တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ တၢ်ကတဲာ်ကတီၤအဃိဒီး တနံၤညါအံၤ ပဒိးန့ၢ်ဘၣ်ကဒီး မုၢ်နံၤဃံလၤ အသီကဒီးတနံၤ, ဒီးတၢ်မူအသါလၢကစၢ်ဟ့ၣ်ပှၤ, ဒီးဘျုးဖှိၣ်တၢ်ဆိၣ်ဂ့ၤအသီသ့ၣ်တဖၣ် လၢတနံၤညါအံၤ ကဘၣ်လၢပှဲၤကိးဂၤဒဲးအဃိဒီး သးခုစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိး ပစံးဘျုးကစၢ်ယွၤလၢမုၢ်တဂီၤအံၤ ပထံၣ်ဘၣ်ကဒီး ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢမုၢ်သကိးဘါသကိးတၢ် လၢတၢ်လီၢ်အယံၤမ့ၢ်ဂ့ၤ အဘူးမ့ၢ်ဂ့ၤအဃိဒီး ပစံးဘျုးကစၢ်ယွၤလီၤ. တၢ်ဆိကတၢၢ် ပဝဲယွၤအပှၤမုၣ်ကိးဂၤဒဲး ပကဟ့ၣ်တၢ်လၤကပီၤဆူပကစၢ်အအိၣ်ဒီး ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်, ပကစံးသကိးနံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ခိၣ်ပနၢ် ယွၤအပှၤမုၣ်ကိးဂၤဒဲး လၢတနံၤညါအံၤ သူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်, ဒီးလၢတၢ်ဆီၣ်လီၤသးနီၢ်နီၢ်အပူၤ ကိးဂၤဒဲး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. ဒီးတနံၤအံၤ တၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး ဒီးလၢတၢ်ကူၣ်ထီၣ်ဖးလီၤဆိကမိၣ်တိာ်ကျဲၤ တမံၤလၢ်လၢ်အပူၤန့ၣ် သုကမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဒီးဒိးန့ၢ်ဘၣ်သးတၢ်ဃူတၢ်ဖိးတၢ်မုာ်တၢ်ခုၣ်လၢပှဲၤ လၢခီဖျိလၢကစၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဒီးနံၣ်သီလါသီ အတၢ်ဆိၣ်ဂ့ၤဆိၣ်ဝါ တၢ်လၢတၢ်ပှဲၤသ့ၣ်တဖၣ်စ့ၢ်ကီး ကဘၣ်လၢသုဝဲကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယအဲၣ်ဒိးဖးထီၣ်ကစၢ်အကလုၢ်ကထါ တတီၤမ့ၢ်ဝံၤဒီး ဘါထုကဖၣ် ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. လံာ်ဝံယံးရမံယၤ အဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. တနံၤဘၣ်တနံၤ တသီဘၣ်တသီ တၢ်အိၣ်မူ လၢကစၢ်ဒုးမူပှၤအံၤန့ၣ် ပလဲၤခီဖျိအီၤဒီး တမ့ၢ်ပလဲၤခီဖျိသ့လၢပဂံၢ်ပဘါအဃိဘၣ်. ကစၢ်ဒုးမူပှၤ, ဒီးတကးဒံးဘၣ် ကစၢ်ဆှၢပှၤ, ဒီးတကးဒံးဘၣ်ကစၢ်ဧၢ, နကတဲာ်ကတီၤန့ၢ်စ့ၢ်ကီးပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအလၢပှဲၤထူးတီၤ အသီအသီသ့ၣ်တဖၣ် လၢတနံၤဘၣ်တနံၤအဃိဒီး တၢ်ဘျုးဒိၣ်မးန့ၣ်လီၤ. တနံၤအံၤစ့ၢ်ကီး ပစံးဘျုးစံးဖှိၣ်စံးထီၣ်ပတြၢၤကစၢ် လၢကစၢ်မၤတၢ်အဒိၣ်အယိာ် ဒီးကစၢ်မၤတၢ်လီၤလိၢ်လီၤလးလၢပှဲၤကိးဒံနီၢ်ဂၤဒဲးအဂီၢ်အဃိဒီး မုၢ်တဂီၤအံၤ ပပာ်ဖှိၣ်ထီၣ်ဘၣ်ပသး ပထံပကီၢ်တၢ်ဆၢကတီၢ်တၢ်အိၣ်သးတဒ်သိးလိာ်အသးဘၣ်ဆၣ်သနာ်က့ တနံၤညါအံၤလၢယွၤအဂီၤထံးမဲာ်ညါ ပပာ်ဖှိၣ်ထီၣ်ဘၣ်ပသးသးတဖျၢၣ်ဃီ, ဒီးပဘူၣ်ထီၣ်ဘါထီၣ်ဘၣ်ယွၤလၢအမူဝဲ တၢ်ဘျုးဒိၣ်မးန့ၣ်လီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤ မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်ဧၢ, တနံၤညါအံၤ ကတိၤတၢ်ဒီးပှၤကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်ကစၢ်အဖိခွါ လၢကဟ့ၣ်ခီဟ့ၣ်နီၤယွၤအကလုၢ်ကထါတၢ်မ့ၢ်တၢ်တီလၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် ပသုတမ့ၢ်ပှၤသ့ၣ်တဖၣ်လၢနၢ်ဟူဒီးဝံၤတဂ့ၤ လၢတၢ်မူထွဲမၤထွဲ လၢတၢ်ဘှီလိာ်ဃာ်လိာ်က့ၤပသးအံၤန့ၣ် ကမ့ၢ်တၢ်လၢပမူထွဲမၤထွဲအီၤနီၢ်နီၢ်, ကစၢ်ဧၢ, ဟ့ၣ်ပှၤလၢသးဂံၢ်ဘါသးခီၣ်ရှ့ၣ် လၢအခီဖျိလၢကစၢ်စ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးလီၤမ့ၣ်အူ line connection ဒီးကယဲၢ်မ့ၢ်တၢ်ပီးလီၤတမံၤလၢ်လၢ်, လုၢ်ထီၣ်အါလီၤက့ၤလၢကစၢ်အစုပူၤ, ကစၢ်ကစူးကါသုလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးလၢကသီၣ်ထီၣ်, တၢ်စံးထီၣ်ပတြၢၤကစၢ်ယွၤလၢကသီၣ်ထီၣ်, ဒီးပဝဲလၢကမၤသကိးတၢ်ကိးဂၤဒဲး မုၢ်တဂီၤအံၤ ကမ့ၢ်တၢ်လၢအဘၣ်ကစၢ်အသး, ဒီးကမ့ၢ်တၢ်မၤလၤကပီၤက့ၤကစၢ်ယွၤနီၢ်နီၢ်, မၤစၢၤဒီးကွၢ်က့ၤပဝဲကိးဂၤဒဲးန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢပဝဲကိးဒံနီၢ်ဂၤဒဲးအပူၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်ဝဲဒၣ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ် မၤစၢၤပှၤတက့ၢ်. ယွၤအပှၤဂီၢ်မုၢ်လၢအသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ, တၢ်အိၣ်မူဒီးတၢ်လိၣ်ခဲလၢာ်အံၤန့ၣ် ဟ့ၣ်လီၤအးလီၤက့ၤလၢလၢပှဲၤပှဲၤလၢ်လၢ်ဆ့ဆ့လၢကစၢ်အစုပူၤလီၤ. ပၢဒီးပၢၤက့ၤပဝဲကိးဂၤဒဲးပတၢ်အိၣ်မူ ဒ်တၢ်ဘၣ်ကစၢ်အသး, ထဲလၢခရံာ်မံၤအဃိ စံးဘျုးကစၢ်, ဒီးပကွဲမုာ်ကစၢ်, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အအိၣ်, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်စံးထီၣ်ပတြၢၤသုကစၢ်ယွၤ လၢထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါနီၣ်ဂံၢ်တုၤဝဲဒၣ်လၢ 526, ထါအသီ 526, သးဝံၣ်နံၤဒီးဘၣ်, သးဝံၣ်နံၤဒီးဘၣ်, 526, အိၣ်ထဲခံဆၢလီၤ. ပကသးဝံၣ်တၢတဆၢခံဘျီ, ဒီးခိရၢၢ်, ဒီးခံဆၢတဆၢခံဘျီ, ဒီးခိရၢၢ်န့ၣ်လီၤ. အိၣ်ဝဲဒၣ်ခံဆၢ 526, သးဝံၣ်နံၤဒီးဘၣ်. ပတၢ်အၢတၢ်ခံ သးဝံၣ်ဒံးကွံာ်အီၤ, နမ့ၢ်သးဝံၣ်ဝံၤ သးဝံၣ်တၢ်အၢကဒံးကွံာ်လီၤ. ပတၢ်အၢတၢ်ခံ သးဝံၣ်ဒံးကွံာ်အီၤ, နမ့ၢ်သးဝံၣ်ဝံၤ သးဝံၣ်တၢ်အၢကဒံးကွံာ်လီၤ. တၢ်အၢကလီၤမၢ် ဘၣ်ဝံဘၣ်တက့ၢ်. ပှၤစံးဒ်လဲၣ်ဂ့ၤ, မုၢ်နၤကကဲမုၢ်ဆါ, သးဝံၣ်နံၤဒီးဘၣ်, အိၣ်ဒၣ်ထဲကျဲန့ၣ်, နမ့ၢ်သးဝံၣ်နံၤဒီးဘၣ် တၢ်အၢကဒံးကွံာ်လီၤ. နံၣ်ကွံာ်တၢ်အၢခံ, နၤကကဲမုၢ်ဆါ, နမ့ၢ်နံၤဝံၤနံၤက့ၤဒီး တၢ်အၢကဒံးကွံာ်လီၤ. နံၣ်ကွံာ်တၢ်အၢခံ, နၤကကဲမုၢ်ဆါ, နမ့ၢ်နံၤဝံၤနံၤက့ၤဒီး တၢ်အၢကဒံးကွံာ်လီၤ. တၢ်အၢကလီၤမၢ် ဘၣ်ဝံဘၣ်တက့ၢ်. ပှၤစံးဒ်လဲၣ်ဂ့ၤ, မုၢ်နၤကကဲမုၢ်ဆါ, သးဝံၣ်နံၤဒီးဘၣ်, အိၣ်ဒၣ်ထဲကျဲန့ၣ်, နမ့ၢ်သးဝံၣ်နံၤဒီးဘၣ် တၢ်အၢကဒံးကွံာ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်သးဝံၣ်တယုၢ်အံၤသိၣ်လိပှၤ လၢကယဲၢ်မ့ၢ် ပတၢ်အၢ ဒီးပတၢ်ခံး ဒီးတၢ်လၢအတဂ့ၤသ့ၣ်တဖၣ်အံၤ ပကသးဝံၣ်, ပဘၣ်သးဝံၣ်စံးထီၣ်ပတြၢၤကစၢ်ယွၤ, ဒီးပကဘၣ်မၤဒံကွံာ်ဒံဖျိး. အဃိသတးန့ၣ် တနံၤညါအံၤ ပမ့ၢ်သးဝံၣ် ဒီးပမ့ၢ်ဘါထီၣ်ကစၢ်ယွၤ, သးဝံၣ်ဘါထီၣ်ကစၢ်ယွၤန့ၣ် တနံၤညါအံၤ တၢ်လၢပဘၣ်လဲၤခီဖျိသ့ၣ်တဖၣ် ကဟါမၢ်ကွံာ်ဝဲဒၣ်, ကဖျိးကွံာ်ဝဲဒၣ်န့ၣ်လီၤ. အဃိဒီး ပစံးဘျုး တနံၤညါအံၤ ပှၤလၢအမၤသကိးတၢ် ခီဖျိလၢထါသးဝံၣ်အံၤ ယွၤအပှၤဂီၢ်မုၢ်ကိးဂၤဒဲး လၢအမၤသကိးတၢ် ဒီးပပုၢ် ဒ့မုၣ်လၢအဆှၢပှၤလၢတၢ်ဒ့, စံးဘျုးဘၣ်သုဝဲကိးဂၤဒဲးန့ၣ်လီၤ. တနံၤညါအံၤ ပအိၣ်ဒီးယွၤအကလုၢ်ကထါခံတီၤ, ဒ်ပသရၣ် လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါ အဝဲဃုထၢတ့ၢ်ဝဲအသိးန့ၣ်ဒီး, ယအဲၣ်ဒိးဖးထီၣ်ဒီးဒုးနၢ်ဟူ ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဂၤဒဲးလၢအဆိကတၢၢ်န့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲ လံာ်ခံစီၤပၤအဆၢဒိၣ် 12 အဆၢဖိ 15 န့ၣ်လီၤ. ခံစီၤပၤ အဆၢဒိၣ် 12 အဆၢဖိ 15. ဒီးတဂံၢ်ဘါတၢ်ဒီးဟ့ၣ်လီၤစ့လၢပှၤအစုပူၤ, ဒ်သိးအကဟ့ၣ်က့ၤပှၤမၤတၢ်ဖိန့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မၤဝဲလၢအကလုၢ်တီလီၤ. ခံတီၤတတီၤန့ၣ် ဖဲလံာ်လူၤကၣ် အဆၢဒိၣ် 16 အဆၢဖိ 10 န့ၣ်လီၤ. လံာ်လူၤကၣ် အဆၢဒိၣ် 16 အဆၢဖိ 10 န့ၣ်လီၤ. ပှၤလၢအမၤတီလၢတၢ်အစှၤကတၢၢ်န့ၣ် ကမၤတီစ့ၢ်ကီးဝဲလၢတၢ်အအါလီၤ. ဒီးပှၤလၢအမၤတတီဘၣ်လၢတၢ်အစှၤကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အအါလီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါန့ၣ် မ့ၢ်ဝဲဒၣ်ပပုၢ်သရၣ်အဲၣ်မူချ့န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပပုၢ်သရၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. အဆိဒီးစံးဘျုးကစၢ်ယွၤ လၢအပာ်မူပှၤ, ဒီးပမူဘၣ်လၢပှၤမူသ့ၣ်တဖၣ်အကျါ, အဝဲန့ၣ်ဒီး မ့ၢ်ဒၣ်ယွၤအတၢ်ဆိၣ်ဂ့ၤဒီး ယွၤဒုးမူပှၤအဃိဒီး ဘၣ်စံးဘျုးကစၢ်ယွၤလီၤ. ဒီးဒ်န့ၣ်အသိး စံးဘျုးယွၤဒိၣ်မး လၢယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်တဘျီဘၣ်တဘျီ, ဖဲလၢယမ့ၢ်ထီၣ်ကၠိဒီးယဟဲက့ၤ, တၢ်လၢယၤန့ၣ် တဘျီကီး ပှၤထံၣ်ယၤတဘျီဘျီ, ဒီးပှၤတထံၣ်ယၤတဘျီဘျီ, ပှၤစိပှၤတဲယၤလၢ နမၤလိတၢ်တကတၢၢ်တဘျီ, နဟါမၢ်ဝံၤနဟဲက့ၤဖျီၣ်, နဟါမၢ်ဝံၤနဟဲက့ၤဖျီၣ်လီၤ. ဒီးပအိၣ်မူလၢဟီၣ်ခိၣ်ချၢန့ၣ်ဒီး ပမ့ၢ်ဒၣ်ပှၤမၤလိတၢ်, ဒီးပဘၣ်မၤလိတၢ်, ဒီးပဘၣ်မၤယွၤအတၢ်မၤလီၤ. ဒ်လဲၣ်ဒ်လဲၣ် စံးဘျုးကစၢ်ယွၤလၢပာ်မူပှၤလီၤ. ဒီးဒ်န့ၣ်အသိး ကစၢ်ယွၤအကလုၢ်ကထါတဲဘၣ်ပှၤလၢဝံယံးရမံယၤတဲဝဲလၢ ပှၤလၢကွၢ်လၢ်ယွၤအကျဲ, ဒီးပှၤလၢသးဃုယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂ့ၤလၢအဂီၢ်လီၤ. ဒီးအဃိဒီးပဘၣ်ဃုယွၤန့ၣ်လီၤ. ပဘၣ်ဃုယွၤအတၢ်မ့ၢ်တၢ်တီ, ဒီးပဘၣ်မၤယွၤအတၢ်မၤဖဲတၢ်လၢပမၤသ့. အဃိဒီးဒ်လဲၣ်ဂ့ၤန့ၣ် ပစံးဘျုးကစၢ်ယွၤန့ၣ်လီၤ လၢအဃုထၢပှၤ, ဒီးပာ်ဝဲဒ်တၢ်ပီးတၢ်လီလၢကသီၣ်ထီၣ်, ဒီးပဒိးသုဘၣ်ပသးဖဲလၢတၢ်လၢပမၤသ့န့ၣ်လီၤ. အဃိဒီးပစံးဘျုးကစၢ်ယွၤလီၤ. ဒီးပစံးဘျုးကစၢ်ယွၤစ့ၢ်ကီးလၢ ပလဲၤခီဖျိဘၣ် 2023, ပဝဲဒ်တဘျီဘျီကမုာ်ဝဲ, တဘျီဘျီဒ်ကဖီၣ်ဝဲလီၤ. ပကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ် လၢပတၢ်ကွၢ်ဆၢၣ်မဲာ်အပူၤ, ဘၣ်ဆၣ်က့န့ၣ် ကစၢ်ယွၤဒ်န့ၣ်ဒီး တၢ်လၢပထူၣ်တန့ၢ်ခီၣ်တကဲဒ်န့ၣ်ဒီး အဝဲတဒုးတူၢ်ဘၣ်န့ၣ်လီၤ. တဒုးတူၢ်ဘၣ်, ဒုးလဲၤခီဖျိဘၣ်ဘၣ်, ဒီးပလဲၤခီဖျိဘၣ်လၢကစၢ်ယွၤတၢ်ဆိၣ်ဂ့ၤဒီး ပအိၣ်မူဘၣ်တုၤခဲအံၤ, အဃိန့ၣ် ပစံးဘျုးကစၢ်ယွၤလီၤ. အဃိန့ၣ်ဒီး အခဲအံၤန့ၣ် ပလဲၤခီဖျိဆူ ပဟဲတုၤဃီၤဝဲဒၣ်ဆူ 2024, ဒီးအိၣ်ဝဲဒၣ်ခံသီလံ. အဃိန့ၣ်ဒီး ယစံးဘျုးယွၤ လၢယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢနံၣ်သီလါသီ သီသံၣ်ဘှဲလၢခံသီတသီ လၢ January ထီၣ်ခံသီ, အဃိဒီးအဝဲမ့ၢ်တၢ်ဆိၣ်ဂ့ၤဖးဒိၣ်လၢယဂီၢ်, ဒီးယစံးဘျုးယွၤ, ဒီးယစံးဘျုးစ့ၢ်ကီး ပှၤဘၣ်မူဘၣ်ဒါလၢဟ့ၣ်အတၢ်ဆၢကတီၢ် ဒီးတၢ်ခွဲးတၢ်ယာ်အဃိန့ၣ်လီၤ. အဃိန့ၣ်ဒီးတကတီၢ်နၤအံၤ အဆိကတၢၢ်ဒီးပတၢ်ဆၢဂ့ၤဆၢဝါလိာ်ပသးလီၤ. မ်နံၣ်သီလါသီအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢပဝဲယွၤအပှၤမုၣ်ကိးဒံနီၢ်ဂၤဒဲးအလိၤ လၢပဟဲဆူယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးဒ်န့ၣ်အသိး ပဝဲဒၣ်လၢ Facebook live stream မ့ၢ်ဂ့ၤ, ကိးဂၤဒဲးအဂီၢ်လၢတၢ်လီၢ်အါတီၤ ထံလီၢ်ကီၢ်ပူၤ ထံဂၤကီၢ်ဂၤခဲလၢာ်န့ၣ် မ်ယွၤအတၢ်ဆိၣ်ဂ့ၤ နံၣ်သီလါသီကဟဲစိာ်အတၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးအဆိကတၢၢ်စ့ၢ်ကီးအံၤလီၤ. ဒီးတကတီၢ်နၤအံၤ ပကဟံးန့ၢ်သးဂံၢ်ဘါလၢလံာ်စီဆှံခရံာ်တီၤ ဒ်ပက ပှၤပၢၤလီၢ်ဆ့ၣ်နီၤဝဲဒၣ်ဖးဖျါထီၣ်ဝဲအသိးစ့ၢ်ကီးအံၤလီၤ. တၢတတီၤန့ၣ်ဖျါဖဲ ခံစီၤပၤအဆၢဒိၣ် 12 အဆၢဖိ 15, ဒီးဒ်န့ၣ်အသိး ပကထံၣ်ဘၣ် ဒီးတဂံၢ်ဘၣ်တၢ် ဒီးဟ့ၣ်လီၤစ့လၢပှၤအစုပူၤ, ဒ်သိးကဟ့ၣ်က့ၤပှၤတၢ်မၢဖိန့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် မၤဝဲလၢကလုၢ်တီလီၤ. အဃိန့ၣ် မုၢ်တဂီၤအံၤန့ၣ် တကတီၢ်နၤအံၤန့ၣ် တၢ်ကစီၣ်ကဟဲဒ်လဲၣ်န့ၣ် ပသ့ၣ်ညါလီၤ. ကစၢ်ယွၤအဲၣ်ဒိးဝဲလၢ ပကမ့ၢ်ပှၤဒ်လဲၣ်. ဒီးလံာ်စီဆှံခံတီၤတတီၤ ဖျါဖဲလံာ်လူၤကၣ်အဆၢဒိၣ် 16 အဆၢဖိ 10 န့ၣ်တဲဝဲဒၣ်, ပှၤလၢအမၤတီလၢတၢ်အစှၤကတၢၢ်န့ၣ် ကမၤတီစ့ၢ်ကီးဝဲလၢတၢ်အါလီၤ. ဒီးပှၤလၢအမၤတတီဘၣ်လၢတၢ်အစှၤကတၢၢ်န့ၣ် ကမၤဝဲတတီဘၣ်စ့ၢ်ကီးလၢတၢ်အါလီၤ. အဃိန့ၣ်ဒီး ပကဟံးန့ၢ်သးဂံၢ်ဘါတၢ်ဂ့ၢ်လၢမ့ၢ်ဝဲဒၣ် ကစၢ်ယွၤအဲၣ်ဒိးလၢပကသးတီဒီးအီၤလီၤ. ကစၢ်ယွၤအဲၣ်ဒိးလၢပကသးတီဒီးအီၤလီၤ. အဃိန့ၣ်ဒီး လၢပတၢ်အိၣ်မူခါဆူညါ လၢပကလဲၤခီဖျိဆူနံၣ်သီလါသီအပူၤန့ၣ်ဒီး ပဘၣ်အးလီၤပသးလၢကစၢ်ယွၤစုပူၤလီၤ. ပဘၣ်တီဒီးကစၢ်ယွၤလီၤ. ကစၢ်ယွၤအဲၣ်ဒိးလၢပကတီဒီးအီၤန့ၣ်လီၤ. အဃိဒီး ဖဲလံာ်ခံစီၤပၤအဆၢဒိၣ် 12 အပူၤန့ၣ် ပမ့ၢ်ဖးဒီးပကထံၣ်ဘၣ်လၢ စီၤပၤစီၤယိၤအၤ အဝဲဒၣ်မၢပှၤဘှီထီၣ်ကွံာ်တၢ်လုၢ်ဟံၣ်အဘၢၣ်ဖျိသ့ၣ်တဖၣ် ဒီးတမၢပှၤဟံးန့ၢ်စ့လၢအတံၤသကိးသ့ၣ်တဖၣ်အအိၣ်ဘၣ်. မ့မ့ၢ်တခီန့ၣ် အဝဲပာ်ဝဲတလါလၢတၢ်လုၢ်ဟံၣ်အမဲာ်ညါ, ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီး ပှၤဟံးန့ၢ်ဝဲဒၣ်စ့ဝဲန့ၣ်, ဒီးပှၤဟံးန့ၢ်ဝဲဒၣ်စ့လၢတလါအပူၤ, ဒီးပှၤတဂံၢ်အီၤဘၣ်. မ့မ့ၢ်ပှၤဟ့ၣ်လီၤဝဲဒၣ်ဆူပှၤတၢ်မၢဖိသ့ၣ်တဖၣ်အစုပူၤ, လံာ်စီဆှံပာ်ဖျါထီၣ်ဝဲဒၣ်ဖဲ ပှၤတၢ်မၢဖိသ့ၣ်တဖၣ်န့ၣ် မၤဝဲလၢကလုၢ်တီဒ်လဲၣ်ဂ့ၤန့ၣ် ဒ်လဲၣ်န့ၣ်, တီဒီးအကလုၢ်ထဲလဲၣ်န့ၣ် လံာ်စီဆှံပာ်ဖျါထီၣ်ဖဲ ခံကွဲးနီၣ်တၢ်အဆၢဒိၣ် 24 အဆၢဖိ 13 တုၤ 14 အပူၤန့ၣ် ပကထံၣ်ဘၣ်လၢအစံးဝဲဒ်လဲၣ်. ဒီးပှၤမၤတၢ်ဖိတဖၣ်န့ၣ် မၤတၢ်, ဒီးမၤက့ၤတၢ်ဝံၤ, ဒီးမၤဂၢၢ်မၤကျၢၤယွၤအဟံၣ်, ဒီးမၤအီၤချၢၣ်သနၢၣ်လီၤ. ဒီးမၤဝဲဝံၤဒီးဟဲစိာ်ဝဲလၢအအိၣ်လီၤတဲာ်ဆူစီၤပၤအအိၣ်, ဒီးဆူစီၤပၤယဟိယဒါအအိၣ်, ဒီးပှၤတ့တၢ်အဃၢၤအဃိာ်လၢယွၤအဟံၣ်အဂီၢ်. ဒီးဆူညါပူၤဖးပကထံၣ်ဘၣ်. အဃိဒီးပထံၣ်ဘၣ်လၢ ပှၤမၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ်မၤတၢ်, ပှၤစံးသံဝဲသ့ၣ်တဖၣ်န့ၣ် ပှၤမၤတၢ်ဖိသ့ၣ်တဖၣ် အိၣ်ဒီးတၢ်ခွဲးတၢ်ယာ်လၢကမၤတၢ်, ဒီးမၤဝဲန့ၣ် တမၤဝဲဝံၤမၤဝဲက့ၤဘၣ်, မ့ၢ်တခီမၤဝဲလၢအကလုၢ်တီ, ဒီးတၢ်ပီးတၢ်လီလၢအသူဝဲဒီးမၤဝဲသ့ၣ်တဖၣ်န့ၣ် ဒီးမၤဝဲဒီးတုၤအဘျဲၣ်အစဲးတိၢ်လၢအအိၣ်တီၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တဟံးန့ၢ်ဝဲဘၣ်. မၤဝဲလၢအကလုၢ်တီဒီးဟဲစိာ်ဝဲဒၣ်ဆူစီၤပၤအအိၣ်လီၤ. အဝဲလံာ်စီဆှံပာ်ဖျါထီၣ်ဝဲဒၣ်. အဃိဒီးကစၢ်ယွၤအဲၣ်ဒိးလၢပကတီဒီးအီၤ လၢပတၢ်အိၣ်မူပူၤန့ၣ် အဝဲမ့ၢ်တၢ်လၢလံာ်စီဆှံတတီၤအံၤန့ၣ် အဝဲပာ်ဖျါထီၣ်ဝဲဒၣ်. ဒီးခံတီၤတတီၤန့ၣ် ပကထံၣ်ဘၣ်ဖဲလူၤကၣ် 16 အဆၢဖိ 10 ပူၤန့ၣ် ကစၢ်ခရံာ်သိၣ်လိပှၤဘၣ်ဃးဒီး ပဃဲလဲၣ် တၢ်သးတီဒီးပတၢ်ဖံးတၢ်မၤ, လၢပတၢ်ဖံးတၢ်မၤအပူၤ ပှၤတဂၤလၢအတီဒီးတၢ်ဖံးတၢ်မၤန့ၣ် လၢတၢ်အစှၤကတၢၢ်န့ၣ် ကတီစ့ၢ်ကီးဝဲလၢအတၢ်မၤအါကတၢၢ်လီၤ. ဒီးဒ်န့ၣ်အသိးန့ၣ် ပှၤတဂၤလၢအတတီဒီးအတၢ်မၤလၢအစှၤကတၢၢ်န့ၣ် တတီစ့ၢ်ကီးဝဲလၢအတၢ်မၤအါကတၢၢ်ဘၣ်လီၤ. အဃိဒီး ပကဟံးန့ၢ်သးဂံၢ်ဘါလၢလံာ်စီဆှံခံတီၤ. အဃိဒီးကစၢ်ယွၤအဲၣ်ဒိးလၢပကတီဒီးအီၤန့ၣ် လၢပတၢ်လဲၤခီဖျိဆူ ပကလဲၤခီဖျိဝဲဒၣ်နံၣ်သီလါသီအပူၤန့ၣ် ပလဲၤခီဖျိဒီးကစၢ်ယွၤအဲၣ်ဒိးလၢပကနာ်အီၤ ဒီးပကတီဒီးအီၤလၢပတၢ်အိၣ်မူပူၤန့ၣ် အဝဲန့ၣ်မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပသးစ့ၢ်ကီးန့ၣ်လီၤ. အဃိဒီးတကလုာ် ပလဲၤဆူ တၢ်ဂံၢ်ဘါဒီး ပအဲၣ်ဒိးဟံးန့ၢ်သကိးတၢ်ဂံၢ်တၢ်ဘါလၢမ့ၢ်ဝဲဒၣ် တၢတမံၤန့ၣ် ပကသ့ၣ်နီၣ်ထီၣ်ဝဲဒၣ် ယွၤအတၢ်မၤလိာ်, ကစၢ်ယွၤအတၢ်မၤလိာ် လၢပကအိၣ်မူခါဆူညါအဂီၢ်, ကစၢ်ယွၤအတၢ်မၤလိာ် အထံၣ် 10 လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အဂီၢ်လီၤ. အဃိသတးန့ၣ်ဒီး ကစၢ်ယွၤအဲၣ်ဒိးလၢခါဆူညါပကလဲၤအဂီၢ်န့ၣ် ပကတီဒီးအီၤလၢပတၢ်အိၣ်မူဒ်လဲၣ်. အဃိဒီးတၢ်ဂ့ၢ်တၢတမံၤန့ၣ် ပကဆိကမိၣ်က့ၤ ကစၢ်ခရံာ် ယွၤအတၢ်မၤလိာ်လၢအကတဲဘၣ်ပှၤန့ၣ်တက့ၢ်. အဝဲန့ၣ် ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤဝဲဒၣ်ဆူကစၢၢ်စ့နါ, ဘၣ်မနုၤဃိလဲၣ်န့ၣ် စီၤမိၤၡ့အီၤန့ၣ် စံးဘၣ် ခါန့ၣ်ကစၢ်ယွၤန့ၣ် sorry ကစၢ်ယွၤတဲဘၣ်စီၤမိၤၡ့လၢ လဲၤတဲဘၣ်ပှၤအံၣ်စရ့လးဖိသ့ၣ်တဖၣ် လၢကမၤကဆှီထီၣ်အသး, ဒီးအိၣ်ကတဲာ်ကတီၤအသး မ့ၢ်လၢယကဟဲလီၤ ဒီးဟ့ၣ်အီၤတၢ်မၤလိာ်သ့ၣ်တဖၣ်. ဒီးဖဲအံၤန့ၣ် ပမ့ၢ်တဲလၢဖုၣ်လၢ ကစၢၢ်လိၤသၢသီတသီန့ၣ် ကစၢ်ယွၤဟဲလီၤလီၤ. ဒီးဖဲန့ၣ်န့ၣ် လီဝဲဒ်သိး ဒီးတၢ်မၤအသးန့ၣ် ကစၢ်ယွၤအိၣ်ဒီးအစိအမီၤလၢတၢ်ဟဲ. အဃိဒီးကစၢ်ယွၤဟ့ၣ်တၢ်မၤလိာ်, တၢ်မၤလိာ်အထံၣ် 10 လၢတၢတဘီန့ၣ် တဲဝဲဒၣ်ဒ်လဲၣ်, အိၣ်ဒီးကစၢ်အဂုၤအဂၤတဖၣ်လၢယမဲာ်ညါတဂ့ၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ ပဝဲလၢအစူၢ်က့ၤနာ်က့ၤယွၤလၢအမ့ၢ်အတီန့ၣ် ပသုတဘါကစၢ်အဂုၤအဂၤတဂ့ၤ. ပကအိၣ်မူတီတီလိၤလိၤ လၢပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢတၢ်နာ်ကစၢ်ယွၤအပူၤ. အဃိန့ၣ် ပကဘၣ်အဲၣ်ကစၢ်ယွၤထဲတဂၤဧိၤလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် လၢအမ့ၢ်အတီန့ၣ် အဲၣ်ဒိးထဲပဘါအီၤ ဒီးပအဲၣ်အီၤထဲတဂၤဧိၤလီၤ. ပသုတဘါကစၢ်အဂုၤအဂၤတဂ့ၤ. ဒီးဒ်န့ၣ်ခံမံၤတမံၤန့ၣ် ခံဘီတဘီန့ၣ် တ့တၢ်ဂီၤတၢ်ဖီၣ်ဒီးဘါအီၤတဂ့ၤ. တၢ်ဂီၤတၢ်ဖီၣ်လၢပှၤမၤအီၤလၢထူ, ဒီးပှၤမၤအီၤလၢစ့, ဒီးအိၣ်ဒီးအနါစ့, ဘၣ်တၢ်သါတသ့, အိၣ်ဒီးအမဲာ်ချံဘၣ်ဆၣ်တထံၣ်တၢ်. အဃိန့ၣ်ဒီး ကစၢ်ယွၤအဲၣ်ဒိးဝဲလၢ ပကမ့ၢ်ပှၤလၢအဘူၣ်ထီၣ်ဘါထီၣ်ကစၢ်လၢအမ့ၢ်အတီ, အိၣ်ဒီးကစၢ်လၢအအုၣ်က့ၤခီၣ်က့ၤပှၤသ့. အဃိဒီးကစၢ်လၢပဘှီလၢပစု, ဒီးတအိၣ်ဒီးအသူၣ်အသးသ့ၣ်တဖၣ်အံၤန့ၣ် သ့ၣ်ညါတၢ်အံၤန့ၣ် ပသုတဘါအီၤတဂ့ၤ, ဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့ဘၣ်. ပှၤလၢဟ့ၣ်ပှၤတၢ်အုၣ်က့ၤသ့န့ၣ် မ့ၢ်ဒၣ်ကစၢ်ယွၤလၢပဘါအီၤလၢကစၢ်လၢအမ့ၢ်အတီတဂၤအံၤလီၤ. ဒီးသၢမံၤတမံၤန့ၣ်မ့ၢ်ဒၣ် ကိးထီၣ်ယွၤအမံၤလၢတၢ်ကလီကလီပူၤတဂ့ၤ. အဃိဒီးပသ့ၣ်ညါဘၣ်လၢကစၢ်ယွၤန့ၣ် မ့ၢ်ဝဲဒၣ်အမံၤန့ၣ် မ့ၢ်ဝဲဒၣ်တၢ်စီတၢ်ဆှံအဃိဒီး အဲၣ်ဒိးဝဲလၢပကပာ်စီပာ်ဆှံဝဲဒၣ်ယွၤအမံၤ, ယွၤအမံၤ, ဒီးပကပာ်ကဲအီၤ ဖဲလၢပဘူၣ်ထီၣ်ဘါထီၣ်အီၤအဆၢကတီၢ်မ့ၢ်ဂ့ၤ, ဒီးဖဲလၢပကတိၤတၢ်ဒီးကစၢ်ယွၤအဆၢကတီၢ်မ့ၢ်ဂ့ၤ, ပကဘၣ်ကိးထီၣ်အီၤလၢတၢ်ပာ်ဒိၣ်အီၤ, ဒီးတၢ်ပာ်စီဆှံအီၤပူၤ, ဒီးမ့တမ့ၢ်လၢလွံၢ်ဘီတဘီန့ၣ် လွံၢ်တထံၣ်တထံၣ်န့ၣ် အဝဲတဲဒၣ် သ့ၣ်နီၣ်ထီၣ်မူအပူၤန့ၣ်လၢနကပာ်စီဆှံအီၤ. အဃိန့ၣ်ဒီး ပတၢ်အိၣ်မူတၢ်လဲၤခီဖျိန့ၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်ဃုသီ လၢပကလဲၤက့ၤဖံးမၤန့ၣ်လီၤ. လၢနွံသီတသီန့ၣ် ပကအိၣ်ဘှံးအိၣ်သါ ဒီးလုၢ်ထီၣ်ပသးဆူကစၢ်ယွၤအအိၣ်, အဝဲန့ၣ်ဒ်တၢ်အရ့ဒိၣ်န့ၣ်လီၤ. အဝဲလၢပကပာ်စီဆှံမူအပူၤန့ၣ်အဂီၢ်န့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤ, ဒီးယဲၢ်မံၤတမံၤန့ၣ် ပကဘၣ်ယူးယီၣ်ပမိၢ်ပပၢ်လီၤ. ဘၣ်မနုၤအဃိလဲၣ်န့ၣ် ပမိၢ်ပပၢ်န့ၣ် မ့ၢ်ဝဲဒၣ်ယွၤအခၢၣ်စးလၢပဝဲဖိလံၤတဖၣ်အဃိဒီး ပကဘၣ်ယူးယီၣ်ပာ်ကဲအီၤ, ဒီးအိၣ်မူမၤထွဲဒ်အဝဲဒၣ်တၢ်သိၣ်လိနဲၣ်ယိာ်ပှၤအပူၤ, ဒီးဒ်န့ၣ်အသိးမၤသံတၢ်တဂ့ၤ. အဃိန့ၣ်ဒီး ဆိကမိၣ်ဝဲဒၣ်မၤသံတၢ်တဂ့ၤ, တမ့ၢ်လၢပလဲၤမၤသံပှၤတဂၤအဃိဒီး ပမၤသံတၢ်ဘၣ်. လၢပသး ပတၢ်ဆိကမိၣ်လၢတဘၣ်ကစၢ်ယွၤသးသ့ၣ်တဖၣ်န့ၣ် မၤသးဒ်သိးဒီးပမၤသံတၢ်စ့ၢ်ကီးလီၤ. အဃိသတးန့ၣ် ပကအိၣ်ဒီး ပသုတမၤသံဘၣ်တၢ်တဂ့ၤန့ၣ် အဝဲမ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ, ဒီးနွံမံၤတမံၤန့ၣ် မ့ၢ်ဝဲဒၣ် အၢၣ်ဘၢမါအၢၣ်ဘၢဝၤတဂ့ၤ. ဒီးအဝဲဖဲယဆိကမိၣ်က့ၤ အၢၣ်ဘၢမါအၢၣ်ဘၢဝၤတဂ့ၤ, တဘျီန့ၣ် သရၣ်တဂၤတဲဝဲ ယသကိးတဲဝဲသရၣ်တဲအီၤဒီး အၢၣ်ဘၢမါဒီး ပအၢၣ်ဘၢပမါသ့ဒီး မ်ဒ်ပအၢၣ်ဘၢပဝၤန့ၣ် အၢၣ်ဘၢဝၤတသ့ဒီး အဃိန့ၣ် တၢ်ကတိၤကမၣ်သီကမၣ် အဃိဒီး အၢၣ်ဘၢမါတဂ့ၤ အၢၣ်ဘၢဝၤတဂ့ၤ အဃိန့ၣ် တၢ်လၢ ပမ့ၢ်အိၣ်ဒီးပမါဒီး ပကအဲၣ်ဒၣ်ပမါလီၤ ပသုတအဲၣ်ပှၤအမါတဂ့ၤ ဒ်န့ၣ် ပမ့ၢ်အိၣ်ဒီးပဝၤဒီး ပကအဲၣ်ဒၣ်ပဝၤ ပသုတအဲၣ်ပှၤအဝၤတဂ့ၤ ပသုတအဲၣ်ဘၢလီၤပသးနီၤ အဃိဒီးန့ၣ် ပတသုတအဲၣ်ဘၢမါတဂ့ၤ အဲၣ်ဘၢဝၤတဂ့ၤ တမ့ၢ်လၢ ပဘၣ် ပတအဲၣ်ဘၢပဝၤသ့ ပအဲၣ်ဘၢပမါသ့ တမ့ၢ်ဒ်န့ၣ်ဘၣ်. အခဲအံၤန့ၣ်ဒီး ပကဘၣ်ဆိကမိၣ်လံာ်စီဆှံလီၤတံၢ်လီၤဆဲး အဃိဒီး အဝဲမ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ ဒီးနွံမံၤတမံၤန့ၣ် ဃိးမံၤတမံၤန့ၣ် ဃုာ်တၢ်တဂ့ၤ တၢ်ဃုာ်တၢ်ဘျၣ်န့ၣ်ဒီး ကစၢ်ယွၤတအဲၣ်ဘၣ်. အဃိဒီးန့ၣ် ပသုတလဲၤဃ့န့ၢ်ဘၣ်ပှၤအတၢ်တမံၤမံၤတဂ့ၤ. အန့ၣ်မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ အုၣ်နသးကပျံၤကပျၢ်လၢပှၤလၢနဃၢၤအဂ့ၢ်တဂ့ၤ. တၢ်လၢတမ့ၢ်တတီသ့ၣ်တဖၣ် ကစၢ်ယွၤတအဲၣ်ဒိးဝဲ အဃိဒီးန့ၣ် ကစၢ်အဲၣ်ဒိးလၢပကတိၤတၢ်တၢ်မ့ၢ်တၢ်တီလီၤ. ဘၣ်ဆၣ်တဘျီတခီၣ်ပှၤတဲဝဲ ပကတိၤတၢ်တၢ်မ့ၢ်တၢ်တီ ပမ့ၢ်တဲတၢ်မ့ၢ်တၢ်တီန့ၣ် ပှၤကမၤပှၤကစံၣ်ညီၣ်ပှၤဒ်လဲၣ် ဒ်ဘၣ်ဆၣ်က့န့ၣ် ကစၢ်ယွၤအဲၣ်ဒိးလၢ ပသုတကတိၤတၢ်ကပျံၤကပျၢ်တဂ့ၤ လၢပဃၢၤတဂ့ၤ အဂ့ၢ်တဂ့ၤန့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤ ဒီးကတၢၢ်တမံၤန့ၣ် သူၣ်လီသးကွံပှၤလၢနဃၢၤတၢ်တဂ့ၤ. တဘျီတခီၣ်ဒီးပတၢ်သူၣ်လီသးကွံ အိၣ်ထီၣ်သ့ဘၣ်. အဃိဒီးကစၢ်ယွၤအဲၣ်ဒိးလၢ ပသုတသူၣ်လီသးကွံပှၤအဂုၤအဂၤတၢ်တဂ့ၤ. အဃိန့ၣ်ဒီး တၢ်တၢတမံၤလၢ ကစၢ်ယွၤအတၢ်မၤလိာ်အထံၣ် 10 န့ၣ် အဝဲဒုးသ့ၣ်နီၣ်ထီၣ်က့ၤပှၤ လၢပကအိၣ်မူ ဒီးပကဟံးဃာ်အီၤ အဝဲမ့ၢ်တၢ်လၢအရ့ဒိၣ်လၢပဝဲ ပှၤစူၢ်က့ၤနာ်က့ၤတၢ်အဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး အလီၢ်အိၣ်ဝဲဒၣ်လၢ ပကဘၣ်ပာ်သူၣ်ပာ်သးန့ၣ်လီၤ. လၢတၢ်မၤလိာ်အထံၣ် 10 လၢကစၢ်ယွၤမၤလိာ်ဝဲန့ၣ် ပကအိၣ်မူ ခါဆူညါပတၢ်အိၣ်မူန့ၣ် ပကအိၣ်မူဒ်လဲၣ်. ဒီးပကအိၣ်မူ ကစၢ်ယွၤလိၣ်ဝဲလၢပကအိၣ်မူဒီးတၢ်သးတီဒီးအီၤဒ်လဲၣ်. လၢပကအိၣ်မူမၤထွဲဝဲဒၣ် အတၢ်မၤလိာ်သ့ၣ်တဖၣ် တၢ်လၢအကြၢးမၤတမၤသ့ၣ်တဖၣ်စ့ၢ်ကီးအံၤလီၤ. ဒီးခံမံၤတမံၤန့ၣ်မ့ၢ်ဝဲဒၣ် ယွၤလိၣ်ဘၣ်ဝဲလၢပကသးတီဒီးပတၢ်ဖံးတၢ်မၤလီၤ. ပကသးတီဒီးပတၢ်ဖံးတၢ်မၤ အဝဲအံၤန့ၣ်မ့ၢ်ဒၣ်ကစၢ်ယွၤလိၣ်ဘၣ်ဝဲအံၤနီၤ. အဃိသတးန့ၣ်ဒီး ပတၢ်ဖံးတၢ်မၤန့ၣ် ဒိၣ်ဂ့ၤအါဂ့ၤဆံးဂ့ၤန့ၣ် အဝဲ အတွၤတအိၣ်ဘၣ်, အတွၤတအိၣ် မ့ၢ်ဒၣ်လၢပဝဲတဂၤဘၣ်တဂၤန့ၣ်ဒီး ပကအိၣ်မူ ဒီးပာ်ကဲက့ၤပတၢ်ဖံးတၢ်မၤ လၢပသနၢၣ်ဒၣ်ဝဲစုာ်စုာ် ပကသးတီဒီးပတၢ်ဖံးတၢ်မၤ အဝဲမ့ၢ်တၢ်လၢအရ့ဒိၣ်လၢပဝဲ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်စ့ၢ်ကီးအံၤလီၤ. Plato အဝဲဒၣ်စံးဝဲဒၣ်, Plato အဝဲဒၣ်စံးဝဲဒၣ် A little thing is a little thing, but faithfulness in a little thing become a great thing. အခီပညီအဲၣ်ဒိးတဲဝဲဒၣ်လၢ တၢ်အဆံးအစှၤကတၢၢ် မ့ၢ်တၢ်အဆံးအစှၤကတၢၢ်လီၤ. ဘၣ်ဆၣ် တၢ်သးတီလၢတၢ်အဆံးအစှၤကတၢၢ် ဟဲကဲထီၣ်တၢ်အဒိၣ်အမုၢ်ကတၢၢ်သ့ဝဲဒၣ်န့ၣ်လီၤ. အဃိန့ၣ်ဒီး ပတၢ်ဖံးတၢ်မၤ ဆံးထဲလဲၣ် ဒိၣ်ထဲလဲၣ် အတွၤတအိၣ် မ့ၢ်တခီန့ၣ် မ့ၢ်ဆံးသနာ်က့န့ၣ် ပကဘၣ်မၤအဂ့ၤကတၢၢ်လၢတၢ်သးတီအပူၤန့ၣ် အဝဲကစၢ်ယွၤအဲၣ်ဒိးဝဲ အဃိသတးန့ၣ် အမ့ၢ်တၢ်လၢအရ့ဒိၣ်လၢပဝဲပှၤစူၢ်က့ၤနာ်က့ၤတၢ်အဂီၢ်စ့ၢ်ကီးန့ၣ်လီၤ. အဃိဒီးပကထံၣ်ဘၣ်ဖဲ 1 မိၤၡ့ အဆၢဒိၣ် 39 အဆၢဖိ 41 န့ၣ် ဆူညါန့ၣ် အဝဲပမ့ၢ်ဖးပကထံၣ်ဘၣ် စီၤယိၤသးဖိအတၢ်အိၣ်မူလီၤ. အဝဲန့ၣ်ပသ့ၣ်ညါကွၢ်အံၤလီၤ. အဝဲဒိၣ်ထီၣ်ဘၣ်လၢ မိၢ် မိၢ်ပၢ် ဒီးဒ်န့ၣ်အသိး အိၣ်ဒီးတၢ်ဒိကနၣ် အဃိန့ၣ်ဒီးအိၣ်ဒီးတၢ်ဒိကနၣ် အိၣ်မူဖျါဃံဖျါလၤ ကဆှဲကဆှီ အဃိသတးန့ၣ်ဒီး အဝဲအဒီပုၢ်ဝဲၢ်သ့ၣ်တဖၣ်သးဟ့အီၤ ဘၣ်ဆၣ်က့န့ၣ် အဝဲတသးကါအဒီပုၢ်ဝဲၢ်ဘၣ်. တၢ်ပာ်အသး လၢတၢ်အိၣ်မူအိၣ်ဂဲၤပူၤ လၢတၢ်အိၣ်မူအိၣ်ဂဲၤပူၤ ဒီးတကးဒံးဘၣ် လၢတၢ်သ့ၣ်ညါကစၢ်ယွၤအိၣ်ဒီးတၢ်သးတီဒီးကစၢ်ယွၤ လၢတၢ်လဲၤတၢ်က့ၤတၢ်ဖံးတၢ်မၤ တုၤဒၣ်လဲာ် ပှၤကၤတၢ်ဖိသ့ၣ်တဖၣ်ဟဲ ဒီးအဒီပုၢ်ဝဲၢ်သ့ၣ်တဖၣ်ဆါလီၤကွံာ်အီၤ ဒီးဘၣ်လဲၤဝဲဒၣ်ဆူကီၢ်အဲၤကူပတူး ဒီးဘၣ်တၢ်ဆါလီၤလၢကီၢ်အဲၤကူပတူးအစီၤပၤ လၢအမ့ၢ်ဝဲဒၣ် စီၤပူၤတံၤဖၣ် ဖဲ ဖဲန့ၣ်န့ၣ် ဘၣ်တၢ်ဆါကွဲၤလၢစီၤပူၤတံဖၤ, ဒီးဘၣ်လဲၤအိၣ်လၢပှၤအဟံၣ် ဘၣ်လဲၤကဲပှၤအကုၢ်, ဘၣ်ဆၣ်က့န့ၣ် အဝဲဆီၣ်လီၤအသး အိၣ်မူမၤတၢ်ဂ့ၤကတၢၢ်, တုၤဒၣ်လဲာ်န့ၣ် စီၤပူၤတံဖၤအမါန့ၣ် ကွဲမုာ်အီၤ လၢကဟဲမံဃုာ်ဒီးအီၤ, နကဲပှၤသးစၢ်န့ၣ်လီၤ. ဘၣ်ဆၣ်ယဆိကမိၣ်ဝဲဒၣ် ဖဲန့ၣ်အခါန့ၣ် ကိၣ်ဆံနွံဆံဃိး ပဒိၣ်လီၤသီအဃိဒၣ်န့ၣ်ဒီး ပစဲးကလိာ်ဆါဝဲ, ဘၣ်ဆၣ်က့န့ၣ် လၢယသးအန့ၣ်မ့ၢ်နီၤ, လၢယသးအန့ၣ် ယဆိကမိၣ်က့ၤ တၢ်အိၣ်ပှၤသးပှၢ်န့ၣ် ယယံာ်တခီ အဒိန့ၣ်မ့ၢ် တသ့ယံာ်ခီ, ဘၣ်ဆၣ်က့န့ၣ် ဒ်လဲၣ်ဂ့ၤဒီး တၢ်လ့ပစီန့ၣ်နီၤ, တၢ်လ့ပစီန့ၣ်နီၤ ဟဲ ဘၣ်ဆၣ်က့န့ၣ် ဒ်လဲၣ်ဂ့ၤန့ၣ် စီၤယိၤသးအတၢ်အိၣ်မူန့ၣ် အဝဲဟံးဃာ်ဂ့ၤက့ၤဝဲတၢ်စူၢ်တၢ်နာ် ဒီးသးတီဒီးကစၢ်ယွၤ, ကမၤကမၣ်ဝဲဒၣ်ကစၢ်ယွၤဒ်လဲၣ်. အဃိဒီးန့ၣ် အဝဲဃ့ၢ်ပူၤဖျဲးအသး, ဒီးဖဲအံၤန့ၣ် စီၤပူၤတံဖၤဟဲက့ၤဒီး အမါန့ၣ် ပလံာ်ပလဲၣ်ဒီးတဲအီၤလၢ အဝဲန့ၣ်မၤယၤဒ်ဒ်လီၤ. အဃိန့ၣ်ဒီး ဘၣ်တၢ်တုၤလၢဃိာ်ပူၤ, အဃိဒီးဘၣ်တၢ်တုၤန့ၣ်အိၣ်ဃိာ်ဘၣ်ဒီးတကူၣ်ဝဲဧိၤ, အဝဲအိၣ်လၢဃိာ်ပူၤသူၣ်ဖှံသးညီလီၤ. အိၣ်လၢဃိာ်ပူၤသးကဲန့ၣ် အိၣ်ဒီးအတံၤသကိးသ့ၣ်တဖၣ်, ဒီးဖဲအံၤန့ၣ် ပထံၣ်ဘၣ်လၢ ပမ့ၢ်တဲလၢဖုၣ်န့ၣ် လၢခံန့ၣ် ကစၢ်ယွၤန့ၣ် ထုးထီထီၣ်အဝဲဒၣ်အတၢ်အိၣ်မူအပတီၢ် ခီဖျိလၢအိၣ်ဒီးတၢ်သးတီဒီး အတၢ်အိၣ်မူအိၣ်ဂဲၤလၢအတၢ်ဖံးတၢ်မၤ အဃိသတးန့ၣ်ဒီး ပှၤကထံၣ်ကမၣ်အီၤဒ်လဲၣ်, ပှၤကစၢ်အီၤဒ်လဲၣ်, ဘၣ်ဆၣ်ကဲန့ၣ် အဝဲအိၣ်ဒီးတၢ်သးတီဒီးကစၢ်ယွၤ လၢတၢ်ဖံးတၢ်မၤတၢ်လဲၤတၢ်က့ၤအဃိဒီး အဝဲန့ၣ်လၢခံန့ၣ် ကဲထီၣ်ဝဲဒၣ်စီၤပၤန့ၣ် ကဲထီၣ်ဝဲဒၣ်အဲၤကူပတူးစီၤပၤခံဂၤတဂၤ အဝဲခီဖျိလၢအတၢ်အိၣ်မူတၢ်လဲၤခီဖျိန့ၣ် နာ်ဝဲခးဝဲထဲလဲၣ်သနာ်က့န့ၣ် အဝဲဂုာ်ကျဲးစၢးဝဲ ဒီးအိၣ်မူဒ်ယွၤအတၢ်ဘၣ်အသးအဃိန့ၣ် အဝဲပထံၣ်ဘၣ်မ့ၢ်တၢ်ကဲဘျုးကဲဖှိၣ်တၢ်ဆိၣ်ဂ့ၤဆိၣ်ဝါအံၤလီၤ. အဃိဒီးပှၤကွဲးထါဝဲဒၣ်တဲဝဲဒၣ်ဖဲထါစံးထီၣ်ပတြၢၤ 128 အဆၢဖိ 1 န့ၣ် ကယဲၢ်ပှၤလၢပျံၤယွၤ ဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဝဲပျံၤကစၢ်ယွၤ ပိာ်ကျဲအဃိန့ၣ် မ့ၢ်ပှၤလၢဘၣ်ဆိၣ်ဂ့ၤ ဒီးကဲထီၣ်ဘၣ်စီၤပၤ ဒီးတကးဒံးဘၣ် ကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢအဒီပုၢ်ဒီဝဲၢ်သ့ၣ်တဖၣ်အဂီၢ် ဒီး ကဲထီၣ်တၢ်ဆိၣ်ဂ့ၤနီၤ အဃိအဝဲပထံၣ်ဘၣ်စ့ၢ်ကီးအံၤလီၤ. အဃိန့ၣ်ကစၢ်ယွၤအဲၣ်ဒိးလၢပကသးတီဒီး ပတၢ်ဖံးတၢ်မၤဒိၣ်ဂ့ၤဆံးဂ့ၤအတၢ်တအိၣ်ဘၣ် လၢပကအိၣ်မူဒီးမၤတၢ်အဂ့ၤကတၢၢ်န့ၣ် အဝဲန့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးအံၤလီၤ. ဒီးဒ်န့ၣ်အသိးတၢ်အဂ့ၤအကတၢၢ်တမံၤ တၢ်အဂ့ၤအကတၢၢ်တမံၤမ့ၢ်ဝဲဒၣ် ယွၤလိၣ်ဘၣ်ဝဲလၢပကသးတီဒီးအီၤန့ၣ်လီၤ. ကစၢ်ယွၤလိၣ်ဘၣ်လၢပကသးတီဒီး လၢပတၢ်အိၣ်မူပူၤ အဃိဒီး အကဲပလဲၤခီဖျိဆူနံၣ်သီလါသီလံအဃိဒီးန့ၣ် ပကဘၣ်ကွၢ်ဆၢၣ်မဲာ်တၢ်လီၤ. ကစၢ်ခရံာ်အဝဲတဲဝဲဒၣ်ဖဲလံာ်ယိၤဟၣ်အဆၢဒိၣ် 16:33 န့ၣ် အဝဲတဲဝဲဒၣ် သုအလီၢ်ခီၣ်အံၤ သုကဘၣ်ဖှီၣ်လီၤ. ဘၣ်ဆၣ်ပာ်သုတၢ်ခူသူၣ်လ့ၤတက့ၢ် ယမၤနၢၤလံဟီၣ်ခိၣ်လံ. ကစၢ်ခရံာ်တတဲလၢသုကဘၣ်မုာ် သုကထူးတီၤဒီးသုကဘၣ်မုာ်ထီဘိ မ့ၢ်တခီန့ၣ် ကစၢ်ခရံာ်အဝဲဒၣ်တဲဝဲ ယွၤကလုၢ်ကထါတဲဝဲဒၣ်လၢ ပကဘၣ်ဖှီၣ်လီၤ. ပကဘၣ်ကွၢ်ဆၢၣ်မဲာ်တၢ်လီၤ. အဃိန့ၣ် ကစၢ်ခရံာ်သ့ၣ်ညါဝဲ ပကဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်န့ၣ်သ့ၣ်ညါဝဲ အဃိဒၣ်န့ၣ် ကစၢ်ယွၤအဲၣ်ဒိးလၢပကသးတီဒီးအီၤ လၢပတၢ်အိၣ်မူပူၤအံၤနီၤ. အဃိန့ၣ် ပှၤကညီန့ၣ် ပတၢတပှဲၤ အိၣ်ဒီးပတၢ်ဂံၢ်စၢ်ဘါစၢ် ဘၣ်ဆၣ်ကန့ၣ် ပဘၣ်ဂုာ်ကျဲးစၢးနီၤ ပဘၣ်ဂုာ်ကျဲးစၢးဒ်သိးပကတီဒီးအီၤလၢ ပတၢ်အိၣ်မူပူၤ အဃိပဘၣ်ကျဲးစၢးနီၤ. အဃိသတးန့ၣ်ဒီး ပထံၣ်ဘၣ်လၢ ကစၢ်ယွၤအဲၣ်ဒိးလၢပကသးတီလၢပတၢ်အိၣ်မူတၢ်လဲၤခီဖျိပူၤလီၤ. အဃိဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကဘၣ်အိၣ်မူ ဒီးဂုာ်ကျဲးစၢးနီၤ. ပှၤကညီပူၤတလၢပှဲၤသး ပကဘၣ်ကျဲးစၢးလီၤ. ပဘၣ်ကျဲးစၢးတၢ်လၢပမၤသံလီၤ. အဃိဒီးပကထံၣ်ဘၣ်ဖဲဒၤနံးယ့လးအဆၢဒိၣ် 1 ဒီးအဆၢဖိ 1 တုၤလၢ 7 ပူၤန့ၣ် အဝဲပကထံၣ်ဘၣ် တၢ်ဂ့ၢ်လၢမ့ၢ်ဝဲဒၣ် ပှၤသးစၢ်လွံၢ်ဂၤ ပှၤသးစၢ်လွံၢ်ဂၤ လၢမ့ၢ်ဝဲဒၣ် စီၤၡၤဒြး ဒီးစီၤမ့ၡး ဒီးစီၤအဘ့းဒနဲကိၣ် ပှၤသၢဂၤန့ၣ် အဝဲသ့ၣ်အိၣ်ဒီးအတၢ်မ့ၢ်တၢ် လၢမ့ၢ်ဝဲဒၣ် အိၣ်ဒီးတၢ်စိာ်ကဖီထီၣ်ဝဲဒၣ်ယွၤအမံၤ လၢအအိၣ်ဒီးတၢ်နာ်ကစၢ်ယွၤနီၢ်နီၢ် တၢ်သးတီဒီးကစၢ်ယွၤ လၢအတၢ်အိၣ်မူတၢ်ဖံးတၢ်မၤအပူၤ အဝဲန့ၣ်ပကထံၣ်ဘၣ်လၢ ပှၤဧ့ၤဘြံၤဖိ ပှၤဧ့ၤဘြံၤဖိသၢဂၤ ဒ်မ့ၢ်ဝဲဒၣ်ဖုကပယၢၤထီၣ်ပှၤသၢဂၤမ့ၢ် ပှၤဧ့ၤဘြံၤဖိ ဖဲလၢစီၤပၤအကလုၢ် စီၤပၤအိၣ်ဖှိၣ်ဝဲဒၣ်လၢ ဖဲန့ၣ်အခါန့ၣ်မ့ၢ်ဝဲဒၣ်စီၤပၤနဘူၤခၣ်နံစၢ်ပၢတၢ်အစိၤန့ၣ် ဒီးအဝဲပၢတၢ်အစိၤန့ၣ် အဝဲဘီၣ်လီၤဝဲဒၣ်တၢ်ဂီၤထူ မ့ၢ်ခီဖျိလၢ အပှၤဟ့ၣ်ကူၣ်ဟ့ၣ်ဖးသ့ၣ်တဖၣ် အတဲအီၤလၢအကမၤဝဲဧါ မ့ၢ်ဒီးအဝဲအနီၢ်ကစၢ်ဒၣ်ဝဲလၢကမၤဝဲ ဒီးကဘီၣ်ထီၣ်တၢ်ဂီၤထူ ဒီးပှၤကဘၣ်ဘူၣ်ထီၣ်ဘါထီၣ် အဝဲအိၣ်ဖှိၣ်ရိဖှိၣ်ဒီးန့ၣ် ကိးထီၣ်ဝဲဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးပှၤကွဲးလံာ်ကွဲးလဲၢ် ဒီးပှၤကမျၢၢ်သ့ၣ်တဖၣ် လၢကဟဲ ဒီးအိၣ်ဖှိၣ်ရိဖှိၣ် အဝဲအိၣ်ဖှိၣ်ရိဖှိၣ်ဒီးတဲဘၣ်လၢ သုကဘၣ်ဘါတၢ်ဂီၤထူ သုမ့ၢ်တဘါန့ၣ် သုကဘၣ်လီၤဆူမ့ၣ်အူပူၤ မ့ၣ်အူကဖးပူၤ ကဘၣ်သံန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ ဖဲလၢ ပှၤသၢဂၤနၢ်ဟူဝဲတၢ်ဂ့ၢ်ဒ်န့ၣ် အဝဲသ့ၣ်လဲၤဝဲ ဘၣ်ဆၣ် စီၤဒၤနံးယ့လးလၢတလဲၤဝဲ ဘၣ်ဆၣ်ပှၤသၢဂၤန့ၣ် အဝဲပာ်ဃုာ်ဝဲန့ၣ်ဒီးလဲၤဝဲ လဲၤဝဲဒီးဖဲန့ၣ် စီၤပၤကလုၢ်လီၤန့ၣ် ဒီးပမ့ၢ်တဲလၢပူၤဒီး နဘၣ်ကနၣ်န့ၣ် တၢ်လၢစီၤပၤကလုၢ်န့ၣ် စီၤပၤကလုၢ်လီၤနဘၣ်ကနၣ်န့ၣ် ဘၣ်ဆၣ်ပထံၣ်ဘၣ်လၢခံန့ၣ် ပှၤသၢဂၤန့ၣ် အဝဲသ့ၣ်တဘူၣ် ဖဲလၢတၢ်ဒ်သိးထီၣ် တၢ်ကသိးထီၣ်ဒ်လဲၣ်ဒ်လဲၣ်ဂ့ၤန့ၣ် ပှၤကဘၣ်ဘူၣ်ထီၣ်ဘါထီၣ်အဆၢကတီၢ် အဝဲသ့ၣ်တဘူၣ်ထီၣ်ဘါထီၣ်ဝဲဘၣ်. ဃ့နံၣ်ဂၢၢ်ကျၢၤဝဲတၢ်စူၢ်တၢ်နာ်သးတီဒီးကစၢ်ယွၤ သ့ၣ်ညါဝဲ ကစၢ်ယွၤလၢပမၤအတၢ်န့ၣ် အဝဲတီဒီးအတၢ်အၢၣ်လီၤ အဝဲန့ၣ်ကမၤစၢၤပှၤန့ၣ် အဝဲသ့ၣ်အိၣ်ဒီးတၢ်နာ် အဃိသတးန့ၣ်ဒီးပထံၣ်ဘၣ်လၢ တ တုၤလၢအဝဲသ့ၣ်တဘုၣ်ထီၣ်ဘါထီၣ်ဝဲဒၣ်တၢ်ဂီၤထူအဆၢကတီၢ်န့ၣ် ဘၣ်တၢ်တဲဘၣ်စီၤပၤ, ဒီးဖဲန့ၣ်စီၤပၤတဲဘၣ်မနုၤသုတဘုၣ်ထီၣ်ဘါထီၣ်, ပကထါ အီလီၤတၢ်ကလုၢ်လၢမ့ၢ်ဝဲဒၣ်တၢ်သူၣ်ဝံၣ်သးဆၢဝဲဒၣ် သုဘၣ်ဘူၣ်ထီၣ်ဘါထီၣ်ဘၣ်ဆၣ်တမၤဝဲဘၣ်, ပတဘါဘၣ်, ပဘါဝဲဒၣ်ကစၢ်ယွၤအမံၤတီလီၤ. အဃိဒီးဒ်လဲၣ်ဂ့ၤဒ်လဲၣ် သုခိၣ်ကိၢ်ကိၢ်ထဲလဲၣ်, အဃိန့ၣ် ပထံၣ်ဘၣ်လၢစီၤပၤသူၣ်ဒိၣ်သးဖျိးဒီး မၢအခ့အပှၤသ့ၣ်တဖၣ်လဲၤကွံာ်လီၤလၢမ့ၣ်အူပူၤ, မၤဒိၣ်ထီၣ်ဝဲဒၣ်မ့ၣ်အူ, ဒီးဘၣ်ဆၣ်သနာ်က့န့ၣ် အဝဲသ့ၣ်တကိၢ်ဝဲဘၣ်, ဒီးလဲၤနုာ်လီၤဝဲဒၣ်ဆူမ့ၣ်အူပူၤန့ၣ် ပမ့ၢ်တဲလၢအပူၤန့ၣ် ပသ့ၣ်ညါလီၤ. အဝဲသ့ၣ်တဖၣ်တဘၣ်မူဘၣ်, ဒီးဖဲန့ၣ် စီၤပၤန့ၣ်ကွၢ်ဝဲထံၣ်ဝဲပှၤအိၣ် 400, ပှၤတဂၤန့ၣ်လီၤဒီးယွၤအဖိခွါ အကလုာ်လၢအဟဲ, အဃိသတးန့ၣ်ဒီးပထံၣ်ဘၣ်လၢ ကစၢ်ယွၤန့ၣ်မၤတၢ်, အဃိဒီးပမ့ၢ်တီဒီးအဝဲန့ၣ် အဝဲကဂုာ်ကျဲး အဝဲန့ၣ်ကမၤစၢၤပှၤန့ၣ် အဝဲပသးဒ့ဒီလီၤတအိၣ်, အဃိဒီးပထံၣ်ဘၣ်လၢ ဘၣ်တၢ်စ့ၢ်ကီးအီၤ, ဘၣ်တၢ်စ့ၢ်ကီးအီၤလၢ တၢ်စ့ၢ်ထုးလီၤအီၤ, ဒီးဖဲန့ၣ်ပထံၣ်ဘၣ်လၢ ဘၣ်တၢ်ဆှၢအီၤ ဒီးတနၢလၢမ့ၣ်အူပူၤမနုၤမးဘၣ်, အဝဲသ့ၣ်တဖၣ်ကစၢ်ယွၤမၤပူၤလၢအခိၣ်သူဒၣ်လဲာ်န့ၣ် တဘၣ်မူဘၣ်. အဃိဒီးပထံၣ်ဘၣ်လၢကစၢ်ယွၤန့ၣ် အဲၣ်ဒိးလၢပကတီဒီးအီၤလၢပတၢ်အိၣ်မူ လၢ ဒ်မ့ၢ်ဝဲဒၣ်ပှၤလွံၢ် ပှၤသၢဂၤအံၤ, ပှၤသၢဂၤအံၤ ပှၤဧ့ၤဘြံၤသၢဂၤအံၤန့ၣ် အဝဲသ့ၣ်အိၣ်ဒီးတၢ်ဟံးဃာ်ဝဲဒၣ်ကစၢ်ယွၤနီၢ်နီၢ်အဃိသတးန့ၣ် သးတီဒီးကစၢ်ယွၤအဃိသတးန့ၣ် အဝဲသ့ၣ်တဖၣ် တမၤတရီတပါကစၢ်ယွၤဘၣ်. မ့ၢ်တခီန့ၣ် အဝဲသ့ၣ်နာ်ကစၢ်ယွၤအဃိဒီး မၤဝဲအဂ့ၤကတၢၢ် အဝဲပထံၣ်ဘၣ်. အဃိန့ၣ်ကစၢ်ယွၤန့ၣ် အကလုၢ်တီန့ၣ်လီၤ. မၤလၢပှဲၤဝဲဒၣ်အကလုၢ်, ဒီးမၤပူၤမၤဖျဲးဝဲဒၣ်ပှၤသၢဂၤလီၤ. အဃိဒီးပထံၣ်ဘၣ်လၢ ပှၤသၢဂၤအံၤအဃိဒီး ပထံၣ်ဘၣ်လၢ စီၤပၤန့ၣ် အဝဲဆီၣ်လီၤအသး, ဒီးဟ့ၣ်တၢ်လၤကပီၤလၢပှၤဧ့ၤဘြံၤသၢဂၤအအိၣ်န့ၣ် အဝဲပထံၣ်ဘၣ်. အဃိသတးန့ၣ်ဒီး ပတၢ်အိၣ်မူတၢ်လဲၤခီဖျိ ပကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. ပတၢ်လဲၤခီဖျိကအိၣ်ကလုာ်ကလုာ်လီၤ. ဘၣ်ဆၣ်က့န့ၣ် ပကဘၣ်မ့ၢ်ပှၤလၢအအိၣ်ဒီးတၢ်နာ်ဂၢၢ်ကျၢၤလၢပတၢ်အိၣ်မူပူၤ ဒ်ကစၢ်ယွၤအဲၣ်ဒိးလၢပကသးတီဒီးအဂီၢ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ကတိၤလၢခံကတၢၢ် တၢ်ကတိၤလၢခံကတၢၢ်န့ၣ် ကစၢ်ယွၤန့ၣ် အဝဲအိၣ်ဒီးပှၤလီၤ. ဘၣ်ဆၣ်က့န့ၣ် ပတၢ်ကွၢ်ဆၢၣ်မဲာ်ဒ်န့ၣ်ဒီး ကအိၣ်ဝဲလီၤ. ပကဘၣ်လဲၤခီဖျိလီၤ. ပတကွၢ်ဆၢၣ်မဲာ်ဘၣ်ဒ်တမ့ၢ်ဘၣ်. အဃိဒီးန့ၣ်ဒီး လၢနံၣ်သီလါသီအပူၤန့ၣ် ပကဘၣ်ကွၢ်ဆၢၣ်မဲာ်တၢ်လီၤ. အဃိဒီးကစၢ်ယွၤဒ်န့ၣ်ဟ့ၣ်ပှၤမူဒါဒ်တဒ်သိးသိးန့ၣ်လီၤ. တနီၤန့ၣ်ကဒိၣ်ဝဲဆံးဝဲ ဘၣ်ဆၣ်အတၢ်တအိၣ်ဘၣ်. ပတၢ်မၤနၢၤန့ၣ် အိၣ်ဒၣ်လၢပနီၢ်ကစၢ်ဒၣ်ဝဲ ပမ့ၢ်ကျဲးစၢးလၢ ယွၤအတၢ်မ့ၢ်တၢ်တီနီၢ်နီၢ် ပအိၣ်မူအိၣ်မူတီတီလိၤလိၤနီၢ်နီၢ်န့ၣ် ကစၢ်ယွၤန့ၣ် ကစံၣ်ညီၣ်တဲာ်န့ၢ်ပှၤလီၤ. အဃိသတးန့ၣ် သရၣ်တဂၤဝဲဒၣ်ပာ်ဖျါထီၣ်ဝဲဒၣ်ဒ်လဲၣ်ဒီး The final criterion that will be used by God to judge us not success but faithfulness. အခီပညီန့ၣ် အဝဲဒၣ်အဲၣ်ဒိးပာ်ဖျါထီၣ်လၢ လၢမုၢ်နံၤခံကတၢၢ်အပူၤန့ၣ် တၢ်လၢကစၢ်ယွၤကသူဝဲလၢတၢ်စံၣ်ညီၣ်ပှၤအကတီၢ်အံၤန့ၣ် တမ့ၢ်ပတၢ်မၤန့ၢ်မၤနၢၤတၢ်ဆံးအါစဲးလဲၣ်န့ၣ်ဘၣ်. မ့မ့ၢ်န့ၣ် မ့ၢ်ဒၣ်ပတၢ်သးတီအိၣ်ဆံးအါလဲၣ်. အဃိန့ၣ်ဒီး ပတၢ်သးတီဒီးကစၢ်ယွၤန့ၣ် အိၣ်ဆံးအါလဲၣ်. ကစၢ်ယွၤဒ်န့ၣ်ဒီးကကွၢ်ဝဲလီၤ. အဃိသတးန့ၣ်ဒီး ပဝဲကိးဒံနီၢ်ဂၤဒဲးစ့ၢ်ကီး ကစၢ်ယွၤအဲၣ်ဒိးဝဲလၢ ပကသးတီဒီးအီၤ, ဒီးပတၢ်အိၣ်မူတၢ်လဲၤခီဖျိဒ်န့ၣ်ဒီး ကကီဝဲခဲဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤန့ၣ် ကမၤပူၤမၤဖျဲးပှၤလီၤ. အဃိသတးလၢပတၢ်အိၣ်မူပူၤန့ၣ်ဒီး ပတၢ်လဲၤခီဖျိကအိၣ် ဘၣ်ဆၣ်ပကဘၣ်ဟံးစုနဲၣ်ကျဲ ဒီးပကဘၣ်ပျဲပြဲကစၢ်ယွၤ လဲၤတၢ်ဒီးပှၤန့ၣ် အဝဲန့ၣ်မ့ၢ်တၢ်လၢပဟ့ၣ်ဂံၢ်ဘါလိာ်ပသးန့ၣ်လီၤ. ကတိၤဒိအဆၢဒိၣ် 29 အဆၢဖိ 23 န့ၣ်တဲဝဲဒၣ်, ပှၤကညီပာ်ထီၣ်ထီအသးန့ၣ် ကဒုးဆီၣ်လီၤအီၤလီၤ. မ့မ့ၢ်ပှၤလၢအဆီၣ်လီၤအသးန့ၣ် ကဘၣ်တၢ်လၤကပီၤလီၤ. အဃိသတးန့ၣ်ဒီး ကစၢ်ယွၤဒ်န့ၣ်ကမၤလၤကပီၤပှၤလီၤ. အိၣ်ဒၣ်လၢပနီၢ်ကစၢ်ဒၣ်ဝဲ ပတၢ်ဖှံအသိးလီၤ. အဃိဒီးတကတီၢ်နၤအံၤန့ၣ်ဒီး မ့ၢ်တၢ်ဟ့ၣ်ဂံၢ်ဘါလိာ်ပသး လၢယွၤအကလုၢ်ကထါ တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်လီၤ. မ်ယွၤကဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ပဝဲယွၤအပှၤဂီၢ်မုၢ်လၢဟဲလၢစုယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢ Facebook Live Stream လၢတၢ်လီၢ်အါတီၤ မ်ယွၤအတၢ်ဆိၣ်ဂ့ၤကလီၤဘၣ်ပဝဲကိးဒံနီၢ်ဂၤဒဲးအလိၤန့ၣ်တက့ၢ်. တၢ်ဘျုးဒိၣ်မး. ဒီးသးဝံၣ်တၢ် ဒီးပှၤသးစၢ်ဖိသ့ၣ်တဖၣ်လၢတၢ်သးဝံၣ်တယုၢ်န့ၣ်လီၤ. တၢ်သးဝံၣ်အခိၣ်တီမ့ၢ်ဝဲဒၣ် တၢ်ဘျုးဒိၣ်မး တနံၤညါအံၤ လၢဂီၤထၢၣ်သၢအဆၢကတီၢ် ပကစံးထီၣ်ပတြၢၤသုကစၢ်ယွၤ ခီဖျိလၢတၢ်သးဝံၣ်ခိၣ်တီ လၢအစံးဘၣ်ပှၤတၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ဖိသးစၢ်သ့ၣ်တဖၣ်ကိးဂၤဒဲး လၢ စံးထီၣ်ပတြၢၤကစၢ်ယွၤ လၢတနံၤညါအံၤတၢ်မၤလၤကပီၤကစၢ်ယွၤ, ဒီးလုၢ်ထီၣ်အသးဆူကစၢ်အအိၣ်, ဒီးပသရၣ်ဒိၣ်လၢ ဒ့န့ၢ်ပှၤတၢ်ကိးဂၤဒဲး စံးဘျုးသုဝဲဒၣ်န့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးမုၢ်တဂီၤအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်တၢ်, ဒီးလီၤဆီဒၣ်တၢ်တနံၤညါအံၤ ပအိၣ်ဒီးပဒီပုၢ်ဝဲၢ်တံၤသကိး လၢအချုးန့ၢ်နုၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးပသ့ၣ်ညါဒၣ်စှၤဂၤလီၤ. ပသ့ၣ်ညါခဲလၢာ်အဂီၢ်ဘၣ်, ဒီးလၢပသ့ၣ်ညါအကျါန့ၣ် တနံၤညါအံၤန့ၣ် ပနီၢ်သရၣ်မုၣ်အဲၣ်ခူဖီ အဝဲဒၣ်ချုးန့ၢ်နုၢ်အိၣ်ဖျဲၣ်ဆၢက့ၤ လၢတနံၤညါအံၤ, ဒီးဒ်န့ၣ်အသိး ပဝဲၢ်မုၣ် နီၢ်အဲၣ်ၡံသီစ့ၢ်ကီး အဝဲဒၣ်တနံၤညါအံၤ ချုးန့ၢ်နုၢ်အိၣ်ဖျဲၣ်ဆၢက့ၤ, ဒီးပသ့ၣ်နီၣ် ဆၢဂ့ၤဆၢဝါအဝဲသ့ၣ်တဖၣ်, ဒီးပှၤလၢအချုးန့ၢ်နုၢ်အိၣ်ဖျဲၣ်ဆၢက့ၤအဂုၤအဂၤလၢပတကိးထီၣ်အမံၤကိးဂၤဒဲးမ့ၢ်ဂ့ၤ, ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်မ့ၢ်ဂ့ၤ, ဒီးကဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ပကသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဝဲၢ်မုၣ် ပဒီပုၢ်ဝဲၢ်မုၣ်သရၣ်မုၣ်မူသီ အဝဲဒၣ်အမိၢ်န့ၣ် 3 သီနံၤခဲကၢၢ် ခဲမုၢ်ဆ့ၣ်လီၤ. ကဘၣ်နုာ်လီၤဆူတၢ်ကွဲးတၢ်ကါန့ၣ်လီၤ. အဃိဒီး ဘၣ်သ့ၣ်နီၣ်လၢတၢ်ထုကဖၣ်လီၤ. ဒီးတၢ်ဆူးတၢ်ဆါ တၢ်ခဲလၢာ်ခဲဆ့အံၤ, ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢကမၤသကိးတၢ်လၢတၢ်ကွဲးတၢ်ကါ, ဒီးပသ့ၣ်ညါဘၣ်လၢ ဘၣ်ဃုဆိဝဲဒၣ်သွံၣ်လွံၢ်ဖျၢၣ်အဃိသတးန့ၣ်ဒီး သွံၣ်လၢအလိၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဟဲခီဖျိလၢကစၢ်ယွၤ, ဒီးပှၤလၢကဟ့ၣ်သွံၣ်သ့ၣ်တဖၣ်ကိးဂၤဒဲးစ့ၢ်ကီး ပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့, ဒီးတၢ်ကွဲးတၢ်ကါခဲလၢာ်အံၤ ကဝံၤဝဲဂ့ၤပဘၣ် ပှဲၤဒီးကစၢ်အလၤကပီၤအံၤန့ၣ် ပလိၣ်ဘၣ်တၢ်ထုကဖၣ်, ဒီးသ့ၣ်နီၣ်ဘါထုကဖၣ်သကိးလၢတၢ်သးတဖျၢၣ်ဃီစ့ၢ်ကီးန့ၣ်တက့ၢ်. ဒီးဖံမုၢ်မုၢ်ဝါ အဝဲစ့ၢ်ကီးန့ၣ် အိၣ်တဆူၣ်ဘၣ်, အိၣ်လၢနီၢ်ခိတၢ်အံးဆံးဘၣ်ဆၣ်အပူၤအဃိဒီး သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ပအိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ် အဃိသတးန့ၣ်ဒီး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး လၢအဲၣ်ဒိးနုာ်လီၤ ဒီးဘူၣ်သကိးဘါသကိးတၢ်သ့ၣ်တဖၣ်စ့ၢ်ကီး ပကွဲမုာ်သု, ဒီးဒီတနံၤညါ စးထီၣ်လၢဂီၤ 5 နၣ်ရံၣ်တုၤလၢဟါခီ 5 နၣ်ရံၣ်န့ၣ် ပကအိၣ်ဒၣ်လီၤလၢ ကစၢ်အဂၢၤပူၤလၢတၢ်ဒုးတၢ်အီၣ်တၢ်ထုကဖၣ်အဃိဒီး ပဒုးသ့ၣ်နီၣ်ထီၣ်က့ၤ ယွၤအပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဟါခီ 6 နၣ်ရံၣ် ပအိၣ်ဒီးဖိသူၣ်ဘီၣ်သးစၢ်သ့ၣ်တဖၣ် လၢတၢ်မၤလိသကိးယွၤအကလုၢ်ကထါ အဃိဒီး ပဟ့ၣ်လီၤအးလီၤဆိစ့ၢ်ကီး တၢ်ရဲၣ်တၢ်ကျဲၤတမံၤအံၤ လၢကစၢ်ယွၤအစုပူၤန့ၣ်လီၤ. ဒီးတၢ်ထုကဖၣ်အဂ့ၤအဂုၤအဂၤသ့ၣ်တဖၣ်ဒ်န့ၣ် ပသရၣ်ဒိၣ်သ့ၣ်ညါဝဲ, ဒီးဒ်ကစၢ်သးမုၣ်စီဆှံကတိၤတၢ်, ဒီးဒုးနၢ်ဟူအီၤအသိးန့ၣ်ဒီး ဆၢကတီၢ်ခဲအံၤ ကျဲၤလၢတၢ်ထုကဖၣ်န့ၣ်လီၤ. အဆိကတၢၢ် ပကရူၢ်သကိးပ motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ, ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢပသရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. တၢ်ထုကဖၣ် ဘၣ်ဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ပာ်ဖျါ ကယဲၢ်ယသးလီၤတၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အၤဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးန့ၣ်လီၤ. တနံၤညါအံၤ လၢမ့ၢ်ဝဲဒၣ်ခံသီတသီ လၢ 2024 အံၤအပူၤန့ၣ် ပသ့ၣ်ညါလီၤ. မ့ၢ်ဒၣ်ကစၢ်ယွၤပာ်မူပှၤအဃိ ပအိၣ်မူဘၣ် ဒီးမ့ၢ်ဒၣ်ခီဖျိလၢခရံာ်အဃိန့ၣ် ပလၢထီၣ်ပှဲၤထီၣ်သ့, ဒီးတနံၤညါအံၤအတၢ်ပာ်မူပှၤအံၤစ့ၢ်ကီးန့ၣ် မ့ၢ်ဒၣ်လၢအလၤကပီၤအဃိ တၢ်ဘျုးဒိၣ်မး, ဒီးတနံၤညါအံၤ ပအိၣ်စ့ၢ်ကီးဒီးကစၢ်အကလုၢ်ကထါလၢကတိၤတၢ်ဒီးပှၤ လၢပတၢ်သးတီဒီးကစၢ်ယွၤ လၢ 2024 အံၤအပူၤန့ၣ် တၢ်အဆံးကတၢၢ်အဖီခိၣ် ပကသးတီဒီးကစၢ်ယွၤ ဒ်သိးတနံၤညါအံၤ တၢ်အဒိၣ်သ့ၣ်တဖၣ်စ့ၢ်ကီး ပှၤနာ်န့ၢ်ပှၤကသ့အီၤအဃိန့ၣ် စံးဘျုးနၤဒိၣ်မး လၢနဟ့ၣ်ပှၤနကလုၢ်ကထါ ဒီးနကဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ကလုၢ်ကထါလၢသီၣ်ထီၣ်တဂီၤညါအံၤန့ၣ် ကမ့ၢ်ဝဲဒၣ်တၢ်လၢပကလဲၤသကိးတၢ်ဆူညါ လၢမ့ၢ်ဝဲဒၣ်တၢ်သးတီဒီးပကစၢ်ခရံာ်တုၤလၢတၢ်သးလၢခံကတၢၢ်, ဒီးမုၢ်တနံၤ ပဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢကစၢ်ယွၤအုၣ်သးလၢပဂီၢ်ဘူး, ဒီးကစၢ်ယွၤနာ်န့ၢ်ပှၤဘူး, ဒီးပကမ့ၢ်ဖိသ့ၣ်တဖၣ်လၢအလဲၤတၢ်ခီဖျိလၢတၢ်သးတီဒီးပကစၢ်န့ၣ်တက့ၢ်. ဆိၣ်ဂ့ၤဘၣ်တဂီၤညါအံၤ ပုၢ်ဒ့ခွါသရၣ်အဲၣ်မူချ့ လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, နကဆိၣ်ဂ့ၤအီၤ သးခုဒိၣ်မး လၢအဝဲဒၣ်အကၠိပျၢ်ဟဲက့ၤဟး ကသုၣ်ဒီးတကးဒံးဘၣ် ကစၢ်သးဘိယွၤကဘၣ်မၤလိဒံးတၢ်အိၣ်ဒံးတနံၤဒံး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဒ်မ့ၢ်ပှၤလၢအလုၢ်ထီၣ်တ့ၢ်အသးလၢ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ် နကဆိၣ်ဂ့ၤအီၤ, ဒီးနကသူအီၤ လၢအဝဲအဃိသးသမူအါဂၤကဒိးန့ၢ်က့ၤတၢ်ထူၣ်ဖျဲးဒီးဒိးန့ၢ်က့ၤကစၢ်ခရံာ် အဒိၣ်ကတၢၢ် ဆိၣ်ဂ့ၤဘၣ်မိၢ် လၢအပူၤကွံာ်ဘၣ်ထီၣ်တၢ်ဆါဟံၣ်ခီဖျိလၢလီၤဃံၤဒီးဘၣ်ဒိဘၣ်ထံး, ပနၢ်ဟူလၢအဝဲဒၣ်မ့ၢ်သးန့ၣ် အသးနါပှၢ်ဆါဒံး, ဘါထုကဖၣ်လၢမိၢ်အဂီၢ် ပအိၣ်ဆူၣ်ချ့ဃုာ်ဒီးဒီပုၢ်ဝဲၢ်လၢအဘၣ်ထွဲဒီးခဲလၢာ်ခဲဆ့, ဒီးတၢ်မၤလိမၤဒိးလၢအဝဲဒၣ်ကဘၣ်မၤလိဒံးဝဲဆူညါန့ၣ်တက့ၢ်. တနံၤညါအံၤပထံၣ်ဘၣ်သးစၢ်တၢ်အိၣ်ဖှိၣ်သရၣ် ပုၢ်ဒ့ခွါသရၣ်ဟ့ၣ်သါ အဝဲဒၣ်ပၢၤလီၢ်ဆ့ၣ်နီၤန့ၢ်ပှၤ အဝဲစ့ၢ်ကီးမ့ၢ်ပှၤလၢလုၢ်ထီၣ်တ့ၢ်လံအသး, နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်လီၤဆီဒၣ်တၢ် လၢနတၢ်မၤအပူၤန့ၣ် နကဟ့ၣ်အီၤတၢ်ထံၣ် ဒီးနကဆိၣ်ဂ့ၤအီၤ ဃုာ်ဒီးမၤသးဘိလၢတံၢ်လၢဘၣ်ကဆံးစၢ်, နကဆိၣ်ဂ့ၤအီၤ အိၣ်ဒီးအီၤ လဲၤတၢ်ဒီးဟ့ၣ်အီၤတၢ်သးဒူဒီးတၢ်နာ်န့ၢ်ကစၢ်ယွၤဒီးဖိလၢတၢ်ဟ့ၣ်သါလၢမ့ၢ်ကစၢ်ယွၤ တၢ်ဟ့ၣ်အံၤန့ၣ် ကဆံးစၢ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လၢအဝဲဒၣ်ကစၢ်ယွၤဟ့ၣ်အီၤတၢ်စိတၢ်ကမီၤတၢ်ဂံၢ်တၢ်ဘါအဃိန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပုၢ်ဒ့မုၣ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤ, ဒ်သူလီၤအသးလၢ နဘီနမုၢ်အဂီၢ်အသိးန့ၣ် ကဘၣ်ဆိၣ်ဂ့ၤလၢနၤ, ဆိၣ်ဂ့ၤဘၣ်ပပုၢ်သရၣ်မုၣ်လၢ ဖီၣ်န့ၢ်ပှၤစဲးဖီခါ, ရၤလီၤကစၢ်ကလုၢ်ကထါ မ့ၢ်တၢ်သးခုကစီၣ်ဖးဒိၣ်တခါလီၤ. အဃိအဝဲစ့ၢ်ကီးကသးခုဘၣ်ဝဲဒၣ်လၢကစၢ်ယွၤသူအီၤဟ့ၣ်အီၤတၢ်လၢ်သ့ၣ်တဖၣ်အသိးန့ၣ်, ကမၤလၤကပီၤဘၣ်နၤအါထီၣ်ဆူညါကွ့ၢ်ကွ့ၢ်, ဃုာ်ဒီးပဖိသ့ၣ်တဖၣ်လၢမၤသကိးတၢ်လၢတၢ်ဒိတၢ်ဂီၤ နကဆိၣ်ဂ့ၤအီၤန့ၣ်တက့ၢ်. အဒိၣ်ကတၢၢ်ဒ်ပဝဲလၢမ့ၢ်ကစၢ်ဖိမုၣ်ဖိခွါလၢအိၣ်လၢယွၤအမဲာ်ညါသ့ၣ်တဖၣ်, တနံၤညါအံၤပပာ်လီၤကစၢ်လၢပမဲာ်ညါတထံၣ်ဃီ, ဒီးနကလုၢ်ကထါအသိးလီၤ. ယအဲၣ်ပှၤလၢအအဲၣ်ယၤ ပှၤလၢဃုယၤဂီၤဂီၤန့ၣ် ကထံၣ်န့ၢ်ယၤအဃိန့ၣ် ကစၢ်ဧၢ, ဆိၣ်ဂ့ၤဘၣ်ယွၤအပှၤမုၣ်သ့ၣ်တဖၣ် ဟံၣ်ဒူၣ်ဃီဒၢသ့ၣ်တဖၣ် မိၢ်ပၢ်ခိၣ်နၢ်သရၣ်သမါ ပူၤလၢပူၤဆံးဒီပုၢ်ဝဲၢ်ကိးဂၤဒဲး လၢတၢ်အိၣ်လၢကစၢ်အမဲာ်ညါအံၤန့ၣ်, ကစၢ်ဧၢ, ပသးခုလီၤ. ထဲခံဂၤသၢဂၤမ့ၢ်ပာ်ဖှိၣ်ထီၣ်သးလၢနမံၤန့ၣ် နအိၣ်လၢအသိး ခံကစၢ်ပူၤလၢ 300 လၢ 200, 300, 300 လၢအဘျဲၣ်ဒၣ်လဲာ်လီၤ. အဃိကစၢ်ဧၢ, နကဆိၣ်ဂ့ၤဘၣ်တနံၤအံၤပတၢ်ဃ့သကွံၢ်ကညး လၢတၢ်အိၣ်လၢကစၢ်အမဲာ်ညါအံၤန့ၣ်, သုတမ့ၢ်ထဲတၢ်ဖျါလၢခိဒီး သုတမ့ၢ်တၢ်မၤမူဒါတဂ့ၤ, ဒီးသုတမ့ၢ်စ့ၢ်ကီးတၢ်ထုကဖၣ်အသီၣ်တဂ့ၤ, ကမ့ၢ်ဝဲဒၣ်တၢ်လုၢ်နၢမူစီဆှံနီၢ်နီၢ် လၢအဘၣ်ကစၢ်သးကသ့အဂီၢ်န့ၣ် ကစၢ်ဧၢ, ပလုၢ်ထီၣ်အးလီၤထိၣ်ကဆှၣ်လီၤပသးလၢကစၢ်အမဲာ်ညါလီၤ. အဂ့ၢ်ဒ်လဲၣ်, ပဂံၢ်စၢ်ဘါစၢ်လၢတၢ်အါမံၤန့ၣ်လီၤ. မ့မ့ၢ်လီၤလၢပတၢ်ကျဲးစၢးဒီးပတၢ်ဂ့ၢ်အဃိဒုး, ဃ့တထံၣ်မးတကြၢးဘၣ်. ဘၣ်ဆၣ်တနံၤအံၤခီဖျိကစၢ်ယွၤဒုးလၢဒုးပှဲၤပှၤခီဖျိလၢခရံာ်, ဒီးတနံၤညါအံၤကစၢ်တကဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, ကွၢ်ပှၤဒ်ကစၢ်တၢ်မ့ၢ်တၢ်အသိး, လၢအိၣ်လၢအိၣ်ပှဲၤခီဖျိလၢခရံာ်, ဒီးတနံၤအံၤဆီၣ်လီၤသးလၢကစၢ်အမဲာ်ညါ, ထိၣ်ကဆှၣ်လီၤပသး တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်စၢဃာ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢတကဲဘျုးကဲဖှိၣ်လၢတနံၤဘၣ်တနံၤအတၢ်အိၣ်မူ လၢပဟးဝံဃာ်အီၤသ့ၣ်တဖၣ်အံၤန့ၣ် ပကပာ်တ့ၢ်ကွံာ်အီၤလၢ 2023 ခဲလၢာ်ခဲဆ့, ပကစိာ်ခီဒၣ်တၢ်လၢပကြၢးစိာ်ခီအီၤန့ၣ်တက့ၢ်. ယွၤပကစၢ်ဧၢ, တနံၤညါအံၤတၢ်နာ်လၢပအိၣ်လၢကစၢ်အမဲာ်ညါအံၤ မ့ၢ်တတုၤထီၣ်ထီၣ်ဘးကစၢ်ယွၤအနီၣ်ထိၣ်ဘၣ်ဒီး, တနံၤညါအံၤတၢ်နာ်လၢအိၣ်ဒီးပှၤမ့ၢ်ဂ့ၤ, တၢ်တနာ်လၢအိၣ်ဒီးပှၤမ့ၢ်ဂ့ၤ, ပအးလီၤလၢကစၢ်ခဲလၢာ်ခဲဆ့, လၢကစၢ်ယွၤကတူၢ်လိာ်ပှၤ ဒီးဒုးလၢထီၣ်ဒုးပှဲၤတၢ်ဃ့တကလုာ်ညါထီၣ်လၢဂီၤဒီးဆၢကတီၢ်နၣ်ရံၣ်အံၤန့ၣ်, တမ့ၢ်ဒ်ပဝဲသ့ၣ်တဖၣ် ပတၢ်သးလီအသိးတဂ့ၤ, ကမ့ၢ်ဒ်တၢ်ဘၣ်ကစၢ်သးဒီးပျဲနသးစီဆှံ, မၤတၢ်မျးကယၤပှဲၤပှဲၤလၢပတၢ်ဃ့တကလုာ်ညါခီဖျိနသးမုၢ်စီဆှံလၢနပၢနုာ်န့ၢ်ပှၤတၢ်ဃ့ထီၣ်, ပကမၤသကိးတၢ်လီၤလးဒီးပကစၢ်ခရံာ်, ဝံၤဆၢထၢၣ်က့ၤပှၤလၢဘၣ်ဆူးဘၣ်ဆါ, ဝံၤဆၢထၢၣ်က့ၤပှၤလၢအဘၣ်စၢဃာ်လၢမုၣ်ကီၤလံၢ်သ့ၣ်တဖၣ်ခဲလၢာ်ခဲဆ့တနံၤညါအံၤ, လၢယွၤအလၤကပီၤကအိၣ်ဖျါထီၣ်အဂီၢ်မၤတၢ်, ဒီးပကမၤသကိးတၢ်လီၤလးဒီးကစၢ်ယွၤန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်မုၣ်သရၣ်မုၣ်အဲၣ်ခုၣ်ဖီ, အဝဲဒၣ်တနံၤအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ကစၢ်သးဘိယွၤဧၢ, လၢလါ January 2 သီ 1 သီအံၤ, အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤဒီးပနာ်သပှၢ်ကတၢၢ်လၢကသးခုလီၤ. နကဆိၣ်ဂ့ၤအီၤ, ဃုာ်ဒီး ဝၤသးဘိလၢအဟ့ၣ်လီၤသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, လၢတၢ်လၢအဝဲမၤဝဲသ့ဒ်နကွၢ်လၢမဲာ်ညါဒ်တထံၣ်ဘၣ်, ဘၣ်ဆၣ်တၢ်လၢအဝဲတၢ်သူၣ်ထီၣ်ဘှီထီၣ်တၢ်ဖံးတၢ်မၤခဲလၢာ်, ဒီးသရၣ်မုၣ်အိၣ်ဒီးတၢ်မၤလိမၤဒိးကစၢ်ကထါဖၢမုၢ်လီၤ. နကဆိၣ်ဂ့ၤအီၤဆိၣ်ဂ့ၤအဖိမုၣ်ဖိ, လၢန့ၢ်သါစ့ၢ်ကီးကဒိးတၢ်ဘါယွၤဒီးပှၤကညီသးဃုာ်ဒီးကယဲၢ်မ့ၢ်တၢ်မၤလိမၤဒိး ဃုာ်ဒီးအဝဲသ့ၣ်တၢ်ဖံးတၢ်မၤခဲလၢာ်ခဲဆ့, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ပအိၣ်ဒီးပဝဲၢ်မုၣ်သရၣ်မုၣ်အဲၣ်ၡံသီ, အဝဲဒၣ်စ့ၢ်ကီးကစၢ်အဘျုးအဖှိၣ်လီၤ. ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးကစၢ်ဧၢ, နကဆိၣ်ဂ့ၤဘၣ်ဖိမုၣ်တဂၤအံၤ, န့ၢ်သါတၢ်လၢအါမးလၢတၢ်ဒ့တၢ်အူမ့ၢ်ဂ့ၤ, နကဆိၣ်ဂ့ၤအီၤကသူဘၣ်ဝဲဒၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဃုာ်ဒီး ဒူၣ်ဖိထၢဖိယုၢ်ဖိဖိလၢဘၣ်ထွဲဒီးဖိမုၣ်ဖိခွါသ့ၣ်တဖၣ်လၢကစၢ်ဟ့ၣ်သါခဲလၢာ်ခဲဆ့ အဒိၣ်ကတၢၢ် ယွၤပကစၢ်ဧၢ, ပဒီပုၢ်ဝဲၢ်လၢအိၣ်လၢကစၢ်အမဲာ်ညါလၢဒူၣ်ဖိထၢဖိလၢချုးန့ၢ်ဝဲဒၣ် နံၣ်သးခုတၢ်စံးဘျုးစံးဖှိၣ်သ့ၣ်တဖၣ်ကိးဒ်နီၢ်ဂၤဒဲး, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ, ဒီးဘၣ်ဘျုးဘၣ်ဆိၣ်ဂ့ၤဒီး ကစၢ်ဧၢ, နကအံးထွဲကွၢ်ထွဲပၢဆှၢဘၣ်ကယဲၢ်မ့ၢ်စုထံၣ်န့ၢ်တၢ်ဖံးတၢ်မၤန့ၣ်တက့ၢ်. ကစၢ်သးဘိယွၤဧၢ, ပဝဲလၢအိၣ်လၢကစၢ်အမဲာ်ညါဒူၣ်ဖိထၢဖိသ့ၣ်တဖၣ်, လၢကွၢ်ဒီးတၢ်သးကညီၤဆူနၤစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါတၢ်စိတၢ်ကမီၤ, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်အံၤန့ၣ် ကစၢ်ယွၤကမၤပှဲၤက့ၤန့ၢ်အီၤ, အါန့ၢ်ဒံးတၢ်လၢပဃ့သ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်အါ, လၢနအိၣ်ဒီးနကလုၢ်ကထါ, ဒီးတနံၤအံၤပဃ့တၢ်အံၤ မ်ပသုတတလံာ်ဒီးကစၢ်ယွၤတၢ်အၢၣ်လီၤတဂ့ၤ. ကစၢ်ဧၢ, နကလုၢ်ကထါစံးပှၤအိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, တနံၤအံၤလၢပဘူၣ်သကိးဘါသကိးယွၤအကျါ ပထံၣ်ဘၣ်ဝဲဒၣ် ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤတနီၤအိၣ်လၢ 90 ဘျဲၣ်အတီၢ်လံ, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ်ဖံးဘဲ, ကစၢ်ဧၢ, အဝဲဒၣ်ဘါသကိးတၢ်ဒီးပှၤဒီးမဟါကတနံၤ ပသ့ၣ်ညါဝဲလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖိမုၣ် သရၣ်မုၣ်လၢကိးမုၢ်ဂီၤဒဲး ပထံၣ်ဘၣ်အီၤဒီးပနာ်လၢပကဘါသကိးတၢ်ဒီးအဖံကနၢ်ဟူစ့ၢ်ကီး, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲး, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ပတံၤသၣ်ဒ့ကစၢၢ်အဝဲၢ်မုၣ်လၢအမ့ၢ်ဒၣ်ဖံမုၢ်ကၠိ နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်သးဘိ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ ပထံၣ်ဘၣ်ဝဲဒၣ် ဖံစ့လိၤ လၢအမ့ၢ်ဝဲဒၣ်ပတံၤဒီမိၢ်လီၤ. နကဆိၣ်ဂ့ၤဘၣ်ဖံ ကိးမုၢ်ဂီၤဒဲး ပထံၣ်ဘၣ်အီၤလၢတၢ်ဘူၣ်တၢ်ဘါလီၤ 90 ဘျဲၣ်လံ, ဘၣ်ဆၣ်အဝဲဒၣ် ဆ့ၣ်နီၤတၢ်ဆၢကတီၢ်ပှဲၤပှဲၤလၢတၢ်အိၣ်လၢကစၢ်ယွၤအမဲာ်ညါ, ဖိမုၣ်လၢအံးထွဲကွၢ်ထွဲဆိၣ်ဂ့ၤအီၤ, ဒီးပတံၤဒီး နကဆိၣ်ဂ့ၤဘၣ်ဒူၣ်ဖိထၢဖိလၢအဘၣ်ထွဲဒီးဃုာ်ဒီး မံၤပှၢ်ပိာ်မုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ကဘၣ်ဆိၣ်ဂ့ၤလၢနၤကထံၣ်ဘၣ်ဖိဒီးအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ ပထံၣ်ဘၣ်စ့ၢ်ကီးတၢ်ဖု Reverend စီၤဘီကီမုၢ်လၢတၢ်ဘူၣ်တၢ်ဘါလီၢ်လီၤ အိၣ်ဒီးကလံၤတၢ်ဂံၢ်စၢ်ဘါစၢ်တၢ်ကယၢၢ်, ပဆၢဂ့ၤအီၤလၢကစၢ်ကမၤဘျါက့ၤအီၤဒီးမၤလၤကပီၤနၤဆူညါဒီးကွ့ၢ်ကွ့ၢ်, ဖံထူဂ့ၤ ပထံၣ်ဘၣ်ဃီမုၢ်လၢတၢ်ဘူၣ်တၢ်ဘါလီၢ်လီၤ နကဆိၣ်ဂ့ၤအီၤ, အဝဲသးတစၢ်လၢၤဘၣ် 86 နံၣ်လံ ဘၣ်ဆၣ်ထီဘိတဲာ်ဒီးတၢ်ထုကဖၣ်လၢအဖိအလံၤသ့ၣ်တဖၣ်အဂီၢ်လီၤဆီဒၣ်တၢ်, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အဖိမုၣ်ဖိလၢ အဖိမုၣ်လၢဘၣ်ကွဲးအသး ပူၤကွံာ်စှၤသီ ပနာ်လၢပူၤလီၢ်ပူၤကျဲသ့ၣ်တဖၣ် ကဘျါက့ၤဂ့ၤဂ့ၤဘၣ်ဘၣ်အီၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဖံပှဲၤဖီဒီးဒူၣ်ဖိထၢဖိအဘါထုကဖၣ်လီၤ. ဖံဒ်အိၣ်လၢ cholesterol တစုတက့ၢ်, နကဆိၣ်ဂ့ၤအီၤ ဆိၣ်ဂ့ၤအဖိမုၣ်ဖိခွါလၢအိၣ်လၢကစၢ်မဲာ်ညါလၢဘူၣ်သကိးဘါသကိးတၢ်ဒီးပှၤ ကိးဒ်နီၢ်ဂၤဒဲး, ပဖံမုၢ်မုၢ်ဝါ ကစၢ်သးဘိယွၤ ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ ကိးမုၢ်ဘၣ်ဆၣ်အက့အိၣ်တသ့မုာ်ဘၣ်. ဘါထုကဖၣ်လၢဖံမုၢ်မုၢ်ဝါအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးတကးဒံးဘၣ် ပဆၢဘၣ်ညါလဲၣ်သီဒီးဒူၣ်ဖိထၢဖိလီၤ. ညါလဲၣ်သီမ့ၢ်ပှၤလၢအးလီၤသးလၢကစၢ်စုပူၤ မျးကယၤပှဲၤပှဲၤတဂၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤအဃုာ်ဒီး ပဆၢဂ့ၤဘၣ်စ့ၢ်ကီးဒ်ဖံ လၢမ့ၢ်ဒၣ်ညါမူလၢၢ်ထူမိၢ်ဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ကစၢ်သးဘိယွၤဧၢ ပထံၣ်ဘၣ် အဝဲစ့ၢ်ကီးကိးမုၢ်ဂီၤဒဲးအိၣ်လၢကစၢ်မဲာ်ညါ နကဆိၣ်ဂ့ၤဒူၣ်ဖိထၢဖိလၢအဘၣ်ထွဲဒီးတကး မၤတၢ်လၤပာ် နကဆိၣ်ဂ့ၤဝဲသ့ၣ်တဖၣ်ဒီပုၢ်ဝဲၢ်တဂၤဘၣ်တဂၤ လၢအိၣ်လၢကစၢ်မဲာ်ညါ ဒ်န့ၣ်အသိး ပဆၢဂ့ၤဘၣ်ဖု ပီဒီးဖံအ့စံဒူၣ်ဖိထၢဖိလီၤ. ဖုဖံခံဂၤလၢာ်မ့ၢ်ပှၤလၢအဲၣ်ကစၢ်ယွၤ ပျံၤကစၢ်ယွၤဒိၣ်မးဒီးလၢတၢ်လၢအမၤဝဲသ့လၢသူၣ်စၢ်သးဘီၣ်သ့ၣ်တဖၣ်လၢတၢ်အံးခီအံးနီ ပတုာ်အသးဆူၣ် နကဆိၣ်ဂ့ၤဘၣ်ဖုအိၣ်ဒီးဂၤအိၣ်တၢ်ဆူးတၢ်ဆါတဆံးတက့ၢ် ဒီးပခိၣ်ခါအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤအီၤဃုာ်ဒီး ပဆၢဂ့ၤဘၣ်ဖံလၢၢ်ထူ ဒီးဖုဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်သးဘိၣ်သပှၢ်ပှၢ်ကသ့အဂီၢ် မၤစၢၤဘၣ်န့ၣ်တက့ၢ်. ဖံသီထူ ဘါထုကဖၣ်လၢအဂီၢ်လီၤ. 80 ဘျဲၣ်လံ နကဆိၣ်ဂ့ၤအီၤဃုာ်ဒီး ယွၤပကစၢ် ဖံခရံာ်မ့ၢ်ဖံရံခးသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ကအိၣ်ဆူၣ်ချ့ ပှဲၤဂံၢ်ပှဲၤဘါ ဖုမၤမၤလၢအိၣ်လၢလီၢ်မံ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဖု ဘါထုကဖၣ်စ့ၢ်ကီးလၢကစၢ်သးဖု Isaac လၢအိၣ်ဒီးကလံၤတၢ်မၤတံာ်တာ်တဆံးတက့ၢ် ကစၢ်ကမၤဘျါက့ၤအီၤ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကၠိကရၢၢ်သ့ၣ်တဖၣ် ပဆၢဂ့ၤဘၣ်ဖုစီၤရ့ၣ်လၢ 90 ဘျဲၣ်လံအခီၣ်ကၢ်တခါအံၤ ကစၢ်ဧၢ ပှၤမၤသ့ဒ်မ့ၢ်ဒၣ်ကစၢ်ယွၤလၢဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးယွၤပကစၢ် ဘါထုကဖၣ်စ့ၢ်ကီးအါန့ၢ်တဘိ နကဆိၣ်ဂ့ၤအီၤ အဝဲဒၣ်တၢ်မံခုၣ်အါတလၢတၢ်သးအံၣ်မိၢ်ထီၣ်သးလီၤ. ဘါထုကဖၣ်လၢကစၢ်သးအိၣ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ဃုာ်ဒီးဖိမုၣ်ဖိခွါလၢဘၣ်ထွဲဒီးကမ့ၢ်နီၢ်ယိဘိတခါဃီလၢမုၢ်တနံၤဒ် မိၢ်တၢ်စူၢ်တၢ်နာ်ခရံာ်အသိး ဆိၣ်ဂ့ၤဘၣ်စ့ၢ်ကီးမိၢ်လၢဒ့န့ၢ်ပှၤတၢ်လီၤ. ကစၢ်သးဝဲစ့ၢ်ကီးအိၣ်လၢနံၣ်လါအိၣ်လီၤ. ဘၣ်ဆၣ်ပထံၣ်ဘၣ်ကစၢ်ဆိၣ်ဂ့ၤအီၤ အိၣ်ဆူၣ်အိၣ်ချ့တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပညါတစဲးထူမိၢ် ပထံၣ်ဘၣ်လၢတၢ်ဘူၣ်တၢ်ဘါလီၤကိးမုၢ်အလီၢ် နကဆိၣ်ဂ့ၤအီၤ ဒ်န့ၣ်အသိး ယွၤပကစၢ်သးဘိ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဆိၣ်ဂ့ၤဘၣ်ပဒီပုၢ်ဝဲၢ်မ့ၢ်အဲၣ်တၢ်မုာ်အမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါဒ်သိးမၤနိမံၤဘၣ်ပိာ်ခွါမံၤဘၣ်ပိာ်မုၣ် နကဆိၣ်ဂ့ၤဝဲသ့ၣ်တဖၣ်လၢသးပှၢ်စၢၤမၤနိအပၢ်လၢကစၢ်သးအိၣ်ဒီးတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤ ခီဖျိခရံာ်အမံၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ လၢအိၣ်ဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢသးပှၢ်ဆၢကတီၢ်ဒ်ကစၢ်အကလုၢ်ကထါအသိးန့ၣ် ကစၢ်သးဘိယွၤဧၢ တုၤလၢအသးပှၢ်ဒီးကထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီသ့ကသ့န့ၣ် အမၤစၢၤဘၣ်န့ၣ်တက့ၢ်. ပအိၣ်ဒီးပဝဲၢ်ခွါကိးဒၣ်မူဒံအမံၤပှၢ် ကစၢ်ဧၢ ပသ့ၣ်ညါလၢ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ လၢသးပှၢ်ဆၢကတီၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးယွၤပကစၢ်ဧၢ ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်သ့ၣ်တဖၣ် ပဆၢဂ့ၤဘၣ်ဖုဖိကစၢၢ်ပၢ် အိၣ်ဒီးဆံးကဲအံၤတၢ်ဆူးတၢ်ဆါ အိၣ်စ့ၢ်ကီးဒီးဂီၤကလံၤတၢ်မၤတံာ်တာ်လီၤ. ဘၣ်ဆၣ်ပနာ်လၢကစၢ်ဧၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံးဘါထုကဖၣ်လၢပအိၣ်ဒီးဖံဆါ ဖံဆါဒုးကစၢ်ဘျုးဖှိၣ်လီၤ အိၣ်ဆူၣ်အိၣ်ချ့အါထီၣ်က့ၤလီၤကဲ အပုၢ်ပိာ်မုၣ်လၢမဲာ်ချံတထံၣ်တၢ်ဘါထုကဖၣ်လီၤ. ကစၢ်နမၤသ့လီၤ. ဒီးပအးလီၤလၢကစၢ်အစုပူၤလၢကစၢ်ကမၤတၢ် ဒီးကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဘၣ်ပတံၤသရၣ် ပဖံမ့ၢ်ရံလၢမ့ၢ်ပတံၤသရၣ်စီၤဝါအမါအဂီၢ်ဘါထုကဖၣ်လီၤ. ကစၢ်သးဘိယွၤဧၢ နကဆိၣ်ဂ့ၤအီၤ တကးဒံးဘၣ် ဒိၣ်မုၢ်လၢမ့ၢ် မိၢ်ဒိၣ်အဝဲဒၣ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ မိၢ်ဒိၣ်မိၢ်ကၠံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးဖံဖိပၢ်ကၠံ ဘူၣ်သကိးဘါသကိးတၢ်ဒီးပှၤ ပအိၣ်စ့ၢ်ကီးဒီးပထံၣ်ဘၣ်ဝဲဒၣ် ပဖံဒူလၢအမ့ၢ်ညါအန့ၣ်နီၢ်လူအမိၢ်စ့ၢ်ကီး ဘါသကိးတၢ်ဒီးပှၤ ဖံအိၣ် 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီး ပ ဖံလၢမ့ၢ်အန့ၣ်မုၢ်မုၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကစၢ်သးဘိယွၤဧၢ အပူၤကွံာ်တ နအိၣ်တဆူၣ်ကဲၤဆီဘၣ်, ဘၣ်ဆၣ်နကဆှၢအီၤဆူဘၣ်န့ၣ် မ့ရံၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးကအိၣ်ဆူၣ်ချ့ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ်ဒူၣ်ဖိထၢဖိ ဘါထုကဖၣ်ဆၢဂ့ၤဆၢဝါဖုသရၣ်မၤဃူဒီးဖံသရၣ်ဖီဘီရှဲလီၤ. ကစၢ်ဧၢ, တယံာ်လၢၤဘၣ် တလါညါအံၤအတီၢ်ပူၤလီၤ. အဝဲသ့ၣ်ကချုးန့ၢ်တၢ်တ့တၢ်ဖျီ 55 ဂီၤတဂီၤလီၤ. အဃိပဆၢဂ့ၤဘၣ်ဖုဖုခံဂၤလၢကဘၣ်ဆိၣ်လၢနၤ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ညါသရၣ်မုၣ်အ့ဆၢလၢဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ညါဟူမုၢ်မုၢ် ပထံၣ်ဘၣ်ကိးမုၢ်အီၤလီၤ. နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ နကဆိၣ်ဂ့ၤဘၣ်စ့ၢ်ကီးအီၤ, ဒီးအဒိၣ်ကတၢၢ်ဒ်မ့ၢ်ဘိၣ်ဘံတ့ၢ်လံဟံၣ်ဒူၣ်ဃီထၢလၢတၢ်ထုကဖၣ်အသိး ကဘၣ်ဆိၣ်ဂ့ၤလၢနၤ, ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ်စ့ၢ်ကီးလၢပအိၣ်ညါအထံကီၢ်မိၢ်ကိးမုၢ်ဂီၤဒဲးလီၤ. ပထံၣ်ဘၣ်အိၣ်လၢကစၢ်မဲာ်ညါတၢ်လဲၤခီဖျိဒ်တဘျီဘျီဒ်ကီဖးဒိၣ်ညါ ကစၢ်သးဘၣ်ဆၣ်ပထံၣ်ဘၣ်လၢအဝဲဒၣ် အိၣ်စ့ၢ်ကီးဒ်သွံၣ်ထီၣ်တၢ်ဆၢဆါလီၤ. အဃိဘါထုကဖၣ်လၢကစၢ်ကဟ့ၣ်အီၤတၢ်အံၣ်တၢ်ဘါ, ကစၢ်ကဆိၣ်ဂ့ၤဘၣ်ဖံဃုာ်ဒီးတံတဝါလ့ပၢ် ဘါထုကဖၣ် နကဆိၣ်ဂ့ၤဘၣ်အီၤ, အဝဲစ့ၢ်ကီးကစၢ်သးဘိယွၤဧၢ ဖျါဒ်သိးကစၢ်သးဘိယွၤဧၢ ဘၣ်အိၣ်သယုၢ်သညိလီၤ. အဃိဘါထုကဖၣ်ကစၢ် နကမ့ၢ်တံၤသကိးလၢအဂ့ၤကတၢၢ်, ဒီးနကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ်အကျါန့ၣ် မဲာ်ညါဖီဘျုးသ့မိၢ် အမိၢ်အိၣ် 95 နံၣ်လံ, ဘၣ်ဆၣ်သးဖှံ နကဆိၣ်ဂ့ၤဖံ နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်တ့ၢ်တအိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် ဒီးမၤကၠံနစ့ၣ်ပၢ်လၢကစၢ်အိၣ်ဒီးတၢ်ကဘၣ်ဟံး treatment နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ, ဒ်န့ၣ်အသိးကစၢ်ဧၢ ဆိၣ်ဂ့ၤဘၣ်မၤထူဖီဒိၣ်အပၢ်လၢနၤကလံၤထီၣ် ဘါထုကဖၣ်လၢကစၢ်နကဆိၣ်ဂ့ၤအီၤ ဟ့ၣ်အီၤတၢ်အံၣ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး မၤပိလ့အပၢ်လၢနၤကလံၤထီၣ်မ့ၢ်ဂ့ၤ ဘါထုကဖၣ်တီကလုာ်ထူဖံ ကစၢ်သးဘိယွၤအိၣ်ဒီးစုခုၣ်ခီၣ်ခုၣ်ထီဘိလီၤ. ဒီးတၢ်ဂိၢ်တၢ်ခုၣ်ဒီးလံအဃိ ကစၢ်နကဒီတဒၢဖံ နကမၤလၢာ်လၢနတၢ်အဲၣ် ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လီၤဆီဒၣ်တၢ်ဘါထုကဖၣ် လၢတံၤလူၢ်မီၢ်လၢအိၣ်ဒီးခီၣ်လ့ၢ်ခိၣ်ဆါ ဘါထုကဖၣ်လၢဂီၤ 80 ဘျဲၣ်လံ နကဆိၣ်ဂ့ၤဘၣ်စ့ၢ်ကီးတံၤအ့ၣ်ဒရူပၢ် နကဟ့ၣ်အီၤတၢ်အံၣ်တၢ်ဘါ ညါအ့ၣ်ဒရူမိၢ် နကဆိၣ်ဂ့ၤအီၤ ဒီးဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးညါဆၢဖိမိၢ် နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤဃုာ်ဒီးတံၤခ့ၣ်ကံၣ်ပၢ် နကဆိၣ်ဂ့ၤဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်မၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ကၠံမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ ကစၢ်သးဘိယွၤဧၢ မၤစၢၤဘၣ်စ့ၢ်ကီးဒ် စီၤအၤခုၣ်အမိၢ်လၢသးပှၢ်ဆၢကတီၢ်ဒ်န့ၣ် အဲၣ်မူမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးန့ၢ်တၢ်ဂ့ၤအဖုလၢ 80 ဘျဲၣ်လံ ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ဒ်သိးဘါထုကဖၣ်စ့ၢ်ကီးလၢသရၣ်ဘံယၤမ့ၣ်အမိၢ်လၢအိၣ်နံၣ် 100 ဘျဲၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ တကးဒံးဘၣ် ဘါထုကဖၣ်စ့ၢ်ကီးဖံန့ၢ်ယံၤ ကစၢ်အဝဲစ့ၢ်ကီးအိၣ်နံၣ် 106 နံၣ်လံ နကဟ့ၣ်အီၤတၢ်အံၣ်တၢ်ဘါလၢကစၢ်အဘျုးအဖှိၣ်အဃိန့ၣ်လီၤ. ယွၤပကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီးကစၢ်ဒူၣ်ဖိထၢဖိသ့ၣ်တဖၣ် လၢဘါထုကဖၣ်ဒီးဆၢဂ့ၤဆၢဝါလိာ်သးလၢတၢ်ထုကဖၣ်အံၤ ကစၢ်ဧၢ ပသ့ၣ်ညါ ကစၢ်ဧၢ တၢ်လၢပမၤသ့ ပကမၤအဂ့ၤကတၢၢ် အဆံးကတၢၢ်ဂ့ၤ အဒိၣ်ကတၢၢ်ဂ့ၤ ပမၤအဂ့ၤကတၢၢ် ဒ်သိးတၢ်လၢပမၤသ့တဖၣ် ပအးလၢကစၢ်စုပူၤလီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်မဲာ်ညါလီၤဆီဒၣ်တၢ် ညါသရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ ဖံပျဲစ့မိၢ် နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးနၤဖံဖဲထုလီၤ. ဘါထုကဖၣ်လၢအဂီၢ်လီၤ. မၤကပနၢ်ဟူလၢအပၢတမုာ်ဘၣ်အဃိ ဘါထုကဖၣ်လၢကစၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤဒီးကဘၣ်ဘျုးဘၣ်ဆိၣ်လၢနၤတကး ဘါထုကဖၣ်စ့ၢ်ကီး ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖုစီၤရံး လၢအမ့ၢ်ဒၣ်ညါတဘိဖါတံၢ်စ့ၢ်ကီး အဝဲဒၣ်အပသိၣ်ပူၤထံအိၣ် ဘါထုကဖၣ်လၢကစၢ်ဧၢ နကမၤဘျါက့ၤဒီးနကဟ့ၣ်အီၤတၢ်အံၣ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးသရၣ်စၣ်စံလၢအိၣ်ပၢ် ကစၢ်သးဘိယွၤ နကဆိၣ်ဂ့ၤအဖုဝဲကလံၤမၤတံာ်တာ်တဂၤ အိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်သရၣ်မုၣ်စံးစံးကၠီၤအမိၢ်ပၢ်လၢသးပှၢ်ဆၢကတီၢ် ဒ်န့ၣ်အသိး ယွၤပကစၢ်ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ်ပတံၤစၣ်တံၣ် လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ ဒ်န့ၣ်အသိး ဖံအ့ဖြ့ၣ်မိၢ် ပထံၣ်ဘၣ်ကိးမုၢ်အီၤ ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ကစၢ်သးဘိဆိၣ်ဂ့ၤဘၣ်ဖိမုၣ်ဖိခွါ လံၤမုၣ်ခွါ ပှၤလၢအဘၣ်ထွဲဒီးခဲလၢာ်ခဲဆ့ အဖုသးရ့ၣ်ဘီပၢ် ဘါထုကဖၣ်လၢအဂီၢ်လီၤ. 60 ဘျဲၣ်လံ နကဟ့ၣ်အီၤတၢ်အံၣ်တၢ်ဘါ အဝဲသ့ၣ်ဒ်အတၢ်ဂံၢ်တၢ်ဘါမ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤအီၤလၢတၢ်ဖံးတၢ်မၤ ဒ်န့ၣ်အသိး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီး လီၤဆီဒၣ်တၢ် ဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးသူၣ်က့သးပှၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးတံၤလုၢ်ပှ့ၤဒိၣ်အမိၢ်သးပှၢ် ကစၢ်နကဟ့ၣ်အီၤတၢ်အံၣ်တၢ်ဘါ ခီဖျိသးလၢနၤ ဒီးကစၢ်ဆိၣ်ဂ့ၤဘၣ်ဖံ ကစၢ်ဟ့ၣ်အီၤတၢ်အံၣ်တၢ်ဘါ လီၤဆီလံၤမုၣ်ဖိနွံနွံ ကစၢ်သးတၢ်ပျံၤတၢ်ဖုးလၢအိၣ်ဒီးခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်မံၤနီၢ်ဒီးဟီထီၣ်ကွံာ်လီၤ. ကစၢ်သးဘိယွၤ နမ့ၢ်ကစၢ်လၢမၤတၢ်လီၤ. ဒီးန့ၣ်ပှၤလၢယ့ၣ်ၡူးအမံၤန့ၣ် တၢ်ခဲလၢာ်ကဲထီၣ်သးသ့အဃိန့ၣ် တနံၤညါအံၤပဘါထုကဖၣ်န့ၣ် ပသ့ၣ်ညါလီၤ. ကစၢ်သးဘိ နကမၤတၢ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢအန့ၢ်အစှၤလၢဘၣ်အီၣ်တၢ်လၢပၢ်အံၤ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ်ယွၤပစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးအိၣ်လၢမ့ၢ်တံၤပှၤတီၢ်ဆၢကတီၢ် လၢသးပှၢ်ဆၢကတီၢ်သ့ၣ်တဖၣ်အံၤ နကဆိၣ်ဂ့ၤဘၣ်စၢ်အဝဲသ့ၣ် လၢတၢ်ရ့ဒီးယွၤဒ်သုကစဲးတၢ်ထီဘိလီၤအဃိ ပသးခုဒိၣ်မး ကစၢ်သးဘိဆိၣ်ဂ့ၤဘၣ်ညါထံဖိလၢဘၣ်ထီဃာ်သးလၢစဲး ဒ်န့ၣ်အသိးညါစံးဘၣ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတံၤန့ၣ်ရူ မံၤပှၢ်ပိာ်မး Jasmine မိၢ်စ့ၢ်ကီး နကဆိၣ်ဂ့ၤအဝဲတၢ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဒ်န့ၣ်အသိး ယွၤပကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံအဲမလံၤဖံ ကစၢ်သးဘိယွၤ နကဆိၣ်ဂ့ၤဘၣ်ဖံ ပှၤဒီး 24 လံ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်မဲာ်ညါသ့ၣ်တဖၣ်အံၤ ကစၢ်နကဆိၣ်ဂ့ၤသ့ၣ်တဖၣ် ကိးဒ်နီၢ်ဂၤဒဲး ကဘၣ်ဆိၣ်လၢနၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးတၢ်အဲၣ်ဖိအမိၢ်လၢသးပှၢ်ဆၢကတီၢ် ဒ်န့ၣ်အသိး ဘါထုကဖၣ်လီၤဆီဒၣ်တၢ်သရၣ်မုၣ်သီမိၢ်အဂီၢ်လီၤ. ကစၢ်သးဘိယွၤ မုၢ်သၢနံၤကဘၣ်ကွဲးဘၣ်ကါသးဖံစ့ၢ်ကီးသးပှၢ်ထီၣ်လံ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဒီးဘၣ်ကဘၣ်တၢ်ယၤဃာ်ဝဲဒၣ်သွေးလွံၢ်ပျီညါ အဃိဘါထုကဖၣ်တၢ်ခဲလၢာ်ကမ့ၢ်တၢ်အဲၣ်ခီဖျိသးလၢကစၢ်ဒီးဆိၣ်ဂ့ၤဘၣ်မၤစၢၤဖိမုၣ်ဖိခွါသ့ၣ်တဖၣ် ကိးဂၤဒဲးလၢအံးထွဲကွၢ်ထွဲအီၤ နကဟ့ၣ်အီၤတၢ်ဆိၣ်ဂ့ၤဒီးအဒိၣ်ကတၢၢ် ကစၢ်သးဘိယွၤဆိၣ်ဂ့ၤဘၣ်ဖံတဂၤအံၤ ဘါထုကဖၣ်လီၤ. ကစၢ်သးဘိတၢ်ကွဲးတၢ်ကးသးခဲလၢာ် နကဒုးကူၣ်သ့ဘၣ်ကသံၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ဘါထုကဖၣ်ဆိခးဆိတၢ်ထုကဖၣ်အးလီၤဆိ လၢကစၢ်ယွၤကမၤတၢ်လီၤလးဒီးအဝဲဒိးန့ၢ်က့ၤဝဲဒၣ်တၢ်ခွဲးတၢ်ယာ်လၢအိၣ်မူဘၣ်လၢကစၢ်အဂီၢ်လၢအိၣ်ဆူၣ်အိၣ်ချ့ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးတံၤသကိးဖးလံာ်မံၤပှၢ်ပိာ်မုၣ်လၢသးပှၢ်လံ ဟးတသ့ဘၣ်ဘၣ်ဆၣ်လၢတၢ်ဘူၣ်တၢ်ဘါလီၤတံၢ်လီၤကးနီတဘျီ နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ထီၣ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤဧၢ အိၣ်လၢတၢ်သးပှၢ်ဆၢကတီၢ်ဒီးကစၢ်သးဘိယွၤဧၢ လိၣ်တၢ်ဂံၢ်တၢ်ဘါသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပညါပဖံဖီကုၢ်အဂီၢ်လီၤ 80 ဘျဲၣ်မး ကလံၤမၤတံာ်တာ်အဃိ ဘါထုကဖၣ်လၢအဖံဂီၢ်စၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖိလၢအံးထွဲကွၢ်ထွဲ ဆိၣ်ဂ့ၤပထံတၢ်ကဒု ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကလံၤမၤတံာ်တာ်အီၤလီၤ. ဒီးပထံၣ်ဘၣ်ဖုမ့ၢ်ပှၤတဂၤလၢအဲၣ်ဖးလံာ်စီဆှံ ဖးလံာ်စီဆှံန့ၣ်တိၢ်န့ၢ်အီၤမနုၤယါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီးလၢကွၢ်ဒုအမိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီးတံၤပုၢ်ကဲၢ်ပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဆိၣ်ဒီးတံၤအဲၣ်လွဲ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢကစၢ်သးဘိ နကဆိၣ်ဂ့ၤသ့ၣ်တဖၣ်လၢသးပှၢ်တီကဘၣ်ဘျုးဘၣ်ဆိၣ်လၢနၤကိးဂၤဒဲး ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ကစၢ်သးဘိ နကဟ့ၣ်အီၤတၢ်စိတၢ်ကမီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးကတဲတဘၣ်ဒ် ထိၣ်မိၣ်စီၤမုၣ်ပှၢ်လၢဖိလံၤသ့ၣ်တဖၣ်အဂီၢ် ဆိၣ်ဂ့ၤဖံခုၣ် ကစၢ်သးဘိလၢကလံၤမၤတံာ်တာ်တကးဒံးဘၣ် ဖံဖီဒိၣ်လၢကစၢ်ဘၣ်ကွၢ် ကစၢ်သးဘိယွၤဧၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢကစၢ်သးပှၢ်ဆၢကတီၢ် အံးထွဲကွၢ်ထွဲပၢဆှၢန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါဒူၣ်ဖိထၢဖိသ့ၣ်တဖၣ် ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးသးကညီၤဆူနၤ လၢသုးက့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤသ့ၣ်တဖၣ်အိၣ်ဝဲဒၣ်လီၤ. ဖုသရၣ်ဒိၣ်စိ သ့ၣ်ညါက့ၤအဝဲဒၣ်ဘၣ်လၢဟ့ၣ်တၢ်သိၣ်လိတခါလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံဖှံလၢဘါသကိးတၢ်ဒီးပှၤ ဖံဖံခါရ့ၣ်ဖိ နကဆိၣ်ဂ့ၤအီၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးသးမုာ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢတၢ်ဝါအမိၢ်ပၢ်ခံဂၤလၢသးပှၢ်ဆၢကတီၢ် ဆိၣ်ဂ့ၤအီၤ တကးဒံးဘၣ်ဖံဖံလီၤအဲၣ်ထူ ဘါထုကဖၣ်လၢအဝဲသ့ၣ် ဖံဖံလီၤအဲၣ်ထူဒီးဖုဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်မ့ၢ်ပှၤသ့ၣ်တဖၣ်လၢလုၢ်ထီၣ်တ့ၢ်လံအသးလၢနၤအသိး ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပစံးဘျုးနၤလၢပအိၣ်ဒီးသုးက့သးပှၢ်သ့ၣ်တဖၣ်လၢပအိၣ်လၢကစၢ်အမဲာ်ညါလၢပသ့ၣ်ညါအီၤဒီးကစၢ်သးဘိယွၤပှ့ၤဒီးမံၤတနီၤ တကးလၢပတသ့ၣ်ညါသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ကစၢ်ဧၢ နတၢ်ဆိၣ်ဂ့ၤတမ့ၢ်ကလီၤတူာ်နီတဘျီဘၣ်. အဃိနကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးတနံၤအံၤတၢ်လၢပအဲၣ်ဒိးဘါထုကဖၣ် ဖုဒ့ခွါသရၣ်အဲၣ်ဒိၣ်ဝါအဖိခွါဆံးဖိ လၢဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါဒီးဘၣ်သ့ၣ်သ့ၣ် ကစၢ်တၢ်ဘၣ်လီၤဘၣ်စးမ့ၢ်တအိၣ်ဒံးဒၣ်လၢကဘၣ်သရီနုာ်ပာ်အဃိဘါထုကဖၣ်လီၤ. မိၢ်ပၢ်သ့ၣ်တဖၣ် ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ဂံၢ်တၢ်ဘါဒီးကစၢ်ပနာ်လၢတၢ်ကစၢ်အစိကမီၤအဃိ ကစၢ်သးဘိယွၤဧၢ ဖိတဂၤအံၤကပှဲၤအံၤပှဲၤဘါအိၣ်ဆူၣ်ချ့ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖိတဂၤအံၤတၢ်သးဒီးသးလီၤကဘၣ်လီၤဘၣ်စးခဲလၢာ်ခဲဆ့ ဆိၣ်ဂ့ၤဘၣ်သရၣ်မုၣ်အဲစတၢၣ်စ့ ဖိမုၣ်ဖိစီၤကအိၣ်ဆူၣ်ချ့ ဒီးပှဲၤအံၤပှဲၤဘါ ဒ်န့ၣ်အသိးသရၣ်မုၣ်စူၣ်စူၣ် ကစၢ်သးဘိသရၣ်ကျိာ်ဒီးသရၣ်မုၣ်စူၣ် ဒူၣ်ဖိထၢဖိ လီၤဆီဒၣ်တၢ် နကဆိၣ်ဂ့ၤမၤစၢၤဘၣ် လီၤဆီဒၣ်တၢ် အဝဲသ့ၣ်အိၣ်ဒီးသုးက့သးပှၢ်သ့ၣ်တဖၣ်လၢဟံၣ်မၤမဆံးမ့ၢ်ပှၤ နကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ဆူးဘၣ်ဆါ လၢကစၢ်သးဘိယွၤဧၢ နကဟ့ၣ်အီၤတၢ်ဂံၢ်တၢ်ဘါ လၢအိၣ်လၢသးပှၢ်ဆၢကတီၢ်သ့ၣ်တဖၣ် ကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်, ကစၢ်ဧၢ, လိၣ်ဝဲဒၣ်ကစၢ်တၢ်မၤစၢၤဒီးကစၢ်တၢ်ကဟုကယာ်န့ၣ်လီၤ. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီး ပအိၣ်ဒီးဖံမ့ၢ်ရံၣ် နကဟ့ၣ်အီၤတၢ်ဂံၢ်တၢ်ဘါ ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ ဒီးနကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ယွၤပကစၢ်ဧၢ, ပသးအိၣ်ဘါထုကဖၣ်လီၤဆီဒၣ်တၢ် လၢကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဖိသ့ၣ်တဖၣ် လၢတနံၤညါအံၤတယံာ်လၢၤဘၣ် လါတလါညါအံၤပူၤ ကဆံးစၢ်ဒၣ်သရၣ်မုၣ်ရံနၤ လၢအမ့ၢ်အနူဖိစ့ၢ်ကီး တယံာ်လၢၤဘၣ်ကဆံးစၢ်လီၤ. ဒ်န့ၣ်အသိး ပူၤဒ့မဖီထူဝါ တလါညါအံၤစ့ၢ်ကီးလီၤ. ဆိၣ်ဂ့ၤအီၤ ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်ဆိၣ်ဂ့ၤဘၣ်စ့ၢ်ကီး သရၣ်မူၡံအါဒံ ဘါထုကဖၣ်တ့ၢ်လံအသိး ဆိၣ်ဂ့ၤအီၤန့ၣ်တက့ၢ်. ဒီးအိၣ်ဒီးတၢ်သူၣ်ကညီၤသးကညီၤ တၢ်သူၣ်ပိၢ်သးဝးဒီး ပဝဲသ့ၣ်တဖၣ်စ့ၢ်ကီး ပသးခုစၢၤဝဲသ့ၣ်လီၤ. လီၤဆီဒၣ်တၢ်ကသံၣ်သရၣ် လၢအံးထွဲကွၢ်ထွဲဝဲသ့ၣ်တဖၣ် ဟ့ၣ်အီၤတၢ်ကူၣ်သ့တၢ်စိတၢ်ကမီၤလၢ ကစၢ်သးဘိယွၤဧၢ, ကတၢ်ဆံးစၢ်အဖိသ့ၣ်တဖၣ်အံၤစ့ၢ်ကီး ကသံၣ်သရၣ်သ့ၣ်တဖၣ် ကကဲထီၣ်စ့ၢ်ကီး နီၣ်ထိအဂ့ၤကတၢၢ် ဒီးကစၢ်သးဘိ နကဆိၣ်ဂ့ၤဝဲသ့ၣ်တဖၣ် ဒီးဒိၣ်ကတၢၢ် ဘူၣ်သကိးဘါသကိးယွၤက့ၤ ပအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်အါမး လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်တဖၣ် ဟံၣ်ဖိဃီဖိတၢ်ဖံးတၢ်မၤဒီး ကစၢ်သးတၢ်လၢဖံးမၤတခါဂ့ၤတခါဂ့ၤ ကပူၤလၢတၢ်ပာ်ဒ့ၣ်ပာ်မၤအကလုာ်ကလုာ် ဒီးတကးဒံးဘၣ် ပအိၣ်ဒီး KBC တၢ်ဆါဟံၣ်လၢခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ပမၤသကိးတၢ်ကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီး သရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်ကိးဂၤဒဲးလၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဆိၣ်ဂ့ၤကီး ပအိၣ်စ့ၢ်ကီးကစၢ်ဖိမုၣ်ခွါလၢမၤတၢ်လၢပဒိၣ်တၢ်ဖံးတၢ်မၤတနီၤ ညါ NGO တၢ်ဖံးတၢ်မၤတနီၤ မၤလၢ company တၢ်ဖံးတၢ်မၤတနီၤ မၤလၢ NIC သ့ၣ်တဖၣ်တနီၤ ကစၢ်ကူၣ်လဲၤမၤကၤ လီၤဆီဒၣ်တၢ် ပဆၢဂ့ၤဘၣ်မးခဲညါ ဒီးအဝဲသ့ၣ်တဖၣ် မုၢ်သၢနံၤကက့ၤထီၣ်က့ၤဝဲဒၣ်လၢတၢ်အိၣ်ဆူၣ်တၢ်ဆိးလီၤ ဒီးတၢ်ပီးလီလၢကစၢ်သးက့ၤစိာ်ဝဲသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ပအိၣ်စ့ၢ်ကီးဒီးပဖိခွါ လၢအမ့ၢ်ဒၣ် ပဖိခွါစီၤခုၣ်ဖီစ့ၢ်ကီး ကစၢ်မုၢ်သၢနံၤ အဝဲဒၣ်စ့ၢ်ကီးအိၣ်ဒီးတၢ်လဲၤတၢ်က့ၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ် ပဒီပုၢ်ဝဲၢ်လၢမၤလၢတၢ်ခူၣ်လၢာ်ခူၣ်ထူ ဒီးတကးဒံးဘၣ် ကူၣ်လဲၤမၤကၤ လၢဖံးလၢမၤထံဆၢကီၢ်ဆၢထံအါကီၢ်အါကိးဂၤဒဲး နကဆိၣ်ဂ့ၤဝဲသ့ၣ် ကဘၣ်ဘျုးဘၣ်ဆိၣ်လၢနၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်မဲာ်ညါ လၢညါစ့သးဒီမါခံဂၤလၢ နကဆိၣ်ဂ့ၤအီၤ, ခိၣ်ထူလ့ဒီဖိ ဒူၣ်ဖိထၢဖိ နကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢတၢ်ဖံးတၢ်မၤလၢဖံးမၤဝဲဒီး တကးဒံးဘၣ် ပဒီပုၢ်ဝဲၢ်တနီၤအိၣ်ဒီး appointment သ့ၣ်တဖၣ် နကဆိၣ်ဂ့ၤဝဲသ့ၣ်, ဒီးလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်စ့ၢ်ကီး ဆိၣ်ဂ့ၤအီၤ, ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢဖိလၢလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်အဂီၢ်လီၤ ကထံၣ်ဒီးဟံၣ်ကစၢ်လၢအဂ့ၤ, ခိၣ်နၢ်လၢအဂ့ၤဒီးတၢ်ဖံးတၢ်မၤလၢဖံးမၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါလၢတနံၤအံၤ ကစၢ်သးဘိယွၤဧၢ, လိၣ်ကစၢ်တၢ်မၤစၢၤဒီးတၢ်ကူၣ်သ့လၢခီဖျိသးလၢနၤလၢဘူၣ်သကိးဘါသကိးတၢ်ဒီးပှၤခဲလၢာ် ပမ့ၢ်သ့ၣ်ညါဘၣ်ဆၣ် ကစၢ်ပသ့ၣ်ညါ အဝဲသ့ၣ်တဖၣ်ကအိၣ်ဒီးတၢ်လိၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, သးအိၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်လီၤ. သရၣ်မုၣ်စၢ်လါမုၣ်အဝဲၢ်ခွါ လၢကလံၤမၤတံာ်တာ် ဘါထုကဖၣ်လၢပှၤကစၢ်ယွၤဖိယ့ၣ်ၡူးခရံာ်အမံၤ ဂဲၤဆၢထၢၣ်က့ၤ ဟးထီၣ်က့ၤလီၤက့ၤကသ့, ဃုာ်ဒီးမၤဘီလၢစုတခီကလံၤမၤတံာ်တာ်ဒီး တဟူးတဝးတန့ၢ်ဂ့ၤဘၣ်န့ၣ် ဘါထုကဖၣ်လၢအဂီၢ် ဆိၣ်ဂ့ၤဒီးမၤသရၣ်မုၣ် ကစၢ်သးဘိယွၤ နကဆိၣ်ဂ့ၤဘၣ်သရၣ်မုၣ်စၢ်ရူလီၤ. အဝဲဒၣ်ကလံၤမၤတံာ်တာ်တခီ အဝဲဒၣ်အိၣ်တခီအံၤန့ၣ် အဝဲဒၣ်သ့ၣ်ညါဒၣ်လၢကစၢ်ယွၤ မ့ၢ်ပှၤလၢအဟ့ၣ်အီၤတၢ်မၤနၢၤလၢတၢ်ကွၢ်ဆၢၣ်မဲာ်ဒီး မုၢ်တနံၤဟးထီၣ်က့ၤလီၤက့ၤကန့ၢ်, ဆိၣ်ဂ့ၤဘၣ်ညါစၢ်ရူဒိၣ်ဒိၣ်မုၢ်မုၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖိခွါ Adventure လၢအိၣ်ဒံးဒၣ်လၢ ICU ဒီး ဘါထုကဖၣ်လၢကစၢ်ဧၢ နကဆိၣ်ဂ့ၤအီၤဒီး အဝဲဒၣ်ကဘျါက့ၤဂ့ၤဂ့ၤဘၣ်ဘၣ်, တကးဒံးဘၣ် ကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤ ကွၢ်ဒီးတၢ်သးကညီၤဆူနၤ လီၤဆီဒၣ်တၢ် ကစၢ်သးဘိ နကဆိၣ်ဂ့ၤတကိၢ်လီၤအမိၢ်ဒ်ကစၢ်ဘျုး ပဟးထီၣ်က့ၤလီၤက့ၤန့ၢ်လံ. ဘၣ်ဆၣ်လိၣ်ဒံးတၢ်ဂံၢ်တၢ်ဘါအသီ ဆိၣ်ဂ့ၤဘၣ်တံၤသကိးဖးဝ့ၢ်ဖိ အဝဲဒၣ်အိၣ်လၢအမံကိၢ်လွံၢ်နံၣ်လံ ကစၢ်ဧၢ, ပနာ်လၢသပှၢ်တၢၢ်မုၢ် ကစၢ်ယွၤကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢအထူၣ်ပျၢ်သ့ၣ်တဖၣ်ခဲလၢာ်, ဒ်န့ၣ်အသိးညါဘဲ ဘါထုကဖၣ်လၢအဂီၢ်လီၤ. ကစၢ်သးဘိ နကဆိၣ်ဂ့ၤအဝဲစ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤ ဟးထီၣ်က့ၤလီၤက့ၤကန့ၢ် ဒီးတကးဒံးဘၣ် ဒ်မ့ၢ်ပှၤလၢအဲၣ်နၤဒီးကိးမုၢ်ဂီၤဒဲး ပထံၣ်ဘၣ်မ့ၢ်ပှၤလၢအဆိကတၢၢ်လၢဟဲတုၤလၢသရိာ်စိ ကမၤလၤကပီၤက့ၤနၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီမၤဖီဒၢမူဒီး အဝဲဒၣ်ဟးထီၣ်က့ၤလီၤတန့ၢ်ဒံးဘၣ်. နကဆိၣ်ဂ့ၤအီၤဒီးပနာ်လီၤ ကစၢ်ကမၤတၢ်လၢကစၢ်အဆၢကတီၢ် ဆိၣ်ဂ့ၤဒီးခွါစၢ်လီၤလး လၢအခီၣ်တခီမၤဘျၢက့ၤတန့ၢ် ကစၢ်ကမၤဘျၢက့ၤန့ၢ်အီၤ, ဒီးပဒီပုၢ်ဝဲၢ်မုၢ်တၢ်ကျၢၤကျၢၤ ဘါထုကဖၣ်လၢအဂီၢ်လီၤ. အဝဲဟးတန့ၢ်လၢၤဘၣ်အဃိ အခီၣ်သ့ၣ်တဖၣ်ဆံးလီၤဆံးလီၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖိခွါ Bradley လၢဘါသကိးတၢ်ဒီးပှၤကိးမုၢ်ဂီၤ ပနာ်လီၤ မုၢ်တနံၤ ကစၢ်ကမၤဘျါက့ၤတၢ်ထူၣ်ဖျဲးသ့ၣ်တဖၣ်အံၤခဲလၢာ်ခဲဆ့ဒီးဟးထီၣ်က့ၤလီၤက့ၤကသ့, ပကွၢ်ထံကီၢ်ဖျီၣ်စိလၢအိၣ်ဒီးခီၣ်ကံၢ်ဘါစၢ်မ့ၢ်ဂ့ၤ ပအိၣ်စ့ၢ်ကီး, ဒီးကစၢ်သးဘိယွၤဧၢ ပအိၣ်စ့ၢ်ကီးဒီးဖိခွါဒါလီၤတံၢ်, ကစၢ်သးဘိယွၤဧၢ နကဆိၣ်ဂ့ၤဘၣ်အဝဲဒၣ်ဒ် အိၣ်ဖျဲၣ်ထဲကဟးတသ့ဘၣ်. ဘၣ်ဆၣ်ကစၢ်ဧၢ ပနာ်လၢမုၢ်တနံၤပတၢ်ထုကဖၣ်သပှၢ်ပှၢ်လၢကဆီတလဲတၢ်အံၤအဃိ ကဆီတလဲအဝဲဒၣ်တၢ်ဟးထီၣ်က့ၤလီၤက့ၤကန့ၢ်, ဒီးကဲမဲဆါကီၢ်ပူၤဆါခါအံၤ ကစၢ်ကမၤဘျါက့ၤဆိမိၣ်လၢအံးထွဲကွၢ်ထွဲအီၤတကးဒံးဘၣ်အဝဲၢ်ခွါ လၢမၤကတနံၤ ချုးန့ၢ်နံၤအိၣ်ဖျဲၣ်ဆၢက့ၤစ့ၢ်ကီး ပဆၢဂ့ၤအီၤ, ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ဘၣ်ထံးခွါစ့ၢ်ကီး လၢပအိၣ်ဒီးဒီပုၢ်ဝဲၢ်လၢကလံၤမၤတံာ်တာ်သးဘၣ် ဒီးခွါကဲကဲဒ်ကစၢ်ဘျုးဖးထီၣ်က့ၤလီၤန့ၣ် တံၤအဲၣ်လွဲၢ် နကဆိၣ်ဂ့ၤအီၤဖံကုၢ် နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢလိၣ်ကစၢ်တၢ်မၤစၢၤလၢဘၣ်ဆူးဘၣ်ဆါသ့ၣ်တဖၣ်တနီၤ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. တနံၤညါအံၤကစၢ်ဧၢ အါမးလီၤလၢထံကီၢ်တဘ့ၣ်အပူၤ တနီၤနီၤကစၢ်သးဘိယွၤဧၢ လၢ throat cancer ဒ်သိးခုၣ်ထူအမိၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးကီၢ်အံၤ cancer ဘါထုကဖၣ်လၢအဂီၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးပအိၣ်ဒီးဒီပုၢ်ဝဲၢ်မုၢ်ဆၣ်လီၤအဲၣ် လၢဘၣ်ဆဲဝဲဒၣ် chemo ဒီပုၢ်ဝဲၢ်ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ် လၢတနံၤညါအံၤလိၣ်ဝဲဒၣ် ကစၢ်တၢ်မၤစၢၤတနီၤဘၣ်ဆဲဝဲဒၣ် chemo ကစၢ်သးဘိယွၤဧၢ နကဆိၣ်ဂ့ၤအဝဲသ့ၣ်တဖၣ် ဒီးနကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ပအိၣ်စ့ၢ်ကီးဒီးသရၣ်မုၣ်နိနၤ နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ကစၢ်သးဘိယွၤမၤပစီထံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးပတံၤသရၣ်ဒိၣ်တံၤမသ့း လၢအဝဲဒၣ်ဘၣ်ဆဲဝဲဒၣ် chemo တကးဒံးဘၣ်သရၣ် Joseph ဝါလၢဘၣ်ဆဲဝဲဒၣ် chemo ပတံၤနီၢ်မၢၣ်လၢဘၣ်ဆဲဝဲဒၣ် chemo ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢသရၣ်အဲၣ်ဒိၣ်ဝါ ကစၢ်သးဘိယွၤအဝဲဒၣ်ကဘၣ်ဆဲဝဲဒၣ် chemo ဘၣ်ဆၣ်အဂံၢ်ဘါတလၢဘၣ် နကဆိၣ်ဂ့ၤအီၤဒီးနကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤတကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ဆဲဝဲဒၣ် chemo သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ကစၢ်သးဖိမုၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဆဲး chemo အိၣ်နွံဖျၢၣ်လံ နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤပကစၢ်မၤတသ့ဘၣ် ဘၣ်ဆၣ်ကစၢ်ယွၤမၤသ့ ကစၢ်ယွၤဧၢ နမၤတၢ်သ့န့ၢ်ဒံးတၢ်လၢပဃ့သ့လီၤ. ဒီးနမ့ၢ်ကစၢ်တဂၤလၢဘၣ်အသးလၢပကပာ်ထီၣ်တၢ်ဝံတၢ်ယိာ်အဃိန့ၣ် တနံၤအံၤကစၢ်ဧၢ ဘါထုကဖၣ်လီၤ. နမၤသ့လီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ကစၢ်ဧၢ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. နကဆိၣ်ဂ့ၤဒီးကစၢ် နကဟ့ၣ်က့ၤအီၤသးခီၣ်ရှ့ လၢဟဲခီဖျိသးလၢကစၢ်သးဘိနီၢ်နီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီး မၤတၢ်ယိာ်လၢဘၣ်ကးသးသရၣ်လုၢ်ဒီးအဝဲၢ်မုၣ် ဒ်သိးသရၣ်အ့ဘ့န့စၢ် သရၣ်မုၣ်အ့ဘ့န့စၢ် ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးကစၢ်သးဘိယွၤဧၢ ပအိၣ်ဒီးပဒီပုၢ်ခွါကိးအူမ့ၢ်ဒီးလါပှဲၤဖီသရၣ်ပဒိၣ်ထံမူဖိမုၣ် ဆံးလၢအဝဲသ့ၣ်တဖၣ် ကစၢ်သးဘိယွၤဘၣ်အိၣ်ဒံးကသံၣ်ကသီအံၤ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါ ခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤ လၢမူကီၢ်အဖီလာ် ဟီၣ်ခိၣ်ဖီခိၣ်မံၤဂၤတအိၣ်နီတဂၤဘၣ် ထဲယ့ၣ်ၡူးအမံၤန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် လီၤဆီဒၣ်တၢ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ပတံၤသရၣ်ဒိၣ်စိ ဘါထုကဖၣ်လၢအဝဲဒၣ်ဘၣ်အိၣ်ကလံၤကသံၣ်ကသီတကးဒံးဘၣ် ဆိၣ်အီၤတံၤ လၢအမ့ၢ်ဒၣ်ဖု Reverend စီၤဘီ ကစၢ်သးဘၣ်ဟံး treatment ဒီးတဘျီဘျီကစၢ်ဘၣ်လဲၤပျးသးတၢ်ဆါအံၤလီၤ. အိၣ်ဒီးတၢ်ဂံၢ်စၢ်ဘါစၢ် သးပှၢ်လံ 80 ဘျဲၣ်လံ နကဆိၣ်ဂ့ၤအီၤဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးမၤဝါစၢ် လၢဘၣ်အိၣ်ဝဲဒၣ် ကစၢ်သးဘိယွၤဧၢ ကလံၤတၢ်ဂံၢ်စၢ်ဘါစၢ်တကးဒံးဘၣ် ထံပီနကဆိၣ်ဂ့ၤအီၤ ညါဖီဘျုးသ့မိၢ်ဝဲဒီး ကလံၤတၢ်ဂံၢ်စၢ်ဘါစၢ်ဘၣ်အိၣ်ဝဲဒၣ်ကလံၤကသံၣ်လီၤ. အဃိဘါထုကဖၣ်လၢကစၢ်ကမၤဟ့ၣ်က့ၤအီၤတၢ်ဂံၢ်တၢ်ဘါစိကမီၤ ဒီးဆိၣ်ဂ့ၤဘၣ်ပဒီပုၢ်ဝဲၢ်မုၣ်ဆၢခုၣ် ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤဆိၣ်ဂ့ၤဘၣ်မိၢ်ပၢ်လၢသးပှၢ်ဆၢကတီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးယွၤပကစၢ်ဧၢ ပအိၣ်ဒီးပတံၤသရၣ်ဒိၣ်တဖၣ်ပၢၢ်ထီဘၣ်ဆဲးတၢ်ကသံၣ်ထီဘိလၢဘၣ်ဃးဒီးကလံၤလီၤ. ဆိၣ်ဂ့ၤဘၣ် auntie ရီတီစ့ၢ်ကီး ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပပုၢ်ဒ့မုၣ်လၢမ့ၢ် ကစၢ် Diana စ့ၣ် အဝဲဒၣ်ဘၣ်သ့ဝဲဒၣ်ကလံၤတနွံခံဘျီညါ ဒီးကစၢ်ဧၢ မၤစၢၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပတံၤကိၣ်ဆူၣ် ကစၢ်ဘါထုကဖၣ်လၢအဝဲစ့ၢ်ကီးဘၣ်သ့ဝဲဒၣ်ကလံၤတနွံခံဘျီ အဃိကစၢ်ပဒီပုၢ်ဝဲၢ်တနီၤဘၣ်လဲၤကလံၤဒၣ်လဲာ်အိၣ်ဂ့ၤန့ၣ်ဖီ ဒ်န့ၣ်အသိးကစၢ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်ခွါထူဂ့ၤသ့ၣ်တဖၣ်လၢဘၣ်လဲၤကလံၤအိၣ်လီၤ. ဘၣ်ဆၣ်ဘါထုကဖၣ်လီၤ ကစၢ်နမၤသ့လီၤ. ကစၢ်သးဘိယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ ဒီးကစၢ်သးဘိယွၤဘါထုကဖၣ် လၢကစၢ်အစိကမီၤအဃိန့ၣ် ကစၢ်ကမၤဘျါက့ၤဝဲဒၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်လၢအမၤတံာ်တာ်အဝဲသ့ၣ်တဖၣ်ကိးဂၤဒဲး ဒီးပအိၣ်စ့ၢ်ကီးဒီးမၤဘံၣ်လၢအကလံၤပူၤလၢာ်အိၣ် မၤလ့ဒံၣ်လၢအကလံၤခံခီလၢာ်ပူၤလၢာ်အိၣ် ကစၢ်သးဘိယွၤဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဝဲၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ တနံၤအံၤပပာ်ထီၣ်လၢကစၢ်အမဲာ်ညါလၢကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ လၢပှၤနစၤရ့းဖိယ့ၣ်ၡူးခရံာ်အမံၤလၢမံၤအဂၤလၢမၤစၢၤအီၤတသ့ဘၣ်အံၤ ဒီးကစၢ် တၢ်မၤဘျါက့ၤကလီၤဘၣ်လၢဖိသ့ၣ်တဖၣ်အံၤ လိၣ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး တံၤဒံကိၣ် အတံၤသကိးမူဒံးသ့ၣ်တဖၣ် ပုၢ်ဒ့မုၣ်ဆံးစၢ်ဖီသ့ၣ်တဖၣ်လၢဘၣ်သ့ဝဲဒၣ်အကလံၤသ့ၣ်တဖၣ်စ့ၢ်ကီး မၤစၢၤအီၤဒီးဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်စိတၢ်ကမီၤဒီးကမ့ၢ်ပှၤသ့ၣ်တဖၣ်လၢကစၢ်ယွၤမၤဘျါက့ၤအီၤ မျးကယၤပှဲၤပှဲၤန့ၢ်သ့အီၤ, ပကွၢ်ဒီးတၢ်ဆူနၤန့ၣ်လီၤ. ကစၢ်ဧၢ, ပနာ်ကစၢ်ယွၤတုၤလၢခဲကိာ်တဃၣ်ညါ, တနံၤအံၤတဃၣ်အံၤမး မၤစၢၤပှၤဒီးမၤဘျါက့ၤပတၢ်ဆါ မ့ၢ်တသ့ဒ်တနံၤအံၤကမ့ၢ်ဒ်ပတၢ်ဂံၢ်စၢ်ဘါစၢ်လီၤ. အဂ့ၢ်ဒ်လဲၣ် ကစၢ်စံးပှၤလီၤ တၢ်တသ့ တအိၣ်ဘၣ်ဒီးတၢ်နာ်ဘၣ်အဃိန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးစံၣ်ဆၢသွံၣ်ဆၢသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးလ့ဘဲနၢ်တၢ်ဆူးတၢ်ဆါ နှလုံးသွေးကြောကျဉ်းသ့ၣ်တဖၣ်, သဲစံၣ်ဖိသ့ၣ်တဖၣ် အိၣ်ဝဲဒၣ်လၢပဘါသကိးယွၤအကျါလီၤ. ဆိၣ်ဂ့ၤဘၣ် ပတံၤသရၣ်ဒိၣ်ပနၢ်ဒိၣ် နကဆိၣ်ဂ့ၤအီၤ, နကဆိၣ်ဂ့ၤအီၤ, စံၣ်ဆၢသွံၣ်ဆၢမၤတံာ်တာ် ကစၢ်ကမၤဘျါက့ၤ သရၣ်မုၣ်ဒိၣ် နၢ်ဟူလၢခံတဘျီ အဲၣ်ဖၢတမုာ်ထီဘိလီၤ. ဘါထုကဖၣ်လၢကစၢ်ဧၢ, နကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးသရၣ်မုၣ်ဖီလုၢ်လုၢ်, သရၣ်မုၣ်ဖဲစ့သ့ၣ်တဖၣ်လၢအိၣ်ဒီးစံၣ်ဆၢသွံၣ်ဆၢ, ကစၢ်ကမၤဘျါက့ၤအီၤ ခီဖျိခရံာ်မ့ၢ်အဝဲသ့ၣ်ဘၣ်အိၣ်ကသံၣ်ထီဘိလီၤ. ဆိၣ်ဂ့ၤအအဲၣ်ထူ ကစၢ်သးနကဆိၣ်ဂ့ၤအီၤ, ဒ်န့ၣ်အသိးညါမဲာ်ယဲၢ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပဒီးကစၢ်သးဘိယွၤဧၢ, နကဆိၣ်ဂ့ၤညါစံးလၤဟဲမိၢ်, နကဟ့ၣ်အီၤတၢ်ဂံၢ်တၢ်ဘါ ညါထုမိၢ်အပူၤတသီတနွံန့ၣ် ဘၣ်ထီၣ်ဒံးတၢ်ဆါဟံၣ် ခီဖျိသွံၣ်ထီၣ်တၢ်ဆူးတၢ်ဆါမၤတံာ်တာ်အီၤအဃိလီၤ. Caroline မိၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, Mary ဖိမိၢ်အိၣ်ဒီးစံၣ်ဆၢသွံၣ်ဆၢ ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်သးဘိဆိၣ်ဂ့ၤဘၣ်တံၤဂ့ၤလၢ်ထုကဖၣ်ဒီမါခဲလၢာ်ဒီးသွံၣ်ထီၣ် ကစၢ်သးဘိကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢခရံာ်အမံၤဃုာ်ဒီး ဘါထုကဖၣ်လၢညါမိၢ်ပထံၣ်ဘၣ်လၢပသိးလီၤ. ကစၢ်သးဘိယွၤဧၢ, နကဟ့ၣ်အီၤတၢ်အံၤဒီးအိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤ, ခးဆါတခါ မဲဆါတခါ ဒ်ကစၢ်ဘျုးအိၣ်ဘျါက့ၤလံ. ဘါထုကဖၣ်လၢကစၢ်ကမၤဘျါက့ၤအီၤ ဆိၣ်ဂ့ၤဘၣ်တံၤအဲၣ်ကုၢ်ပၢ်, အဝဲတၢ်မံခုၣ်န့ၣ်အခးတခါဆါလီၤ ဒီးကတၢ်ဆါခါအံၤယံာ်လံအဃိ ကစၢ်ပသ့ၣ်ညါလီၤ မ့ၢ်ပှၤကညီန့ၣ်ဟးပျးဝဲတၢ်ဆါအံၤလၢာ်လံ. အဃိတနံၤအံၤဖဲက့ၤလၢကစၢ်ယွၤအိၣ် လၢကစၢ်ယွၤအိၣ်လၢလီၢ်ခံကတၢၢ်ဘၣ်ဆၣ် ကစၢ်သးကညီၤတၢ်, ကစၢ်မၤဘျါက့ၤ ပတံၤအဲၣ်ကုၢ်ပၢ်ခးဆါတခါအံၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤလၢယွၤအလၤကပီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပညါကဘျၣ်ဖဲဒီးတကးဒံးဘၣ် မၤလ့ၤပတံာ်ဒီးညါ ကစၢ်ယွၤသ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤအီၤ ဖိမုၣ်ဒလံနၢ်ဖိလၢဘၣ်အိၣ်ထံလၢကပၤ နကဆိၣ်ဂ့ၤဖိမုၣ်ဆၢန့ၢ်သးမူ အဖုဘၣ်ကွၢ်ဒၣ်မဲာ်ချံအိၣ်လီၤ. နကဆိၣ်ဂ့ၤမၤစၢၤဘၣ်အီၤ ဆိၣ်ဂ့ၤဘၣ်စ့ၢ်ကီးဆၢန့ၢ်သးမူလၢအိၣ်ဒီးသွံၣ်ဝါအါ ဘါထုကဖၣ်လၢကစၢ်နကမၤဘျါက့ၤတၢ်ဆူးတၢ်ဆါ ဖိမုၣ်ဆံးဆံး ဘါထုကဖၣ်လၢအဂီၢ် ဒ်န့ၣ်အသိး Sophia ဘါထုကဖၣ်လၢအဝဲစ့ၢ်ကီးသွံၣ်ဝါအါ ဘၣ်အိၣ်ဒီးဘၣ်တြီဒၣ်သွံၣ်သ့ၣ်တဖၣ်အိၣ်ဝဲဒၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢ Sunshine လၢအဝဲဒၣ်စ့ၢ်ကီးအိၣ်ဒီးသွံၣ်ဝါအါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးဘိယွၤပၢ်ဆၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ကစၢ်သးဖိသၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် သးပှၢ်တနီၤလၢ ဘၣ်ကွၢ်ဆၢၣ်မဲာ်ဒီးသွံၣ်ဝါအါတၢ်ဆူးတၢ်ဆါအံၤ ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ နီၣ်ထီၣ်ဟီထီၣ်ကွံာ်ဒီးထုးကွံာ်တၢ်ဆါသ့ၣ်တဖၣ်အံၤခဲလၢာ်လၢခရံာ်မံၤဒီး အဝဲသ့ၣ်ကိးဆူၣ်ချ့ဒီးထူၣ်ချ့ထီၣ်က့ၤ လၢမုၣ်ကီၤလံၢ်တၢ်စၢဃာ်လၢမ့ၢ်တၢ်ဆူးတၢ်ဆါအံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ် လၢတနီၤကစၢ်သးဘိယွၤဧၢ, ဘါသကိးတၢ်ဒီးပှၤလီၤဘၣ်ဆၣ်အိၣ်ဒီးသဲစံၣ်ဖိ သရၣ်မုၣ်ဆၣ်လါမုၣ် ဘါထုကဖၣ်လၢအဂီၢ်လီၤ. ဘၣ်အိၣ်ကသံၣ်လၢမ့ၢ် နလိသ့ကၠီက့ကသံၣ်ကဘၣ် ဒ်န့ၣ်အသိး သရၣ်မုၣ်ဒိၣ် သရၣ်မုၣ်နၤၡ့မိၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်ခွါအဲၣ်ဝါ ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်အဖိမုၣ်ဖိခွါသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါဒီးအဒိၣ်ကတၢၢ် ကစၢ်နကံၢ်ထွဲကီၢ်ထွဲပၢဆှၢအဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤ ဒီးကစၢ်သးဝံၣ်ဟ့ၣ်အီၤတၢ်စိတၢ်ကမီၤခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပသးခုဒိၣ်မး လၢပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ပတံၤသကိးဘံထူ အဝဲဒၣ်အိၣ်ဒီး cholesterol တၢ်ဆူးတၢ်ဆါ ဒ်န့ၣ်အသိးကစၢ်သးဝံၣ်ညါမဲာ်ယၢၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤ ပအိၣ်ဒီးကီၢ်ခိၣ်ကီၢ်နၢ်သ့ၣ်တဖၣ် ကွ့ဆၢၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလီၤ. ပသ့ၣ်ညါကစၢ်သးဘိယွၤဧၢ, ကမျၢၢ်တၢ်အိၣ်ဖှိၣ်ကွ့ဆၢၣ် ကစၢ်လၢသၢသီတုၤလၢဃုသီကလဲၤလၢ Zoom meeting အပူၤလီၤ. ဒီပုၢ်ဝဲၢ်သ့ၣ်တဖၣ် ကထီၣ်အိၣ်ဖှိၣ်သ့ၣ်တဖၣ်ကိးဂၤဒဲး ဖံးအီၤဟ့ၣ်အီၤတၢ်စိတၢ်ကမီၤ ယွၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးကစၢ်သးဘိယွၤဧၢ, ထံကီၢ်တဘ့ၣ်အပူၤဒ်အခံ ကစၢ်ယွၤဟ့ၣ်ပှၤတၢ်သန့ၤသးလၢကစၢ်ယွၤမျးကယၤပှဲၤပှဲၤလီၤ. မ့ၣ်အူတမ့ၢ်ကဟဲလၢလၢပှဲၤပှဲၤဘၣ်, ဒီးအါတက့ၢ်စ့ၢ်ကီးတဟဲဘၣ်. ဘၣ်ဆၣ်ပစံးဘျုးကစၢ်ယွၤအဘျုးဖှိၣ်လၢမ့ၣ်အူအိၣ်ဒံး လၢပထံၣ်ဘၣ်ဒံးအီၤလၢအဃိတၢ်ဘျုးလီၤ. ကစၢ်သးဝံၣ်ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢၢ်ကလိလၢ connection တမံၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤ ကစၢ်ကတဲာ်ကတီၤတၢ်ဆိၣ်ဂ့ၤတကျိၤကျိၤဒီး ခွံၡၢၣ်တၢ်အိၣ်ဖှိၣ်တဘျီအံၤ တၢ်ခဲလၢာ်ခဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်စီၤခွံၡၢၣ်ခိၣ်နၢ်လၢဘၣ်တီခိၣ်ရိၣ်မဲတၢ်ခံးသ့ၣ်တဖၣ် နကဟ့ၣ်အီၤတၢ်ကူၣ်သ့ခီဖျိသးလၢနၤ တၢ်တၢ်သ့ၣ်တဖၣ်ဒုး ဆီတလဲသး, ဘၣ်ဆၣ်ပဝဲသ့ၣ်တဖၣ် ပသုတမ့ၢ်ပှၤလၢအအိၣ်တ့ၢ် အဒိၣ်ကတၢၢ် ပသုတမ့ၢ်ပှၤလၢအစဲၤခံ, ဒီးပသုတမ့ၢ်ပှၤသ့ၣ်တဖၣ်လၢအဂံၢ်စၢ်လၢတၢ်လဲၤတၢ်ဒီးကစၢ်ယွၤ ဒီးဒိးပၢဒိးဆှၢသးလၢကစၢ်ယွၤတဂ့ၤန့ၣ် မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖိသးစၢ်သ့ၣ်တဖၣ် ဟဲဘူၣ်သကိးဘါသကိးယွၤအါမးလီၤ. နကဆိၣ်ဂ့ၤဝဲသ့ၣ်တဖၣ် တနီၤမ့ၢ်ပှၤမၤလိတၢ်ဖိ တနီၤလၢ online class အခီၣ်ပယီၤတၢ်ခီအကၠိတခါစ့ၢ်ကီး ဘါထုကဖၣ်သရၣ်မုၣ်ကၠိခိၣ်ဒီးပှၤလၢအမၤသကိးတၢ်ကိးဂၤဒဲး အဒိၣ်ကတၢၢ်အဝဲသ့ၣ်စးထီၣ်လၢကစၢ်ယွၤလီၤ. အဃိနကဆိၣ်ဂ့ၤဘၣ်အီၤ ကၠိဖိသ့ၣ်တဖၣ်လၢမၤလိတၢ်ကိးဂၤဒဲး နကဆိၣ်ဂ့ၤအီၤတကးဒံးဘၣ်ဖိ တနီၤလၢတၢ်ဒ့ တနီၤကစၢ်သးဘိယွၤအိၣ်တၢ်လဲၤမၤလိတၢ်ထံအကီၢ် တနီၤလၢတၢ်လဲၤဖံးလဲၤမၤထံအကီၢ် နကဆိၣ်ဂ့ၤသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်နၤ အိၣ်ဒီးလဲၤဃုာ်တၢ်ယၤတၢ်စိတၢ်ကမီၤခီဖျိသးလၢအီၤ ဒီးကစၢ်ခီဖျိလၢနၤဒီးနကဒုးလၢထီၣ်ပှဲၤထီၣ်အဝဲသ့ၣ်တဖၣ်တၢ်မူပသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဖိမိၢ်ပၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်တၢ်စၢဃာ်လၢမ့ၢ်သံအိၣ်ဂၤအိၣ်သ့ၣ်တဖၣ် ကထူၣ်ဖျဲးထီၣ်က့ၤအဂီၢ် တနံၤအံၤပမၤတသ့ဘၣ် အဂ့ၢ်ဒ်လဲၣ်သွံၣ်ကျိၤသ့ၣ်တဖၣ်အပူၤ တၢ်ထံတခါနုာ်လီၤလံအဃိ ကစၢ်ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကဆီတလဲကွံာ် ဒီးပှဲၤကွၢ်ထူပှဲၤမူ ကစၢ်သးဘိယွၤဧၢ လၢတၢ်အဲၣ် တၢ်အဲၣ်တၢ်အိၣ်တၢ်ခါအံၤ ကစၢ်ကမၤကတၢၢ်ကွံာ် ဒီးအဒိၣ်ကတၢၢ်ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒီးအဒိၣ်ကတၢၢ်ကထူၣ်ဖျဲးထီၣ်က့ၤ ဆိၣ်ဂ့ၤဘၣ်စ့ၢ်ကီးဒံးဖိလၢအိၣ်လၢတၢ်အိၣ်မူအီဘှီသ့ၣ်တဖၣ်ဒီးလဲၤဒံးတၢ်လၢကျဲကပၤဒီး ယွၤအမံၤတဘၣ်တၢ်စံးထီၣ်ပတြၢၤသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲး နကဆိၣ်ဂ့ၤအီၤ ဆိၣ်ဂ့ၤပှၤကလုာ်ပှၤကညီ မ့ၢ်ပှၤလၢထူၣ်ကဆှၣ်လီၤက့ၤသးလၢကစၢ်အမဲာ်ညါလၢသးဒီဖျၢၣ်အဃိဒီး ဆိၣ်ဂ့ၤဘၣ်စ့ၢ်ကီးဒံးခိၣ်နၢ်သ့ၣ်တဖၣ်ကိးဂၤဒဲး အိၣ်လၢကစၢ်အမဲာ်ညါ လၢတၢ်ထူၣ်ကဆှၣ်လီၤသးကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပသးခုဒိၣ်မးလၢပအိၣ်ဒီးခရံာ်တၢ်အိၣ်ဖှိၣ်တဖုလၢကစၢ်ယွၤပာ်လီၤပှၤလီၤ တၢ်အသနၢၣ်လီၤ. ဘၣ်ဆၣ်ကစၢ်ဧၢ ပသးခုလၢနကလုၢ်ကထါအိၣ်ဝဲဒၣ်အသိး နကလုၢ်ကထါမ့ၢ်တဝါဟီၣ်ခိၣ်ဒံးဘၣ်ဒီး တနံၤညါအံၤကစၢ်ဧၢ ဟီၣ်ခိၣ်စိၤတကတၢၢ်ဘၣ်အဃိန့ၣ် တနံၤညါအံၤ ပလဲၤလီၤပလိာ်ဘၣ်ဒီးကစၢ်ကလုၢ်ကထါလၢဘၣ်ရၤလီၤကစၢ်ကလုၢ်ကထါအဃိ တနီၤလၢ ဟဲဘါယွၤအတုၤသ့ၣ်တဖၣ်အဂီၢ်စ့ၢ်ကီး ကစၢ်ဆိၣ်ဂ့ၤဝဲသ့ၣ်ဒီး တနီၤလၢဟဲဘါတတုၤလၢ line ဖီခိၣ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ်ခရံာ်တၢ်အိၣ်ဖှိၣ်တဖု တၢ်မၤသကိးတၢ်ဒီးပှၤကိးဂၤဒဲး ယွၤလၤကပီၤကအိၣ်ဖျါထီၣ်တဂၤတဂၤ ကအိၣ်ဒီးတၢ်ဆီၣ်လီၤသးတၢ်လၢ်ဒ်တမ့ၢ်ကဒ်သိးနီတဂၤဘၣ်, ဒ်သိးစ့ၢ်ကီးတဂ့ၤဘၣ်. အဃိတဂၤတဂၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဆီၣ်လီၤသးလဲၤသကိးတၢ်အဂ့ၤကတၢၢ်ကိးဂၤဒဲးဒီး ကစၢ်ယွၤအလၤကပီၤကအိၣ်ဖျါထီၣ်ဒီးအဒိၣ်ကစၢၢ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ တၢ်ဆီၣ်သနံးသ့ၣ်တဖၣ်အကလုာ်ကလုာ် လၢထံကီၢ်တၢ်ဟူးတၢ်ဂဲၤတၢ်ဒုးတၢ်ယၤ ဘါထုကဖၣ်လီၤ. ပသ့ၣ်ညါဘၣ်က့ၤသဝီတဘျုးဖျၢၣ်လၢထံကျိမုၢ်ထီၣ်လၢမ့ၢ်ကီၢ်ဆီထံးမ့ၢ်ဂ့ၤ ကယၤကီၢ်မ့ၢ်ဂ့ၤ က့ၤလၢထံကျိမုၢ်နုာ်တပၤစ့ၢ်ကီး ဘါထုကဖၣ်လီၤ. ကစၢ်တၢ်ခဲလၢာ်ဒုး မ့ၢ်တၢ်တခါလၢ ကစၢ်ယွၤပၢပၢအီၤလီၤ. အဃိတနံၤအံၤလိၣ်ဒၣ်ပကဘိးဘၣ်သ့ၣ်ညါကစၢ်ယွၤဒီးကစၢ်ကမၤတၢ်အဂ့ၤကတၢၢ်, ဒီးကစၢ်ကအိၣ်ဒီးက့ၤတၢ်ဆိၣ်ဂ့ၤကျဲဒီးထံကီၢ်တဘ့ၣ်အံၤ ကစၢ်ယွၤကထူၣ်ဖျဲးဒီးလၢမုၣ်ကီၤလံၢ်တၢ်ပၢတၢ်ဆှၢ အဖီလာ်ဒီးကစၢ်ကပၢက့ၤတၢ် ကစၢ်ကတဲာ်ကတီၤပှၤလၢအဲၣ်နၤသ့ၣ်တဖၣ်ကပၢက့ၤတၢ်, ဒီးအဒိၣ်ကတၢၢ်ထံကီၢ်တဘ့ၣ်ကမ့ၢ်က့ၤပှၤလၢအနီၢ်သးလၢပှၤပှဲၤဂ့ၤဂ့ၤကလဲာ်ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပကွၢ်လီၤတၢ်သးကညီၤဆူနၤ, ဒီးပဆၢဂ့ၤဆၢဝါဘၣ်စ့ၢ်ကီးဒ် ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤ ပၢပၢတ့ၢ်လံအီၤဒီးကလဲၤဃုာ်တၢ်ဒီးဆူညါအံၤ ကဘၣ်ဆိၣ်လၢနၤသပှၢ်ကသ့န့ၣ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်လၢအိၣ်ဒီးတၢ်လဲၤတၢ်က့ၤလၢတၢ်နီၢ်သိလ့ၣ်, နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီး, လီၤဆီဒၣ်တၢ်တနံၤညါအံၤပအိၣ်စ့ၢ်ကီးတၢ်ဒုးတၢ်အီၣ်ခံသီတသီလီၤ. ပအိၣ်စ့ၢ်ကီးဒီး တၢ်ဒီပြဲဝံၤဒီးကစၢ်သးတၢ်သိၣ်လိတၢ်သူၣ်သးသရၣ်စၣ်စံလၢတၢ်သိၣ်လိမ့ၢ်ဂ့ၤ, ယိၤဒပတံဒဲလၢတနံၤညါအံၤက့ၤကီဟ့ၣ်နီၤစ့ၢ်ကီးဒၣ် Bible study မ့ၢ်ဂ့ၤ, သရၣ်အီကဲလံလၢတနံၤညါအံၤက့ၤကီဟ့ၣ်နီၤတၢ်အုၣ်သးဒီးတၢ်သိၣ်လိသ့ၣ်တဖၣ်, ဃုာ်ဒီးကစၢ်သးဘိယွၤဧၢ, ပသရၣ် Doctor Paula စ့လၢတၢ်ဟ့ၣ်ခီဟ့ၣ်နီၤ မၤကတနံၤကဲထီၣ်တၢ်ဂံၢ်တၢ်ဘါဒိၣ်မး positive thinking, ဒီးတနံၤညါအံၤအိၣ်ဒံး, ဒီးကအိၣ်ဒံးခဲမုၢ်ဆ့ၣ်တသီအဃိ ဘါထုကဖၣ်သရၣ်မုၣ်ကိၣ်ဆူၣ်ချ့, ဒီးတကးဒံးဘၣ် ကစၢ်သးပအိၣ်စ့ၢ်ကီးဒီးဟါခီတၢ်ဟ့ၣ်ခီဟ့ၣ်နီၤဘၣ်ဃးဒီးကညီထါဒုထါယွၤလၢကစၢ်ယွၤအကလုၢ်ကထါလီၤပလိာ်ဒီးသးသ့ၣ်တဖၣ် ပသရၣ်ဖျိမုၣ် န့ၢ်သါတၢ်စိတၢ်ကမီၤလီၤလီၤဆီဆီလၢတၢ်ကူၣ်သ့လီၤ. အဃိနကဆိၣ်ဂ့ၤအဝဲသ့ၣ် ဒီးကဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်တဂၤဘၣ်တဂၤလၢပနုာ်လီၤ လၢနံၣ်သီလါသီအံၤပူၤ ကစၢ်နကဆိၣ်ဂ့ၤဘၣ်ကစၢ်ဖိမုၣ်ခွါသ့ၣ်တဖၣ်, ဒီးတကးဒံးဘၣ် ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတနံၤတနံၤ ပှၤလၢအမၤသကိးတၢ်ကိးဒံနီၢ်ဂၤဒဲး လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဃ့သကွံာ်ညါထီၣ်တၢ် လၢကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးတနံၤညါအံၤ, ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်တၢ်စၢဃာ်လၢ games သ့ၣ်တဖၣ်မ့ၢ်ဂ့ၤ, လၢကစၢ်သးဘိယွၤဧၢ တၢ်ကျိၣ်တၢ်စ့သ့ၣ်တဖၣ်မ့ၢ်ဂ့ၤ, အဒိၣ်ကတၢၢ် ကစၢ်သးဘါထုကဖၣ်လီၤ. ပမၤတသ့ဘၣ်, ဘၣ်ဆၣ်ကစၢ်ဧၢ, ပဝဲသ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢလဲၤကပာ်ဝဲသ့ၣ်တဖၣ်န့ၣ် ဘါထုကဖၣ်ဒီးတၢ်စိတၢ်ကမီၤလၢထး ကမၤအသးနီၢ်နီၢ်ကသ့လၢကစၢ်ပိာ်မုၣ်ခွါသ့ၣ်တဖၣ်လၢဘၣ်တၢ်စၢဃာ်အကလုာ်ကလုာ်သ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤပဒီပုၢ်ဝဲၢ် ဆၢဂ့ၤဝါ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤပဒီပုၢ်ဝဲၢ် ဝံၤလံလၢသးထီၣ်ညီနုၢ်အဝဲသ့ၣ်တဖၣ် ကစၢ်နကဆိၣ်ဂ့ၤဒီးမၤဘျါက့ၤအီၤ ဟ့ၣ်အီၤတၢ်စိတၢ်ကမီၤ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးလၢကစၢ်ကတဲာ်ကတီၤန့ၢ်ပှၤမုၢ်နံၤဃံလၤလၢအပှဲၤဒီးနမုၢ်နံၤဖိအဃိန့ၣ် ပကလဲၤတၢ် ဘၣ်ဆၣ်ကစၢ်သုတမ့ၢ်ပလဲၤတၢ်ဖဲပသးရ့ၣ်လၢယွၤအတၢ်ပၢတၢ်ဆှၢအဖီလာ်, ယွၤလၤကပီၤကအိၣ်ဖျါထီၣ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ ကစၢ်သးအိၣ်တနီၤန့ၣ် ဆံဆဲၣ်ပူ တနီၤတၢ်သးဆိ တနီၤလၢတၢ်မၤဘူၣ်မၤတီၢ်လၢပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်အဂီၢ်, ဆိၣ်ဂ့ၤခရံာ်တၢ်အိၣ်ဖှိၣ်သ့ၣ်တဖၣ် တၢ်ကရၢကရိသ့ၣ်တဖၣ် နကဆိၣ်ဂ့ၤဝဲသ့ ဒီးကစၢ်ဧၢ, ကစၢ်ဖိမုၣ်ခွါသ့ၣ်တဖၣ်လၢတၢ်ဖံးတၢ်မၤ ကစၢ်ကဆိၣ်ဂ့ၤဒီးဒုးဘၣ်ဘျုးဘၣ်ဆိၣ်ဝဲသ့ၣ်တဖၣ် အါထီၣ်ဆူညါကွ့ၢ်ကွ့ၢ်ကသ့န့ၢ်အီၤ ဘါထုကဖၣ်ဒီးဆၢဂ့ၤဝဲသ့ၣ်တဖၣ်လီၤ. တမ့ၢ်လၢပဝဲသ့ၣ်တဖၣ်ပမၤသ့ဘၣ်ဆၣ် ပကစၢ်လၢအိၣ်လၢပပူၤတဂၤအံၤ ခီဖျိလၢပဃ့တၢ်ပာ်ဖှိၣ်ဒီးအဃိ ကစၢ်ကစံးဆၢက့ၤ တနံၤအံၤတၢ်ဃ့သ့ၣ်ညါသ့ၣ်တဖၣ်လၢကစၢ်ပှၤကညီမၤစၢၤတသ့ဒၣ်လဲာ်န့ၣ် အိၣ်ဒီးတၢ်ဆိၣ်ဂ့ၤကျဲန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤပဒီပုၢ်ဝဲၢ်လၢမၤသကိးတၢ်ကိးဂၤဒဲးလၢခရံာ်တၢ်အိၣ်ဖှိၣ်တဖုအပူၤ ကအိၣ်ဒီးတၢ်ဆီၣ်လီၤသး ပာ်စီဆှံသးလၢနၤသပှၢ်ပှၢ် သုတမ့ၢ်ထဲတၢ်ဖျါလၢခိဒီးမူဒါဒီးတၢ်မၢဆူၣ်တဂ့ၤ, မ့ၢ်တခီကမ့ၢ်ဝဲဒၣ်လၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, ဒီးကစၢ်တၢ်မၤပှၤထံၣ်မ့ၢ်ပှၤတထံၣ်မ့ၢ်မၤဂ့ၤကတၢၢ်အဒိၣ်ကတၢၢ်, ကစၢ်ယွၤပာ်မူပှၤလီၤ. တမ့ၢ်ပဝဲသ့ၣ်တဖၣ်ပအိၣ်မူလၢပဂီၢ်ဘၣ်အဃိတဘျီဘျီန့ၣ်သ့ၣ်ညါ, ဘၣ်ဆၣ်တဘျီဘျီန့ၣ် တၢ်ပာ်သးကဖၢလၢသ့ၣ်တဖၣ်မ့ၢ်ဂ့ၤ, ယၤမးယၤသ့ၣ်တဖၣ်အံၤ တၢ်သ့ၣ်တဖၣ်အံၤ ကစၢ်တလိၣ်ဘၣ်. မ့မ့ၢ်တခီတၢ်လိၣ်လၢကစၢ်ယွၤကမၤပှဲၤက့ၤတနံၤအံၤ ကစၢ်ဖိမုၣ်ခွါကိးဒံနီၢ်ဂၤဒဲး လၢခရံာ်တၢ်အိၣ်ဖှိၣ်တဖုအပူၤလၢမၤသကိးတၢ် လၢသနၢၣ်ကိးသနၢၣ်ဒဲး ယွၤအလၤကပီၤကအိၣ်ဖျါထီၣ် အဓိကလၢယွၤအလၤကပီၤကအိၣ်ဖျါထီၣ် ပဝဲပလၤကပီၤတမ့ၢ်တၢ်အုၣ်က့ၤခီၣ်က့ၤတၢ်သ့ဘၣ်. အဃိနကဆိၣ်ဂ့ၤဒီးမၤစၢၤဘၣ်လၢတၢ်ပာ်ဖှိၣ်မၤသကိးတၢ်အံၤအဃိန့ၣ် ကစၢ်စိာ်ကဖီထီၣ်က့ၤ ကစၢ်အကလုၢ်ကထါဒီးပဝဲပပၢ်စ့ၢ်ကီးလၢကစၢ်အတၢ်စိာ်ကဖီထီၣ်အဃိန့ၣ် ဆိၣ်ဂ့ၤဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီး line connection သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့န့ၢ်အီၤန့ၣ်တက့ၢ်. ကစၢ်ဧၢ, တၢ်တလၢတပှဲၤဒုးအိၣ်ဒီးပှၤလီၤ. တၢ်တစီတဆှံဒုးအိၣ်ဒီးပှၤလီၤ. ဘၣ်ဆၣ်ပသ့ၣ်ညါ မ့တမ့ၢ်လၢကစၢ်ယွၤဘၣ်အဃိန့ၣ် ပမၤတၢ်မနုၤမးတသ့ဘၣ်အဃိ ယွၤပကစၢ်ပကွၢ်ဒီးတၢ်သးကညီၤဆူနၤ, တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ်. မ့ၢ်တခီကစၢ်ဧၢ, ပအိၣ်ဒီးကစၢ်တၢ်လၢစံးဘၣ်သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် လၢယွၤအလၤကပီၤအဂီၢ် ခီဖျိခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ်ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတီၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်ကူၣ်သ့ကူၣ်ဘၣ်, ဒီးတၢ်လၢတၢ်ပှဲၤလၢအိၣ်ဒီးခရံာ်အံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်ခရံာ်အပူၤကိးဒံနီၢ်ဂၤဒဲး မၤနၢၤတၢ်ဒီးအီၤ, လဲၤခီဖျိတၢ်ဒီးအီၤ, ဘၣ်ဆိၣ်ဂ့ၤဒီးအီၤ, ဒီးအဒိၣ်ကတၢၢ်အိၣ်ဆူၣ်အိၣ်ချ့ဒီးအီၤ, ဒီးယွၤအတၢ်စီတၢ်ဆှံကပၢၤက့ၤယွၤအပှၤမုၣ်သ့ၣ်တဖၣ်, ဃုာ်ဒီးကစၢ်အတၢ်မ့ၢ်တၢ်လၢသးလီဝဲအံၤ တနံၤအံၤကထံၣ်ဘၣ်လၢပဝဲကစၢ်ဖိမုၣ်ခွါသ့ၣ်တဖၣ် လၢတၢ်အိၣ်လၢကစၢ်အမဲာ်ညါ, ဒီးကစၢ်ကဒုးလၢထီၣ်ပှဲၤထီၣ်က့ၤတၢ်ဖံးတၢ်မၤလၢဖံးမၤဒၣ်, ဘၣ်ဃးဒီးစံးတံၣ်န့ၢ်တၢ်ဖံးတၢ်မၤ ဒီးပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါကိးဒံနီၢ်ဂၤဒဲး, တဂၤဒီးတဂၤလၢတၢ်ဃ့သကညးဒူၣ်ဖိထၢဖိဒီးစံးတံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်လၢဖံးမၤခဲလၢာ်ခဲဆ့အလိၤ, ဃုာ်ဒီးယွၤအပှၤမုၣ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ, Happy New Year to you all. Thank you. တၢ်ဘျုးကိးဂၤဒဲးလီၤ. ကိးဂၤဒဲးလီၤ. ပိာ်ထွဲထီၣ်အခံ တနံၤအံၤပှၤလၢကပလီၢ်ဆ့ၣ်နီၤမ့ၢ်ဒၣ်ပသရၣ်ဟ့ၣ်သါ, ဒီးသရၣ်စၣ်စံၣ်ကသိၣ်လိတၢ်သူၣ်သးဆၢဝံၤဒီးပသရၣ် Diamond အဝဲဒၣ်ကတီၢ်ကရၢၢ်မ့ၢ်ပှၤလၢတၢ်မၤလၢကစၢ်ကထါလီၤ. ဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး ပကစးထီၣ်က့ၤဝဲဒၣ်တၢ်ရဲၣ်တၢ်ကျဲၤ လၢတၢ်ပိာ်ထွဲထီၣ်ခံလၢအမ့ၢ်ဒၣ်တၢ်ဒုၣ်တၢ်အီၣ်လီၤ. တနံၤအံၤမ့ၢ်ဒၣ်ခံသီတသီ, ဒီးယကွၢ်ပမဲာ်ဖိသ့ၣ်တဖၣ်ကဖိဒီးလီၤအဲၣ်လီၤကွံကိးဂၤဒဲးလီၤဒ်အ့ဆ့ဆ့လီၤ လၢကစၢ်အဘျုးအဖှိၣ်အဃိနီၤ, လၢလၢဆါဆါရှဲရှဲလၢလၢလီၤနီၤ. ဒၣ်လီၢ်လံၤခံလီၤ, ကမၤမၤပကမၤလၢအသီ တကွံတၢ်အိၣ်မူလၢအတကဲဘျုး လၢနံၤလီၤလံပူၤ ပတကွံ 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 တၢ်အိၣ်မူလၢယွၤသးဘၣ်အၢ ခဲလၢာ် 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 လၢနံၤလီၤလံပူၤ အိၣ်မူ ဆိၣ်မူ လံခရံာ်မၤလိာ် အ့ၡၤမရံဖိသိး ကျဲးစၢးအိၣ်မူ အိၣ်မူ ဆိၣ်မူ လံခရံာ်မၤလိာ် သီခါသီ တၢ်အိၣ်မူအသီ လၢနံၤကယၤလီၤ. ပတကွံ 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 တၢ်အိၣ်မူလၢအတကဲဘျုး လၢနံၤလီၤလံပူၤ ပတကွံ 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 တၢ်အိၣ်မူလၢယွၤသးဘၣ်အၢ ခဲလၢာ် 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 လၢနံၤလီၤလံပူၤ အိၣ်မူ ဆိၣ်မူ လံခရံာ်မၤလိာ် အ့ၡၤမရံဖိသိး ကျဲးစၢးအိၣ်မူ အိၣ်မူ ဆိၣ်မူ လံခရံာ်မၤလိာ် သီခါသီ တၢ်အိၣ်မူအသီ နံၤကယၤလီၤ. အိၣ်မူ ဆိၣ်မူ လံခရံာ်မၤလိာ် အ့ၡၤမရံဖိသိး ကျဲးစၢးအိၣ်မူ အိၣ်မူ ဆိၣ်မူ လံခရံာ်မၤလိာ် သီခါသီ တၢ်အိၣ်မူအသီ လၢနံၤကယၤလီၤ. တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, စံးဘျုးနၤဒိၣ်မးလၢနဆိၣ်ဂ့ၤပှၤ န့ၢ်ပှၤတၢ်ဆၢကတီၢ် လၢပကစံးထီၣ်ပတြၢၤဒံးနၤအဃိ တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤ ဒီးတၢ်ပာ်လၤပာ်ကပီၤအီၤအစိၤစိၤဃၣ်န့ၣ်တက့ၢ်. မ့ၢ်တဂီၤအံၤ တၢ်စံးထီၣ်ပတြၢၤ အယုၢ်အဖျၢၣ်သ့ၣ်တဖၣ် ကဟ့ၣ်ပှၤတၢ်သူၣ်မံတၢ်သးမံ လၢပကစိာ်မူအီၤလၢ 2024 ပသးသမူအတၢ်လဲၤအဂီၢ်န့ၣ်ဒီး ပၢ်ဧၢ, ပျဲနသးစီဆှံသိၣ်လိပှၤ, နဲၣ်လိပှၤလၢမုၢ်နံၤမုၢ်သီသ့ၣ်တဖၣ်န့ၣ်တက့ၢ်. တနံၤအံၤ ပတၢ်ဆၢကတီၢ်လၢအိၣ်လီၤတဲာ်တကတီၢ်ဘၣ်တကတီၢ် ကစၢ်ကအိၣ်ဒီးပှၤ, တၢ်ဆၢကတီၢ်ခဲလၢာ် ကမ့ၢ်ဒၣ်လၢကစၢ်အလၤကပီၤအဂီၢ် ကသံအီၤစ့ၢ်ကီး မၤစၢၤက့ၤပှၤတက့ၢ်. လၢနဖိခွါယ့ၣ်ၡူးခရံာ်မံၤအဃိနၤ ပစံးဘျုးနၤဒီးပဒိးပၢဒိးအးလီၤပဆၢထီၣ်ခဲလၢာ်လၢနစုပူၤလီၤ ပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢ ပပုၢ်သရၣ်လၢ ပပုၢ်သရၣ်ပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပဝဲသရၣ်စၣ်စံ ဒီးပှၤမၤသကိးတၢ်သ့ၣ်တဖၣ်လၢမုၢ်တဂီၤအံၤ တၢ်တီခိၣ်ရိၣ်မဲန့ၢ်ပှၤလၢ တၢ်စံးထီၣ်ပတြၢၤကစၢ်ယွၤ လၢတၢ်သူၣ်ဝံၣ်သးဆၢကတီၢ်အံၤန့ၣ်လီၤ. ဒီးယအဲၣ်ဒိးဘိးဘၣ်သ့ၣ်ညါ တၢ်ဆၢကတီၢ်လၢပသရၣ်သရၣ်မုၣ်သ့ၣ်တဖၣ် လၢကမၤသကိးတၢ်တဂၤဘၣ်တဂၤစိၤစိၤ ကဟံးန့ၢ်တၢ်ဆၢကတီၢ်အဂီၢ်, ဒီးတၢ်ဆၢကတီၢ်ကစးထီၣ်လၢခဲအံၤ 7 နၣ်ရံၣ် ဒီးတုၤလၢ 8 နၣ်ရံၣ်အဘၢၣ်ကဝီၤဖဲန့ၣ် ပတံၤတၢ် အဝဲဒၣ်ကတီခိၣ်ရိၣ်မဲက့ၤန့ၢ်ပှၤလၢ တၢ်မၤလိကစၢ်အကလုၢ်ကထါ, ဒီး 9 နၣ်ရံၣ်တုၤလၢအနၣ်ရံၣ် 10, sorry, 8 8 နၣ်ရံၣ်တုၤလၢ 9 နၣ်ရံၣ်, 8 နၣ်ရံၣ်တုၤလၢ 9 နၣ်ရံၣ်အဘၢၣ်ကဝီၤဖဲန့ၣ်န့ၣ် ပကလဲၤဆူတၢ်ထုကဖၣ်တယုၢ်န့ၣ်လီၤ. ဒီးကမ့ၢ်ဝဲဒၣ်လၢတၢ်အိၣ်ဖှိၣ်အဂီၢ်, ပိာ်မုၣ်ကရၢအဂီၢ် အတၢ်ထုကဖၣ်, ဒီးပဝဲၢ်မုၣ်သရၣ်မုၣ်ဟဲဆၢ အဝဲဒၣ်ကတီခိၣ်ရိၣ်မဲ, ဒီး 9 နၣ်ရံၣ်တုၤလၢအနၣ်ရံၣ် 10 ကမ့ၢ်ဝဲဒၣ်တၢ်အုၣ်သး လၢပဝဲၢ်မုၣ်သရၣ်မုၣ် Mercy အသရၣ်အီၣ်ကဲလံ, 9 နၣ်ရံၣ် နၣ်ရံၣ် 10 ပတံၤသရၣ် Doctor အီၣ်ကဲလံ အဝဲဒၣ်ကဟံးန့ၢ်က့ၤတၢ်ဆၢကတီၢ်, ဒီး 10 တုၤလၢ 12 နၣ်ရံၣ် သရၣ်မုၣ်ဖီလာ်စ့, သရၣ်မုၣ် Doctor ဖီလာ်စ့, အဝဲဒၣ်ကဟံးန့ၢ်က့ၤ အတၢ်ဆၢကတီၢ်လၢတၢ်သိၣ်လိ ခံသီတသီအဂီၢ်စ့ၢ်ကီးန့ၣ်လီၤ. 12 နၣ်ရံၣ်တုၤလၢ 1 နၣ်ရံၣ် ကမ့ၢ်ဝဲဒၣ်မုၢ်ထူၣ်တၢ်ဘူၣ်တၢ်ဘါ, ပှၤလၢကတီခိၣ်ရိၣ်မဲန့ၢ်ပှၤ မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်ကဲဘျုးဖီန့ၣ်လီၤ. ဒီး 1 နၣ်ရံၣ် တုၤလၢ 1 နၣ်ရံၣ် ဘျဲၣ်ဘျဲၣ်ဖိ ပကလဲၤဆူတၢ်သူၣ်ဝံၣ်သးဆၢအကတီၢ်, ဒီးတဆီဘၣ်တဆီန့ၣ်ဒီး ပကလဲၤဒ်တၢ်ရဲၣ်တၢ်ကျဲၤအိၣ်ဝဲအသိး, ဒီးဟါခီ တုၤလၢ 3 နၣ်ရံၣ်, 3 နၣ်ရံၣ်အဆၢကတီၢ်န့ၣ်ဒီး ကမ့ၢ်ဝဲဒၣ်တၢ်သိၣ်လိလၢပတံၤသရၣ်ဖျိမုၣ်န့ၣ်လီၤ. ဒီး 3 နၣ်ရံၣ် 4 နၣ်ရံၣ်အကတီၢ်ဖဲန့ၣ်စ့ၢ်ကီး ပကအိၣ်ဒီးတၢ်ထုကဖၣ်, ခ့ယုၢ်ဒ်လၢ ပ သူၣ်ဘီၣ်သးစၢ်သ့ၣ်တဖၣ်အဂီၢ် လၢကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢပဝဲၢ်မုၣ်သရၣ်မုၣ်အဲၣ်ဒိးန့ၣ်လီၤ. ဒီး 4 နၣ်ရံၣ် ဒီး 5 နၣ်ရံၣ်ဒ်န့ၣ် ကမ့ၢ်ဝဲဒၣ် နံၣ်ထီၣ်သီ တၢ်ဘူၣ်တၢ်ဘါ ခံဟါတဟါ, ဒီးပှၤလၢကတီခိၣ်ရိၣ်မဲန့ၢ်ပှၤလၢပဝဲၢ်မုၣ်သရၣ်မုၣ်ဆၣ်လးမုၣ်န့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤ ဒ်ပတၢ်ရဲၣ်တၢ်ကျဲၤ ဒ်ပတၢ်ဆၢကတီၢ်အိၣ်ဝဲဒၣ်အသိးန့ၣ် ကမ့ၢ်ဝဲဒၣ်တၢ်မၤလိယွၤအကလုၢ်ကထါအဆၢကတီၢ်န့ၣ်လီၤ. အဃိဒီး မုၢ်တဂီၤအံၤ ပအိၣ်ဒီးပတံၤတၢ်လၢကဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါအဃိန့ၣ် ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသရၣ် Diamond အစုပူၤ လၢကတီခိၣ်ရိၣ်မဲက့ၤန့ၢ်ပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. သးခုဒီးစံးဘျုးက့ၤကစၢ်ယွၤအဘျုးဒိၣ်မး လၢနံၣ်ထီၣ်သီအပူၤ ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပရ့လိာ်ဘၣ်ပသးဒီးဟံၣ်ဖိဃီဖိ ဒီးကစၢ် ဒီးယွၤ ဒီးတၢ်အိၣ်ဖှိၣ်ဖိကိးနီၢ်ဂၤဒဲးအဃိလီၤ. ဒီးပကတၢ်လၢ 2024 န့ၣ် ပတလဲၤတုၤပူၤနီတဂၤဒံးဘၣ်အဃိဒီး ပကနုာ်လီၤ 24 အဂီၢ်န့ၣ် ကစၢ်ယွၤဟ့ၣ်ပှၤတၢ်ပျဲလံအဃိဒီး ပကလဲၤဒီးမတၤလဲၣ်ဒ်မ့ၢ်တၢ်အကါဒိၣ်ဒိၣ်မးလၢပကဘၣ်ဃုထၢလီၤ. ဟံၣ်ဖိဃီဖိတဒူၣ်ဘၣ်တဒူၣ်, တၢ်အိၣ်ဖှိၣ်တဖုဘၣ်တဖု, ကလုာ်တကလုာ်ဘၣ်တလုာ်, 24 သီပကလဲၤတၢ်ဒီးမတၤလဲၣ်. ပဝဲပဟံၣ်ဖိဃီဖိဒ်ပက့ၤ 31 သီအနၤ ပကတၢၣ်ပီၣ်တၢၣ်ပီလီၤပသး, ပလဲၤဒၣ်ပတၢ်သ့ဒံးဧါ, ယမါတသ့လၢၤဘၣ်, ယဖိနလဲၤဒၣ်နတၢ်သ့ဧါ, တသ့လၢၤဘၣ်, ယမံၤပှၢ်နလဲၤဒၣ်တၢ်သ့ဧါ, တသ့လၢၤဘၣ်, ယၤစ့ၢ်ကီးလဲၤဒၣ်သ့ဧါ, တသ့လၢၤဘၣ်, ကဲမုၢ်ဆ့ၣ်န့ၣ်အိၣ်လီၤ, ပကဘၣ်လဲၤတၢ်ဒီးကစၢ်ယွၤလီၤမးနီၤ. အဃိဒီးတနံၤညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ်လၢ ပလဲၤသကိးဘၣ်တၢ်ဒီးကစၢ်ယွၤ ဒီးစံးဘျုးက့ၤသရၣ်ဒိၣ်ဒိၣ်မးလၢကတဲာ်ကတီၤစ့ၢ်ကီး တၢ်ခွဲးတၢ်ယာ်ဒ်သိးအံၤလၢတၢ်အိၣ်ဖှိၣ်, ဒီးပမ့တမ့ၢ်တၢ်အိၣ်ဖှိၣ်ဖိဘၣ်ဆၣ်သနာ်က့ဒီး အဲၣ်ပှၤဒ်တၢ်အိၣ်ဖှိၣ်ဖိဒီးဟ့ၣ်ခွဲးယာ်ဝဲမးနီၤ. အဃိဒီးစံးဘျုးအီၤဒိၣ်မးလီၤ. မ့တမ့ၢ်လၢတၢ်ခွဲးတၢ်ယာ်ဒ်သိးအံၤအိၣ်ဒီး ပကဘၣ်မၤတၢ်လၢပဟံၣ်လီၤမးနီၤ. အဃိန့ၣ် တၢ်လၢတၢ်ဒုၣ်တၢ်အီၣ်ဒီးတၢ်အိၣ်သကိးဒီးကစၢ်ယွၤန့ၣ် တၢ်အိၣ်ဖှိၣ်န့ၣ် အကြၢးကတၢၢ်ဒီးအဂ့ၤကတၢၢ်လီၤ. ဘၣ်ဆၣ်တၢ်အိၣ်ဖှိၣ်တနီၤနီၤမၤဝဲတတုၤလီၤထီၣ်ဘၣ်အဃိဒီး တၢ်အိၣ်ဖှိၣ်ဖိတနီၤနီၤပထံၣ်ဘၣ်လၢ အသးအိၣ်ဝဲဒၣ်ဒီးဘၣ်မၤဝဲလၢအဟံၣ်. အဃိဒီးတနံၤညါအံၤ ပတၢ်ဒုၣ်တၢ်အီၣ်သၢသီအပူၤ လၢအဘၣ်ဃးဒီး Bible study အီၤဒ်န့ၣ် သုမ့ၢ်မၤဘၣ်ပှၤအဆံးကတၢၢ်လၢသုကျါဒီး မ့ၢ်သုမၤဘၣ်ယၤလီၤ. အဃိဒီးတနံၤညါအံၤ တၢ်လၢပကဆိကမိၣ်သကိးအီၤန့ၣ် ပှၤအဆံးကတၢၢ်ကိးဂၤဒဲးန့ၣ် မ့ၢ်ခရံာ်ကစီဒီဧါမးနီၤ. ဘျီဘျီဒီးပမၤဘၣ်ပှၤအဆံးကတၢၢ်, ပဝဲသ့ၣ်ကိးဂၤဒဲးပသးအိၣ်လီၤမးနီၤ, ပသးအိၣ်မၤဘၣ်ပှၤအဆံးကတၢၢ်လီၤ. ဒီးပမၤမးနီၤ, ပမၤဝဲဒီးက့ၤဃုာ်တၢ်ဖိတၢ်လံၤ, ပမၤဒီး လီၤကမၣ်ဒီးပဖိပမါ, ပမၤဒီး တၢ်အဆင်တပြေသ့ၣ်တဖၣ်အိၣ်အါကံလီၤ. မ့ၢ်စ့ၢ်န့ၣ် တၢ်တဆၢန့ၣ်န့ၣ် မ့ၢ်ခရံာ်ဧါ, မ့ၢ်ခရံာ်ကစီဒီဧါ တၢ်တကျါန့ၣ်. အဃိန့ၣ် ပလံာ်စီဆှံဒ်တဲဝဲဒၣ်, သုမ့ၢ်မၤဘၣ်ပှၤအဆံးကတၢၢ်ဒီး မ့ၢ်သုမၤဘၣ်ယၤလီၤ. အဃိန့ၣ် ပှၤအဆံးကတၢၢ်န့ၣ် မ့ၢ်တၢ်မနုၤ, ပှၤအဆံးကတၢၢ်ကိးဂၤဒဲးန့ၣ် မ့ၢ်ခရံာ်ကစီဒီဧါနီၤ. အဃိဒီး ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါကသ့ဒ်လဲၣ်န့ၣ်, ပသ့ၣ်ညါကသ့ခီဖျိဒၣ်လၢ သးစီဆှံမ့ၢ်မၤစၢၤပှၤ, ဒီးသးစီဆှံမ့ၢ်နဲၣ်ပှၤကျဲမးလီၤမ့ၢ်နီၤ. အဃိဒီးတနံၤညါအံၤ လၢပကသ့ၣ်ညါ ပှၤအဆံးကတၢၢ်န့ၣ် မ့ၢ်တၢ်ဒ်သိးလဲၣ်ဒီး ပှၤအဆံးကတၢၢ်န့ၣ် လၢပမၤဘၣ်သ့ၣ်တဖၣ် မ့ၢ်အီၤလၢပကြၢးမၤ, ပမၤလီၤလၢပသးလီၤဧါ. အဃိန့ၣ် ဒ်သိးပကသ့ၣ်ညါက့ၤအီၤလီၤတံၢ်လီၤဆဲး တနံၤညါအံၤယအဲၣ်ဒိးတဲဒၣ်သးစီဆှံလီၤ. ဒ်သိးမၤက ပသရၣ်ဖျိမုၢ်တဲလီၤ, မ့တမ့ၢ်လၢသးစီဆှံ ဒုးနၢ်ပၢၢ်ဘၣ်ဒီး တၢ်ဂ့ၢ်တနီၤနီၤစ့ၢ်ကီး ပနၢ်ပၢၢ်တသ့စ့ၢ်ကီးဘၣ်မ့ၢ်နီၤ. အဃိဒီးတနံၤညါအံၤအီၤန့ၣ် ယပာ်လီၤယသးလၢ ယတၢ်သိၣ်လိကိးခါဒဲးန့ၣ် ယကျဲၤဂၤလၢမ့ၢ်ဒၣ်ထဲသးစီဆှံခဲလၢာ်လီၤမ့ၢ်နီၤ. အဃိဒီးဘၣ်ဆၣ်သနာ်က့အီၤန့ၣ် ယကက့ၤတွဲက့ၤအီၤလၢ ပှၤအဆံးကတၢၢ်လၢပမၤဘၣ်အီၤန့ၣ် မ့ၢ်ဝဲဒၣ်ပှၤအဆံးကတၢၢ်လၢခရံာ်နီၢ်နီၢ်တနီၤနီၤန့ၣ် ပသ့ၣ်ညါအီၤသ့ခီဖျိဒၣ်လၢသးစီဆှံလီၤအဃိဒီးနီၤ. အဆိကတၢၢ် တချုးလၢပကလဲၤဆူတၢ်သိၣ်လိလၢအမ့ၢ်ဝဲဒၣ် သးစီဆှံန့ၣ်မ့ၢ်တၢ်မနုၤလဲၣ်မ့ၢ်နီၤ. သးစီဆှံန့ၣ်မ့ၢ်တၢ်မနုၤလဲၣ်န့ၣ် တချုးလၢပကသ့ၣ်ညါအီၤဒ်အခါန့ၣ် တၢ်လၢပကဘၣ်သ့ၣ်ညါတခါန့ၣ် အဝဲန့ၣ် ကစၢ်ယ့ၣ်ၡူးခရံာ် အတၢ်ဟဲဒီး ပှ့ၤက့ၤပှၤဒီး အခဲအံၤ က့ၤကတဲာ်ကတီၤန့ၢ်ပလီၢ်လၢထးအခါန့ၣ် ပာ်တ့ၢ်န့ၢ်ပှၤခရံာ်တၢ်အိၣ်ဖှိၣ်မ့ၢ်နီၤ. ပာ်တ့ၢ်န့ၢ်ပှၤခရံာ်တၢ်အိၣ်ဖှိၣ် ဒီးပသ့ၣ်ညါကိးဂၤဒဲးလီၤ. ဘၣ်ဆၣ်သနာ်က့ဒီး ခရံာ်ပာ်တ့ၢ်ဝဲဒၣ်တၢ်အိၣ်ဖှိၣ် ဒီးအဝဲပဒိးစူၢ်ဒိးပလဲပသးလၢထံ, ဒီးပကဲထီၣ်အပျဲၢ်အဘီၣ်ဒီးပအိၣ်လၢတၢ်အိၣ်ဖှိၣ်အပူၤ, ဒီးတၢ်ဝဲန့ၣ်န့ၣ်မ့ၢ်စ့ၢ်ကီးတၢ်အိၣ်ဖှိၣ်လၢခရံာ်ပာ်တ့ၢ်နီၢ်နီၢ်ကစီဒီဧါ. မ့တမ့ၢ် မ့ၢ်ဒၣ်တၢ်သူၣ်ထီၣ်ဒီး ကရၢကရိလၢ ပှၤကညီသ့ၣ်တဖၣ်ကရၢကရိအီၤလၢ်. အဝဲန့ၣ်အလီၢ်အိၣ်ဒိၣ်မးလၢပကဘၣ်သ့ပဲာ်ဖးနီၤဖးမ့ၢ်နီၤ. အဃိန့ၣ် ပသ့ပဲာ်ဖးနီၤဖးအီၤကသ့ဝဲဒၣ်ဒ်လဲၣ်န့ၣ် ယအဲၣ်ဒိးဟ့ၣ်တၢ်အဒိလၢ အန့ၣ်မ့ၢ် တၢ်လီၢ်တတီၤလၢ တၢ်ဃၣ်အ့ၣ်တၢ်ဆူၣ်ဆူၣ်မ့ၢ် တၢ်ဃၣ်အ့ၣ်တၢ်ဒိၣ်မးန့ၣ်, ဒီးပှၤတဂၤန့ၣ်မ့ၢ်ပာ်တ့ၢ်န့ၢ်ပှၤပ့ၢ်ပီၤတဖျၢၣ် ဒီးဆဲးလီၤဃာ်ဝဲဒီး မ့ၢ်တဲဝဲဒၣ်ပှၤလၢ လဲၤနုာ်အိၣ်လၢပ့ၢ်ပီၤပူၤန့ၣ်မ့ၢ် မ့ၢ်ပဝဲသ့ၣ် အခီပညီ ပ့ၢ်ပီၤန့ၣ် ပကဒိလီၤလၢတၢ်အိၣ်ဖှိၣ် ဒီးပှၤလၢအအိၣ်လၢပ့ၢ်ပီၤအချၢန့ၣ် မ့ၢ်ဝဲဒၣ်ပှၤလၢအအိၣ်လၢတၢ်အိၣ်ဖှိၣ်အချၢမ့ၢ်နီၤ. ပှၤလၢအအိၣ်လၢပ့ၢ်ပီၤအပူၤန့ၣ် ပကဒိလီၤလၢတၢ်အိၣ်ဖှိၣ်အပူၤမ့ၢ်. ကဲ မ့ၢ်စ့ၢ်ဒ်န့ၣ် ပကကွၢ် ပှၤအိၣ်လၢပ့ၢ်ပီၤအချၢတဂၤန့ၣ် နၢ်ဟူဝဲဒၣ်တၢ်ဃၣ်အကလုၢ်သီၣ် ဒီးတၢ်ဃၣ်အ့ၣ်အီၤစ့ၢ်ကီးဘၣ်အီၤ. ဘၣ်ဆၣ်ပှၤအိၣ်လၢပ့ၢ်ပီၤအပူၤတဂၤန့ၣ် တၢ်ဃၣ်အသီၣ်နာ်က့ နၢ်ဟူဝဲစ့ၢ်ကီးလီၤ. တၢ်ဃၣ်ယူၤနာ်က့ ထံၣ်ဖျါဝဲစ့ၢ်ကီးလီၤ. ဘၣ်ဆၣ်မ့ၢ်တၢ်ဃၣ်အ့ၣ်အီၤဒံးဧါ. အဃိဒီး ယအဲၣ်ဒိးမၢပသ့ၣ်ညါလီၤပတၢ်မ့ၢ်တၢ်လၢ ပမ့ၢ်ပှၤအိၣ်လၢတၢ်အိၣ်ဖှိၣ်အပူၤကစီဒီဧါ. ပမ့ၢ်ပှၤအိၣ်လၢတၢ်အိၣ်ဖှိၣ်အပူၤကစီဒီဧါ. ပမ့ၢ်ဒၣ်ပှၤအိၣ်ဒံးလီၤလၢတၢ်သူၣ်ထီၣ်သ့ၣ်တဖၣ်အပူၤလီၤဧါ. မ့မ့ၢ်လီၤလၢတၢ်သူၣ်ထီၣ်အပူၤဒ်န့ၣ် မၤဒၣ်အသးဒ်သိး ပအိၣ်လၢပ့ၢ်ပီၤအချၢဒံးလီၤ. တၢ်သူၣ်ထီၣ်ဒီးခရံာ်အတၢ်အိၣ်ဖှိၣ်ကိးဖုဒဲးအကိးညါပူၤန့ၣ် ပှၤအိၣ်ဒၣ်လၢခရံာ်အတၢ်အိၣ်ဖှိၣ်နီၢ်နီၢ်အပူၤန့ၣ် ကအိၣ်ဒၣ်တစဲး, ဒီးပှၤကအိၣ်ဒံးစ့ၢ်ကီးနီၤ, အိၣ်လၢတၢ်အိၣ်ဖှိၣ်အပူၤလံနီၤ, ဒိးဘျၢသးထံလံ, အမံၤအိၣ်လၢတၢ်အိၣ်ဖှိၣ်အပူၤဒီး အိၣ်လၢတၢ်အိၣ်ဖှိၣ်အပူၤလံမ့ၢ်နီၤ. ဘၣ်ဆၣ်သနာ်က့ဒီး အိၣ်လၢတၢ်အိၣ်ဖှိၣ်အပူၤနီၢ်နီၢ်န့ၣ် အိၣ်ဒၣ်တစဲးလီၤ. အဃိန့ၣ် ပနၢ်ပၢၢ်သ့ဒ်လဲၣ်လၢ တၢ်ကီတၢ်ခဲ ဒီးတၢ်လၢအကွဲန့ၢ်လွဲန့ၢ်ပှၤ, တၢ်လၢပနၢ်ဟူဘၣ်လၢတၢ်ကပိာ်ကပၤ, တၢ်သီၣ်အကလုာ်ကလုာ်န့ၣ် ပနၢ်ဟူဒ်သိးသိး ပှၤလၢအတစူၢ်က့ၤနာ်က့ၤတၢ်လီၤ. ဘၣ်ဆၣ်သနာ်က့ဒီး တၢ်ဘၣ်ပှၤတဘၣ်ပှၤ လဲၤကွၢ်သးဖဲန့ၣ်, ကွၢ်သးဖဲန့ၣ်. ပမ့မ့ၢ်ပှၤလၢအအိၣ်လၢတၢ်အိၣ်ဖှိၣ်အပူၤနီၢ်နီၢ်န့ၣ် တဘၣ်ပှၤဘၣ်, တဘၣ်ပှၤဘၣ်. ထါစံးထီၣ်ပတြၢၤ 90 တဲနာ်က့ၤတဲဝဲလီၤ. ပှၤ 1000 ပှၤ 100,000 လီၤဃံၤ နထံၣ်တဘၣ်နၤဘၣ်. အဃိန့ၣ် ခရံာ်သူၣ်တ့ၢ်ဝဲဒၣ်တၢ်အိၣ်ဖှိၣ်ဝဲအံၤန့ၣ် မ့ၢ်တၢ်ကါဒိၣ်ဒိၣ်မးလီၤ. ဒီးတၢ်အိၣ်ဖှိၣ်အဝဲန့ၣ်အပူၤန့ၣ် ပလဲၤနုာ်အီၤသ့ဒ်လဲၣ်, မတၤကဘၣ်မၤစၢၤပှၤလဲၣ်နီၤ. အဃိန့ၣ် တၢ်အဆိကတၢၢ်န့ၣ် ပကဘၣ်သ့ၣ်ညါဆိဝဲဒၣ် ယွၤသၢဂၤတဂၤဃီ ဘၣ်ဃးဒီးယွၤသၢဂၤတဂၤဃီန့ၣ် ပှၤတနီၤနီၤဒ်တဲဝဲဒၣ် တၢ်ဂ့ၢ်ဝဲအံၤန့ၣ် တဲတဂ့ၤ, မ့ၢ်နၢ်ပၢၢ်ဒီးဘၣ်လံ, ခီဖျိလၢပတဲအဃိဒီးတၢ်လီၤမုၢ်လီၤဖးအိၣ်, ဘၣ်ဆၣ်သနာ်က့ဒီးပတတဲတသ့ဘၣ်နီၤ, တၢ်လၢယွၤသၢဂၤတဂၤဃီန့ၣ် ပကဲထီၣ်အပျဲၢ်အဘီၣ်တဂၤန့ၣ် ယွၤသၢဂၤတဂၤဃီဒီး ပကဘၣ်နၢ်ပၢၢ်အီၤ, ပကဘၣ်သ့ၣ်ညါအီၤ, ပကဘၣ်သ့ၣ်ညါ, ပတသ့ၣ်ညါတသ့ဘၣ်. ပကဘၣ်နၢ်ပၢၢ်အီၤလၢအမ့ၢ်ဝဲဒၣ်ပတၢ်န့ၣ် လီၤတံၢ်လီၤဆဲးမး. အဃိဒီး ပလံာ်စီဆှံမ့ၢ်ပာ်ဝံသးစူၤမးနီၤ, ပကအိးထီၣ်သကိး ယိၤဟၣ်အဆၢဒိၣ် 1 မး, အဆၢဖိ 1 တုၤလၢ 4 မးနီၤ. ယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 4 မးနီၤ. ဒီးယသးအိၣ်လၢပကဖးသကိးစ့ၢ်ကီးမးနီၤ. ယိၤဟၣ်အဆၢဒိၣ် 1 အဆၢဖိ 1 တုၤလၢ 4 မးနီၤ. ကဲ, တၢ ခံ သၢ, လၢထံလၢသီန့ၣ် တၢ်အကလုၢ်အိၣ်ဝဲ, ဒီးတၢ်အကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်အကလုၢ်န့ၣ်မ့ၢ်ယွၤလီၤ. ကယဲၢ်တၢ်ခဲလၢာ်ခဲဆ့အံၤ ကဲထီၣ်ဝဲလၢအစုပူၤ, ဒီးတၢ်လၢအကဲထီၣ်ဝဲလၢ ကဲထီၣ်ဘၣ်ဝဲလၢအစုပူၤဒီးတအိၣ်ဘၣ်နီတမံၤဘၣ်. တၢ်မူအိၣ်ဝဲလၢအပူၤ, ဒီးတၢ်မူန့ၣ်မ့ၢ်ပှၤကညီလီၤ. ဘၣ်အံၤဘၣ်အံၤနီၤ, လၢပှဲၤလံ, ယိၤဟၣ်အဆၢဒိၣ် 1 ဆၢဖိ 3 တုၤလၢ 4 န့ၣ်နီၤ. လၢထံလၢသီအဃိန့ၣ် ပနၢ်ပၢၢ်သ့ကိးဂၤဒဲးလီၤ. လၢအဝဲအမဲာ်ညါ တၢ်မနုၤမးတအိၣ်ဘၣ်. အဝဲမ့ၢ်ဒၣ်လၢထံလၢသီလီၤနီၤ. လၢအဝဲအမဲာ်ညါတၢ်မနုၤမးတအိၣ်ဘၣ်. အဝဲမ့ၢ်ဒၣ်လၢထံလၢသီလီၤ. မ့ၢ်စံးတနံၤန့ၣ် ပနၢ်ပၢၢ်သ့လီၤ. လၢထံလၢသီအဖီခိၣ်န့ၣ် တၢ်မနုၤမးတအိၣ်ဘၣ်. အခီပညီတၢ်ခဲလၢာ်န့ၣ် ကကဲထီၣ်ဒၣ်အသးလၢ လၢထံလၢသီအဝဲန့ၣ်လီၤမ့ၢ်နီၤ. ဒီးတဲဝဲဒၣ် တၢ်အကလုၢ်အိၣ်ဝဲ ပစံးဒၣ်ဒိအခဲအံၤမ့ၢ်နီၤ, မါအ့အိၣ်လၢဒၢးပကွၢ်အီၤတဖျါဘၣ် ပတထံၣ်ဘၣ်. ဘၣ်ဆၣ်သနာ်က့ဒီး အဝဲမ့ၢ်ကတိၤထီၣ်တၢ်မး အဝဲမ့ၢ်ကတိၤထီၣ်တၢ်န့ၣ် ယနၢ်ပၢၢ်လၢပှၤအိၣ်ဖဲကိးဂၤဒဲးန့ၣ် ကနၢ်ဟူဝဲလီၤ. အဝဲန့ၣ်န့ၣ်တၢ်အကလုၢ်မး, မ့ၢ်မ့ၢ်ဘၣ်လၢ တၢ်အကလုၢ်မး. အဃိ တၢ်အကလုၢ်အိၣ်လံအဃိဒီး အကစၢ်အိၣ်မ့ၢ်တအိၣ်လဲၣ်, အိၣ်န့ၣ်, အိၣ်ဝဲန့ၣ်. ဘၣ်ဆၣ်ပကွၢ်အီၤဖျါ, တဖျါဘၣ်. အိၣ်ဖဲလဲၣ်ဒီး ပနၢ်ပၢၢ်ဒီးလၢထံလၢသီဒီးဝံၤလီၤန့ၣ်, တၢ်မ့ၢ်ပကွၢ်အီၤတဖျါဒီးပတထံၣ်ဘၣ်နီၤ. အဃိန့ၣ် တၢ်အကလုၢ်အိၣ်ဝဲဒီး တဲဝဲဒၣ်န့ၣ်, နာ်က့ပနၢ်ပၢၢ်အီၤယိယိသ့လၢ တၢ်အကလုၢ်အိၣ်အဃိဒ်န့ၣ် တၢ်မနုၤဒုကဘၣ်အိၣ်လီၤတံၢ်လံလဲၣ်, အကစၢ်ဒုအိၣ်ဝဲဒၣ်ဒုလီၤတံၢ်လံ. အဃိန့ၣ် တၢ်အကလုၢ်ဝဲန့ၣ်န့ၣ်မ့ၢ်ဝဲဒၣ်ဖိ, ဖိကစၢ်, ကစၢ်ယ့ၣ်ၡူးခရံာ်, ဒီးပၢ်န့ၣ်မ့ၢ်ဝဲဒၣ် တၢ်ကလုၢ်ဝဲန့ၣ်အကစၢ်. ကဲမ့ၢ်စံးန့ၣ် တၢ်တမံၤဃီ အခဲအံၤတမ့ၢ်သၢဂၤတဂၤဃီဒံးဘၣ်နီၤ, ခံဂၤတဂၤဃီ, ခံမံၤတမံၤဃီ, ပနၢ်ပၢၢ်မးဘၣ်. အကလုၢ်ဒီးအကစၢ်, အကလုၢ်ဒီးအကစၢ် ခံမံၤနီၤ, ခံမံၤတမံၤနီၤ. ဘၣ်ဆၣ်သနာ်က့ဒီး ကစၢ်ယွၤအကလုၢ်အီၤန့ၣ် တၢ်ဝဲပှၤကညီမးပတနၢ်ပၢၢ်န့ၣ်, ကဲပဝဲသ့ၣ်အီၤဒ်ပာ်ဖဲပှၤကညီကလုာ်လဲၣ်အိၣ် ဖဲယီၤကလုာ်လဲၣ်အိၣ်, မုၢ်ကသရၣ်စၢ်စံးလိန့ၣ်မ့ၢ်ဒၣ်ပှၤကညီ ယဲယဖိမုၣ်သးမါလၢကီၢ်လၤသူလီၤ အညၣ်သူ, ယဖိမုၣ်တဲကီၢ်လၤသူသိၣ်လိတၢ်ဒီးပှၤကညီ ဘၣ်ဒိကနၣ် ဒီး တၢ်အကလုၢ် ကစၢ်ယွၤအကလုၢ်အီၤန့ၣ် တနံၤညါအံၤ ပမ့ၢ်ကွၢ်ပှၤအိၣ်လၢဟီၣ်ခိၣ်ချၢန့ၣ် ကလုာ်သ့ၣ်တဖၣ်, ကလုာ်သ့ၣ်တဖၣ်န့ၣ် အိၣ်ဝဲဒၣ် 6000 ဘျဲၣ်န့ၣ်, ကလုာ် 6000 ဘျဲၣ်န့ၣ် နၢ်ပၢၢ်ဝဲဒၣ်ကစၢ်ယွၤအကလုၢ်ဝဲအံၤန့ၣ်တသ့ဘၣ်, တသ့လၢတက့ၢ်ဘၣ်. အဃိဒီး ဒ်သိးကနၢ်ပၢၢ်ဝဲဒၣ်အဂီၢ်န့ၣ်, အဃိန့ၣ် ပမ့ၢ်ဆဲးဖးဝဲန့ၣ် တဲဝဲဒၣ်လဲၣ်, တၢ်မူအိၣ်ဝဲလၢအပူၤ, ဒီးတၢ်မူန့ၣ်မ့ၢ်ဝဲဒၣ် ပှၤကညီအတၢ်ကပီၤလီၤ. အခီပညီ တၢ်ကလုၢ်အဝဲန့ၣ်န့ၣ်မ့ၢ်ဝဲဒၣ် တၢ်တခါလၢ အိၣ်ဃုာ်ဒီး ဒုးနၢ်ပၢၢ်က့ၤပဝဲသ့ၣ်လၢပကျိာ်, ကစၢ်ယွၤကတိၤလီၤတၢ်ဝဲန့ၣ်န့ၣ် ပဝဲပှၤကညီပကနၢ်ပၢၢ်လၢပှၤကညီကျိာ်အဂီၢ်, ဒီးပဝဲပှၤကညီပမ့ၢ်ကတိၤဆၢတၢ်လၢကစၢ်ယွၤအအိၣ်စ့ၢ်ကီး, ကစၢ်ယွၤကနၢ်ပၢၢ်ဝဲဒၣ်ပကျိာ်ဒ်သိးကစၢ်ယွၤအကျိာ်အဂီၢ်န့ၣ်, အိၣ်ဝဲဒၣ်ပှၤတဂၤ အဝဲန့ၣ်န့ၣ်မ့ၢ်ဝဲဒၣ်သးစီဆှံ, အဝဲန့ၣ်မ့ၢ် အဃိန့ၣ် ယွၤသၢဂၤတဂၤဃီန့ၣ် ပကွၢ်အီၤလၢ ယိၤဟၣ်အဆၢဒိၣ် 1 အဆၢဖိ 1, 3 ဒီး 4 ဖဲန့ၣ်န့ၣ် ပထံၣ်ဘၣ်ရှဲရှဲလဲလဲမ့ၢ်နီၤ, ပထံၣ်ဘၣ်ရှဲရှဲလဲလဲ. အဃိန့ၣ် ယွၤသၢဂၤတဂၤဃီဝဲအံၤန့ၣ် ယနၢ်ပၢၢ်လၢ ပတဲဘၣ်ထဲအံၤဒုး ပနၢ်ပၢၢ်လံမ့ၢ်နီၤ. အကစၢ်မ့ၢ်ဝဲဒၣ်ပၢ်, ဘၣ်ဆၣ်ပကွၢ်အီၤတဖျါဘၣ်. အကလုၢ်မ့ၢ်ဝဲဒၣ်ဖိ, ဘၣ်ဆၣ်ပကွၢ်အီၤတဖျါဘၣ်. အကလုၢ်ပကနၢ်ပၢၢ်အဂီၢ် မၤစၢၤတၢ်, ဘၣ်ဆၣ်ပကွၢ်အီၤတဖျါဘၣ်. ဘၣ်ဆၣ်တၢ်သၢခါန့ၣ်မ့ၢ်ဒၣ်တၢ်တမံၤဃီလီၤ, မ့ၢ်ဒၣ်တၢ်တဂၤဃီလီၤမ့ၢ်နီၤ. အဃိဒီးအဝဲအံၤန့ၣ်မ့ၢ်ဝဲဒၣ် ယွၤသၢဂၤတဂၤဃီမ့ၢ်နီၤ. မ့ၢ် ကဲ, အခဲအံၤပစံးဒၣ်ဒ်နီၤ, ပှၤအိၣ်လၢဒၢးပူၤတဂၤန့ၣ် မ့ၢ်ကတိၤထီၣ်တၢ်န့ၣ် ပနၢ်ဟူလံနီၤ. အဃိန့ၣ် အကလုၢ်, ခီဖျိလၢအကလုၢ်အိၣ်အဃိဒ်န့ၣ် အကစၢ်ဒ်ဘၣ်မနုၤလဲၣ်, အိၣ်ဒ်လီၤတံၢ်လံ. အဃိန့ၣ် လၢထံလၢသီန့ၣ် တၢ်အကလုၢ်အိၣ်ဝဲအဃိန့ၣ် တၢ်အကလုၢ်ဝဲန့ၣ် အကစၢ်နာ်က့ ကဘၣ်အိၣ်ဝဲသပှၢ်ကတၢၢ်လီၤ. ဘၣ်ဆၣ်တၢ်ကလုၢ်ဝဲန့ၣ် ပတနၢ်ပၢၢ်အီၤဘၣ်. ဒီးတၢ်ကလုၢ်ဝဲန့ၣ်န့ၣ် ဒ်သိးတဲဒၣ် မ်တၢ်ကပီၤကဲထီၣ်, ဒီးတၢ်ကပီၤဝဲန့ၣ် ကကဲထီၣ်အဂီၢ်န့ၣ် ပှၤကဘၣ်လဲၤမၤစၢၤတၢ်အိၣ်ဝဲတဂၤမး. ဒ်သိးခဲအံၤသရၣ်ဒိၣ်ဟ့ၣ်လီၤ လါမူဟ့ၣ်လီၤ လဲၤခွဲးတၢ်န့ၣ်, အဝဲဟ့ၣ်လီၤဝဲဝံၤလံန့ၣ် ပှၤကဘၣ်လဲၤခွဲးတၢ်အိၣ်စ့ၢ်ကီးတဂၤမး လၢတၢ်ကလုၢ်ဝဲန့ၣ်အပူၤလီၤမးနီၤ. အဝဲအနံၤမးတၢ်ကပျီမး. အဃိန့ၣ် တၢ်ကပီၤကဲထီၣ်ဒီး အဝဲန့ၣ်န့ၣ်မ့ၢ်ဒၣ်လၢတၢ်ကလုၢ်လီၤ. ပှၤဟ့ၣ်လီၤတၢ်အကလုၢ်ကစၢ်ဒီး ဒီးတၢ်ကပီၤဝဲန့ၣ်ကကဲထီၣ်အဂီၢ်န့ၣ် ပှၤလဲၤဒုးကဲထီၣ်တၢ်ဝဲန့ၣ်န့ၣ်မ့ၢ်ဝဲဒၣ် သး, သးစီဆှံ. အဃိန့ၣ် သၢဂၤတဂၤဃီ, သုံးပါး တစ်လုံး တစ်ဝတည်း. ဒီး ပမ့ၢ်ကွၢ်ဒီးလၢ အဆၢဖိ 14 နီၤ, ယိၤဟၣ်အဆၢဒိၣ် 1 အဆၢဖိ 14 ဖိတတီၤန့ၣ် တဲဝဲဒ်လဲၣ်. မ့ၢ်ဘၣ်လံနီၤ, မ့ၢ်, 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 မ့ၢ် အဃိန့ၣ် တဲဝဲဒၣ်လၢတၢ်အကလုၢ်အဝဲန့ၣ်န့ၣ် ဟဲကဲထီၣ်ဝဲဒၣ်တၢ်ညၣ်, အခီပညီဟဲလိၣ်ထီၣ်တၢ်လၢပှၤကညီ, ဒီးမ့ၢ်ဝဲဒၣ် ယွၤအဖိခွါအလၤကပီၤအိၣ်ဖျါလီၤ. အဃိန့ၣ် ပှၤကိးလၢဖိကစၢ်မး, ပှၤကိးလၢဖိကစၢ်. ဘၣ်မနုၤအဃိပှၤကိးလၢဖိလဲၣ်, ဘၣ်မနုၤအဃိပှၤကိးလၢယွၤအဖိလဲၣ်. အဝဲမ့ၢ်ယွၤလီၤန့ၣ် ဘၣ်ဆၣ်ဟဲလီၤလၢဟီၣ်ခိၣ်ဘၣ်န့ၣ် ပှၤကိးလၢယွၤအဖိလဲၣ်န့ၣ် ကဘၣ်မ့ၢ်ဝဲပဖိဝဲၢ်ကိ, ပစူၢ်က့ၤနာ်က့ၤအဝဲအဃိဒီး အဝဲပကွဲသ့ၣ်ကိးဂၤဒဲးန့ၣ် ပကဲဘၣ်ကစၢ်ယွၤအဖိ. အဝဲမ့တမ့ၢ်ဖိန့ၣ် လၢအတၢ်ဟဲလီၤလၢဟီၣ်ခိၣ်အဝဲအံၤန့ၣ် အဝဲမ့တမ့ၢ်ဖိန့ၣ် အဝဲမ့တဟံးဝဲဒၣ်ဖိအလီၢ်န့ၣ် ပဝဲသ့ၣ်ပတကဲထီၣ်ဖိ, ပကကဲထီၣ်ကစၢ်ယွၤခဲလၢာ်ခဲဆ့မး တၢ်ကီတၢ်ခဲကထီၣ်နီၤ. အဃိဒီးအဝဲန့ၣ်န့ၣ် မ့ၢ်ဝဲဒၣ်ဖိ, အဝဲတၢ်အကလုၢ်, အဃိမ့ၢ်ကလၢထံလၢသီန့ၣ် တၢ်အကလုၢ်အိၣ်ဝဲ, ဒီးတၢ်အကလုၢ်န့ၣ် ဟဲလီၤဒ်သိးတၢ်ညၣ်. ဒီးပမ့ၢ်ကွၢ်က့ၤလၢမးသဲအဆၢဒိၣ် 1 အဆၢဖိ 21 န့ၣ် တၢ်အကလုၢ်တၢ်ညၣ်အဝဲန့ၣ် အမံၤအီၤန့ၣ်မ့ၢ်ဝဲဒၣ်ယ့ၣ်ၡူး. အဃိဒီးတၢ်လၢပကဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ် ယ့ၣ်ၡူးမ့ၢ်ယွၤနီၢ်နီၢ်, ဒီးယ့ၣ်ၡူးမ့ၢ်ယွၤအဖိခွါနီၢ်နီၢ်. မ့ၢ်ယွၤနီၢ်နီၢ်ခီဖျိလၢအဝဲမ့ၢ်ဝဲဒၣ်တၢ်ကလုၢ်ဝဲန့ၣ်, တၢ်အကစၢ်ဝဲန့ၣ်အကလုၢ်အဃိဒီး အဝဲမ့ၢ်ယွၤလီၤ. မ့ၢ်ယွၤအဖိခွါနီၢ်နီၢ်ခီဖျိလၢ အတၢ်ဟဲလီၤလၢဟီၣ်ခိၣ်အဃိဒီး ပမ့ၢ်စူၢ်က့ၤနာ်က့ၤအီၤဒီး ပကကဲထီၣ်ဝဲဒၣ် ဖိယွၤအဖိဒ်သိးသိး, ပမ့ၢ်ဒီပုၢ်ဒီဝဲၢ်ဒီး အဝဲဒီးပကဲထီၣ်က့ၤ ယွၤအဖိဒ်သိးသိးအဂီၢ်မး. အဃိန့ၣ် ယွၤသၢဂၤတဂၤဃီ လၢအမ့ၢ်ဝဲဒၣ်ပၢ်ဖိသးစီဆှံ, ပမ့ၢ်ပကဘၣ်နၢ်ပၢၢ်အီၤယိယိဖိလီၤလၢ ပၢ်န့ၣ်အိၣ်ဝဲ, ဟ့ၣ်လီၤအကလုၢ်န့ၣ်မ့ၢ်ဝဲဒၣ်ဖိ, ဒီးအကလုၢ်န့ၣ်ကမၤစၢၤပှၤအဂီၢ်, ဒီးပကနၢ်ပၢၢ်တၢ်အဂီၢ်န့ၣ် မၤစၢၤပှၤဝဲန့ၣ်န့ၣ်မ့ၢ်ဝဲဒၣ်သး. အဃိဒီး ယွၤပၢ်ဖိဒီးသး တၢ်သၢဂၤန့ၣ်မ့ၢ်ဝဲဒၣ်တၢ်တမံၤဃီလီၤ. နၢ်ပၢၢ်သ့ကစီဒီ ဘၣ်ဆၣ်လၢနၢ်ပၢၢ်သ့ဧါ. အဲၣ်ဒိးတဲအါတမံၤ, လၢယအဲၣ်ဒိးတဲဒၣ်တၢ်တမံၤဃီဝဲန့ၣ်အခီပညီမ့ၢ်နီၤ, တၢ်တမံၤဃီ, တၢ်တမံၤဃီ. အခီပညီ ယၤ, ယကလုၢ်, ဒီးယတဲဝဲအံၤလၢပှၤကညီကျိာ်န့ၣ် ပယီၤကအိၣ်တနီၤတနၢ်ပၢၢ်ဝဲဘၣ်. ဘၣ်ဆၣ် အဝဲန့ၣ်သးဝဲန့ၣ် နုာ်လီၤဒုးနၢ်ပၢၢ်ဝဲဒၣ်လၢယၤဝဲန့ၣ် ဒ်သိးခဲအံၤပမ့ၢ်လဲၤအိၣ်ဖှိၣ်လၢထံအကီၢ်န့ၣ် ပဆီထီၣ်နယၤဝဲန့ၣ်န့ၣ် ပှၤလၢအဟ့ၣ်ခီဟ့ၣ်နီၤလၢတၢ်မဲာ်ညါန့ၣ် ဟ့ၣ်ဝဲဒၣ်ဒ်သိးအကလုာ်လီၤ. ဘၣ်ဆၣ်ဝဲပနၢ်ဟူအီၤလၢပကလုာ်, ပကလုာ်အကလုာ်. ဒ်သိးပနၢ်ပၢၢ်သးစီဆှံကသ့အဂီၢ်န့ၣ် နယါသ့ၣ်တဖၣ်ပၢၢ်ထီၣ်, ယနၢ်ဟူဒ်န့ၣ်လီၤ, ယနၢ်ပၢၢ်ဒ်န့ၣ်လီၤမ့ၢ်နီၤ. ဝဲပလဲၤ, ဝဲကီၢ်ပယီၤဖိ, ပလဲၤဆ့ၣ်နီၤ, တၢ်ပဟဲကတည်းက ပမံၤပှၤကွဲးလီၤဘၣ်စဲး, ကီၢ်ပယီၤဖိပလဲၤဆ့ၣ်နီၤဒီး နယါလၢပမဲာ်ညါန့ၣ် ပဆီထီၣ်လၢပနၢ်လီၤ. လၢနံၤတဂၤန့ၣ်ဟ့ၣ်တၢ်ကစီၣ်န့ၣ် ဟ့ၣ်ဝဲဒၣ်လၢအကျိာ်ဒီးအကစၢ်လီၤ. ဝဲပနၢ်ဟူလၢပယီၤကျိာ် တရူးနၢ်ဟူဝဲလၢတရူးကျိာ်, အဝဲန့ၣ် သးဝဲ သးစီဆှံမ့ၢ်နီၤ. ကဲ, အဃိန့ၣ် ပှၤအဆံးကတၢၢ်တဂၤလၢပကမၤစၢၤအီၤန့ၣ် မ့ၢ်အီၤပှၤလၢခရံာ်ဆှၢလီၤတဆှၢလီၤစ့ၢ်ကီး အဝဲကဘၣ်ဒုးနၢ်ပၢၢ်ဘၣ်မး, မ့တမ့ၢ် ပှၤတဂၤဒုးလီၤသးကညီၤ ဒီးအပူၤကွံာ်မဟါဖိအံၤလီၤ, ဖဲပကဘူးကမၤခရံာ်အိၣ်ဖျဲၣ်ဖဲ မၤကခွံသီ ဃိးသီအနံၤလီၤ. ပှၤဟဲတဂၤတဲလီၤသးလၢသးမ့ၢ်သရၣ်ဒိၣ်, ဒီးယထံဖိတဂၤန့ၣ် သးကညီၤပသ့အီၤလီၤ, ဒီးသရၣ်ဒိၣ်ဘၣ်ကီဘၣ်ခဲဘၣ်, ဒီးကတဲာ်ကတီၤန့ၢ်သးခဲလၢာ်, ဝံၤဘျီက့ၤဃုာ်ပှၤ phone ဒီးပှၤတိၢ်ဝဲဒၣ် သရၣ်ဒိၣ်တဂၤ တၢ်ဖိယဲန့ၣ်မး တၢ်မၤသးဒီးပှၤမး, တၢ်မၤသးဒီးပှၤဒ်သိးန့ၣ်, ဒီးဟဲဒ်သိးပှၤအဆံးကတၢၢ်န့ၣ် ပမၤဂ့ၤအီၤမး, ဒီးမ့တမ့ၢ်ပှၤအဆံးကတၢၢ်ဒီး ဟဲစိာ်လီၤခရံာ်အမံၤလီၤဒီး ခရံာ်မးတပာ်လၢအပူၤမးနီၤ. အဃိပကသ့ၣ်ညါတၢ်သ့ၣ်တဖၣ်နီၢ်နီၢ်အဂီၢ်န့ၣ် သးစီဆှံဝဲအံၤန့ၣ် မၤစၢၤပှၤ, ကဘၣ်မၤစၢၤပှၤမးနီၤ, ကဘၣ်မၤစၢၤပှၤ. အဃိန့ၣ် သးစီဆှံအကစၢ် တၢတမံၤန့ၣ် အဝဲန့ၣ်မ့ၢ်တၢ်မနုၤလဲၣ်. ဝံသးစူၤပကဖးကွၢ် ရိမ့ၤအဆၢဒိၣ် 8 အဆၢဖိ 4 လီၤ. ရောမ အခန်းကြီး 8 အငယ် 4, ရိမ့ၤအဆၢဒိၣ် 8 အဆၢဖိ 4. ရိမ့ၤအဆၢဒိၣ် 8 အဆၢဖိ 4 မးနီၤ. အတၢ်မၤလိာ်အတီအလိၤ ကျၢၤထီၣ်ပှဲၤထီၣ်အပူၤ, လၢအလဲၤတၢ်ဖဲဒၣ်တၢ်ဖံးတၢ်ညၣ်တမ့ၢ်ဘၣ်, မ့ၢ်ဖဲဒၣ်အသးလီၤ. တနံၤညါအံၤ တချုးခရံာ်ဟဲလီၤဒံးအခါ တၢ်သိၣ်တၢ်သီသ့ၣ်တဖၣ်အိၣ်ဝဲ လၢယူဒၤအပူၤ, လံာ်စီဆှံအလီၢ်လံၤတကတြူၢ်, လံာ်စီဆှံအလီၢ်လံၤတကတြူၢ်အပူၤန့ၣ် တၢ်သိၣ်တၢ်သီသ့ၣ်တဖၣ်အိၣ်ဝဲအါကံလီၤ. ကဲအဘူးကတၢၢ်အခဲအံၤ, ပမ့ၢ်အီၣ်ဘူၣ်အခါန့ၣ် ပရူးတၢ်အၢၣ်လီၤအဘီတဆံ, ယအၢၣ်လီၤ, ပတဲလီၤ, ယအၢၣ်လီၤ. ဘၣ်ဆၣ်ပက့ၤဆိကမိၣ်က့ၤ ယမၤလၢပှဲၤဧါ, တလၢပှဲၤဘၣ်နီၤ, လၢပှဲၤဧါ, တလၢပှဲၤဘၣ်. ဘၣ်ဆၣ်ပတဲဒ်လဲၣ်, ယအၢၣ်လီၤ. အဝဲန့ၣ်န့ၣ် မ့မ့ၢ်လီၤလၢလံာ်စီဆှံအလီၢ်လံၤတကတြူၢ်အစိၤန့ၣ် ပသံလၢာ်လံ, အဝဲန့ၣ်ပသံလၢာ်လံ. ဘၣ်ဆၣ်သနာ်က့ဒီးသးစီဆှံဝဲအံၤန့ၣ် ဒုးလၢထီၣ်ပှဲၤထီၣ်, ပအၢၣ်လီၤပမၤတလၢပှဲၤနာ်က့န့ၣ် အဝဲမၤလၢထီၣ်ပှဲၤထီၣ်န့ၢ်ပှၤဒီး ဆှၢန့ၢ်ဝဲပှၤလၢပၢ်အအိၣ် တနံၤညါအံၤ ပဘၣ်ဘျုးဘၣ်ဆိၣ်ဂ့ၤ, အဝဲအံၤ မ့ၢ်သ့မ့ၢ်ဘၣ်အီၤဒ်ဒီး ပပျီရူးက့ၤအီၤလၢ မၤစၢၤပှၤလံအဃိ ပစံးဘျုးအီၤမး. ဘၣ်ဆၣ်တနီၤနီၤဒ်နၢ်ပၢၢ်တၢ်ဒ်အိၣ်လၢာ်အံၤ တနီၤနီၤဒ်ဒီးအိၣ်တ့ၢ်ဒံးဝဲမးနီၤ. အဃိန့ၣ် ဘၣ်ဆၣ်တမ့ၢ်လၢတၢ်ဂ့ၢ်ကီတၢ်ဂ့ၢ်ဒိၣ်ဘၣ်. ဒ်လဲၣ်ဒ်လဲၣ်န့ၣ် ပမၤကမၣ်တၢ်ကိးဂၤဒဲးလီၤ. ဘၣ်ဆၣ်သးစီဆှံလၢအအိၣ်လၢပပူၤဝဲအံၤန့ၣ် မၤစၢၤပှၤဒ်သိးကစၢ်ယွၤတထံၣ်ပတၢ်ကမၣ်လီၤ. အဃိန့ၣ်လၢပနာ်ခရံာ်အပူၤန့ၣ် ပမၤန့ၢ်တၢ်ထဲလဲၣ်, တၢ်လၢပှဲၤထဲလဲၣ်, ကစၢ်ယ့ၣ်ၡူးခရံာ်ဂ့ၤထဲလဲၣ်. ကျွန်တော်တို့ မစုံလင်မှု အမြဲတမ်းမှားတယ်။ သို့သော် ကျွန်တော်တို့နဲ့အတူရှိတဲ့ သန့်ရှင်းသောဝိညာဉ်တော်ဘုရားသည် ထိုအမှားတစ်ခုစီတိုင်းကို ဘုရားမမြင်အောင် ဖုံးပေးပြီးတော့မှ ဘုရားရှေ့မှာ ဖြောင့်မတ်သောသူအဖြစ် ကျွန်တော်တို့ကို အမြဲတမ်းတင်တယ်။ ဒါကြောင့် အဲ့ဒီယေရှုခရစ်တော် ဘယ်လောက်ကောင်းမြတ်လဲဆိုတာနော်။ ဘယ်လောက်ကောင်းမြတ်လဲဆိုတာ ဒီနေ့ ကျွန်တော်တို့ စဉ်းစားဖို့ အရေးကြီးတယ်။ ကစၢ်လၢအမၤစၢၤပှၤအုၣ်က့ၤခီၣ်က့ၤပှၤဂ့ၤထဲလဲၣ်. ဟဲစဲလီၤန့ၢ်ပှၤပ့ၤပီၤဝံၤလံ. မၢလီၤတ့ၢ်ဝဲဒၣ် လဲၤနုာ်အိၣ်လၢပ့ၤပီၤပူၤ. တနံၤညါအံၤ နၤဒီးယၤ ပအိၣ်လၢပ့ၤပီၤပူၤကစီဒီဧါ. ပကလဲၤနုာ်လၢပ့ၤပီၤပူၤအဂီၢ်စ့ၢ်ကီး သးစီဆှံဝဲအံၤ ကဘၣ်မၤစၢၤပှၤလီၤ, ကဘၣ်ဆီၣ်နုာ်ပှၤလီၤ, ကဘၣ်နဲၣ်ပှၤကျဲလီၤ. အသင်းတော်က ခြင်ထောင်နဲ့ ပုံစံတူပါတယ်။ ခြင်ထောင်ကို ဘုရားသခင်က ချထားခဲ့ပြီးပြီ။ ခြင်ထောင်ထဲမှာ ဝင်နေပါလို့လည်း မှာခဲ့ပြီးပြီ။ ဒါပေမဲ့ ဒီနေ့ ကျွန်တော်တို့ အသင်းတော်ထဲမှာရှိတဲ့လူ ဟုတ်ရဲ့လား။ ခြင်ထောင်ထဲမှာရှိတဲ့လူ ဟုတ်လား။ ခြင်ထောင်ထဲမှာရှိတဲ့လူ သေချာရင် ခြင်ပျံတာ မြင်ရမယ်။ ခြင်အသံကို သင်ကြားရမယ်။ ခြင်ကိုက်တာ သင်လုံးဝ မခံစားစေရဘူး။ သင်ဟာ ခြင်ထောင်ထဲမှာရှိတဲ့လူ မှန်၊ သင်အသင်းတော်ထဲမှာရှိတဲ့လူ မှန်။ ခြင်အသံလည်း ကြားတယ်၊ ခြင်ပျံတာလည်း မြင်တယ်၊ ခြင်ကိုက်တာလည်း ခံရရင်တော့ သင်ဟာ အဆောက်အဦးထဲမှာရှိတဲ့လူပဲ။ သင်းတော်အထဲမှာရှိတဲ့လူ မဟုတ်ဘူး။ နမ့မ့ၢ်ပှၤတဂၤလၢအအိၣ်လၢခရံာ်အတၢ်အိၣ်ဖှိၣ်ပူၤနီၢ်နီၢ်န့ၣ် တနံၤညါအံၤ တၢ်ကီတၢ်ခဲတၢ်သ့ၣ်တဖၣ်န့ၣ် နကထံၣ် နကနၢ်ဟူ တဘၣ်နၤဘၣ်, တဘၣ်နၤ, တဘၣ်နၤ. ဘၣ်ဃးဒီး မ်ကလဲၤပနၢ်ဟူတၢ်ကစီၣ်လၢ ပကဘၣ်ကတိၤတၢ်တီတီလိၤလိၤ တၢ်ဂ့ၢ်ဝဲနာ်က့မ့ၢ်တၢ်ဂ့ၢ်ကီဖးဒိၣ်လီၤ. တဘျီဘျီနကလဲၤတၢ်က့ၤတၢ် နကတိၤနီၣ်က့ၤတၢ် နကတိၤတၢ်တီတီလိၤလိၤမးတသ့န့ၣ်လီၤ. ဘၣ်ဆၣ်တၢ်လၢယအဲၣ်ဒိးတဲ မ့မ့ၢ်ကျဲတဘိလၢသးစီဆှံဆှၢနၤလၢနကဘၣ်လဲၤန့ၣ် ဂ့ၢ်ဝဲန့ၣ် ဘၣ်တဘၣ်ဟါမၢ်ကွံာ်သ့လီၤ. ဒီးခံမံၤတမံၤန့ၣ် ဂ့ၢ်ဝဲန့ၣ် တသံကွၢ်နၤတၢ်ကတိၤလၢနကဘၣ်လီတၢ်ဘၣ်, သံကွၢ်တၢ်နၤတၢ်ကတိၤလၢနကဘၣ်တဲဆၢတၢ်အဘၣ်လီၤ. ယအဲၣ်ဒိးတဲ သးစီဆှံဝဲန့ၣ် မၤန့ၢ်ပှၤတၢ်လၢ ပလၢထီၣ်ပှဲၤထီၣ်လၢကစၢ်ယွၤအပူၤမ့ၢ်နီၤ. ပနၢ်ပၢၢ်မ့ၢ်သ့ဒီးပတူၢ်လိာ်သ့လီၤမ့ၢ်နီၤ, ပနၢ်ပၢၢ်မ့ၢ်တသ့ဒီးကကဲထီၣ်ဒ်တၢ်ကီတၢ်ခဲတစဲး, လိၣ်လၢပဒိးအးလီၤပတၢ်လၢအဝဲစုပူၤလီၤ. ဘၣ်မနုၤလဲၣ် အဝဲမ့ၢ်ယွၤလၢအကမၤစၢၤပှၤ, ယွၤလၢအကမၤစၢၤပှၤနီၤ. အဃိန့ၣ် ရိမ့ၤ 8:4 န့ၣ် တဲဝဲဒၣ်လီၤ. တၢ်သိၣ်တၢ်သီအတၢ်မၤလိာ် အတီအလိၤကလၢထီၣ်ပှဲၤထီၣ်ဝဲလၢပပူၤဒီး လၢပဂံၢ်ပဘါဒၣ်ဝဲ တၢ်သိၣ်တၢ်သီလၢလံာ်စီဆှံအလီၢ်လံၤပူၤတကထူၣ်န့ၣ် တလၢပှဲၤလံာ်တက့ၢ်ဘၣ်. ဘၣ်ဆၣ်လၢအလဲၤတၢ်ဖဲတၢ်ဖံးတၢ်ညၣ်တမ့ၢ်ဘၣ်, မ့ၢ်ဖဲဒၣ်အသးန့ၣ် အဝဲမၤလၢထီၣ်ပှဲၤထီၣ်န့ၢ်ဝဲအတၢ်တၢ်လီၤ, automatic လီၤ, လိၣ်ဒၣ်ပနာ်လီၤ. ဒ်မ့ၢ်ကပလဲၤအိၣ်ဖှိၣ်ဒၣ် ပထီထီၣ်နကၠါဒီး နကၠါန့ၣ် ဒုးကတိၤတၢ်ဒီးပှၤလၢ ပဒုးနၢ်ပၢၢ်ပှၤလၢပယီၤအကျိာ်, ပမ့ၢ်ကီၢ်ပယီၤဖိဒီးဒုးနၢ်ပၢၢ်ပှၤလၢပယီၤကီၢ်ပယီၤအကျိာ်အသိးန့ၣ်လီၤ. အဝဲမၤန့ၢ်ပှၤခဲလၢာ်န့ၣ်လီၤ. အဝဲအဃိန့ၣ် တၢတမံၤန့ၣ် သးစီဆှံန့ၣ်မ့ၢ်ဝဲဒၣ် ယွၤလၢအမၤစၢၤပှၤ, မၤစၢၤပှၤလၢတၢ်ခဲလၢာ်လံ, လိၣ်ဒၣ်နနာ်လီၤ. ထဲနနာ်န့ၣ် တၢ်ခဲလၢာ်န့ၣ် အဝဲကမၤလၢထီၣ်ပှဲၤထီၣ်ဝဲလီၤ. ဒီးခံမံၤတမံၤ ပကကွၢ်ရိမ့ၤအဆၢဒိၣ် 8 အဆၢဖိ 16, ရောမ 8 အငယ် 16, ရိမ့ၤအဆၢဒိၣ် 8 အဆၢဖိ 16, ရောမ 8 အငယ် 16, ပမ့ၢ်ထံၣ်ပကဖးကွၢ်နီၤ, တၢ်လၢသးန့ၣ် တနံၤညါအံၤ ပဒိးစူၣ်ဒိးဘျၢပသး ပတဲလီၤပသးလၢယွၤအဖိတဘၣ်ဆိကမိၣ်လၢအစံးဆၣ်တဂ့ၤနီၤ. သးစီဆှံဝဲန့ၣ် ကဘၣ်အုၣ်က့ၤခီၣ်က့ၤဝဲဒ်ခဲကကစၢ်ခရံာ်တၢ်လီၢ်ခံဖဲန့ၣ် ပအိၣ်ဒုးပအိၣ်လၢတၢ်အိၣ်ဖှိၣ်ပူၤ ပအိၣ်လၢတၢ်အိၣ်ဖှိၣ်ပူၤ တၢ်အိၣ်ဖှိၣ်ပူၤ ဘၣ်ဆၣ် ပှၤလၢအတူၢ်လိာ်သးစီဆှံဒီးအနာ်သးစီဆှံမး ကစၢ်ယ့ၣ်ၡူးခရံာ်ကက့ၤကိးအီၤလီၤ. အဃိန့ၣ် တဲဝဲဒၣ် မ့ၢ်ဝဲဒၣ်ယွၤလၢအအုၣ်ခီၣ်ပှၤ, ယွၤလၢအအုၣ်က့ၤခီၣ်က့ၤပှၤနီၤ. အဃိန့ၣ် ယွၤသၢဂၤဝဲအံၤန့ၣ် မၤသကိးတၢ်လီၤ. ပလဲၤတူၢ်လိာ်ထဲပၢ်ဒီးဖိဒီးတဝံၤဘၣ်, ပလဲၤတူၢ်လိာ်ထဲသးစီဆှံဒီးပၢ်တလိၣ်ဖိတလိၣ်ဘၣ်တဝံၤဘၣ်. ပကဘၣ်တူၢ်လိာ်အီၤသၢမံၤလၢ်လၢကမၤသကိးတၢ်ဒီးပှၤ, ဒီးအဝဲမ့ၢ်ဝဲဒၣ် ကစၢ်လၢအအုၣ်က့ၤခီၣ်က့ၤပှၤနီၤ. ဒီးသၢခါတခါ အဝဲမ့ၢ်ယွၤလၢအဘါန့ၢ်တၢ်လၢပဂီၢ်. ရိမ့ၤအဆၢဒိၣ် 8 အဆၢဖိ 26, ပကၢၣ်ဘါယွၤလီၤ. ပမ့ၢ်ပှၤခရံာ်ဖိန့ၣ် ပကဘၣ်ဘါယွၤလီၤ. ဘၣ်ဆၣ်ပကၢၣ်ဘါယွၤကိးဘျီန့ၣ် ဘၣ်ဆၣ်သနာ်က့န့ၣ် ကစၢ်ယွၤမ့ၢ်သးမၤဃာ်ဝဲဒၣ် တနံၤပကဘၣ်ဘါယွၤပှဲၤဘျီန့ၣ် သးစီဆှံန့ၣ်ဘါန့ၢ်တၢ်လၢပဂီၢ်, ဂ့ၤလၢပဂီၢ်ထဲန့ၣ်ညီ, ဂ့ၤလၢပဂီၢ်ထဲန့ၣ်ညီနီၤ. ရိမ့ၤ 8:26 နီၤ, ပမ့ၢ်ထံၣ်ပကဖးဝဲမ့ၢ်နီၤ. မ့မ့ၢ်သးန့ၣ်ကစၢ်ဒၣ်ဝဲ ဃ့န့ၢ်တၢ်လၢပဂီၢ် အိၣ်ဒီးတၢ်ကူၣ်ကစွါလၢပစံးတၢ်သ့. တနံၤညါအံၤ တၢ်ကီတၢ်ခဲအိၣ်အါမး ဘၣ်ဆၣ်တဘၣ်ပှၤဘၣ် ပလဲၤခီဖျိဘၣ်တတီၤဘၣ်တတီၤန့ၣ် ပဘါယွၤန့ၣ်တစဲးတစဲးလီၤ. တဘျီဘျီပဘါယွၤစ့ၢ်ကီးကမၣ်, ပဘါယွၤအကမၣ်သ့ၣ်တဖၣ်စ့ၢ်ကီး သးန့ၣ်ဆှၢထီၣ်ဝဲလၢတၢ်အဘၣ်, မၤဘၣ်န့ၢ်ပှၤတၢ်ခဲလၢာ်လၢပၢ်အမဲာ်ညါမ့ၢ်နီၤ. အဃိန့ၣ် တနံၤညါအံၤမ့ၢ် လၢပပူၤန့ၣ် အဝဲမ့ၢ်နဲၣ်ပှၤကျဲန့ၣ် တၢ်လၢတၢ်ပှဲၤလံမ့ၢ်နီၤ. လၢပပူၤန့ၣ်နီၤ, လၢပပူၤန့ၣ် အဝဲမ့ၢ်နဲၣ်ပှၤကျဲန့ၣ် မ့ၢ်ဒၣ်တၢ်လၢတၢ်ပှဲၤလံ. ဒီးလွံၢ်ခါတခါမ့ၢ်အအိၣ်ဒီးပှၤ, လွံၢ်ခါတခါန့ၣ်မ့ၢ်ဒၣ်အိၣ်ဒီးပှၤနီၤ. မ့ၢ်ပတိၢ်နီၣ်ချုးဧါ, တၢတခါန့ၣ် အမၤစၢၤပှၤ, ခံခါတခါန့ၣ် အုၣ်ခီၣ်ပှၤ, သၢခါတခါန့ၣ် ဘါန့ၢ်တၢ်လၢပဂီၢ်, ဒီးလွံၢ်ခါတခါန့ၣ် အိၣ်ဒီးပှၤ, အိၣ်ဒီးပှၤ. ရိမ့ၤ, ယိၤဟၣ်အဆၢဒိၣ် 14 အဆၢဖိ 16 မ့ၢ်နီၤ, ပကဖးကွၢ်နီၤ. ယိၤဟၣ်အဆၢဒိၣ် 14 အဆၢဖိ 16 န့ၣ် တဲဝဲဒၣ်အံၤလဲၣ်. ပမ့ၢ်ထံၣ်ဖးကွၢ်နီၤ, ယိၤဟၣ် 14:16 န့ၣ်, ဒီးယကပာ်, ဒီးကဟ့ၣ်သုလၢပှၤမၤစၢၤတၢ်လၢအဂၤတဂၤ, ဒ်သိးအကအိၣ်ဒီးသုလီၤထူလီၤယိာ်, အိၣ်ဒီးသုလီၤထူလီၤယိာ်လီၤ. ကဲ ပမၤန့ၢ်အီၤသ့ဒ်လဲၣ်. မ့ၢ်တၢ်တခါလၢကစၢ်ယွၤဟ့ၣ်ပှၤလံအဃိဒီး အိၣ်ဒၣ်ထဲနတူၢ်လိာ်ဧါလီၤ. နမ့ၢ်တဲလၢနတူၢ်လိာ်ဒီးနမၤန့ၢ်လံလီၤ. တဘၣ်ဆိကမိၣ်တၢ်နီတမံၤတဂ့ၤ. တဘၣ်ဆိကမိၣ်တၢ်အဂၤဒိၣ်ဒိၣ် ယကမၤန့ၢ်သးစီဆှံအီၤ ယကဘၣ်မၤတၢ်ဒ်လဲၣ်. တဘၣ်ဆိကမိၣ်တၢ်နီတမံၤမံၤ, မ့ၢ်တၢ်တခါလၢကစၢ်ယွၤအဲၣ်ဘၣ်ပှၤအဃိ ဟ့ၣ်ပှၤလံ, ဖိးက့ၤထီၣ်လၢမူခိၣ်ဒီးဆှၢလီၤန့ၢ်ပှၤလံ. ထဲပမ့ၢ်တဲဒၣ်ကစၢ်ယွၤဧၢ, ယတူၢ်လိာ်နသးစီဆှံလၢယသးပူၤကစီဒီန့ၣ် ပမၤန့ၢ်လံ. ဘၣ်ဆၣ်အစိကမီၤမၤတၢ်တမၤတၢ်အီၤန့ၣ် ပကဘၣ်ကွၢ်က့ၤလၢခံတပတီၢ်နီၤ. ပမၤန့ၢ်အီၤဒီးပမၤန့ၢ်အစိကမီၤတဒ်သိးဘၣ်နီၤ. ပမၤန့ၢ်အီၤန့ၣ် ပမၤန့ၢ်လံ လၢပတူၢ်လိာ်အဃိနီၤ. အစိကမီၤကမၤတၢ်အီၤန့ၣ် ပကကွၢ်လၢခံပတီၢ်တပတီၢ်နီၤ. အဃိဒီးအဆိကတၢၢ် ပကမၤဘၣ်ပှၤအဆံးကတၢၢ်တဂၤန့ၣ် ပှၤအဆံးကတၢၢ်အဝဲအံၤန့ၣ် မ့ၢ်အီၤကစၢ်မၢလီၤပှၤတမၢလီၤပှၤန့ၣ် အလီၢ်လၢပကဘၣ်ပျဲသးစီဆှံအိၣ်လၢပပူၤ ဒုးနၢ်ပၢၢ်ပှၤနီၤ. ဒီးခဲအံၤ ကစၢ်ခရံာ်လၢအဂ့ၤလၢပဂီၢ်ထဲအံၤတဂၤန့ၣ် ပကစံးထီၣ်ပတြၢၤလၢတၢ်သးဝံၣ်ဖိတယုၢ်မ့ၢ်နီၤ. ကောင်းမြတ်ဆုံးသော ယေရှု ဟုတ်လား။ ကျွန်တော်တို့မှာ ဒီလောက်ကောင်းမြတ်တဲ့ ဘုရားနော်။ ပကစံးထီၣ်ပတြၢၤလၢတၢ်သးဝံၣ်ဖိတယုၢ်နီၤ, လၢပဖိပလံၤဖိသ့ၣ်တဖၣ် လၢအမၤသကိးတၢ်ဒၣ်ဝဲလၢတၢ်သးခုကစီၣ်အပျီပူၤနီၤ. ဟဲတၢ် တၢ်ဘျုးဒိၣ်မးလီၤ. တမ့ၢ်လၢပသ့နီတဂၤဘၣ်, မ့ၢ်ဒၣ်ပဒိးသူပသးလီၤနီၤ. ပှၤလၢအသ့အိၣ်အါဒိၣ်မး, တီအူတဘ့ၣ်ပူၤ ပှၤသ့တၢ်ဒ့တၢ်အၢအါကံလီၤ. ဘၣ်ဆၣ် ပမ့ၢ်သးကလိၣ်ဘၣ် ပကိးအီၤတချုးနီတဂၤဘၣ်. ဘၣ်ဆၣ်ပဖိအအံၤတကျါန့ၣ် ချုးလၢပဂီၢ် ဖးဖီမုၢ်လၢပကိးအီၤန့ၣ်လီၤ. အိၣ်ကတဲာ်ကတီၤသးလၢကစၢ်ယွၤအဂီၢ်မးနီၤ. ပဖိ ဘၣ်ဆၣ်ပတသ့နီတဂၤဘၣ်နီၤ. ယၤနာ်က့ ယတသ့စ့ၢ်ကီး ယတသ့တၢ်နီတမံၤဘၣ်. ဘၣ်ဆၣ် ယသ့ၣ်ညါတခါလၢကစၢ်ယွၤပာ်မူယၤလၢယကဘၣ်စံၣ်တဲၤတဲလီၤတၢ်အဃိဒီးယစံၣ်တဲၤတဲလီၤနီၤ. ဒီးပထံဖိတီအူ ပကမၤနသးခုကစီၣ်လီၤ. ဒ်သိး ကယဲၢ်စ့ဝဲဒၣ်ဧိၤ, ပကသးဝံၣ်တၢ် ပကဟ့ၣ်ခီဟ့ၣ်နီၤတၢ် အအံၤကိးဝဲဒၣ်ဧိၤနီၤ. ဒီးတလါအံၤပူၤန့ၣ် ပပာ်လီၤပသးစ့ၢ်ကီးလၢပကလဲၤထီၣ်ဆူမါတလ့ ပြင်ဦးလွင်, အဝဲအံၤ ပတသ့တၢ်နီတမံၤဘၣ်. ဒီးတၢ်မနုၤမးတအိၣ်ဒီးပှၤစ့ၢ်ကီးဘၣ်. ဘၣ်ဆၣ်ထဲသးတဖျၢၣ်ဖိလၢပသးအိၣ်ဒီးကစၢ်ယွၤ အိၣ်ဃိဒီးတၢ်ကျဲတခါဘၣ်တခါလီၤမးနီၤ. အဃိဒီးဘၣ်ဃးဒီး ပဟ့ၣ်တၢ် ဒီးပဟ့ၣ်တၢ်ကမၣ် ဒီးအဃိန့ၣ် ယအဲၣ်ဒိးမၢ ပသရၣ်အူမနၤ, အူမနၤဟဲအုၣ်သးတစဲးဖိလၢ တၢ်ဆံဆဲၣ်ပူတပူန့ၣ် လၢပှ့ၤဝဲဒၣ်နွါဝီန့ၣ် တၢ်ကဲထီၣ်သးဒ်လဲၣ်မးနီၤ, တၢ်ဟ့ၣ်တၢ်ကမၣ်ဝဲသ့ၣ်တဖၣ်မးနီၤ. ဆဲးဖိတဘိနီၤ. ခဏလေး ဆုတောင်းနော်။ မြတ်ဆုံးလင်တို့ အဖ ကျေးဇူးတင်တယ်။ ဒီနေ့ အဖဘုရားသခင် ဒီနေရာမှာ လာရောက်ပြီးမှ သက်သေခံရတော့ အခွင့်အတွက် ကျေးဇူးတင်တယ်။ ကျွန်တော်တို့ ဒီနေ့ သက်သေခံတဲ့ အကြောင်းအရာအားလုံးသည် ဒီမှာရှိတဲ့ ကျွန်တော်တို့ 2024 မှာ အကောင်းဆုံး ဖြတ်ကျော်နိုင်ဖို့ အရောက်စီတိုင်း ကောင်းချီးမင်္ဂလာ ဖြစ်စေမယ့်အကြောင်း အဖလက်တော်နဲ့ ဆုတောင်းတဲ့ချိန်မှာ တပါးတည်းသော သားတော်ယေရှုနာမ ဆုတောင်းခြင်းဖြင့် သက်သေခံခြင်းကို အစပြုပါ အဖဘုရား။ အာမင်။ ရှင်းစွာ ပြောချင်ပါတယ်။ မြေကြီးကို မြေကြီးက ပြုပြင်လို့မရဘူး။ မြေကြီးကို ပြုပြင်တာ၊ မြေကြီးကို ဖန်ဆင်းတဲ့ ဘုရားပဲ ပြုပြင်လို့ရပါတယ်။ အဲ့တော့ ကျွန်တော့်ကို ဘုရားက ပြုပြင်တဲ့အရာကို ဝိညာဉ်တော်အားဖြင့် ပြုပြင်တဲ့အရာကို သက်သေခံချင်ပါတယ်။ ဒီနေ့တော့ အသင်းတော်တွေ တော်တော်များများမှာပဲဖြစ်ဖြစ်၊ ယုံကြည်သူမှာပဲဖြစ်ဖြစ် ပေးကမ်းခြင်းကို ကျွန်တော်တို့ သင်ကြားရပါတယ်။ ပေးကမ်းခြင်း သင်ကြားရတဲ့အချိန်မှာ ကျွန်တော်တို့ နားလည်ဖို့က ဝိညာဉ်တော်မပါ လုံးဝ နားမလည်ဘူးဆိုတာ ပြောချင်ပါတယ်။ အဲ့တော့ တစ်ချိန်က ကျွန်တော်က ပေးကမ်းခြင်း လုံးဝ မပေးတတ်ဘူး။ ပေးဖို့လည်း စိတ်မဝင်စားဘူး။ အဲ့တော့ ဘာကြောင့်လဲဆိုတော့ အရာရာကို လူအားဖြင့် ကျွန်တော်ကြည့်။ ဒါကြောင့် ကျွန်တော်ကလည်း ဘယ်လိုခေါ်မလဲ၊ မယုံကြည်သူကနေ ယုံကြည်သူသို့ ပြောင်းလဲတယ်။ ယုံကြည်သူကနေလည်း ထပ်ဆင့်ပြီးမှ ကောင်းချီးရအောင် လုပ်တဲ့နည်းလည်း မသိဘူး။ အဲ့တော့ မသိတဲ့အတွက် ကျွန်တော် ဘာဖြစ်လဲဆိုတော့ ဒါ အားနည်းတာဖြစ်တယ်။ အဲ့တော့ တစ်နေ့တော့ ကျွန်တော်က ဘာဖြစ်လဲဆိုတော့ ဆယ်ဖို့တစ်ဖို့ ရှိတယ်။ အဲ့ဒါလည်း အမှန်တကယ်တော့ ဘုရား များစွာ သွန်သင်တဲ့ထဲက နည်းတစ်ခု ဖြစ်တယ်။ အဲ့တော့ များစွာ သွန်သင်တယ်၊ သွန်သင်တယ်၊ သွန်သင်တယ်။ ကျွန်တော်က လူအားမကိုးဘူး။ ဘာကြောင့်လဲဆိုတော့ ဘုရား ဝိညာဉ်ကို အရမ်းအားကိုးတယ်။ ဝိညာဉ်ကို အရမ်းအားကိုးတဲ့အတွက် ဝိညာဉ်ကပဲ ကျွန်တော်ကို အလုပ်လုပ်တာ။ အဲ့တော့ ကျွန်တော်က အဲ့ဒီထဲမှာ တပြည်လဟာမှာ သွားနေတယ်။ စုံစမ်းနှောင့်ယှက်ခြင်းဆိုတာ အမြဲတမ်း ဝင်လာရင် ချိုချိုသာသာနဲ့ လာတယ်၊ မှတ်ထားပါ။ အရမ်းပြုံးပြပြီး လာတဲ့ လူတစ်ယောက်နဲ့ တူတယ်။ ကျွန်တော် ဘာပြောလဲဆိုတော့ ဟာ ကိုမနာရဲ့တဲ့၊ ကျွန်တော့်မှာ ဆိတ်နှစ်ကောင်ရှိတယ်တဲ့၊ ကိုမနာ ပေးချင်သလောက်ပဲ ပေးပါ။ အရမ်းချိုသာတယ်။ ဒါနဲ့ ကျွန်တော်ကလည်း နားထောင်တော့ ကျွန်တော်က ဘယ်လိုဟာမျိုးလဲပေါ့၊ ကြည့်ပြီး ကြိုက်ရင်ယူမယ်ဆို ဆိုင်ကယ်နဲ့ ပြေးသွားတာ။ သွားမြင်တယ်၊ ဆိတ်က သားအမိနှစ်ကောင်က လည်းပဲ ခေတ်ကာလ တန်ကြေးက အဲ့ဒီတုန်းက တန်တာပေါ့နော်၊ 3000 ကျော်တန်တယ်၊ အဲ့ဒီဆိတ်နှစ်ကောင်ကို လုံးဝတန်တယ်။ 3000 ကျော်တန်ပေမဲ့လည်း ကျွန်တော့်မှာ ပိုက်ဆံမရှိဘူး။ ပိုက်ဆံမရှိတော့ ကျွန်တော်ကလည်း နင် အတင်းအဓမ္မ ရောင်းလည်း မပြောပါဘူး။ အဲ့တော့ ရောင်းနိုင်တာပဲ။ သူက ကျွန်တော့်မှာ ပိုက်ဆံ 15000 ပဲရှိတယ်။ ရတယ် အဲ့ဒါ။ အဲ့ 15000 က ကျွန်တော်က တပြည်လဟာမှာ သွားနေတာဗျာ။ စစ်တောင်းမြစ်ကို ကူးပြီး အိမ်မှာသွားပြီး အချိန်မရွေးရှိတယ်။ အဲ့တော့ ကျွန်တော့်မှာက ပိုက်ဆံ ဆယ်ဖို့တစ်ဖို့က 9000 လောက်ရှိတယ်။ တူတယ်။ ပြီးတော့ ကျွန်တော် ကျန်တဲ့ဟာတော့ ကျွန်တော့်ပိုက်ဆံပေါ့။ အဲ့ဒါနဲ့ ကျွန်တော်ရှိတဲ့ဟာကို ပေါင်းပြီးမှ ပေးလိုက်တာ။ ပေးလိုက်တဲ့အချိန် ဝိညာဉ်တော် ကျွန်တော် ချက်ချင်းပဲ ဟိုလုပ်တယ်။ ဘာလုပ်လဲဆိုတော့ အဲ့ဒါတော့ အဲ့ဒါ စိတ်ထဲမှာ ဟိုဖြစ်သွားတော့ ဝိညာဉ်တော် လုပ်လာတယ် သိတော့ ဟာ ဘုရား ကျွန်တော် ပြောလိုက်တာ။ အဲ့ဒီအချိန်မှာလည်း ကျွန်တော် အမြဲတမ်း ဝန်ခံတတ်တဲ့ အကျင့်မရှိတာလည်း အရမ်းဆိုးဝါးစေတာပေါ့နော်။ ဒါလည်း ပြောချင်တယ်။ အဲ့ဒီမှာ ဘာပြောလဲဆိုတော့ ဒီလိုပြောလာတယ်။ အဲ့ဒါနဲ့ ကျွန်တော် ဘုရားလိုမရှင်လည်း စီးပွားမဖြစ်ပါ။ ဘုရားလို စီးပွား နှစ်ခွန်းပြောလိုက်တာ။ အဲ့ဒီဆိတ်က အော်တယ်။ ကျွန်တော့်အတွင်း အရမ်းအော်တယ်။ အော်ပြီးမှ တခါတည်း အစာစားတယ်။ ဟဲ့ အဲ့ဒါ သွားကြည့်လို့လည်း အကောင်း။ အစာလည်းစားတယ်။ ဘယ်လိုဖြစ်တာလဲ။ သွားကြည့်တယ် အကောင်း။ အဲ့ဒါနဲ့ တခါ အော်အော်ပြီး သေတယ်။ ဟာ အဲ့ဒါနဲ့ ဒီဆိတ်သေတာ ကျွန်တော့်အတွက် သေတာဟာ သူမှားတာမဟုတ်၊ ကျွန်တော်မှားတာ။ အဲ့ဒါကြောင့် ဘုရားသခင် ကျင်းတူးပြီး သေချာ ကျမ်းစာအုပ်နဲ့ ကျွန်တော်တို့လူကို အဲ့ဒီဘက် သင်္ဂြိုဟ်တယ်လို့ပဲ ကျွန်တော် မြှုပ်လိုက်တယ်။ အဲ့နဲ့ သူ့ရဲ့ ကလေးတစ်ကောင်ရှိတယ်။ ကျွန်တော့်ဆိတ်ကျောင်းသားလေး ပြောတယ်။ ဟာ အတိတ်သိတယ်။ ဘာဆိုတော့ အဲ့ဒီဆိတ်မကြီးလိုပဲ အဲ့ဒီကလေးလည်း သေတယ်လို့ အိပ်မက်မက်တာ။ သားပြောတာ မှန်ပဲ။ ဘုရားဆုတောင်း တကယ်သေတယ်။ အဲ့မှာ မြှုပ်ခဲ့တယ်။ ဒီနေ့ ပြောချင်ပါ။ အဲဒါကြောင့် ဆယ်ဖို့တစ်ဖို့အကြောင်းကို အရင်ပြောချင်တယ်။ ဆယ်ဖို့တစ်ဖို့ကို ကျွန်တော် မာရ်ခိ 3:10 ကနေ 12 အထိ ကျွန်တော် ဖတ်တဲ့ချိန်မှာ နံပါတ် 1 ငါ့အိမ်တော်၌ စားစရာရှိစေခြင်းငှာ ဆယ်ဖို့တစ်ဖို့ကို ဘဏ္ဍာတိုက်သို့ သွန်းလောင်းပါလို့ ပြောပါ။ သူတို့ ကောင်းကြီးမင်္ဂလာ မသွန်လောင်း၊ မသွန်လောင်း။ ဘာလုပ်ရမလဲ။ ကောင်းကင်တံခါး ဖွင့်မယ်လို့ ပြောတယ်။ ကောင်းကင်တံခါး ဘယ်မှာရှိလဲ။ ကျွန်တော်တို့ ဓမ္မရာဇဝင်မှာ ကျွန်တော်တို့ ဖတ်တဲ့အချိန်မှာ ဓမ္မရာဇဝင် စတုတ္ထစောင် အခန်းကြီး 7 မှာ ကောင်းကင်တံခါး ဖွင့်တဲ့အကြောင်းလေး ရှိတယ်။ အဲ့ဒီ ကောင်းကင်တံခါး ဖွင့်တဲ့ဟာကို ဘာလဲဆိုတော့ စင်ပင်မီတဲ့အမက ကောင်းကင်တံခါး ဖွင့်တော့ ဖြစ်နိုင်တယ်လို့ ပြောလို့ သင်က မြင်ပဲ မြင်ရမှာ မစားဘူးလို့ ပြောလို့ အဲ့ဒီသူက သေသွားခဲ့တယ်။ ကောင်းကင်တံခါး အဲ့ဒီအချိန်မှာ ဖွင့်တယ်ဆိုတာ တကယ်တမ်းတော့ ဒီမှာ သုရိသတ်တွေရဲ့ ဥစ္စာအားလုံးကို အဲ့ဒီဘုရားလူတွေက စားရတာပဲ ဖြစ်တယ်။ အာမင်။ ဒါကြောင့် ဒီနေ့ ကောင်းကင်တံခါး ဖွင့်တယ်ဆိုတာ ဒီနေ့ သူများတွေ ကြီးပွားနေတာ သွားကြည့်ဖို့ မဟုတ်ပါဘူး။ သူများဥစ္စာ ခင်ဗျားဥစ္စာ ဖြစ်လာမယ်။ အာမင်။ အဲ့ဒါ ကောင်းကင်တံခါး ဖွင့်တာပဲ။ အဲဒါကြောင့် ကျွန်တော်တို့က သမုဒ္ဒရာ ကြွယ်ဝခြင်းဟာ သင့်ဘက် လာမယ်လို့ ဟေရှာ အခန်းကြီး 60 အငယ် 5 မှာ ပြောတာ။ ဒါကြောင့် ကျွန်တော်တို့ မသိတော့ မပေးချင်တာပေါ့။ အဲဒါကြောင့် မဿဲ 7 မှာ အကြင်သူသည် သူတစ်ပါး သင့်ပမာဏ ထိုပမာဏအတိုင်း ရမယ်။ ကျွန်တော်တို့က ဒီနေ့ 2024 မှာ အယောက်စီတိုင်း ကောင်းကြီးရပါစေ။ နောက်တစ်ခု ဘာလဲ။ ကိုက်စားတတ်သောအကောင် ငါဆုံးမ။ ကိုက်စားတာ ဘာကိုက်စားလဲ။ ကဲ ကြည့်အောင်။ ကျွန်တော် ဒီ မောရှေနဲ့ ဣသရေလလူမျိုးတွေကို အဲဂုတ္တုပြည် လာတဲ့အချိန်မှာ သူတို့ ညှဉ်းပန်းနှိပ်စက်တဲ့ ဖာရောဘုရင်နဲ့ ရေထဲမှာ နစ်မြုပ်စေတာ အဲ့ဒါ ကိုက်စားတာ မဟုတ်လား။ သူတို့ ကိုက်စားတာကို ဘုရား ဆုံးမတာ မဟုတ်လား။ ဒါကြောင့် ကျွန်တော်တို့ အဲ့လိုပဲ ဒီနေ့လည်း ကျွန်တော် ဟာ တိုင်းနိုင်ငံမှာ ခက်တာတို့ ဟာ ဟိုလူဟာ ဘယ်ကောင်မှ မဟုတ်ဘူး မှတ်ထား။ ဘယ်ကောင်မှ မတတ်နိုင်ဘူး။ အဲ့လိုဟာမျိုးတွေ ကြုံလာခဲ့တာ ဥမနာ။ လူတွေကို တကယ် လူတွေ အတားအဆီးတွေကို ဖြတ်ပြီးသွားတာ ကျွန်တော် ဥမနာ။ ဘာကြောင့်သွားလဲ။ ဘုရား ကျွန်တော် လက်တင် ဆုတောင်းပေးတဲ့ဟာ ရတယ်။ ဘုရား ဒီနေ့ ပြောတဲ့အရာတွေ ကျွန်တော် မြောက်များစွာ ရှိတယ်။ ဒါကြောင့် အသင်းတော်တွေမှာ ကျွန်တော် ပြောချင်တယ် အများကြီး သက်သေခံစရာ ရှိတယ်။ အဲ့တော့ ထိုသူကို လက်ခံမည်သူတို့ကိုယ်တိုင် ဘုရားသား၊ ဘုရားသား ဘာလို့လဲ။ အဲ့ဒီနည်းလမ်းနဲ့ ဘုရား ကောင်းကြီးပေးတယ်။ အာမင်။ အဲ့ဒါ ဆယ်ဖို့တစ်ဖို့။ နောက်တစ်ဖို့ ဘာလဲ။ မြေအသီးအနှံ မသီးဘဲ မနေရ။ ကျွန်တော် ဒီနေ့ ကောင်းချင်တယ်။ အသင်းတော်လည်း ကောင်းချင်တယ်။ သားသမီးတွေလည်း ကောင်းချင်တယ်။ ဘာသီးရမလဲ။ မြေကြီးလေ။ ဒါ ကျွန်တော် မြေကြီးပေါ်မှာ ဘာသီးရမလဲ။ ဘုရားရဲ့ ဝိညာဉ်တော် အသီး သီးချင်တယ်။ ကျွန်တော် ကြည့်မယ်ဆိုရင် ဝိညာဉ်တော်အသီး ကျွန်တော် တွေ့ရတယ်။ ဂလာတိ 5:22 မှာ ဒီအသီးတွေက ကျွန်တော်မှာ သီးလာမှာ။ မြင်ခြင်းတွေ၊ ကြားခြင်းတွေ၊ အမြင်ပြောင်းလဲတယ်၊ အကြားပြောင်းလဲခြင်းတွေ၊ ဘုရားရဲ့ စကားပြောတဲ့ဟာတွေ ကျွန်တော် သိမှ ရမှာလေ။ ကျွန်တော် ကောင်းသောအမြင် မရှိသရွေ့ ကောင်းသောစကား မပြောနိုင်ဘူး။ ဒီနေ့ ကျမ်းစာ နားမလည်တဲ့လူကို တရားဟောခိုင်းလည်း အရူးကို သုတ်ပေးသလိုပဲ။ ကျွန်တော် ပြောလိုက်မယ်။ သခင်ယေရှုက ဒီနေ့ ကျွန်တော် ပြောချင်တယ်။ ကျမ်းစာတစ်ပိုဒ် ပြောမယ်။ ရောမဩဝါဒစာ အခန်းကြီး 3၊ ဒီနေ့ 2023 မှာ ပြောတာနော်။ ဘုရားသခင်သည် သည်းခံတော်မူသောကြောင့် လွန်လေပြီးသော သုစရိုက်အပြစ်များ မှတ်တော်မမူ။ နော်။ ဒီ ကိုယ်တော်၏ ဖြောင့်မတ်ခြင်းကိုလည်းကောင်း၊ တရား ယေရှုခရစ်ကို ယုံကြည်ခြင်းအားဖြင့် အသွေးတော်သည်တဲ့ အပြစ်ဖြေစရာ ဖြစ်စေခြင်း တရားသဖြင့် ပြုတယ်။ ဒီနေ့ ခရစ်တော်က ကျွန်တော်တို့ အပြစ်လွှတ်ပြီးပြီ။ ဖြောင့်မတ်တယ်။ ကျွန်တော်တို့ ဖြောင့်မတ်သောသူလည်း သတ်မှတ်ပြီးပြီ။ ကျွန်တော်တို့က အပြစ်ကို ကျွန်တော်က ရှင်းရှင်းလင်းလင်း မသိတဲ့အချိန်ကျတော့ ဟေဖျဲဩဝါဒစာ အခန်းကြီး 10 အငယ် 17 မှာ တဖန်တုံ သင်တို့ လွန်ကျူးခြင်း ပြစ်မှားခြင်း ငါ မအောက်မေ့ဘူး။ ကျွန်တော်တို့တွေက ဘယ်ထဲမှာဆို ခရစ်တော်ရဲ့ အပြစ်လွှတ်ခြင်းကို သိကို မသိသေးတဲ့အတွက် ဘယ်မှာရှိနေလဲဆိုတော့ ဟေရှာ အခန်းကြီး 3 မှာ ရှိတယ်။ ဘုရားသခင် ဘာလဲ။ မျက်စိမြင်တဲ့အတိုင်း တရားမစီရင်၊ နားကြားတဲ့အတိုင်း မဆုံးဖြတ်။ ကျွန်တော် မျက်စိမြင်တဲ့ဟာလေးပဲ ဟာ လူတွေ ဘာဖြစ်တယ်၊ ဟိုလူ ဘာဖြစ်တယ်။ အပြစ်လွှတ်ဆိုရင် ဝေး။ ဒါကြောင့် ကျွန်တော် တကယ့် အုတ်ခဲနဲ့ ပေါက်ပြီးမှ သေအောင် ဖြစ်တဲ့အရာ ဘုရား ကျွန်တော် ပြောခဲ့။ ဘုရားသခင် ကျွန်တော် လုံးဝ အပြစ်လွှတ်တယ်။ ကျွန်တော် တင်လည်း လွှတ်တယ်။ ဘုရား ဆုတောင်း။ အဲ့မှာ ကျွန်တော် တကယ့် ကတင်ပေါ် ရောက်သွားတဲ့အချိန်မှာ အဲ့ဒီနေ့မှာ လူတစ်ယောက် သေတယ် ကျွန်တော် မြင်တယ်။ လူများစွာ ကြည့်။ အဲ့ထဲမှာ ကျွန်တော် ခန္ဓာကိုယ် ဘာကြားတယ်။ အခုလည်း တို့ ထတော့ ဟာ သခင်ယေရှု ဖြစ်တယ်။ ကျွန်တော် ဝင်ပြီး ကျွန်တော် ထ အသက်ရှင်လာ။ ဒီနေ့ ချစ်သူညီအစ်ကိုမောင်နှမတွေ၊ ဒီနေ့ ကျွန်တော် ရန်သူကြောက်စာမှာ ကျွန်တော် ကောင်းကြီးကို တားဆီးပြီး ဖယ်ရှားပေးနိုင်တဲ့ ဆယ်ဖို့တစ်ဖို့ အရမ်းအရေးကြီးပါတယ်။ မကောင်းလား။ အရမ်းကောင်းတယ်။ အဲ့တော့ ကျွန်တော်တို့က ဒါကြောင့် အဲ့မှာ မပြီးသေးဘူး။ ဘာလဲ။ စပျစ်သီးဝံ အသီးမသီး မနေရ။ ကျွန်တော် သာသနာတိုးပွားမှာ။ ကျွန်တော် ဘုရားနဲ့ စပျစ်သီးက စံးယောဟန်ခရစ်ဝင် အခန်းကြီး ကျွန်တော်က 15 မှာ ပြောတယ်လေ။ ငါသည် စပျစ်နှင့်ပင် သင်တို့သည် အကြင်သူ ငါ၌ကွာ ထိုသူ အသီးမသီး။ ဟဲ့ ကျွန်တော် စပျစ်နဲ့ ခရစ်တော်နဲ့ အသီးသီးမှာ။ အဲ့ဒါကို ပြောတာ။ အဲ့ဒါ ပြောတာ။ နောက်တစ်ခု ဆက်ပြောတယ်လေ။ လူမျိုးအပေါင်းတို့ မင်္ဂလာရှိသောသူဖြစ် ခေါ်ဝေသမုတ်ခြင်းဟာ ကျွန်တော်က ဘယ်ဘက်သွားသွား မင်္ဂလာရှိသော။ အာမင်။ အမလီ ခရစ်တော်အားဖြင့် မင်္ဂလာရှိသောသူတွေ။ ကျွန်တော်တို့ အစွမ်းစားမဟုတ်ဘူး။ ကျွန်တော်တို့ အရည်အချင်းမဟုတ်ဘူးဗျနော်။ အဲ့ဒါ ဘယ်ကလဲ။ ဘုရားနဲ့ မှန်ကန်ခြင်းပေါ် ရပ်တည်တာ။ ဟုတ်ပြီနော်။ အဲ့ဒါ မပြီးသေးဘူး။ ဆက်ပြောသေးတယ်။ သင်တို့ ဘာလဲ။ နှစ်သက်ပြည်တော်ပြည် ဖြစ်မယ်။ ကျွန်တော် နေရာ အရမ်းကောင်းမြတ်တဲ့နေရာ။ လူတွေ အရမ်းနေချင်စရာ နှစ်သက်ပွဲတော်ပြည် ဖြစ်မယ်လို့ ဆယ်ဖို့တစ်ဖို့အဖြစ် ပြောပါတယ်။ ဒီနေ့ ချစ်သူညီအစ်ကိုမောင်နှမတွေ၊ ကျွန်တော်အတွက် အချိန်ပေးတဲ့ ဆရာသန်းဝင်းလည်း ကျေးဇူးတင်တယ်။ ဒီမှာ အယောက်စီတိုင်း ကျေးဇူးတင်တယ်။ အသစ်ဖန် အယောက်စီတိုင်း ဘုရားသခင် ကောင်းချီးပေးပါစေ။ ကျွန်တော် သက်သေခံချင်တာတော့ ဒီလောက်ပဲ။ များစွာရှိတယ်။ ပြောစရာ များစွာရှိတယ်။ ဒါပေမဲ့ အချိန်အရ ပြောရတဲ့အတွက် ဒီလောက်နဲ့ပဲ ကျွန်တော် ဆုံးသတ်မှာဖြစ်တယ်။ အားလုံးကျေးဇူးတင်တယ်။ ကျွန်တော်အချိန်ပေးတဲ့ ဆရာသမား ကျေးဇူးတင်ပါတယ်။ ကျေးဇူးတင်တယ်။ မ့ၢ်ပမၤသကိးတၢ်, အဝဲမၤသကိးတၢ်ဒီးပှၤလၢဟးကွၢ်ပှၤဆူးပှၤဆါနီၤ, အဝဲမ့ၢ်တ့ၢ်ဝဲဒၣ် ဆ့မူလၢသုးအကျါတဂၤဒီး အဝဲတနံၤညါအံၤ ဟ့ၣ်ကျိၤက့ၤသးလီၤ. ဒီးကစၢ်ယွၤဆိၣ်ဂ့ၤအီၤ ဆဲးကသံၣ်ဒီးန့ၢ်ပှၤဘျါက့ၤနီၤ, ဒီးပမၤသကိးတၢ်, ဒီးယသးအိၣ်စ့ၢ်ကီးသရၣ်မုၣ် မိၢ်စၢ်ဘၣ်မ့ၢ်နီၤ, ပဟဲအုၣ်သးတစဲး မစိုးရိမ်နဲ့ ဆိုတဲ့ဟာလေးနဲ့ပေါ့နော်, ဒီစိတ်ထဲမှာ ဖြစ်ပေါ်လာလို့ပေါ့နော်, ယနာ်ဆၢကတီၢ်ဒ်အိၣ်တနၤ ပမၤသကိးဒီးမူဝံၤဒီးဝံၤလီၤန့ၣ်နီၤ, တၢ်အဂၤဒ်အိၣ်အါကံန့ၣ်နီၤ. အဝဲမ့ၢ်ဝဲဒၣ်သရၣ်မုၣ်လၢ TTC တဂၤလီၤ. ဘၣ်ဆၣ်သနာ်က့ဒီး ခီဖျိလၢထံကီၢ်တၢ်အုၣ်သးအဃိဒီး အိၣ်ဘှံးဒီးအခဲအံၤသိၣ်လိက့ၤ ဖိသၣ်လၢတမၤလိတၢ်သ့ၣ်တဖၣ် မၤသကိးတၢ်ဒီးပှၤလၢတၢ်ဟ့ၣ်ခီဟ့ၣ်နီၤတၢ်သိၣ်လိကၠိအလံာ်နီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်အုၣ်ယသးဘီနီၤ. ယဲန့ၣ်ယမိၢ်ယပှၤကညီလီၤ, ယပၢ်လၢပှၤကညီလီၤ, ယၤလၢပှၤကညီလီၤ. ဘၣ်ဆၣ်န့ၣ် ယမ့ၢ်ဖးကစၢ်ယွၤအကလုၢ်ကထါ ယဖးလၢပယီၤအကျိာ်လီၤ. ဒီးယနၢ်ပၢၢ်အါထီၣ်ဒိၣ်အဃိသတးန့ၣ် ယအါသးလၢပယီၤတကပၤမး. အဃိသတးန့ၣ် ဝံသးစူၤပျဲယၤ လၢယကကတိၤလၢပယီၤအကျိာ်ဘီနီၤ. ဘၣ်ဆၣ်န့ၣ် ဘၣ်ယိၣ်ပှၤတနၢ်ပၢၢ်ဘၣ်အဃိသတး ယကညးတဲလၢပှၤကညီအကျိာ်ကစီဒီလိၤ. ဘုရားသခင်ရဲ့ ကျေးဇူးတော်ကို ချီးမွမ်းတယ်။ ဘာဖြစ်လဲဆိုတော့ ကျမတို့ရဲ့အသက်တာမှာ ဘုရားမှအစမပြုရင် ကျမတို့အသက်တာ စစရာအကြောင်းမရှိဘူးပေါ့နော်။ အမိဝမ်းထဲက ရှိကတည်းကပဲ ဘုရားသိထားတဲ့၊ သိတဲ့ ကျမတို့ရွေးကောက်ခဲ့တဲ့ဘုရား၊ အမေရဲ့ဝမ်းထဲကပင် ကျမတို့ဘာဖြစ်မလဲဆိုတာ အကုန်လုံးကို ပြင်ဆင်ထားပေးတဲ့ဘုရား။ ကျမတို့က သူ့ကိုသွားရွေးကောက်လို့မရဘူး။ အော် ဘုရားက ကျမဒါဖြစ်မယ်၊ ဒါဖြစ်မယ် ပြောလို့မရ။ ဘုရားက နင်ဒါဖြစ်ရမယ်ပဲ ပြောထားတဲ့ဘုရား၊ ပြင်ဆင်တဲ့ဘုရားပေါ့။ အရမ်းကောင်းမြတ်တဲ့ဘုရား။ ဟာလေလုယာ။ ဘုရားသခင်ရဲ့ ကျေးဇူးတော်ကို ချီးမွမ်းတယ်။ အဲ့တော့ ကျမရဲ့သက်သေခံရမယ်ဆိုရင် ကျမရဲ့ ကြားလိုက်တဲ့စကားတစ်ခွန်းပဲနဲ့ စပြီးတော့ ဘုရားကိုသိသွားပြီးတော့ ယုံကြည်သွားတာ။ ကျမငယ်ငယ်ကတည်းက နှစ်ခြင်းခံတယ်။ 17 နှစ်ရောက်တဲ့အခါမှာ နှစ်ခြင်းခံတယ်။ ဘုရားသခင်ကို မြည်းစမ်းတယ်။ ဘုရားသခင်ရှိလား။ ရှိတယ်ဆို ကျမ 10 တန်းအရမ်းအောင်ချင်တယ်။ ဒါကြောင့်မလို့ ကျမကို 10 တန်းအောင်ခွင့်ပေး။ ဘုရား အဲ့ချိန်မှာ ကျမကို 10 တန်းအောင်ခွင့်ပေးသွားတဲ့အခါမှာ စာမေးပွဲတအားဖြေနိုင်လို့ တအားတက်လို့တော့မဟုတ်ဘူး။ ကျမအရမ်းညံ့တယ် ကျောင်းထဲမှာဆိုရင်။ ဒါပေမဲ့ ဘုရားသခင် ကျမကို 10 တန်းမှာ ဖြတ်သန်းနိုင်တဲ့အခွင့်ပေးတဲ့အခါမှာ အော် ဘုရားသခင်က ရှိတာပဲဆိုတာကို ယုံပြီးတော့ နှစ်ခြင်းခံလိုက်တာ။ ဒါပေမဲ့ အဲ့ဒီယုံကြည်ခြင်းက ကျမတို့ ဘာသာတရားထဲမှာရှိတဲ့ ယုံကြည်ခြင်းဖြစ်တယ်။ တကယ့်သမ္မာတရားအစစ်အမှန်ကို မရတဲ့အခါမှာ ကျမယုံလိုက်တယ်။ ဘုရားကို ယုံချင်သလို ယုံလိုက်တာ။ ပနာ်ကစၢ်ယွၤဒ်ပအဲၣ်ဒိးနာ်အသိးပနာ်လီၤ. တမ့ၢ်လၢကစၢ်ယွၤဟ့ၣ်ပှၤတၢ်နာ်ဒီးပနာ်ဘၣ်. ယဖျိဒီးအတီၤစံးဝဲ ကွၢ်ဒ်ယအဲၣ်ဒိးနာ်ယနာ်လီၤ. ဘုရားသခင်ရှိတယ်ဆို ကျမယုံလိုက်တယ်။ ဒါပေမဲ့ ဘုရားရဲ့နှုတ်ကပတ်တော် ဘာလဲဆိုတာကို ကျမမသိဘူး။ ဘုရားစကားလည်း ကျမမကြားဘူး။ ယတနၢ်ဟူယွၤအကလုၢ်ကထါနီတစုဘၣ်။ ယတနၢ်ဟူကစၢ်ယွၤအကလုၢ်ဘၣ်။ ယသ့ၣ်ညါမ့ၢ် မိၢ်ဒိၣ်ပၢ်ဒိၣ်နီၢ်အံၤ အူစီၤအသးမၤတၢ်ကမၣ်အဃိသတးန့ၣ် ပဝဲန့ၣ် ပအိၣ်ယံၤဒီးကစၢ်ယွၤ ပဘၣ်ဂၤလဲၤလၢအလၢလၢ်လီၤ. ယသ့ၣ်ညါဒၣ်ဒ်လီၤ. ယဒုးဘျၢယသးထံ ပှၤမ့ၢ်တဲနဒုးန့ၣ် တၢ်အုၣ်က့ၤခီၣ်က့ၤလီၤတံၢ်လံ အတသ့ၣ်ညါဘၣ်။ ယကဘၣ်လဲၤဒၣ်လၢလၢ်လီၤ ယသ့ၣ်ညါဒၣ်ဒ်လီၤ. အဲ့လိုပဲ ကျမသိထားတာ။ ဟာ ကျမသေသွားပြီဆို ကျမငရဲထဲသွားရမယ်ပဲ ကျမသိတယ်။ ဒါပေမဲ့ ကျမနှစ်ခြင်းခံပြီး ကျမယုံလာဆို ဘုရားကို ကျမယုံချင်သလို ယုံလိုက်တာ။ ဒါပေမဲ့ ကျမအိမ်ထောင်ပြုပြီးတဲ့အခါပေါ့နော်၊ ဟို အတိုချုပ်ပြောရမယ်ဆို အိမ်ထောင်ပြုလိုက်ရော ကျမအမျိုးသား အဲ့မှာရှိပါတယ်။ သူလည်း ကျမလိုပဲ ဘာသာတရားထဲမှာ မယုံကြည်တဲ့တစ်ယောက်ပဲပေါ့နော်။ ဘာသာတရားထဲမှာရှိနေတဲ့တစ်ယောက်၊ ဘုရားကိုယုံချင်သလိုယုံတဲ့သူတစ်ယောက်ပဲ။ ဒီအခါမှာ ကျမတို့နှစ်ယောက်ရဲ့ထမ်းဘိုးက ပြောရမယ်ဆိုရင် ညီတာပေါ့။ မယုံတာချင်းအတူတူညီတယ်။ ယုံတာချင်းအတူတူလည်း အခုညီသွားတယ်။ အဲ့တော့ ကျမက အဲ့ဒီမှာ အိမ်ထောင်ပြုပြီးတဲ့အခါမှာ 2019 ကိုဗစ်ကာလမတိုင်ခင် ဒီဇင်ဘာလမှာ ကျမတို့အိမ်ထောင်ပြုတယ်။ အဲ့ဒီအိမ်ထောင်ပြုရတဲ့အကြောင်းရင်းကိုလည်း ကျမအနည်းငယ်သက်သေခံချင်တယ်။ ကျမတို့မှာ အိမ်ထောင်ပြုမယ်ဆို ပိုက်ဆံတွေစုကြတယ်။ စုရင်းကုန်သွားတယ်။ စုရင်းကုန်သွားတယ်။ နောက်ဆုံးကျတော့ ကျမဘာလုပ်လဲဆိုတော့ ဆုတောင်းတယ်။ ကိုယ်တော် သမီးတို့မင်္ဂလာဆောင်ပွဲအတွက် တစ်ခါမှစုလို့မရတော့ဘူး။ အဲ့တော့ မစပါဆိုတော့ တကယ်ပဲ ဘုရားသခင်မစတဲ့အတွက်ကြောင့် ကျမတို့မင်္ဂလာပွဲက ဘယ်မိဘရဲ့ထောက်ပံ့ခြင်းမှမပါဘဲနဲ့ ဘုရားသခင်ထောက်ပံ့ပြီးတော့ မင်္ဂလာဆောင်ပေးခြင်းသက်သက်ပဲဖြစ်တယ်။ အဲ့တော့ ဒီမှာရှိတဲ့လူငယ်တွေပေါ့နော်၊ မင်္ဂလာမဆောင်ရသေးတဲ့လူငယ်တွေ မပူပါနဲ့လို့၊ ဘုရားသခင်က မင်္ဂလာတစ်ပွဲကို ဆောင်ပေးနိုင်တယ် ကောင်းကောင်းလေးပေါ့နော်။ ကျမ အဲ့လိုခွန်အားပေးချင်တယ်။ အဲ့တော့ သူ့နည်းလမ်းအတိုင်းသွားဖို့တော့ လိုတာပေါ့နော်။ အဲ့တဲ့အခါမှာ ကျမအိမ်ထောင်ပြုပြီးတဲ့အခါမှာ ကျမပညာရေးကောလိပ်မှာပေါ့နော်၊ 10 တန်းအောင်ပြီးတဲ့နောက်မှာ မာစတာတန်းအထိတက်တယ်။ တက်ပြီးတဲ့အခါမှာ ကျမ ဟိုတက္ကသိုလ်မှာ အလုပ်လျှောက်တယ်။ ဒါပေမဲ့ မရဘူး။ မရတဲ့အခါမှာ ဘုရားအလိုတော် ဘယ်မှာလဲဆိုတော့ ပညာရေးကောလိပ်မှာ သွားပြီးတော့ ဟိုဥစ္စာပေါ့နော် လက်ထောက်ကထိက နည်းပြအနေနဲ့ ကျွန်မတာဝန်ထမ်းဆောင်ရတဲ့အခါမှာ ကျွန်မအဲ့ဒီမှာလည်း ဘုရားကို မသိသေးပါဘူး။ ဒါပေမဲ့ အဲ့ဒီနောက်ပိုင်းမှာ တဖြည်းဖြည်းနဲ့ ကျွန်မရန်ကုန်မှာ စကျတယ်။ ရန်ကုန်ပြီးတော့ တောင်ငူမှာ ပြန်ရောက်လာတဲ့အခါမှာ ကိုဗစ်ကာလတွေလည်း ဖြစ်တဲ့နောက်ပိုင်းမှာ ဖြစ်ပြီးတဲ့နောက်ပိုင်းမှာ နောက်ဆုံးမှာ ဒီနိုင်ငံရေးအခြေအနေတွေကြောင့်ပေါ့နော် အဲ့ဒီအခါမှာ ကျွန်မ နိုင်ငံရေးအခြေအနေ စလာတဲ့အခါမှာ ကျွန်မဘာပြောလဲဆို ကျွန်မလည်း လက်ထောက်ကထိက နေရာကို ရပြီဆိုတော့ နောက်တစ်ဆင့်တက်လိုက်ရင် ကထိကပဲ။ အဲ့ချိန်မှာ ကျွန်မတို့က ဒါတွေကို မက်တယ်။ ဒီအရာတွေကို ကျွန်မတို့ မက်တယ်။ ငါ ပညာရေးကောလိပ်မှာ စာသင်စာချပုဂ္ဂိုလ်ဖြစ်တယ်။ ငါ ရာထူး ဒီဒီထီထီ ငါသွားမယ်။ ပြီးရင် ငါဘာလုပ်မယ်။ ကျွန်မ အစီအစဉ်ချထားတယ်။ ဒါပေမဲ့ ဘုရားက ကျွန်မရဲ့မာနကို သိတယ်။ ပြီးရင် ကျွန်မ အိမ်ထောင်ပြုတာနဲ့ ကျွန်မအမျိုးသားက သူက ဘာ ဆိုင်ကယ်ပြင်တယ်ပေါ့။ သူဆိုင်ကယ်ပြင်ရတာနဲ့ သူကွမ်းစားတာနဲ့ ပြီးသွားရော။ အဲ့တော့ ကျွန်မရဲ့လုပ်စာနဲ့ပဲ ကျွန်မစားတာ။ အဲ့ခါမှာ ကျွန်မ မာနကြီးတယ်ပေါ့။ မာနရှိတယ်။ အဲ့ခါမှာ ကျွန်မက ငါအိမ်ထောင်မိသားစုမှာ ငါအဓိကပဲ။ ငါလုပ်ကျွေးရတာ ငါလုပ်ပေးရတာဆိုပြီးတော့ ကျွန်မထင်ခဲ့တယ်။ နောက် အဲ့ဒီအခါမှာ ဒီနိုင်ငံရေးအခြေအနေတော့ ဖြစ်လာတဲ့အခါကျတော့ လူတွေက အကုန်လုံး တကွဲတပြားစီ စိတ်ဝမ်းတွေ ကွဲကြကုန်ပြီ။ တချို့လူတွေ အကျောင်းတက်မယ် တချို့လူတွေက မတက်ဘူး။ အဲ့ဒီကြားမှာ ကျွန်မလည်း ရှုပ်ယှက်ခတ်နေတယ်။ ဒါပေမဲ့ ကျွန်မက ဒီနိုင်ငံရေးအခြေအနေဘက်မှာ ရပ်တည်မလားဆိုတော့လည်း ကျွန်မမလုပ်ချင်ဘူး။ လုံးဝကို ဒီအဖွဲ့အစည်း ဒီလိုမျိုးအဖွဲ့အစည်းအောက်မှာ ကျွန်မ အလုပ်လုံးဝမလုပ်ချင်ဘူး။ ဒါကြောင့်မို့ ကိုယ်တော်ဘုရား ကျွန်မကို တာဝန်ယူပေးနိုင်လား။ ကျွန်မ အဲ့လိုပဲပြောတယ်။ ဒါပေမဲ့ အဲ့ဒီအချိန်မှာ ဘုရားကို ကောင်းကောင်းသိလို့တော့မဟုတ်။ အဲ့လိုပြောပြီးတဲ့အခါမှာ ကျွန်မ အလုပ်နားလိုက်တယ်။ နားလိုက်ပြီးတဲ့အခါမှာ ဘုရားက တာဝန်ယူမလား၊ ဘုရားက တာဝန်ယူပါ့မလား။ စိုးရိမ်တယ်၊ စိုးရိမ်တယ်။ တဖြည်းဖြည်းနဲ့ စုထားတဲ့ပိုက်ဆံတွေ ကုန်ပြီ။ ရွှေတွေလည်း ရောင်းပစ်ကုန်ပြီ။ ကျွန်မတို့ အဲ့ဒါပဲ ထိုင်စားနေတာ။ ဘာလုပ်မှကိုင်ရမှမသိ။ ကိုဗစ်ကလည်းဖြစ်၊ ဒီဘက်မှာ ကိုစစ်ကလည်းဖြစ်၊ အပြင်လည်း ထွက်လို့မရ၊ ဟိုဟာ ဟိုစီးပွားလုပ် လုပ်လို့မရ၊ ဒီစီးပွား ကိုယ်ကလည်း နဂိုတည်း စီးပွားရေးလည်း မလုပ်တတ်။ အဲ့ဒီအချိန်မှာ နော် ဘုရား အိမ်ထဲမှာပဲနေပြီးတော့ ဘုရားရဲ့နှုတ်ကပတ်တော်တွေကို နားထောင်တာ။ လေထဲကနေပြီးတော့ နားထောင်တာ။ အဲ့ဒီအချိန်မှာ ဘုရားစကား ဘာပြောလဲဆို မစိုးရိမ်နဲ့တဲ့။ ကစၢ်ယွၤတဲယၤလၢ ဘၣ်ယိၣ်တၢ်တဂ့ၤတဲ့။ ဖဲယအိၣ်လၢဟံၣ်ပူၤ ယဘၣ်ယိၣ်တၢ်ဆၢကတီၢ်န့ၣ် ကစၢ်ယွၤတဲယၤလၢ ဘၣ်ယိၣ်တၢ်တဂ့ၤ၊ ဘၣ်ယိၣ်တၢ်တဂ့ၤ။ အသီတနံၤလၢ ဘၣ်ယိၣ်တၢ်တဂ့ၤ၊ ဘၣ်ယိၣ်တၢ်တဂ့ၤ တဲဆက်တိုက်လီၤ။ မစိုးရိမ်နဲ့ဆိုတဲ့ ဘုရားစကားကို မယုံနိုင်သေးဘူး။ ဘၣ်ယိၣ်တၢ်တဂ့ၤ ခဲမုၢ်ဆ့ၣ်အဂီၢ်န့ၣ် ဘၣ်ယိၣ်တဂ့ၤ၊ ခဲမုၢ်ဆ့ၣ်န့ၣ် ကဘၣ်ယိၣ်တၢ်လၢသုဂီၢ်တဲ့။ မနက်ဖြန်ကို ပိုင်ဆိုင်မယ့် ဘုရားတောင်မှ ကျွန်မအတွက် ပြန်စိုးရိမ်တယ်နော်။ ကျွန်မ မနက်ဖြန်အတွက် ကြိုတင်ပြီးတော့ ကောက်စိုးရိမ်နေတာ။ ဟာ အဲ့ဒီအခါမှာ ဝိညာဉ်တော်ဘုရား ကျွန်မ အဲ့ဒါကြီးကို ဖွင့်ပြတဲ့ ဘုရားစကားဆိုတာ ယုံရမယ်၊ ယုံတယ်ကွာ။ မနက်ဖြန် ငါမစဉ်းစားတော့ဘူး။ ခဲမုၢ်ဆ့ၣ်အဂီၢ် ယတဆိကမိၣ်တၢ်လၢခဲမုၢ်ဆ့ၣ်အဂီၢ်လၢၤဘၣ်။ ခဲမုၢ်ဆ့ၣ်တၢ်ကမၤသးဒ်လဲၣ် ယတဆိကမိၣ်ဘၣ်။ အိၣ်ဒၣ်လၢယွၤအစုပူၤလီၤ။ ယတၢ်အိၣ်မူန့ၣ် အိၣ်လၢယွၤအစုပူၤ၊ ယွၤဖီၣ်ဃာ်ယတၢ်အိၣ်မူလံအဃိသတးန့ၣ် ယတဘၣ်ယိၣ်လၢၤဘၣ်။ ဖဲန့ၣ်အခါန့ၣ် အဲ့ဒီအချိန်ကနေ စပြီးတော့ ကျွန်မ ယုံလိုက်တယ်။ ဘုရားစကားကို ယုံလိုက်တာနဲ့ စပြီးတော့ ဘုရားသခင်ကလေ ဒီထဲမှာ စိတ်ချမှုပေးတယ်။ ဟာ ဒီခုချိန်ထိ ဘယ်လောက်လေယာဉ်တွေသွားသွား ဘယ်နားမှာ တိုက်ပွဲဖြစ်ဖြစ် ဘာအသံတွေကြားကြား လုံးဝမစိုးရိမ်တော့ဘူး။ ဘာဖြစ်လို့လဲဆိုတော့ ဒီဘုရားစကား ကျွန်မထဲမှာ အသက်ဖြစ်သွားလို့။ အာမင်။ ကျွန်မ အရမ်းပျော်တဲ့အခါမှာ ကစၢ်ယွၤအကလုၢ်ကထါမး အတၢ်ကတိၤန့ၣ် လၢယသးပူၤမူဝဲလံအဃိသတးန့ၣ် တၢ်မနုၤဟဲဟဲ တၢ်ဝဲန့ၣ် ယတပျံၤဘၣ်။ ကစၢ်မ့ၢ်တဲယၤဃ့ၢ် ယကဃ့ၢ်၊ မ့ၢ်တတဲယၤဃ့ၢ်တဂ့ၤ ယတဃ့ၢ်ဘၣ်။ ယၤဒီးကစၢ်ယွၤန့ၣ် အဆက်အသွယ်အိၣ်လံ။ ဘုရားနဲ့ အဆက်အသွယ်ရသွားပြီ။ ဘုရားစကားပြောတာ သိသွားပြီ။ အရသာတအားကောင်းတယ်။ ဖဲကစၢ်ယွၤမ့ၢ်တကတိၤလိာ်သုန့ၣ် ကတိၤလိာ်စၢ်ဝဲ ယသးလီနတၢ်ကတိၤ ဃ့ဘါထုကဖၣ်ဒ်န့ၣ် ယဲယဃ့ဘါထုကဖၣ်ဒ်န့ၣ်လီၤ။ ဘုရားစကားပြောတာကို ကျွန်မလိုချင်တယ်။ ဆုတောင်းတယ်။ အဲ့ချိန်မှာ ကျွန်မဘာလုပ်ရမလဲ။ အဲ့ဒီမှာ စိုးရိမ်ခြင်းမရှိတော့တဲ့နောက်ပိုင်းမှာ ကျွန်မအတွက် တစ်နေ့တစ်နေ့ အသက်ရှင်ခြင်း အဓိပ္ပာယ်ပိုရှိလာတယ်။ နောက်ပိုင်းမှာ တိုတိုပြောရရင် ကျွန်မ အဲ့ဒီအချိန်မှာ ကျွန်မအမျိုးသားကလည်း သူက မယုံသေးဘူး။ နောက်ပိုင်းမှာတော့ သူကလည်း ဘုရားစကားကို ရလာတဲ့အခါမှာ သူလည်း ယုံကြည်လာတယ် ဘုရားကို။ ယုံကြည်လာပြီးတဲ့နောက်ပိုင်းမှာ ကလေးလေးသုံးယောက်က သူ့ဆီလာ၊ ဆရာ ကျွန်တော်တို့ကို ဂီတာတီးပေးဦးတဲ့၊ ဂီတာတီးပြဦး၊ Sunday School မှာ ကျွန်တော်တို့ ပြန်ပါဝင်ဆက်ကပ်ဖို့ဆိုပြီးတော့ သူ့လာပြော။ သူကလည်း ဟာ ငါဂီတာမှ မတီးတတ်တာ၊ အဲ့လောက်ကြီး မရဘူး။ ဒါပေမဲ့ သူ့ဘုရားစကားပြောတာ ဘာလဲဆိုတော့ နင့်ကို ငါပေးထားတဲ့ အစွမ်းအစတွေ နင်ဘာလုပ်ဖို့လဲ ဆိုတဲ့အခါမှာ သူက ဂီတာတီးတာပေါ့နော်။ အဲ့တော့ ဂီတာတီးသင်တဲ့အခါမှာ သုံးယောက်ပဲရှိတာပေါ့။ သုံးယောက်တည်းပဲ။ အဲ့သုံးယောက်ထဲကနေ တဖြည်းဖြည်းများလာတယ်၊ များလာတယ်၊ များလာ၊ အယောက် 100 ကျော်ဖြစ်လာတယ်။ အဲ့ခါမှာ လာတဲ့ကလေးလေးတွေကပေါ့နော် ကိုဗစ်ကာလဖြစ်နေတဲ့အတွက်ကြောင့် သူတို့မှာ ကျောင်းလည်းမတက်ရဘူး၊ ဘယ်သင်တန်းမှလည်း မတက်ရတဲ့အတွက်ကြောင့် သူတို့တွေ ဘာဖြစ်လဲဆိုတော့ မိဘများစွာကနေ မွေးဖွားလာတဲ့ကလေးတွေဖြစ်လာတဲ့အခါမှာ အရမ်းဆဲတာ။ ဘယ်လို အဲ့ဒီအချိန်မှာ ကျမတို့က ဘုရားကိုရထားတဲ့အတွက် အဲ့ဒီဒဏ်ကို လုံးဝမခံနိုင်ဘူး။ ဖိသၣ်ဒၢဟဲလၢပအိၣ်န့ၣ် ဆိးတၢ်လီၤ ဆိးတၢ်လီၤ ဘၣ်ဆၣ်န့ၣ် ယကနၣ်တမုာ်ဘၣ်။ အဲ့ဒီအချိန်မှာ ကျမဘာလုပ်လဲဆိုတော့ ကျမဆုတောင်းတယ်၊ ဘုရားသခင်၊ ဘုရားသခင် ဒီကလေးတွေအတွက် ကျမဘာလုပ်ပေးရမလဲ။ အဲ့ဒီမတိုင်ခင်မှာ ကျမဘာဆုတောင်းလဲဆိုတော့ TV ထဲမှာ ကျမကြည့်တဲ့အခါမှာ လူငယ်ပေါင်းမြောက်များစွာ သေဆုံးတာကို တွေ့ရတယ်။ အဲ့ဒါကို ဂုဏ်ယူပြီးတော့ ပြောနေကြတာ။ ကျမဝမ်းနည်းတယ်။ ဘုရားကိုသိတဲ့သူတွေရဲ့ ကလေးတွေ အဲ့လိုဆုံးရှုံးမှာ ကျမဝမ်းနည်းတယ်။ သူတို့အနာဂတ်တွေ တနေ့ဘုရား သူတို့ကောင်းကောင်းအသုံးပြုနိုင်တာ။ အဲ့ဒါ အဲ့လိုသွေးချောင်းစီးပြီးတော့ ဝမ်းမြောက်ပြီးတော့ ဂုဏ်ယူနေတာရှိတယ်။ ဟာ ကျမဆုတောင်းတယ် တခါတည်းပဲ။ ဘာဆုတောင်းလဲဆို ကိုယ်တော် လာမယ့်ကျမတို့ရဲ့မျိုးဆက်တွေဟာ ဘုရားသခင်ရဲ့သမ္မာတရားကိုသိသောမျိုးဆက်၊ ဘုရားသခင်ကိုကိုးစားခိုလှုံသောမျိုးဆက်၊ ဘုရားကိုချစ်သောမျိုးဆက်ဖြစ်စေပါ။ ဒီလိုမျိုးမဆုံးရှုံးစေနဲ့ ကျမဆုတောင်းတယ်။ ဖဲပှၤသံ ပှၤသးစၢ်ဒၢသံအါကံအခါန့ၣ် ယဃ့ဘါထုကဖၣ်ကစၢ်ယွၤ, ကစၢ်ယွၤဧၢ, မၤစၢၤဘၣ် သးစၢ်တဆၢန့ၣ် မ့ၢ်ဝဲဒၣ် မၤယွၤအတၢ်ကဲဒံးအဖၢမုၢ်န့ၣ် ကဘၣ်သံဒံးယတသးလီဘၣ်။ မ့မ့ၢ်ယွၤအဖိလံၤလၢနဃုထၢထီၣ်အီၤန့ၣ် ဒ်သိးကဂဲၤဆၢထၢၣ်လၢနကလုၢ်ကထါအဖီခိၣ်, ဒ်သိးကသ့ၣ်ညါကလဲၤတၢ်လၢနၢ်ထီဘိကိးမုၢ်နံၤဒဲးအဂီၢ်န့ၣ် မၤစၢၤလၢ်ဘၣ်တက့ၢ်. ယဃ့ဘါထုကဖၣ်ဒ်န့ၣ်, အဲ့ဒီနောက်ပိုင်းမှာ ဘုရားက ကလေးတွေအများကြီးကို ပို့ပေးတယ် ကျမဆီကို။ ကျမကလည်း ကိုယ်တော် ဆုတောင်းတယ်။ နောက်တစ်ခါ ကိုယ်တော် ဒီကလေးတွေရဲ့နှုတ်ကထွက်လာတဲ့အသံတွေက ဘုရားစကား၊ ဘုရားကြိုက်တဲ့အရာမျိုးမဟုတ်ဘူး။ ဒါပေမဲ့ ကိုယ်တော် သူတို့ချစ်တယ် သိတယ်နော်။ အဲ့တော့ ကျမကိုမစပါ၊ ဘာလုပ်ပေးရမလဲ။ ယကဘၣ်မၤန့ၢ်ဖိသၣ်ဒၢတၢ်မနုၤလဲၣ်။ ဆုတောင်းတယ်။ ကျမဆုတောင်းတဲ့အခါမှာ နှုတ်ကပတ်တော်ဖတ်တယ်။ ဆုတောင်းပြီးတာနဲ့ နှုတ်ကပတ်တော်ဖတ်တယ်။ ဖတ်တဲ့အခါမှာ ကျမလည်း ကျမအမျိုးသားကိုပြောတယ်။ ဟဲ့ ဒီကလေးတွေ နှုတ်တအားကြမ်းတယ်၊ ကြောက်စရာကြီးပဲ။ ငါတို့ သူ့တစ်ခုခုလုပ်ပေးရမယ်ပေါ့နော်။ အဲ့ခါမှာ ကျမနှုတ်ကပတ်တော်ဖတ်တဲ့အခါမှာ ဖတ်ရင်းနဲ့ပဲပင် ဘုရားစကား ဘာပြောခြင်းခံရလဲဆိုတော့ အချိန်ရှိသည်ဖြစ်စေ၊ မရှိသည်ဖြစ်စေ နှုတ်ကပတ်တော်ကို ဟောပြောလော့တဲ့။ အဲ့ဒါ နှုတ်ကပတ် ပေါလုပြောခဲ့တဲ့စကား။ အဲ့တော့ ကျမ အဲ့ဒီစကားယိုရတာ တိုက်ဆိုင်လို့တော့မဟုတ်ဘူး။ ကျမဆုတောင်းပြီးတော့ ကျမ်းစာဖတ်တာ။ ဖတ်လာတဲ့ ကျမ တစ်ရက်ချင်း တစ်ရက်ချင်း ဖတ်ရမယ့် နှုတ်ကပတ်တော် ကျမဖတ်တာ။ ဖတ်တဲ့အခါမှာ အဲ့ဒီအရာက ကျမကိုဖွင့်ပြလိုက်တယ်။ အာ ကျမ အဲ့ဒီမတိုင်ခင်မှာ ကျမအချိန်မရှိဘူး၊ စာသင်ရတယ် ဘာညာ၊ ကျမအချိန်တွေအတွက် ဒီကလေးတွေကိုသင်ဖို့ရာ ဘယ်အချိန်မှာသွားသင်မှာလဲ စသဖြင့်ပေါ့။ ကျမအချိန်တွေမရှိဘူးဆိုတာ ပြောတဲ့အတွက်ကြောင့် ဘုရားသခင်က ဘာပြောလဲဆို အချိန်ရှိတာဖြစ်စေ၊ မရှိသည်ဖြစ်စေ နှုတ်ကပတ်တော်ကို ဟောပြောလော့ဆိုတဲ့စကားကို 2022၊ 2022 1 လား 2 လားပဲ မေ့သွားပြီ။ အဲ့တော့ အဲ့ဒီအချိန်မှာ ရသွားတဲ့အခါမှာ ကျမ ကလေးတွေကို ညနေခင်းမှာ ကဲလာ သားတို့သမီးတို့ နှုတ်ကပတ်တော်ကို နားထောင်ကြမယ်ဆိုရင် လာပါဝင်ကြပါ။ အရင်ဆုံး ဂီတာလာတီးတဲ့ ကလေးလေးတွေကိုပဲ အရင်ဆုံး နှုတ်ကပတ်တော်ဟောတာ ပြောတာ။ ကျမ ကျမ်းစာကျမ်းအောင်လို့လည်းမဟုတ်၊ ကျမ်းတတ်ပုဂ္ဂိုလ်လည်းမဟုတ်၊ ကျမ်းစာကိုတတ်လို့မဟုတ်။ ဒါပေမဲ့ ကျမကိုလမ်းပြပေးနေတဲ့သူတစ်ယောက်ရှိတယ်။ အဲ့ဒါ ကျမအထဲကပဲ။ ဘယ်သူလဲဆိုတော့ သန့်ရှင်းသောဝိညာဉ်တော်။ ယဲ ယတမ့ၢ်ဝဲဒၣ်ပှၤဖျိလံာ်စီဆှံကၠိဘၣ်၊ ယသိၣ်လိလံာ်စီဆှံန့ၣ် တမ့ၢ်ယဖျိလံာ်စီဆှံကၠိဘၣ်၊ တမ့ၢ်ယသ့လံာ်သ့လဲၢ်ဘၣ်။ ဘၣ်ဆၣ်ဒီး လၢအအိၣ်လၢယပူၤန့ၣ်မ့ၢ် ယွၤအသးစီဆှံ။ ကစၢ်တဲနတၢ်လုၢ်ဟံၣ်၊ တၢ်လုၢ်ဟံၣ် ယွၤအတၢ်လုၢ်ဟံၣ်န့ၣ် အိၣ်လၢယပူၤ။ အဃိယွၤအိၣ်ဒီးယၤ၊ ယွၤမ့ၢ်ဝဲဒၣ်သးစီဆှံ ယွၤကစၢ်န့ၣ် အိၣ်ဒီးယၤအဃိသတးန့ၣ် အဝဲယကဘၣ်သိၣ်လိဝဲဖိသၣ်ဒီး ယွၤအကလုၢ်ကထါဒ်လဲၣ်န့ၣ် အဝဲနဲၣ်ယကျဲ။ တမ့ၢ်ယၤဘၣ်နီၤ, အဝဲနဲၣ်ယကျဲ။ ကျမ နှုတ်ကပတ်တော်သင်တာ ကျမမဟုတ်ဘူး။ ကျမအထဲမှာရှိသောဘုရားက သူတို့ကိုသွန်သင်လမ်းပြပေးတယ်။ အဲ့ဒီအခါမှာ ကလေးတွေလွတ်မြောက်ကြတယ်။ နောက်ဆုံးမှာ တစ်ဖွဲ့တစ်ဖွဲ့နဲ့ ကလေးတွေကို ကျမအမျိုးသားက ဂီတာတီးသင်ပေးတယ်။ နောက်ဆုံး drum တွေ drum နဲ့ ဂီတာတို့ စသဖြင့်ပေါ့နော်၊ music အစုံကို သင်တဲ့အခါမှာ ဒါ ကျမတို့တတ်နိုင်ခြင်းမဟုတ်ဘူး။ ကျမတို့မှာလည်း ဒီပစ္စည်းတွေကို ဝယ်နိုင်တဲ့အရည်အချင်းမရှိဘူး။ ဒါပေမဲ့ ဘုရားပို့ပေးတယ်။ keyboard တွေ၊ လိုအပ်တဲ့ keyboard တွေ၊ lead guitar တွေ၊ bass guitar တွေ၊ ပြီးလို့ရှိရင် drum တွေအစ၊ အဲ့ဒါ ကျမတို့ဟာ တစ်ခုမှမဟုတ်ဘူး။ ဘုရားပြင်ဆင်ပေးတာ အံ့ဩစရာကြီးပဲ။ အဲ့တော့ နောက်ဆုံးမှာ ဘာဖြစ်လဲဆို ကလေးတွေက တဖြည်းဖြည်းနဲ့ သူတို့တွေ နှုတ်ကပတ်တော် လာခံယူတဲ့အခါမှာ သခင်ယေရှုခရစ်တော် ကယ်တင်ပိုင်ရှင်ဖြစ်ကြောင်း၊ ဘုရားသခင်က ဖန်ဆင်းတဲ့အရှင်၊ ဒီထက်မကပါဘူး၊ ဝိညာဉ်တော်ဘုရားက ကျမတို့အသက်တာထဲမှာ မစနေတဲ့ဘုရားဖြစ်ကြောင်းကို သူတို့သိသွားရတဲ့အခွင့် ရှိကြပါတယ်။ သို့သော်လည်းပဲ တချို့သောကလေးတွေမှာ လဲကျနေတဲ့ကလေးတွေရှိတယ်။ လောကအရာထဲကို ပြန်သွားတဲ့ကလေးတွေရှိသလို ဘုရားသခင်နဲ့အတူသွားလာတဲ့ကလေးတွေ ဘုရားရွေးကောက်ထားတဲ့သူတွေလည်းရှိပါတယ်လို့။ အဲ့တော့ ဒီတနေ့ ဒီမှာထိုင်နေတဲ့သားသမီးငယ်လေးတွေ ကျွန်မမျိုးဆက်တွေ မျိုးဆက်တွေ အများကြီးထပ်ပြီးတော့ ဘုရားသခင်က ကျွန်မကို ပြုစုခိုင်းတယ်။ ကျွန်မအရည်အချင်းတစ်ခုမှမရှိဘူး။ ကျွန်မတို့ဇနီးမောင်နှံနှစ်ယောက်က ဘာမှမရှိဘူး။ ဒါပေမဲ့ ဘုရားသခင်ရဲ့ကျေးဇူးတော်ကြောင့်သာ ဒီသားသမီးတွေကို ကျွန်မတို့က ပြုစုပျိုးထောင်ရတဲ့အခွင့်ရှိတယ်။ ငွေရေးကြေးရေးလာ လာမပြောနဲ့။ ဘယ်သူကပြင်ဆင်ပေးလဲဆို ဘုရားက သူတို့မွေးနေ့ပွဲတွေလုပ်ပေးချင်တယ်။ ဘုရားပြင်ဆင်ပေးတယ်။ တစ်လချင်း တစ်လ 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 ကျွန်မတို့က မွေးနေ့ပွဲတွေလုပ်ပေးတယ်။ ကလေးတွေအတွက်မွေးနေ့ ကျွန်မတို့ကိတ်မုန့်တစ်လုံးနဲ့ သူတို့ဆုတောင်းပေးတယ်။ အဲ့ဒီအရာတွေကလေ ကျွန်မတို့လင်မယားနှစ်ယောက်မှာ ကြည့်လိုက်မယ်ဆိုရင် ကျွန်မအမျိုးသားက ဒီ music ပိုင်းကို သင်ကြားလိုက်တဲ့အခါမှာ ဘာဝင်ငွေမှမရှိဘူး။ တောင်းလည်းမတောင်း ကျွန်မတို့ကလေးတွေဆီက။ ဘာလို့လဲဆိုတော့ ဘုရားသခင်က ကျွန်မတို့ကို free ပေးတဲ့ဘုရားဖြစ်တဲ့အတွက်ကြောင့် ကျွန်မတို့တွေလည်းမတောင်းဘူး။ ကလေးတွေက အဓိကက သူတို့အသင်းတော်တိုင်းမှာ ကောင်းချီးဖြစ်ဖို့ သူတို့တချို့တွေက အင်္ဂလိကအသင်းတော်ကလူတွေလည်းရှိတယ်။ သူတို့လာပါဝင်တယ်။ သူတို့တီးခတ်ဖို့ရန်သင်လိုက်တဲ့အခါမှာ သူတို့အသင်းတော်မှာပြန်လည်လုပ်ဖို့ သင်းတော်အပေါင်းစုံကလာတဲ့အခါမှာ ကိုယ့်အသင်းတော်အသီးသီးမှာပြန် ပြီးလို့ရှိရင် ဂီတာတီး ပါဝင်ဆက်ကပ်ကြ ချီးမွမ်းကြ။ ကျမတို့အဲ့လိုတဲ့ ကျမတို့မဆွဲထားဘူး။ ဘာဖြစ်လို့ဆိုရင် ကျမတို့ဘာသာတရားထဲမှာမဟုတ်ဘူး။ ဘုရား အဓိကယေရှုဘုရားကိုသိပြီးတော့ အသင်းတော်အသီးသီးအတွက် ကောင်းချီးမင်္ဂလာဖြစ်ဖို့ ဒါကျမတို့ရဲ့ဆန္ဒဖြစ်တယ်။ ဒါကြောင့်မလို့ ကျမသူတို့ကို နှုတ်ကပတ်တော်သင်ပေးတယ်။ ကျမမဟုတ်ဘူး။ အထဲကဝိညာဉ်တော်ဘုရားက မစသင်ကြားပေးတယ်။ အဲ့ဒီခါမှာ ကျမတို့နှစ်ယောက်က ဘာမှ ဘာငွေရေးကြေးရေးမှမရှိဘူး။ ကျမကတော့ အခုလောလောဆယ်တော့ ကျူရှင်လေးတွေသင်တဲ့အခါမှာ ဒီကျူရှင်သင်တာလည်း ကျမ ပိုက်ဆံတောင်းပြီးတော့သင်တာမဟုတ်ဘူး။ ကျမတချို့သောကလေးတွေ မတတ်နိုင်တဲ့ကလေးတွေရှိတယ်။ ကျမဆီမှာအလကားလာတက်ကြတယ်။ ကျမအဲ့ဒီအရာကိုပဲ ကျမပေးနိုင်တယ်။ ကျမမပေးနိုင်ဘူး။ ကျမတို့ သူတို့ကြံတာပေး ကျမမှာဘုရားပေးထားတဲ့ပညာရေး ပညာလေးကိုပဲ ကျမသူတို့ဝေမျှပေးနိုင်တာ ဒါဘုရားကြောင့်ပဲ။ ဒါပေမဲ့လေ ကျမကျူရှင်တစ်လလုံးလုံးမှ ကျမက သောင်းဂဏန်းပဲရှိတယ်။ သိန်းဂဏန်းမလာဘူးနော်။ ဒါပေမဲ့ ကျမတို့ဒီကလေးတစ်ဖွဲ့နဲ့ ဂီတာကြိုးဘိုးတွေနဲ့ ကျမတို့ဒီလိုရပ်တည်နိုင်တာ ဘယ်သူကြောင့်လဲ။ အံ့ဩစရာကောင်းတဲ့ဘုရားသခင်ကြောင့်။ ကျမတို့ကြောင့်မဟုတ်ဘူး။ တကယ် မစိုးရိမ်နဲ့ဆိုတဲ့ဘုရားရဲ့စကားလေ အင်မတန်မှမှန်ကန်တာ။ မနက်ဖြန်တိုင်းအတွက်က ဘုရားပြင်ဆင်ပြီးတော့ သင်သေရမယ် မသေရဘူး၊ ဘုရားအလုပ်ဆက်လုပ်ရမယ် မလုပ်ရဘူး၊ အားလုံးသူ့လက်ထဲမှာရှိတယ်။ သူ့အထဲမှာဖြစ်တဲ့အတွက် သူ့အဖို့ပဲ။ ကျမတို့အားလုံးက သူ့အထဲမှာဖြစ်လာတာ သူ့အတွက်ပဲဖြစ်ရမယ်။ အဲ့တော့ ဘုရားသခင်ကလေ ကျမတို့တကယ် ကျမတို့ကို မနက်ဖြန်အတွက်မစိုးရိမ်နဲ့ပြောတဲ့အတိုင်း ဒီနေ့ ကျမမှာအလုပ်ငန်းက ဝင်ငွေအများကြီးမရှိပါဘူး။ ကျမအမျိုးသားဆိုရင် တစ်ပြားမှမရှိပါဘူး။ ဒါပေမဲ့ ဘာကိုစိုက်ပျိုးနိုင်ခဲ့လဲဆိုတော့ အသင်းတော်တွေကောင်းချီးမင်္ဂလာဖြစ်ဖို့ရယ်၊ ဘုရားစကားကိုဒီမျိုးဆက်တွေကြားဖို့ရယ် ကျမတို့ဒါကိုစိုက်ပျိုးနိုင်ခဲ့တယ်။ ဒါကြီးမားဆုံးသောအရာ။ ငွေရေးကြေးရေး ကျမတို့ဘဝမှာလေ အဓိကမဟုတ်ဘူးနော်။ ငွေဆိုတာ ဒုစရိုက်ရဲ့မူလအရင်းအမြစ်ပဲတဲ့။ နောက်ဆုံးမှာ ကျမသိလိုက်တာ ဒီငွေကြေးအရာ ကျမတို့မရှာရမှာမဟုတ်တော့ ကျမတို့ငွေရှာရမယ်။ အဲ့လိုပြောလဲလဲ ငွေမရှာဘဲနဲ့မနေနိုင်နဲ့။ ငွေကြေးဆိုတာရှာရမယ်။ ကျမတို့ဘဝမှာ ဒီငွေရေးကြေးရေး ဘုရားသခင်အတွက်အသုံးပြုဖို့ဟုတ်ပါတယ်။ ဒါပေမဲ့ ဒီငွေနောက်လိုက်ဖို့တော့မဟုတ်ဘူး။ အရင်တော့ ကျမတော့ ငွေရေးကြေးရေးနဲ့ ကျမလခရရင် ကျမဒီလိုသုံးမယ်၊ ကျမဒီလိုလုပ်မယ်။ ကျမလခရတဲ့အခါမှာလေ ကျမအလုပ်လုပ်တော့ လခရတယ် လမကုန်သေးဘူး ကျမလခကုန်သွားတယ်။ ပြီးတော့ သူများဆီကချေးရတယ်။ ဆယ်ဖို့တစ်ဖို့ဆိုမပြောနဲ့ထားတယ်။ ဘုရား ဒီတစ်ပတ် ဒီတစ်လ ဆယ်ဖို့တစ်ဖို့ပေးမယ်နော်၊ ပေးလိုက်တယ်။ မပေးနိုင်တဲ့အချိန်မပေးဘူး။ ဒါပေမဲ့ ကျမအခုငွေလေးကပြောမယ်ဆိုရင်မမြင်ရဘူး။ တစ်ဆုပ်လောက်ပဲရှိတယ်။ သေးသေးလေးပဲရှိပေမဲ့ ကျမဆယ်ဖို့တစ်ဖို့ကိုပုံမှန်ထားနိုင်တယ်။ အဲ့ဒီဆယ်ဖို့တစ်ဖို့အတွက်လည်း ကျမဆုတောင်းမှ ဘယ်နေရာမှာထည့်သင့်လဲဆိုတာ ဘုရားထည့်ခိုင်းတဲ့နေရာမှာပဲထည့်တယ်။ ကိုယ်ထည့်ချင်သလိုလျှောက်မထည့်ဘူး။ ဘုရားကဒီနေရာမှာထည့်ပါလို့ပြောရင် ကျမကိုနှိုးဆော်ရင် ကျမထည့်တယ်။ အဲ့တော့ ကျမဟိုအရင်တော့ကအလုပ်လုပ်တော့ ကျမရဲ့လစာကတော့ ဟုတ်တယ် 2 သိန်းကျော် 3 သိန်းနီးပါး။ အဲ့ဒီပိုက်ဆံ ကျမလမကုန်ခင်မှာကုန်သွားတယ်။ ဒါပေမဲ့ ကျမအခု ကျမငွေကြေးလေးက သောင်းဂဏန်းတော့ အံ့ဩစရာ။ ဟိုအရင်တော့ထက်တော်တော်လျော့သွားတာ။ ဒါပေမဲ့ ကျမအိမ်မှာ music ဆရာတွေခေါ်ထားတယ်။ ဒီနားမှာထိုင်နေတယ်ဆို music ဆရာတစ်ယောက်ပါတယ်။ သူက music ကျောင်းအောင်တယ်။ သူကပါဝင်ဆက်ကပ်ချင်လွန်းလို့ သူ့နှလုံးသားနဲ့သူလာတာ။ ဒါပေမဲ့ သူတို့ သူ့တော့လခမပေးနိုင်ဘူး။ သို့သော်လည်းပဲ ကျ ကျမတို့အိမ်မှာပေါ့နော် လူတွေအများကြီး ရှစ်ယောက် ကိုးယောက်တောင်မှ ကျမတို့မူလမှာ ကျမတို့မိသားစုက သုံးယောက်တည်း၊ ဒါပေမဲ့ နောက်ပိုင်းမှာ ကျမတို့ music သင်ပေးတဲ့ဆရာတွေ ကျမတို့နဲ့အတူလာပါဝင်တဲ့အခါမှာ သူတို့ကျွေးဖို့မွေးဖို့စရိတ်က ဘယ်မှာလဲ။ ဒီခေတ်မှာ ကုန်ဈေးနှုန်းတအားကြီးတယ်။ ဒါပေမဲ့ ဘယ်မှာလဲ။ ဘယ်သူကျွေးတာလဲ။ ကျမကျွေးနိုင်တယ်ထင်လား။ သောင်းဂဏန်းလေးနဲ့ ကျမကို ဘုရားက သူမစနိုင်ကြောင်း မဖြစ်နိုင်သောအရာ မတတ်နိုင်သောအရာ မရှိဘူးတဲ့။ ခုနသီချင်းလိုပဲ ကောင်းမြတ်ဆုံးယေရှု မရှိဘူးဆိုပြီးတော့ ဘုရားက ပြောသွားတဲ့အတိုင်းပဲ ဒီနေ့ ကျမတို့ရဲ့အသက်တာမှာ အရင်အလန်းအလွန်ပဲ ကောင်းမြတ်တဲ့ဘုရား ကျမအပေါ်မှာရော ကျမအသင်းတော်အသီးသီးအပေါ်မှာရော ကျမတို့မိဘအပေါ်မှာ ကျမမိသားစု ကျမအသိုင်းအဝိုင်း နောက်ဆုံး ကျမနိုင်ငံတော်အပေါ်မှာ အလွန်ကောင်းမြတ်တဲ့ဘုရားပါ။ နိုင်ငံရေးအခြေအနေပေါ်မှာ အသက်သွားမရှင်နဲ့ သေသွားမယ်။ ဘာသေမှာလဲဆို ဝိညာဉ်သေသွားမှာ။ ကျမတို့အသက်တာ ဆုံးရှုံးသွားမှာ။ ဒါပေမဲ့ နိုင်ငံရေးအခြေအနေပေါ်မှာ မရပ်တည်တဲ့သူကလေ အမြဲတမ်း ရေပေါ်လမ်းလျှောက်နိုင်တဲ့သူပဲ။ ဒါကြောင့်မို့ ကျမ မနက်ဖြန်အတွက် ဘာမရှိဘူး ဘာရှိတယ်ဆိုတာ ကျမမတွေးတောမဆင်ခြင်ဘူး။ ဘာဖြစ်လဲ။ ကျမဆင်ခြင်တာ ဒီနေ့အဖို့ ဘုရားဘာလုပ်ပေးလဲ။ ဘုရားဘာတွေကောင်းမြတ်သွားလဲ။ ကျမရော ဘုရားအတွက် ဘာတွေအမှုပြီးအောင်လုပ်ပြီးပြီလဲဆိုတာပဲ ကျမကိုယ်ကျမ မေးခွန်းပြန်မေးလိုက်တယ်။ ဒီနေ့ ကျမရဲ့အနောက်မှာ ကျမမိသားစုက တော်တော်ကြီးမားလာပါပြီ။ အဲ့ကြီးမားလာတဲ့မိသားစုကို ဘုရားက တရက်စာတရက် သူ့အသူပဲ ပြင်ဆင်ကျွေးမွေးသွားတာ။ ကျမတို့ တရက်တရက် ကျမဝင်ငွေက သောင်းဂဏန်း၊ တရက်တရက်ထွက်တာကလည်း သောင်းဂဏန်း။ ဒါပေမဲ့ ကျမတို့ အဲ့ဒီဟာတွေ ဘယ်ကလာတော့ သူ့အထဲကလာတာ၊ ဘုရားအထဲကလာတာပေါ့နော်။ ပစံးဘျုးဘၣ်ကစၢ်ယွၤဒိၣ်မး ယတၢ်အိၣ်မူန့ၣ် တမ့ၢ်လၢယသ့အါကံဘၣ် ဘၣ်ဆၣ်ကစၢ်ယွၤ အဝဲအဲၣ်ယၤ ကစၢ်ယွၤဂ့ၤဒိၣ်မးလၢယဖီခိၣ် ယတၢ်အိၣ်မူ ယဘၣ်ယိၣ်ဒၣ်ထီဘိလီၤ. ဘၣ်ဆၣ်န့ၣ် ထီဘိလၢယဘၣ်ယိၣ်ဒၣ်ကစၢ်တဲ ဘၣ်ယိၣ်တၢ်တဂ့ၤ ဘၣ်ယိၣ်တၢ် စးထီၣ်လၢယနာ်ကစၢ်ယွၤအကလုၢ်လၢအမ့ၢ်ဘၣ်ယိၣ်တၢ်တဂ့ၤ စးထီၣ်ဖဲန့ၣ်န့ၣ် ကစၢ်ယွၤအဝဲဟ့ၣ်ယၤအကလုၢ် ဘၣ်ယိၣ်တၢ်တဂ့ၤ. ဒ်န့ၣ်အသိး ယတဘၣ်ယိၣ်ဘၣ်အဃိ ခဲမုၢ်ဆ့ၣ်အဂီၢ် တၢ်ကမၤသးဒ်လဲၣ် ယတသ့ၣ်ညါဘၣ်. ဘၣ်ဆၣ် ကစၢ်ယွၤကတဲာ်ကတီၤတၢ်လၢယဂီၢ်အဂ့ၤကတၢၢ်လီၤ. ဆၢကတီၢ်ခဲအံၤ ယဟံၣ်ဖိဃီဖိအါထီၣ်လံ. ပအိၣ်သးသၢဂၤလီၤအခီၣ်ထံး ဘၣ်ဆၣ်အခဲအံၤ ဟံၣ်ဖိဃီဖိအါထီၣ် ဘၣ်ဆၣ်ကစၢ်ယွၤန့ၣ် အဝဲမၤစၢၤတနံၤဂီၢ်တနံၤဂီၢ် တၢ်အီၣ်တၢ်အီ တဘၣ်ဘၣ်ယိၣ်တဂ့ၤ. ဒ်န့ၣ်အသိး နတၢ်လဲၤတၢ်က့ၤ နတၢ်အိၣ်မူအဂီၢ် ခါဆူညါန့ၣ် တဘၣ်ဘၣ်ယိၣ်တဂ့ၤဒဲး. တၢ်လၢတၢ်ဘၣ်ယိၣ်န့ၣ်ဒဲး တမၤအါထီၣ်ဝဲပတၢ်အိၣ်မူဘၣ်ဒဲး. မ့ၢ်စ့ၢ်ကီးလီၤ ယွၤကလုၢ်ကထါတဲ တမၤအါထီၣ် တမၤထီထီၣ်ပတၢ်အိၣ်မူဘၣ်ဒဲး. စိုးရိမ်ခြင်းက ကျမတို့အသက်တာကို မရှည်စေဘူးနော်။ ဒါပေမဲ့ တမၤအါထီၣ်ပတၢ်အိၣ်မူဘၣ်. မ့မ့ၢ်တခီမၤဘၣ် ခီဖျိပဘၣ်ယိၣ်တၢ်အဃိ ပဒိးန့ၢ်ဘၣ်တၢ်ဆူးတၢ်ဆါအါ. ဆၢကတီၢ်ခဲအံၤ ယသ့ၣ်ယနာ် ဖဲအံၤပှၤလၢအဟဲကိးဂၤဒဲး အဝဲသ့ၣ်သ့ၣ်ညါလၢကစၢ်ယွၤမ့ၢ်ယွၤလၢအမူဝဲတဂၤ, မ့ၢ်လၢခဲမုၢ်ဆ့ၣ်အဂီၢ် ကတဲာ်ကတီၤတၢ်လၢအဂီၢ်အဃိသတးန့ၣ် ဟဲဆ့ၣ်နီၤဖဲအံၤကဲဘၣ်နီၤ. ဒီးယၤလၢဒ်လီၤ ခဲမုၢ်ဆ့ၣ်အဂီၢ်ဘၣ်ယိၣ်တၢ်တဂ့ၤ, တၢ်ဘၣ်ယိၣ်ဘၣ်ဘီအလီၢ်မ့ၢ်တအိၣ်လၢၤဘၣ်န့ၣ် ကစၢ်ယွၤအကလုၢ်ထဲတၢ်တဘီန့ၣ် ပမ့ၢ်နာ်အီၤန့ၣ် ပဒိးန့ၢ်ဘၣ် ကစၢ်ယွၤအဝဲဟ့ၣ်ပှၤ သက်သေပေါ့နော်။ ဘုရားကို ကျမတို့က သူ့ရဲ့စကားကိုယုံရင် သူကတကယ်သက်သေထူတာ။ အဲ့ဒီမစိုးရိမ်နဲ့ဆိုတဲ့စကားတစ်ခွန်းပဲ ယုံလိုက်တာ တကယ်သက်သေကို ထူသွားလိုက်တာ ဒီနေ့အထိပဲ။ အဲ့တော့ ဒီတစ်နှစ်ရဲ့ ကျမနှုတ်ကပတ်တော် ထပ်ရထားတာတော့ ဘုရားရဲ့အမှုတော်ကိုတဲ့ ပြီးစီးစေပါ၊ အဲ့ဒါသင့်ရဲ့စားစရာပဲဆိုတာ ဘုရားသခင် ကျမကိုထပ်ပြီးတော့ ဖွင့်ပြတာဖြစ်တယ်။ ဒါဒီတစ်နှစ်ရဲ့ ဘာလဲ ကောင်းကြီးမင်္ဂလာ ဘုရားရဲ့စကားပဲဖြစ်တယ်။ ဒါကြောင့်မလို့ ဒီမှာရှိတဲ့ညီအစ်ကိုမောင်နှမတွေ ဖဲအံၤမိၢ်ပၢ် သရၣ်သမါခဲလၢာ်ပေါ့နော် ပတၢ်အိၣ်မူန့ၣ် ထဲလၢပမ့ၢ်နာ်ကစၢ်ယွၤအကလုၢ်တဘီန့ၣ် လၢတၢ်ခဲလၢာ်အဂီၢ်န့ၣ် ကစၢ်ယွၤန့ၣ် အဝဲကတဲာ်ကတီၤဝံၤလံပေါ့နော်။ အဃိသတးန့ၣ် ဘုရားသခင်ရဲ့စကားကို ယုံကြည်ရင် လာမယ့်နှစ်ရက်တိုင်းမှာ ဘုရားပြင်ဆင်ခြင်း ကျမတို့ယုံရင်းသွားဖို့ပဲလိုတယ်။ ဒါကြောင့်မို့ ဘုရားသခင်က နှုတ်ကပတ်တော်ထဲမှာ ဘာပြောလဲဆိုတော့ ဘုရားသားတွေက လောကကိုအောင်နိုင်တယ်။ လောကမှာရှိတဲ့ စိုးရိမ်ခြင်းကို ကျမတို့အောင်နိုင်တယ်။ ဘာဖြစ်လို့လဲ။ ဘုရားသားက အောင်မြင်သောသူဖြစ်တယ်။ အဲ့ဒီအောင်မြင်ခြင်းက ဘာကြောင့်လဲ။ ယုံကြည်ခြင်းကြောင့်ပဲတဲ့။ ဒါကြောင့်မို့ ကျမတို့ယုံနိုင်ရင် ကျမတို့အတွက်က တကယ်ပဲ ဘုရားစကားကိုယုံတဲ့အတွက်ကြောင့် ဘုရားက လောကကိုအောင်သောအခွင့်ကိုပေးတယ်။ ဒီနေ့လောကမှာရှိတဲ့ စိုးရိမ်ခြင်းတွေ၊ အခြေအနေတွေ၊ လောကမှာရှိတဲ့ ငွေရေးကြေးရေးတွေ၊ လောကမှာရှိတဲ့အရာအားလုံး ကျမတို့ကို ကြောက်ရွံ့ခြင်းတွေ ကျမတို့ကို အနိုင်မယူရဘဲနဲ့ ကျမတို့က အဲ့ဒါကြီးကို ပြန်အစိုးရခွင့်ရတာဖြစ်တဲ့အတွက်ကြောင့် ဘုရားသခင်ရဲ့ကျေးဇူးတော်ကို ချီးမွမ်းတယ်။ ကြားနာတဲ့သူ အယောက်ချင်းစီတိုင်းလည်း ဘုရားစကားကို ရရှိပြီးတော့ ဘုရားရဲ့သက်သေထူခြင်းကို အယောက်စီတိုင်း ခံရကြပါစေလို့ ဆုတောင်းကောင်းချီးပေးပါတယ်။ အာမင်။ တၢ်ဘျုးဒိၣ်မးလီၤ. ဒ်လဲၣ်ဒ်လဲၣ် ပတၢ်ဆၢကတီၢ်ဝဲတနၣ်ရံၣ်ဒ်လၢာ်ဝဲလံ. ဘၣ်ဆၣ်သနာ်က့ဒီး တၢ်သိၣ်လိဒ်ဝဲအါကံ ဘၣ်ဆၣ်ယပာ်တ့ၢ်ဖဲလီၤ. ဒီးဘၣ်ဃးဒီးတၢ်ဟ့ၣ်, ဘၣ်ဃးဒီးတၢ်ဟ့ၣ်န့ၣ် ယအဲၣ်ဒိးတဲ, ဘၣ်ဃးဒီးကစၢ်ယွၤန့ၣ် ဟ့ၣ်စ့ၢ်ကီးခဲလၢာ်အီၤ, ဟ့ၣ်စ့ၢ်ကီးဒူဒူဟီ, ဘၣ်ဒီးတၢ်ဂ့ၢ်တတဲလၢလၢတၢ်သိၣ်လိလၢၤဘၣ်, ပကတဲလီၤလၢသက်သေလီၤန့ၣ်လီၤ. အပူၤကွံာ် 26 သီန့ၣ် ယတအိၣ်ခံကလီၢ်လီၤ. ဒီးပကလဲၤပသးစၢ် ပကလဲၤလၢကညိၣ်ကွ့န့ၣ် ပတၢ်ပပှၤအါ ပကါ ပငါကါခံခိၣ်, ငါကါခံခိၣ်ဒီးတခိၣ်န့ၣ် ဃ့ဝဲတကလီၢ်, တခိၣ်န့ၣ် ဃ့ဝဲတကလီၢ်, ခံခိၣ်ဒီးခံကလီၢ်, ဒီးလၢာ်လီၤ ဖဲလီၤခဲလၢာ်လီၤ. ဒီးတဟါဃီန့ၣ်လီၤ, ပှၤဆှၢလီၤက့ၤတၢ်မၤစၢၤခံဂၤ, ပာ်ဖှိၣ်ဒီးန့ၢ်က့ၤဝဲဒၣ်အကလီၢ် 20, ဟ့ၣ်စ့ၢ်ကီး ယအဲၣ်ဒိးတဲ, ပတတဲအါလၢတၢ်အဂၤဘၣ်, ဟ့ၣ်စ့ၢ်ကီးခဲလၢာ်အီၤ, မ့မ့ၢ်လၢကစၢ်ယွၤအဂီၢ်န့ၣ်လီၤ. ကစၢ်ယွၤအဲၣ်ဒိးဟ့ၣ်က့ၤပှၤတၢ်အဃိဒီး ဃ့တၢ်လၢပအိၣ်လီၤ. ကဲ ပကကၢတက့ၢ်လၢတၢ်သးဝံၣ်တဘိကန့ၣ်လီၤ. တယုၢ် ဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပတၢ်ဟ့ၣ်လီၤလီၤ. တၢ်ဘျုးဒိၣ်မးလီၤ. စံးဘျုးဘၣ် တနံၤညါအံၤ ပတံၤတၢ် ဒီးပသရၣ်သရၣ်မုၣ်သ့ၣ်တဖၣ်လၢမၤသကိးတၢ်, ဒီးပဖိမုၣ်ဖိခွါသ့ၣ်တဖၣ်လၢအစံးထီၣ်ပတြၢၤကစၢ်ယွၤ ကစၢ်အကလုၢ်ကထါတဲဘၣ်ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအသိးန့ၣ်, တနံၤညါအံၤ ဖိမုၣ်ဖိခွါ ဒီးပှၤလၢအမၤသကိးတၢ်ကိးဂၤဒဲး ကစၢ်ဘျုးဖှိၣ်တၢ်ဆိၣ်ဂ့ၤလၢပှဲၤထူးတီၤ ကလီၤဘၣ်က့ၤလၢသုလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤ, ဒီးစံးဘျုးဘၣ်သုဝဲကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်အထုကဖၣ် အဆိကတၢၢ်တယုၢ် လၢပှၤလၢကတီခိၣ်ရိၣ်မဲန့ၢ်ပှၤ လၢပပိာ်မုၣ်ကရၢ ဒီးပဝဲၢ်မုၣ် သရၣ်မုၣ်ဟဲစၢၤ အဝဲဒၣ်ကတီခိၣ်ရိၣ်မဲ ဒီးဟံးန့ၢ်က့ၤပှၤတၢ်ဆၢကတီၢ် လၢတၢ်ထုကဖၣ်တကတီၢ်အံၤန့ၣ်လီၤ. မ်ဖဲလီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်မုၣ်အစုပူၤန့ၣ်လီၤ. အဆိနီၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ်သးဘိယွၤန့ၣ် ထါအသီ 130, ထါအသီ 130, အတၢ်အဲၣ်ဖျါအါထီၣ်ကိးနံၤ. ကမၤသကိးကစၢ်သးဘိယွၤအကလုၢ်ကထါ ခံဆၢ အတိခိၣ်တဆၢန့ၣ် မ့ၢ်ဝဲဒၣ်ထါစံးထီၣ်ပတြၢၤယုၢ် 91, ထါစံးထီၣ်ပတြၢၤယုၢ် 91. ပှၤလၢအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်တဒၢလီၤ. ဒီးယတိၢ်တဖျၢၣ်န့ၣ် မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. အဂ့ၢ်ဒ်အံၤ, ကမၤပူၤမၤဖျဲးနၤလၢပှၤဖီၣ်န့ၢ်ထိၣ်အပျံၤသကွီၤ လၢတၢ်တံၤတတိာ်လီၤ. ကကျၢၢ်ဘၢနၤလၢအဒံးဆ့, ဒီးနကသန့ၤဘၣ်နသးလၢအဒံးဆ့အဖီလာ်, ဒီးအတၢ်မ့ၢ်တၢ်တီန့ၣ် မ့ၢ်ကတီၢ်ဖိဒီးကတီၢ်ဖးဒိၣ်လီၤ. နတပျံၤဘၣ်တၢ်လၢတၢ်မၤပျံၤမၤဖုးလၢမုၢ်နၤမ့ၢ်ဂ့ၤ, ပျၢ်လၢအယူၢ်ဝဲလၢမုၢ်ဆါမ့ၢ်ဂ့ၤ, တၢ်တံၤတတိာ်လၢအလဲၤတၢ်လၢတၢ်ခံးကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်မုၢ်ဂဲၤန့ၣ်ဘၣ်. ပှၤ 1000 ကလီၤဃံၤလၢနဃၢၤ, ဒီးပှၤ 10000 လၢနစုထွဲ, ဘၣ်ဆၣ်ဒီးတဟဲဘူးဒီးနၤဘၣ်. ထဲနကကွၢ်လၢနမဲာ်, ဒီးထံၣ်ဘၣ်ပှၤတတီတလိၤဘၣ်တၢ်ဟ့ၣ်ကၣ်အီၤန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမ့ၢ်ယတၢ်ပူၤဖျဲးအလီၢ်လီၤ. နပာ်တၢ်ထီကတၢၢ်တဂၤန့ၣ်လၢနအိၣ်အလီၢ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်တံၤတတိာ်တဟဲဘူးဘၣ်ဒီးနဒဲဘၣ်. အဂ့ၢ်ဒ်အံၤ, မၤလိာ်အကလူးတဖၣ်လၢနဂ့ၢ်နကျိၤ, လၢအကအံးက့ၤကွၢ်က့ၤနၤလၢနကျဲခဲလၢာ်အပူၤလီၤ. ကစိာ်ထီၣ်နၤလၢအစုလိၤ, ဒ်သိးနခီၣ်အသူတဘၣ်ဒိဘၣ်ထံးဒီးလၢၢ်တဂ့ၤလီၤ. နကယီၢ်လီၤခ့ယုၢ်ဒီးဂုၢ်သီ, နကယီၢ်တံၢ်ခ့ယုၢ်ဖိဒီးပယိၤန့ၣ်လီၤ. မ့ၢ်အသးစဲဘူးဒီးယၤဒီး, ယကပာ်ထီၣ်ထီအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤ, ဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အုၣ်ကၢအခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. အၤမ့ၣ်. အသီတဆၢန့ၣ် 118, ထါစံးထီၣ်ပတြၢၤယုၢ် 118. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီထူလီၤယိာ်လီၤ. မ်အံၣ်စရ့လးစံးခဲကနံၣ်အံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်အၤဟရိၣ်ပှၤဟံၣ်ဖိစံးခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢအပျံၤယွၤစံးခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤ, ဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီ လၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်ယတၢ်အဲၣ်ဒိး လၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ပှၤကလုာ်ခဲလၢာ်အိၣ်ဝးတရံးယၤလီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤ, မ့ၢ်မးအိၣ်ဝးတရံးယၤလီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. ဒ်ကွဲၤဧိၤကနဲဧိၤအသိးန့ၣ်လီၤ. လီၤပံာ်ဝဲဒ်တၢ်ဆှုၣ်အမ့ၣ်အူအသိးန့ၣ်လီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. နဆီၣ်လီၤယၤနၤမး, ဒ်သိးယကလီၤဃံၤဘၣ်ဆၣ်ဒီး ယွၤမၤစၢၤယၤလီၤ. ယွၤမ့ၢ်ယဂံၢ်ယဘါ, ဒီးယတၢ်သးဝံၣ်, ဒီးကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤလီၤ. တၢ်သူၣ်ခုသးခု, ဒီးတၢ်အုၣ်က့ၤခီၣ်က့ၤအကလုၢ်န့ၣ် အိၣ်ဝဲလၢပှၤတီပှၤလိၤအဒဲပူၤလီၤ. ယွၤအစုထွဲမၤတၢ်ဒီးအစိကမီၤလီၤ. ယွၤအစုထွဲထီၣ်ထီဝဲ, ယွၤအစုထွဲမၤတၢ်ဒီးအစိကမီၤလီၤ. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ, ဘၣ်ဆၣ်ဒီးတဟ့ၣ်လီၤကွံာ်ယၤဆူတၢ်သံဘၣ်. အိးထီၣ်န့ၢ်ယၤလၢတၢ်တီတၢ်လိၤအတြဲၤတဖၣ်တက့ၢ်. ယကလဲၤနုာ်လၢအပူၤ, ယကစံးထီၣ်ပတြၢၤယွၤလီၤ. အအံၤမ့ၢ်ယွၤအတြဲၤလၢပှၤတီပှၤလိၤတဖၣ် ကလဲၤနုာ်လၢအပူၤန့ၣ်လီၤ. ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နကနာ်ယကလုၢ်လံ, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤလီၤ. လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်သနၢၣ်အခိၣ်လံ. တၢ်မၤအသးအံၤမ့ၢ်လၢယွၤ, ဒီးမ့ၢ်တၢ်လီၤလးလၢပမဲာ်ညါလီၤ. တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အုၣ်က့ၤခီၣ်က့ၤတၢ်ခဲကနံၣ်တက့ၢ်. ယွၤဧၢ, ဒုးဘီၣ်ထီၣ်ညီထီၣ်လၢ်တၢ်ခဲကနံၣ်တက့ၢ်. ယွၤဧၢ, ပှၤလၢအဟဲဝဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ယွၤအဟံၣ်ပူၤလီၤ. ယွၤမ့ၢ်ကစၢ်ဒီးဒုးကပီၤထီၣ်ဘၣ်လံပှၤလံ. စၢဃာ်တၢ်လုၢ်လၢတၢ်လုၢ်လီၢ်အနၢၤလၢပျံၤတဖၣ်န့ၣ်တက့ၢ်. နမ့ၢ်ယကစၢ်, ဒီးယကစံးထီၣ်ပတြၢၤနၤ. နမ့ၢ်ယကစၢ်, ဒီးယကပာ်ထီၣ်ထီနၤလီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. အၤမ့ၣ်. ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃ့လါအသီတနံၤ, ဒီးတကးဒံးဘၣ် ပဂဲၤဆၢထၢၣ်အီၤန့ၣ်လၢ ကစၢ်သးဘိယွၤအဂံၢ်အဘါ, ဒီးပဂဲၤဆၢထၢၣ်ပလၢပှဲၤဘၣ်ဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးလီၤ. မ်ကစၢ်သးဘိယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ပၢ်ဧၢ, မုၢ်တနံၤအံၤန့ၣ် ပနုာ်လီၤဘၣ်လၢ 2024 လါသီတလါ, ပနုာ်လီၤဘၣ်လၢခံသီတသီအပူၤ, ဒီးတကးဒံးဘၣ်ပၢ်ဧၢ, ပသ့ၣ်ညါလီၤပသးလီၤ. ပလဲၤတၢ်လၢပဂံၢ်ပဘါတသ့ဘၣ်. ပလဲၤတၢ်သ့ထဲလၢကစၢ်သးဘိယွၤအဂံၢ်ဘါန့ၣ်လီၤ. ဒီးတကးဒံးဘၣ် ဒ်ပဆၢအိၣ်လၢကစၢ်သးဘိယွၤအဂၢၢ်အပူၤ, ဒ်ပဆၢရ့ဒီးကစၢ်သးဘိယွၤအသိးန့ၣ်, ပၢ်ဧၢ, ပအိၣ်ဘၣ်လၢနဂၢၢ်အပူၤအဃိ, စံးဘျုးနၤဒိၣ်နီၢ်မး, ဒီးကစၢ်အကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ် ပနၢ်ဟူဘၣ်တကဆၢကတီၢ်ဘၣ်တကဆၢကတီၢ်လၢ ကစၢ်အဖိခွါသ့ၣ်တဖၣ်အအိၣ် အဖိမုၣ်သ့ၣ်တဖၣ်အဃိ ပၢ်ဧၢ, ပစံးဘျုးဘၣ်ပၢ်သးဘိအဘျုးအဖှိၣ်ဒိၣ်နီၢ်မး, ဒီးပနၢ်ဟူဘၣ်စ့ၢ်ကီး ကစၢ်အဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်အသး, ကစၢ်သးဘိယွၤအတၢ်မၤဂ့ၤသ့ၣ်တဖၣ်လၢအဖီခိၣ်, ကစၢ်သးဘိယွၤ ကတိၤတၢ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢပှဲၤဖိမုၣ်ဖိခွါသ့ၣ်တဖၣ်အဃိ ပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤပၢ်ဧၢ, ပအိၣ်လၢကစၢ်ခီၣ်ထံးမဲာ်ညါအံၤန့ၣ် ပအိၣ်လၢပဂံၢ်ပဘါတသ့ဘၣ်. ပအိၣ်ထဲသ့လၢကစၢ်သးဘိယွၤအဂံၢ်ဘါအဃိ ပၢ်ဧၢ, ဒ်ပသးဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါအသိးန့ၣ်, အိၣ်ဒီးပှၤ, ပၢပှၤ, ဒီးဒုးပူၤဖျဲးပှၤလၢတၢ်မံစူၢ်မံခ့, တၢ်သူၣ်ဒံဝ့ၤသးဒံဝီသ့ၣ်တဖၣ်, ပကအိၣ်ဒီးတၢ်သးစၢၢ်ဆၢနၤဂ့ၤကျဲၤဂီၢ်, ပၢ်ဧၢ, ဆိၣ်ဂ့ၤသးကညီၤမၤစၢၤဘၣ် ပဝဲကစၢ်အဖိမုၣ်ဖိခွါ လၢပအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်တက့ၢ်. ဒီးပၢ်ဧၢ, တနီၤနီၤန့ၣ် ပသ့ၣ်ညါဘၣ်လီၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့န့ၣ် တလၢပှဲၤဘၣ်. အဃိပၢ်ဧၢ, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးတၢ်သူၣ်ဒူသးဒူလၢလၢပှဲၤပှဲၤ, တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးဒ်ပဆၢအိၣ်လၢကစၢ်အခီၣ်ထံးမဲာ်ညါအသိးန့ၣ်, ပတၢ်သးစၢၢ်ဆၢစ့ၢ်ကီး ကဂ့ၤဝဲဂ့ၤဂ့ၤကျဲၤ, ဒီးကစၢ်အသးမုၢ်စီဆှံမၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဂီၢ်ပၢ်ဧၢ, ဝံသးစူၤလီၤ, ဆိၣ်ဂ့ၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါလၢ တဆၢကတီၢ်ဘၣ်တဆၢကတီၢ် လၢဟ့ၣ်ခီဟ့ၣ်နီၤပှၤလၢ ကစၢ်သးဘိယွၤအကလုၢ်ကထါ, ဒီးတနီၤလၢတၢ်လဲၤခီဖျိတၢ်အုၣ်သးစ့ၢ်ကီးပၢ်ဧၢ, မ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး, ထူၣ်စုနဲၣ်ကျဲဘၣ်ဒံးအဝဲမ့ၢ်သ့ၣ်, လဲၤတၢ်ဒီးအဝဲမ့ၢ်သ့ၣ်, ဟ့ၣ်ဂံၢ်ဟ့ၣ်ဘါ, ဒုးအိၣ်ဆူၣ်ဒုးအိၣ်ချ့ဘၣ်အဝဲမ့ၢ်သ့ၣ်, ဒီးကမၤဘၣ်ဒံးကစၢ်သးဘိယွၤ အတၢ်ဖံးတၢ်မၤပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤပူၤအီၤဆိၣ်ဂ့ၤဘၣ်. ဒီးပသ့ၣ်ညါဘၣ်စ့ၢ်ကီး မ့ၢ်သ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်တိာ်သ့ၣ်တဖၣ်လၢခါဆူညါ ကဘၣ်ကမၤဝဲသ့ၣ်တဖၣ်န့ၣ်အိၣ်ဝဲ, ပၢ်ဧၢ, ဝံသးစူၤလီၤ. ဒုးလၢထီၣ်ပှဲၤထီၣ်န့ၢ်ဘၣ်ဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆၢကတီၢ်နၣ်ရံၣ်ခဲအံၤလီၤ. ပဘၣ်ဃ့ထီၣ်ကူၣ်ထီၣ်တၢ်လၢကစၢ်သးဘိယွၤအအိၣ်န့ၣ်လီၤ. ဆိဝံသးစူၤပျဲပျၢ်လၢ်ဘၣ် ပမိၢ်တၢ်ဂံၢ်စၢ်ဘါစၢ်တၢ်တလၢတပှဲၤတၢ်လီၤတူာ်လီၤကာ်အိၣ်အါမး, ဝံသးစူၤပျဲပျၢ်လၢ်ဘၣ်, ဒီးဝံသးစူၤဒိကနၣ်လၢ် ပမိၢ်တၢ်ဃ့ထီၣ်ကူၣ်ထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, စံးဘျုးနၤလီၤ. ပမ့ၢ်အိၣ်လၢတၢ်အိၣ်သးအဆၢကတီၢ်ဒ်လဲၣ်ဒ်လဲၣ်, ပမ့ၢ်အိၣ်လၢတၢ်အလွဲၢ်အကလုာ်ကလုာ်အမျိုးမျိုးဆၢကတီၢ်သနာ်က့ ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပပၢ်ကစၢ်သးဘိယွၤ, လၢပကသန့ၤဘၣ်ပသးလၢနၤ, ဒီးပကွၢ်ထီၣ်ဘၣ်ဆူနအိၣ်, ဒီးတၢ်လၢပမိၣ်န့ၢ်သးလီ, တၢ်လၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပဘိးဘၣ်သ့ၣ်ညါဘၣ်နၤ, ဒီးပတၢ်ဝံတၢ်ယိးလၢပဝံအီၤတန့ၢ်သ့ၣ်တဖၣ်န့ၣ် ပၢ်ဧၢ, ပတီၣ်ထီၣ်ဘၣ်လၢနလိာ်ဃိတၢ်ဘျုးလီၤ. စံးဘျုးနၤဒိၣ်နီၢ်မးန့ၣ်လီၤ. ဒီးထီဘိဒီးထီဘိ နကွၢ်လီၤပှၤကစၢ်ဖိမုၣ်ဖိခွါသ့ၣ်တဖၣ်လၢ ပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ကွၢ်ထီၣ်တၢ်ဆူနအိၣ်ကတိၤတၢ်ဒီးနၤန့ၣ်လီၤ. အဃိပၢ်ဧၢ, ပအိၣ်ဘၣ်ဒီးပပၢ်သးဘိအဃိစံးဘျုးနၤဒိၣ်နီၢ်မးန့ၣ်လီၤ. ဒီးအဆိလီၤ ပသ့ၣ်နီၣ် ဆၢဂ့ၤဆၢဝါဘၣ် ပကစၢ်ဖိမုၣ်ဖိခွါ လၢမၤကစၢ်သးဘိယွၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤလီၤ. ဒ်အမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဆၢမၤနတၢ်ဖံးတၢ်မၤ ဒီးမၤတ့ၢ်လံဝဲအသိးပၢ်ဧၢ, ခါဆူညါန့ၣ် ကမၤဘၣ်ဒံးဝဲအဂ့ၤကတၢၢ်အဂီၢ် အိၣ်ဒီးဝဲမ့ၢ်သ့ၣ် လဲၤတၢ်ဒီးဝဲမ့ၢ်သ့ၣ် ဟ့ၣ်ဘၣ်မ့ၢ်သ့ၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲမ့ၢ်သ့ၣ်တဖၣ်, ဒီးပၢ်ဧၢ, လၢတဘျီတခီၣ်လၢ ဘၣ်လဲၤလၢဟံၣ်ဃီသ့ၣ်တဖၣ် အါအဃိသတးဒီးလၢ တၢ်အီၣ်တၢ်အီအဖီခိၣ်စ့ၢ်ကီးပၢ်ဧၢ, အံးထွဲကွၢ်ထွဲ ကတဲာ်ကတီၤန့ၢ်အီၤအဂ့ၤကတၢၢ်, သုကပူၤဖျဲးဒီးတၢ် စူၢ်အၢအကလုာ်ကလုာ်အမျိုးမျိုးလၢကမၤတံာ်တာ်မ့ၢ်သ့ၣ်တၢ်အိၣ်မူပူၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ. လၢကဘၣ်စံးရၤလီၤ ကတိၤလီၤ ကစၢ်သးဘိယွၤအကလုၢ်ကထါအပူၤစ့ၢ်ကီးပၢ်ဧၢ, ကတိၤကသွံတၢ်ဒီးအဝဲမ့ၢ်သ့ၣ်, ဒုးနၢ်ပၢၢ်ဘၣ်အဝဲမ့ၢ်သ့ၣ်, ဒုးကူၣ်သ့ဘၣ်အဝဲမ့ၢ်သ့ၣ်, ဒီးဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤတီၤ, ဒီးကဟ့ၣ်ခီ ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. တနီၤနီၤ အဝဲမ့ၢ်သ့ၣ်တဖၣ်န့ၣ် ပသ့ၣ်ညါဘၣ်လၢဘၣ်တိဖျိတၢ်န့ၣ်လီၤ. အဃိပၢ်ဧၢ, လၢတၢ်တိဖျိအပူၤန့ၣ် ဟ့ၣ်ဘၣ်မ့ၢ်သ့ၣ်တၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒီးပဝဲတနီၤလီၤ လၢခရံာ်တၢ်အိၣ်ဖှိၣ်အပူၤမ့ၢ်ဂ့ၤ, တနီၤလၢတၢ်မၢလီၤသ့ၣ်တဖၣ်အပူၤမ့ၢ်ဂ့ၤ, ဒီးတနီၤလၢပဘၣ်အိၣ်ဝဲဒၣ်လၢရူလၢတ့သ့ၣ်တဖၣ်န့ၣ်အပူၤအိၣ်, ဒီးလၢတၢ်သ့ၣ်တဖၣ်အံၤအဖီခိၣ်န့ၣ် တၢ်ဘၣ်ထွဲသ့ၣ်တဖၣ်န့ၣ်အိၣ်ဝဲ, တၢ်ဘၣ်ထွဲသ့ၣ်တဖၣ်န့ၣ် ကမ့ၢ်တၢ်ဘၣ်ထွဲလၢအမုာ်အဂ့ၤ, ဒီးတဂၤတဂၤန့ၣ် ကအိၣ်လီၤအသးဒီးတၢ်နၢ်ပၢၢ် တၢ်အဲၣ်တၢ်ကွံ တၢ်ဃူတၢ်ဖိး, ဒီးသးအခီၣ်ရှ့ၣ်န့ၣ် ကကဆှီဒၣ်ဝဲကိးဒံနီၢ်ဂၤဒဲးအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ် ပကမၤဘၣ်အီၤလၢတၢ်နၢ်ပၢၢ်လိာ်သးလၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်ဆီၣ်လီၤသးအဖီခိၣ်အဂီၢ်န့ၣ် ပၢ်ဧၢ, ဝံသးစူၤဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. အဂ့ၢ်ဒ်လဲၣ်, ပမၤတၢ်တမ့ၢ်ပတၢ်ဖံးတၢ်မၤဘၣ်, မ့ၢ်ဝဲဒၣ်ကစၢ်သးဘိယွၤအတၢ်ဖံးတၢ်မၤ, ပပၢ်ကစၢ်သးဘိယွၤလၢအမူဝဲတဂၤအတၢ်ဖံးတၢ်မၤအဃိန့ၣ် ပကမၤအီၤလၢ သူၣ်ဒီဖျၢၣ်သးဒီဖျၢၣ် လၢတၢ်ဃူတၢ်ဖိး တၢ်နၢ်ပၢၢ်လိာ်သး တၢ်အဲၣ်တၢ်ကွံ တၢ်ဆီၣ်လီၤသး လၢသးခီၣ်ရှ့ၣ်ကဆှီကိးဒံနီၢ်ဂၤဒဲးအဖီခိၣ်အဂီၢ် ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်အါထီၣ်ဆၢကတီၢ်လၢနၤ, ဒီးပာ်စီဆှံအါထီၣ်သးလၢနၤအပူၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. သုတမ့ၢ်ပှၤသ့ၣ်တဖၣ်လၢ အမၤဝံၤတၢ်မံၤတဂ့ၤအဂီၢ် ဒုးနၢ်ပၢၢ်ဘၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ဟံၣ်ဖိဃီဖိ ဒူၣ်ဖိထၢဖိ လၢအဘၣ်ထွဲဒီးအဝဲမ့ၢ်သ့ၣ်တဖၣ်စ့ၢ်ကီးန့ၣ်ပၢ်ဧၢ, ကဘၣ်ဘျုးဘၣ်ဆိၣ်ဂ့ၤလၢ ကစၢ်သးဘိယွၤအအိၣ်ထူထူတီတီကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးလၢတၢ်လဲၤခီဖျိအပူၤန့ၣ် တၢ်တာ်တၢ်ဒီးအဝဲမ့ၢ်သ့ၣ်ကအိၣ်ဝဲဒၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်ကအိၣ်ဝဲ, ကမၤနၢၤဝဲဒၣ်လၢ ကစၢ်သးဘိယွၤအဂံၢ်အဘါကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ အဲၣ်ဒိးစးထီၣ်အမုၢ်နံၤဒီးနၤ, ဒီးအဃိသ့ဒိးအၢၣ်လီၤ အဝဲမ့ၢ်သ့ၣ်တၢ်အိၣ်မူလၢကစၢ်သးဘိယွၤအပူၤအဃိန့ၣ် ပထံၣ်ဘၣ်လၢအဝဲမ့ၢ်သ့ၣ်တဖၣ်န့ၣ်လီၤ. တနီၤလၢကစၢ်အတၢ်လုၢ်ဟံၣ်ပူၤန့ၣ်အိၣ်ဝဲဒၣ် တဘျုးဒံးတဘျုးဂၤ, ဒီးပမိၢ်ပပၢ်ပဒီပုၢ်ဝဲၢ်ပခိၣ်ပနၢ်တနီၤဒုန့ၣ် လၢဟံၣ်လၢဃီ လၢပအိၣ်ဝဲဒၣ်လၢတၢ်လီၢ်အါပူၤအါတီၤန့ၣ်လီၤ. ပအိၣ်ဆိးပလီၢ်ပကျဲတဒ်သိးသိးဘၣ်, ဒီးတနီၤနီၤဒၣ်လဲာ် ပနၣ်ရံၣ်နၢ်ဖီသ့ၣ်တဖၣ်န့ၣ် တဒ်သိးသိးဘၣ်. သနာ်က့ ပထံၣ်ဘၣ်လၢ မ့ၢ်မး ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢကစၢ်သးဘိယွၤအအိၣ်န့ၣ်လီၤ. ပသ့ၣ်ညါလီၤ, ပစးထီၣ် ပ 2024 အဂီၢ် ဒ်သိး ပကလဲၤခီဖျိအီၤ ကသ့အဂီၢ်, ဒ်သိးပလဲၤခီဖျိအီၤကန့ၢ်အဂီၢ် ပလဲၤလၢပဂံၢ်ပဘါတသ့အဃိ ပထံၣ်ဘၣ်လၢ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်ဒၣ်လဲာ်န့ၣ် အဝဲသ့ၣ်တဖၣ်န့ၣ် ဒိးပၢဒိးဆှၢ အၢၣ်လီၤအသးလၢကစၢ်သးဘိယွၤအစုပူၤန့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်တက့ၢ်. ဟ့ၣ်ဘၣ်ဝဲမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးတနီၤလၢ မ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ဂံၢ်တၢ်ဘါတလၢပှဲၤ, ဒီးတနီၤလၢမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါကအိၣ်ဝဲ, တနီၤနီၤလၢတၢ်သးဃံးကအိၣ်, တနီၤနီၤလၢတဒီဘျီတခီၣ်န့ၣ် တၢ်သကံပဝံသ့ၣ်တဖၣ်န့ၣ်ကအိၣ်ဝဲ, ဒီးတနီၤနီၤလၢ ဘၣ်ကွၢ်ဆၢၣ်မဲာ်ဝဲဒၣ်လၢ ပှံာ်တၢ်ဆူးတၢ်ဆါ, တနီၤနီၤလၢစံယိၣ်သွ့ယိၣ်သွ့တိသ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤလၢ ဘၣ်တြီဝဲဒၣ်ခံမိၢ်ကသံၣ်ဖီၣ်သ့ၣ်တဖၣ်န့ၣ်အိၣ်ဝဲ, ဒီးအဃိပၢ်ဧၢ, လၢဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ကဘျါက့ၤဝဲကိးဒံနီၢ်ဂၤဒဲးလၢကစၢ်သးဘိယ့ၣ်ၡူးခရံာ်မံၤအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, အဝဲသ့ၣ်တဖၣ်န့ၣ် ကအိၣ်ဝဲဒၣ်တၢ်တိာ်, တၢ်မုၢ်လၢ်, တၢ်ကွၢ်စိသ့ၣ်တဖၣ်န့ၣ်လီၤ. တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါ နီတမံၤနီတမံၤဘၣ်. ပၢ်ဧၢ, ဝံသးစူၤလီၤ, ဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဒ်ပကျါ, ဒ်အမ့ၢ်ပဖိသ့ၣ်တဖၣ်, ဖိသးစၢ်သ့ၣ်တဖၣ်အသိးန့ၣ်ပၢ်ဧၢ, တၢ်ကွဲန့ၢ်လွဲန့ၢ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. ဒုးပူၤဖျဲးဘၣ် အဝဲသ့ၣ်တၢ်အိၣ်မူလၢ တၢ်လၢအတဂ့ၤတဝါ, တၢ်ကွဲန့ၢ်လွဲန့ၢ် လၢသးစၢ်အဆၢကတီၢ်န့ၣ် ဒုးပူၤဖျဲးဘၣ်အဝဲသ့ၣ်လၢတၢ်တဂ့ၤတဝါသ့ၣ်တဖၣ်အံၤအပူၤ, ဒီးအဝဲသ့ၣ်တၢ်အိၣ်မူ လၢကဘၣ်ခါထီၣ် တကါဘၣ်တကါလၢကဘၣ်လဲၤဝဲန့ၣ်ပၢ်ဧၢ, ဒုးနၢ်ပၢၢ်ဘၣ်အဝဲသ့ၣ်, ဒုးကူၣ်သ့ဘၣ်အဝဲသ့ၣ်, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီတီ, ဒီးအဝဲသ့ၣ်တၢ်ထံၣ်, အဝဲသ့ၣ် အတၢ်စိာ်မဲာ်စိာ်နါကိးမံၤကိးမံၤဒဲးန့ၣ် ကမ့ၢ်ဒၣ်ဝဲ တၢ်ဟဲလၢကစၢ်သးဘိယွၤအအိၣ်အဂီၢ်ပၢ်ဧၢ, ဝံသးစူၤလီၤ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပနာ်သပှၢ်ပှၢ်လၢ မ့ၢ်မး ကစၢ်အဖိမုၣ်ဖိခွါ ခ့ခါသးစၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကကဲထီၣ်မး ခိၣ်နၢ်လုၢ်ဒိၣ်ပှ့ၤဒိၣ် ပှၤကူၣ်ဘၣ်ကူၣ်သ့လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, တနီၤဒုန့ၣ် မ့ၢ်ဝဲဒၣ်လၢ ပဝဲၢ်သ့ၣ်တဖၣ်အရွဲၣ်, တနီၤဒုန့ၣ်မ့ၢ်ဝဲဒၣ်လၢ ပတံပညါသ့ၣ်တဖၣ်အရွဲၣ်, ဒီးတနီၤမ့ၢ်ဝဲဒၣ်လၢပပုၢ်သ့ၣ်တဖၣ်အရွဲၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီတီ ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, တၢ်အိၣ်သးဒ်အံၤအသိးအံၤအဖီခိၣ်န့ၣ် ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဖိသးစၢ်သ့ၣ်တဖၣ်န့ၣ်လီၤ. လၢတၢ်ကွဲန့ၢ်လွဲန့ၢ်သ့ၣ်တဖၣ်အဃိန့ၣ် အဝဲသ့ၣ်တၢ်အိၣ်မူ ဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အိၣ်ဝဲဒၣ်တဘျုးဒံးတဘျုးဂၤစ့ၢ်ကီးန့ၣ်လီၤ. ခီဖျိလၢတၢ်ဂဲၤ games အဃိန့ၣ် ပထံၣ်ဘၣ်လၢ သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးလၢ ကျိၣ်စ့သ့ၣ်တဖၣ်န့ၣ်အိၣ်ဝဲ တနီၤနီၤလၢ အိၣ်သံအိၣ်ဂၤအဃိန့ၣ် ဘၣ်တၢ်ဖီၣ်ဃာ်ဆၢဃာ်က့ၤအီၤလၢ တၢ်တဂ့ၤသဝါဒ်သိးအံၤတဖၣ်န့ၣ်အိၣ်ဝဲ. ပၢ်ဧၢ, ဝံသးစူၤလီၤ ဒုးပူၤဖျဲးဘၣ်က့ၤ ပဖိပလံၤသ့ၣ်တဖၣ်အံၤလၢတၢ်တဂ့ၤတဝါသ့ၣ်တဖၣ်အံၤအပူၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်နီၣ်ဘၣ်ဖိပလံၤတနီၤလၢ မၤလိတၢ်အဆၢကတီၢ်န့ၣ်လီၤ. ပၢ်ဧၢ, လၢအမ့ၢ်သ့ၣ်မၤလိတၢ်အဆၢကတီၢ်န့ၣ် အမ့ၢ်သ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးတၢ်အဂ့ၤကတၢၢ်, မၤလိဟံးန့ၢ်တၢ်အဂ့ၤကတၢၢ်, ကအိၣ်ဒီးတၢ်ဆီၣ်မဲာ်ဆီၣ်နါလၢအဂ့ၤကတၢၢ်, တၢ်ကူၣ်ဘၣ်ကူၣ်သ့လၢ ဘၣ်မၤလိဝဲအရဲၣ်န့ၣ် ကမၤလိဝဲဂ့ၤကတၢၢ်, ဒီးဆၢကတီၢ်ဒ်သိးအံၤန့ၣ် တၢ်ပာ်အဲၣ်တီသ့ၣ်တဖၣ်န့ၣ် မ့ၢ်ဒၣ်တၢ်ဒုးလီၤဃံၤအမ့ၢ်သ့ၣ်တၢ်အိၣ်မူ, ဒီးတၢ် ဒုးဒံဝဲတၢ်ဆိကမိၣ်ဆိကမးလၢတၢ်ကလီၤဃံၤအမ့ၢ်သ့ၣ်တၢ်အိၣ်မူအဂီၢ်အဃိန့ၣ် ဒုးနၢ်ပၢၢ်က့ၤဝဲမ့ၢ်သ့ၣ်, ဒုးကူၣ်သ့ဘၣ်က့ၤဝဲမ့ၢ်သ့ၣ်, လၢဘၣ်မၤလိတၢ်အဆၢကတီၢ်န့ၣ် ကမၤလိတၢ်အဂ့ၤကတၢၢ်အဂီၢ်, ဒီးခါဆူညါန့ၣ် အမ့ၢ်သ့ၣ်ကမ့ၢ်ပှၤလုၢ်ဒိၣ်ပှ့ၤဒိၣ် ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးတနီၤဒုန့ၣ် လၢအမ့ၢ်သ့ၣ်သးလီဘၣ်ဝဲတၢ်ဖံးတၢ်မၤအဆၢကတီၢ်သ့ၣ်တဖၣ်န့ၣ် အိၣ်ဝဲဒၣ်လံ, ဒီးမုၢ်လၢ်ဝဲဒၣ်န့ၣ်လီၤ. ဒီးပၢ်ဧၢ, ပထံၣ်ဘၣ်လၢတနီၤနီၤဒုန့ၣ် လဲၤသးလၢအဂ့ၢ်အဝီန့ၣ်အိၣ်ဝဲ, ဒီးတနီၤနီၤဒုန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဘူၣ်တၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ပစံးဘျုးနၤလၢတနီၤနီၤန့ၣ် ဒိးန့ၢ်ဘၣ်ဝဲတၢ်ဖံးတၢ်မၤ, ဒီးမၤဘၣ်ဝဲဂ့ၤဘၣ်အဃိတၢ်ဘျုးလီၤ. တနီၤနီၤဒုန့ၣ် ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အိၣ်ဝဲအဃိပၢ်ဧၢ, ဝံသးစူၤလီၤ သုကျဲကတဲာ်ကတီၤန့ၢ်တၢ်ဖံးတၢ်မၤလၢပဖိပလံၤသးစၢ်သ့ၣ်တဖၣ်အံၤအဂီၢ်အဂ့ၤကတၢၢ်, ဒီးအမ့ၢ်သ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲတၢ်ဖံးတၢ်မၤလၢဟဲလၢကစၢ်သးဘိယွၤအအိၣ်, ဒီးကမၤဘၣ်ဝဲတၢ်ဖံးတၢ်မၤအဂ့ၤကတၢၢ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးတနီၤဒုန့ၣ် လၢတၢ်ဖံးတၢ်မၤအပူၤလံ, ပၢ်ဧၢ, လၢတၢ်ဖံးတၢ်မၤအပူၤ အမ့ၢ်သ့ၣ်တၢ်အိၣ်မူန့ၣ် ကကဲထီၣ်ဒၣ်ဝဲ တၢ်ကပီၤအဂ့ၤကတၢၢ်ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပထံၣ်ဘၣ်ဖိတနီၤလီၤ. ခီဖျိလၢအလီၢ်အလၤထီၣ်ထီၣ်, ခီဖျိလၢ အမ့ၢ်သ့ၣ်ဒိးန့ၢ်ဘၣ်တၢ်ဘူၣ်တၢ်လဲအါဝီဒုန့ၣ် ပထံၣ်ဘၣ်လၢ အမ့ၢ်သ့ၣ်တဖၣ်န့ၣ် မ့မ့ၢ်လၢ မၤလိတၢ်အခါမ့ၢ်ဂ့ၤ, ဒီးလၢတနုာ်လီၤတၢ်ဖံးတၢ်မၤအခါန့ၣ် ပထံၣ် မ့ၢ်မးကဲထီၣ်မၤဒိကွၢ်လိဒိထီၣ်ထီ, ဒီးမ့ၢ်မးပှၤသ့ၣ်တဖၣ်လၢပာ်ဒိၣ်နၤသန့ၤအသးလၢနၤလီၤ. သနာ်က့ တုၤဃီၤလၢတၢ်ဖံးတၢ်မၤအပူၤ အလီၢ်ဖိအိၣ်ထီၣ်ဒီးပထံၣ်ဘၣ်လၢအမ့ၢ်သ့ၣ် အစုသ့ၣ်တဖၣ်န့ၣ် ဖီၣ်ဝဲဒၣ်လၢဘံယၤ, ဒီးပထံၣ်ဘၣ်လၢအမ့ၢ်သ့ၣ်တၢ်အိၣ်မူန့ၣ် ကဖုၣ်ကဖးထီၣ်, ဒီးပကွၢ်ဒီးပသးတမုာ်ဘၣ်. သနာ်က့ပၢ်ဧၢ, ပစံးဘျုးနၤလၢပဆၢဂ့ၤဆၢဝါအမ့ၢ်သ့ၣ်သ့အဃိတၢ်ဘျုးလီၤ. အဃိပဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်ပဖိသးစၢ်သ့ၣ်တဖၣ်အံၤ ကပူၤက့ၤလၢတၢ်တဂ့ၤတဝါသ့ၣ်တဖၣ်အံၤအပူၤ, ဒီးအမ့ၢ်သ့ၣ်တဖၣ်န့ၣ် ပာ်တ့ၢ်ကွံာ်ဝဲကန့ၢ်, ဒီးအမ့ၢ်သ့ၣ်တဖၣ်တၢ်အိၣ်မူန့ၣ် ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ တလ့ၢ်ကျဲကျဲကပူၤလၢကစၢ်သးဘိယွၤအပူၤ ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံးဖိတနီၤလီၤ. တုၤဃီၤလၢကဘၣ်ဆီဟံၣ်ဆီဃီအဆၢကတီၢ်န့ၣ် ကအိၣ်ဝဲစ့ၢ်ကီးန့ၣ်လီၤ. ဒီးလၢတၢ်ဆီဟံၣ်ဆီဃီအဖီခိၣ်န့ၣ် ပၢ်ဧၢ, သးသမူတံၤသကိးန့ၣ် ကမ့ၢ်ဒၣ်ဝဲ တၢ်စူၢ်တၢ်နာ်ဒ်သိးသိးလိာ်သးအဖီခိၣ်အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပဖိသးစၢ်ကိးဒံနီၢ်ဂၤဒဲးန့ၣ်လီၤ. တၢ်ပာ်စီဆှံ နီၢ်ခိနီၢ်သးန့ၣ် ကအိၣ်ဝဲဒၣ်လၢအမ့ၢ်သ့ၣ်သူၣ်ကံၢ်သးလဲပူၤ ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ. ပသ့ၣ်နီၣ်ဘၣ်က့ၤ ပမိၢ်သးစၢ်, ပမိၢ်သးပှၢ်, ပမိၢ်လၢမံတူၢ်ပှၢ်တီၤဆၢကတီၢ်သ့ၣ်တဖၣ်န့ၣ်လီၤ. ပၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်ပမိၢ်သ့ၣ်တဖၣ်, ပဖိမုၣ်ဖိမၢၤသ့ၣ်တဖၣ် လၢတၢ်လီၢ်အါပူၤအါတီၤန့ၣ်လီၤ. ပၢ်ဧၢ, လၢသးပှၢ်ဆၢကတီၢ် တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့တလၢပှဲၤလၢၤဘၣ်, ဒီးပသ့ၣ်ညါဘၣ်လၢတၢ်တိၢ်နီၣ်သ့ၣ်တဖၣ်လဲၣ် တဂ့ၤလၢၤဘၣ်. သနာ်က့ပၢ်ဧၢ, ပထံၣ်ဘၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢသးခုလၢနပူၤ အဃိသတးန့ၣ် ပထံၣ်ဘၣ်လၢ မ့ၢ်ထံၣ်ဘၣ်ပဝဲဖိလံၤသ့ၣ်တဖၣ်ဒၣ်လဲာ်န့ၣ် အိၣ်ဒီးတၢ်သူၣ်ခုသးခုအဃိတၢ်ဘျုး, မ့ၢ်အိၣ်လၢသးပှၢ်ဆၢကတီၢ် တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့သ့ၣ်တဖၣ် မ့ၢ်တလၢပှဲၤလၢၤသနာ်က့န့ၣ် ဟ့ၣ်ဘၣ်ဒံးအီၤမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတနံၤဂီၢ်တနံၤဂီၢ်, ဒီးဒ်န့ၣ်အသိးလီၤပၢ်ဧၢ, ဟ့ၣ်ဘၣ်ဒံးအီၤမ့ၢ်သ့ၣ် တၢ်သူၣ်ခုသးခုလၢတနံၤဂီၢ်တနံၤဂီၢ်, ဒီးဆိၣ်ဂ့ၤဘၣ်စ့ၢ်ကီး ဖိလံၤလၢအံးထွဲကွၢ်ထွဲအီၤမ့ၢ်သ့ၣ်ကိးဒံးနီၢ်ဂၤန့ၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပမိၢ်တနီၤ လၢထီဘိဒီးထီဘိန့ၣ် ဆၢဂ့ၤဆၢဝါပှၤလၢတၢ်ထုကဖၣ်, ထီဘိဒီးထီဘိန့ၣ် ပအိၣ်ဘံပှၤလၢတၢ်ထုကဖၣ်အဃိ အိၣ်ဝဲအဃိပၢ်ဧၢ, ပစံးဘျုးနၤလီၤ. ကစၢ်ဖိမုၣ်ဖိမၢသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးန့ၣ်တက့ၢ်. ဒီးပၢ်ဧၢ, ကျါလီၤ, ပသ့ၣ်နီၣ်ဘၣ်က့ၤ ပမိၢ်သးစၢ်သ့ၣ်တဖၣ်န့ၣ်လီၤ. ပသုတမ့ၢ်မိၢ်သ့ၣ်တဖၣ်လၢနာ်န့ၢ်လီၤပဂံၢ်ပဘါ နာ်န့ၢ်လီၤဖိပှၤတဂ့ၤ, မ့ၢ်တခီန့ၣ် ပကမ့ၢ်ပတၢ်အိၣ်မူ ကကဲထီၣ်မးတၢ်ဆိၣ်ဂ့ၤလၢဖံးပူၤဃီပူၤအဒိၣ်ကတၢၢ်လီၤ. ပတၢ်အိၣ်မူကမ့ၢ်ဒၣ်ဝဲလၢကစၢ်သးဘိယွၤအလၤကပီၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပသုတအိၣ်မံခ့မံသပ့ၤလီၤလၢ တၢ်ကွဲန့ၢ်လွဲန့ၢ်အကလုာ်ကလုာ်အမျိုးမျိုးပူၤတဂ့ၤ အဂီၢ် ဒုးနၢ်ပၢၢ်ဘၣ်ဝဲမ့ၢ်သ့ၣ်, ဒုးကူၣ်သ့ဘၣ်ဝဲမ့ၢ်သ့ၣ်, အဂ့ၢ်ဒ်လဲၣ်, လၢတၢ်ဆၢကတီၢ်လၢပဒိးန့ၢ်ဘၣ်အါတီၤ လၢပကရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤ တၢ်ဆၢကတီၢ်အိၣ်အသိးန့ၣ်, ပိာ်မုၣ်ကရၢဆၢကတီၢ်စ့ၢ်ကီးအိၣ်ဝဲဒၣ်, ပဝဲပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပဒိးန့ၢ်ဘၣ်ဝဲတၢ်ခွဲးတၢ်ယာ်ဂ့ၤကျဲၤလီၤဆီဆီ အဆၢကတီၢ်န့ၣ်အိၣ်ဝဲဒၣ်န့ၣ်လီၤ. အဃိပၢ်ဧၢ, ဆၢကတီၢ်ဒ်သိးအံၤန့ၣ် ပဝဲဖိမုၣ်ဖိမၢၤသ့ၣ်တဖၣ်န့ၣ် ပကပာ်သူၣ်ပာ်သးက့ၤအီၤ, ပကပာ်လုၢ်ပာ်ပှ့ၤက့ၤအီၤလၢ ပတၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ပသ့ၣ်နီၣ်ဘၣ်က့ၤဖိမုၣ်ဖိမၢၤတနီၤလၢ ဘၣ်မ့ၢ်သ့ၣ်လဲၤဖံးလိမၤလိတၢ်လၢ ထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်, ဒီးတနီၤန့ၣ် လဲၤအိၣ်လဲၤဆိးဝဲဒၣ်လဲာ်န့ၣ် အိၣ်ဝဲဒၣ်န့ၣ်လီၤ. ပၢ်ဧၢ, အံးထွဲကွၢ်ထွဲဘၣ်က့ၤ ပဖိမုၣ်ဖိမၢၤသ့ၣ်တဖၣ်အံၤ လၢမၤလိတၢ်အဆၢကတီၢ် ကမၤလိဘၣ်ဝဲတၢ်ဂ့ၤဘၣ်ဘၣ်, ကဖျိထီၣ်ဘၣ်ဝဲဂ့ၤဘၣ်ဘၣ် ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးန့ၣ် ပဒီပုၢ်ဝဲၢ် ပဖိမုၣ်ဖိမၢၤတနီၤလီၤ. ခီဖျိလၢ ဟံၣ်ဃီတၢ်လိၣ်ဘၣ်အဃိ, ဒီးအဝဲသ့ၣ်တဖၣ်န့ၣ် ဘၣ်ပာ်တ့ၢ်ဟံၣ်ဃီ, ဒီးဘၣ်လဲၤမၤတၢ်လၢတၢ်လီၢ်ဖးယံာ်ဖးယံာ် အိၣ်ဝဲဒၣ်န့ၣ်လီၤ. ပၢ်ဧၢ, တနီၤန့ၣ်လၢစက်ရုံပူၤ, တနီၤလၢဟံၣ်လၢဃီ, တနီၤလၢ တၢ်ဆါဟံၣ်တၢ်ဆါဒၢး, တနီၤလၢ တၢ်ဆါတၢ်ပှ့ၤအလီၢ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ပၢ်ဧၢ, တၢ်ဘၣ်ထွဲသ့ၣ်တဖၣ်န့ၣ် ကမ့ၢ်ဒၣ်ဝဲ တၢ်ဘၣ်ထွဲလၢအမုာ်လၢအဂ့ၤ, ဒီး တၢ်ဘၣ်ထွဲလၢဟံၣ်လၢဃီသ့ၣ်တဖၣ်စ့ၢ်ကီးပၢ်ဧၢ, ကမ့ၢ်ဒၣ်ဝဲတၢ်ဘၣ်ထွဲလၢအဂ့ၤ, ကပူၤဖျဲးစ့ၢ်ကီးဒီးတၢ်ကွၢ်တလီၤ, ကပူၤဖျဲးစ့ၢ်ကီးဒီးတၢ်ပာ်ဒ့ၣ်ပာ်ကမၣ်, ကပူၤဖျဲးစ့ၢ်ကီးဒီး တၢ်ကူၣ်အၢလၢအတဂ့ၤသ့ၣ်တဖၣ်အဂီၢ်ပၢ်ဧၢ, ပၢၤဃာ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. လၢအဝဲသ့ၣ်တၢ်ဖံးတၢ်မၤအပူၤန့ၣ် ကမၤဘၣ်ဝဲဂ့ၤကတၢၢ်လၢတၢ်သူၣ်ခုသးခု, တၢ်ဂံၢ်တၢ်ဘါလၢလၢပှဲၤပူၤအဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပမိၢ်မုၣ်ကမဲဖိဃဲသ့ၣ်တဖၣ်န့ၣ်လီၤ. ပၢ်ဧၢ, ဟ့ၣ်ဘၣ်ဝဲမ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတၢ်လၢအလိၣ်ဒီးဝဲမ့ၢ်သ့ၣ်တဖၣ်န့ၣ် မၤလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပသ့ၣ်နီၣ်ဘၣ်စ့ၢ်ကီးပဟံၣ်ဖိ ပဟံၣ်ဒူၣ်ဃီထၢတနီၤ လၢဘၣ်ကွၢ်ဆၢၣ်မဲာ်ဝဲဒၣ်လၢဟံၣ်ပူၤဃီပူၤ, ခီဖျိလၢဖိဝါသ့ၣ်တဖၣ် အိၣ်တၢ်အီၣ်တၢ်အဃိ, ခီဖျိလၢဖိဝါသ့ၣ်တဖၣ် လိာ်ခိၣ်လိာ်ကွဲအဃိ, ခီဖျိလၢတၢ်စူၢ်တၢ်နာ်သ့ၣ်တဖၣ် တဒ်သိးလိာ်သးအဃိသ့ၣ်တဖၣ်န့ၣ်အိၣ်ဝဲ. ပၢ်ဧၢ, ပဟံၣ်ဒူၣ်ဃီထၢသ့ၣ်တဖၣ်အံၤန့ၣ် ကဒိးန့ၢ်ဘၣ်က့ၤဝဲ တၢ်သူၣ်မံသးမုာ်, တၢ်သူၣ်ခုသးခု လၢဟဲလၢကစၢ်သးဘိယွၤအအိၣ်, ဒီး အဝဲမ့ၢ်သ့ၣ်အဟံၣ်ပူၤန့ၣ် ကမ့ၢ်က့ၤတၢ်မုာ်တၢ်ခုၣ်, ကမ့ၢ်က့ၤတၢ်သူၣ်ခုသးခုအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ, ပဟံၣ်ဖိဃီတနီၤနီၤလီၤ, အိၣ်လၢတၢ်တဘၣ်လိာ်ဖိးဒ်ဒ်မ့ၢ်တၢ်လီၤဖးသ့ၣ်တဖၣ်န့ၣ်အိၣ်ဝဲ. ဒီးပၢ်ဧၢ, မ့ၢ်ဘၣ်ကစၢ်သးဘိယွၤအသးလီၤ, တၢ်နၢ်ပၢၢ်လိာ်အသးသ့ၣ်တဖၣ်န့ၣ်ကအိၣ်ဝဲ. ဒီးတၢ်ဃူတၢ်ဖိး တၢ်ဘၣ်လိာ်ဖိးဒ့န့ၣ် ကအိၣ်က့ၤဝဲဒၣ်လၢ အမ့ၢ်သ့ၣ်ဟံၣ်ပူၤဃီပူၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဝဲကစၢ်ဖိမုၣ်ဖိခွါ လၢစူၢ်က့ၤနာ်က့ၤနၤ အၢၣ်လီၤတူၢ်လိာ်နၤသ့ၣ်တဖၣ်ကိးဒံနီၢ်ဂၤဒဲးလီၤ. ဒ်ပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အသိးန့ၣ် ပကအိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ လၢပတၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးတၢ်အဲၣ်ဖးကစၢ်သးဘိယွၤအကလုၢ်ကထါ ကအိၣ်ဝဲဒၣ်လၢပတၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးတၢ်အဲၣ်ကတိၤတၢ်ဒီးကစၢ်သးဘိယွၤလၢတၢ်ထုကဖၣ်န့ၣ် ကအိၣ်ဝဲဒၣ်လၢပတၢ်အိၣ်မူပူၤကိးဒံ ကိးလၢအနံၤဒဲး ကိးလၢကဆၢကတီၢ်ဒဲးန့ၣ် ကအိၣ်ဝဲအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးတၢ်သူၣ်မံသးမုာ် တၢ်သူၣ်ခုသးခု တၢ်အီၣ်ကူအီပှဲၤ တၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ပကဒိးန့ၢ်ဘၣ်အီၤလၢကစၢ်သးဘိယွၤအအိၣ် ကိးဒံနီၢ်ဂၤဒဲး ကိးဒူၣ်ကိးထၢဒဲးအဂီၢ် ပၢ်ဧၢ, ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဖဲခရံာ်တၢ်အိၣ်ဖှိၣ်ဖဲအံၤ, ဒီးတကးဒံးဘၣ်ပၢ်ဧၢ, ပစံးဘျုးနၤလီၤ. ပအိၣ်ဘၣ်ဒီးပခိၣ်ပနၢ်, ပသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပအိၣ်ဘၣ်ဒီးပမုၢ်ဂၢ်ပဖါတံၢ်, ပဖံဖုလၢအအဲၣ်ပှၤသ့ၣ်တဖၣ်, ထီဘိဒီးထီဘိ ဘိၣ်ဘံပှၤလၢတၢ်ထုကဖၣ်, ထီဘိဒီးထီဘိ ဘၣ်ယိၣ်ဒၣ်လၢပဝဲဖိလံၤသ့ၣ်တဖၣ်အဂီၢ် လၢပတနၢ်ဟူဘၣ်ကစၢ်သးဘိယွၤအကလုၢ်ကထါ, ပကယံၤဒီးကစၢ်သးဘိယွၤ အဃိအမ့ၢ်သ့ၣ်န့ၣ် ထီဘိဒီးထီဘိန့ၣ် ဘၣ်ယိၣ်ဒၣ်လၢပဂီၢ်, ဒီးသုကျဲၤတၢ်အဂ့ၤဒီးအဂ့ၤကတၢၢ်လၢပဂီၢ်န့ၣ်လီၤ. ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးခိၣ်နၢ်ဒ်သိးအံၤအဃိတၢ်ဘျုးလီၤ. ဒ်နဆိၣ်ဂ့ၤတ့ၢ်လံအမ့ၢ်သ့ၣ်တၢ်အိၣ်မူအသိး ခါဆူညါစ့ၢ်ကီး ပၢ်ဧၢ, အိၣ်ဘၣ်ဒီးအဝဲမ့ၢ်သ့ၣ် လဲၤတၢ်ဒီးအဝဲမ့ၢ်သ့ၣ် ဟ့ၣ်ဘၣ်အဝဲမ့ၢ်သ့ၣ် တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အကျါ ပတံၤ ပှၤပၢၤလီၢ်ဆ့ၣ်နီၤတၢလီၤ. ပတံၤထူထူအဖီပၢ် ပသ့ၣ်ညါလၢအဝဲအိၣ်ဒီး 30 ပီၢ်အဃိ သးကညီၤဒီးမၤဘျါက့ၤအီၤ, ဒုးအိၣ်ဆူၣ်ဒုးအိၣ်ချ့ဒံးအီၤ, ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်တိၢ်နီၣ်သ့ၣ်တဖၣ် ကဂ့ၤက့ၤဝဲအဂီၢ်ဆိၣ်ဂ့ၤဘၣ်အီၤ, ဒီးဒ်န့ၣ်အသိးလီၤ ပသ့ၣ်နီၣ်ဘၣ်စ့ၢ်ကီး ပညါစးစီမူၣ်လီၤ. ခီဖျိလၢ အဝဲ အပူၤကွံာ်ခါ အဝဲကွဲးသးအဃိဒီးအပူၤလီၢ်သ့ၣ်တဖၣ်န့ၣ် ကဘျါက့ၤအဂ့ၤဂ့ၤကျဲၤ ကအိၣ်ဆူၣ်အိၣ်ချ့သူၣ်ဖှံသးညီက့ၤဝဲ, ဒီးအဝဲဟဲတုၤက့ၤဝဲလၢပသိးပကျါကန့ၢ်က့ၤဝဲဂ့ၤဘၣ်အဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပသ့ၣ်နီၣ်ဘၣ်စ့ၢ်ကီး ပညါအဲၣ်ခူမိၢ်အိၣ်စ့ၢ်ကီးဒီးစံၣ်စိၤသွံၣ်စိၤသ့ၣ်တဖၣ်အံၤ သးကညီၤမၤဘျါက့ၤအီၤ ဒ်အမ့ၢ်ကစၢ်ဖိမုၣ်တဂၤ လၢအအဲၣ်နၤဒီးတကးဒံးဘၣ် အဲၣ်နတၢ်မၤ ဒီးမၤဝဲအသိး ကမၤဘၣ်ဒံးဝဲဂ့ၤကျဲၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. သ့ၣ်နီၣ်ဘၣ်စ့ၢ်ကီး ပညါသရၣ်မုၣ်အံၣ်ဆိလီၤ. ပၢ်ဧၢ, အဝဲထီဘိဒီးထီဘိန့ၣ် ဆၢဒီးဟဲဝဲဒၣ်လၢကစၢ်တၢ်လုၢ်ဟံၣ်ပူၤလီၤ. ဒီးပသ့ၣ်ညါဘၣ်လၢအဝဲန့ၣ်အိၣ်ဒီးစံၣ်စိၤသွံၣ်စိၤသွံၣ်တအိၣ်အဃိသတးန့ၣ် ပထံၣ်ဘၣ်လၢတၢ်သဝါန့ၣ်ထီၣ်အီၤ, ဒီးသနာ်က့န့ၣ် ပထံၣ်ဃီၤလၢ အဘူးလၢအလဲၤတုၤဝဲတုၤဝဲအလီၢ် ဒ်သိးလၢတၢ်ပာ်ဖှိၣ်သးသၢဂၤသ့ၣ်တဖၣ်န့ၣ် အမ့ၢ်သ့ၣ်အဝဲန့ၣ်ထီဘိဒီးမၤဝဲန့ၣ်လီၤ. အဃိသတးပၢ်ဧၢ, ဟ့ၣ်ဘၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်သးဆၢဟဲဝဲအသိး ကဟဲတုၤဘၣ်ဝဲဒံးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီး အကျါလီၤ ပသရၣ်မုၣ်လ့ အဝဲခဲအံၤန့ၣ်အိၣ်ဒီးဃူဒီးသး, ဒီးပသ့ၣ်ညါဘၣ်လၢအဝဲတလါအံၤတီၢ်ပူၤန့ၣ် ကဘၣ်အိၣ်ဖျဲၣ်အဖိန့ၣ်လီၤ. အဃိသတးပၢ်ဧၢ, ဖိဒိၣ်မုၣ်န့ၣ် ကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဆၢကတီၢ်ဘၣ်န့ၣ် ကအိၣ်ဖျဲၣ်ဘၣ်န့ၢ်အဖိ ဂ့ၤဂ့ၤဘၣ်ဘၣ် က့ၢ်ဂီၤလၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤမၤစၢၤအီၤန့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢအပူၤကွံာ်ခါလီၤ ပဒီပုၢ်ဝဲၢ်တနီၤ ပသရၣ်မုၣ်တနီၤ အမ့ၢ်သ့ၣ်တဖၣ်န့ၣ် အိၣ်ဖျဲၣ်ဘၣ်ဝဲအဖိဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ အကျါပသ့ၣ်နီၣ်ဘၣ်စ့ၢ်ကီး ပသရၣ်မုၣ်ဒါ အဝဲန့ၣ်တဘျီတခီၣ်န့ၣ် အိၣ်ဒီးကံဘှါအဃိသတး တၢ်မၤတံာ်တာ်အိၣ်ဝဲတၢ်ဂ့ၢ်တခါ, ဒီးပသ့ၣ်ညါလၢအဝဲတၢ်အီၣ်တၢ်အီအဖီခိၣ်န့ၣ် ကပလီၢ်ပသးအဂီၢ် ဆိၣ်ဂ့ၤသးကညီၤမၤစၢၤအီၤ, ဒုးနၢ်ပၢၢ်အီၤ ဒုးကူၣ်သ့အီၤ, တၢ်လၢအတဖီၣ်ဒီးအီၤန့ၣ် သုတထီၣ်ဝဲတဂ့ၤအဂီၢ် ပၢ်ဧၢ, ပၢၤဃာ်အီၤန့ၣ်တက့ၢ်. ဒီးပဝဲလၢပမၤသကိးတၢ် ပကျါလီၤ ပညါဖိဘျုးသ့ၣ်မိၢ်န့ၣ် အဝဲအိၣ်ဒီး တၢ်ကသနာ်က့န့ၣ် ပထံၣ်ဘၣ်လၢ ကစၢ်ဖိမုၣ်တဂၤအံၤန့ၣ် မုၢ်လၢ်တၢ်လၢနၤန့ၣ်လီၤ. အဃိမၤဘျါက့ၤအီၤဂ့ၤကျဲၤ, ဒီးကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢလၢပှဲၤပှဲၤပူၤအီၤ ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပဝဲလၢ အိၣ်တ့ၢ်အဂၤသ့ၣ်တဖၣ်န့ၣ် ပၢ်ဧၢ, ပထံၣ်ဘၣ်လၢ ပ ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ဒီးပထံၣ်ဘၣ်လၢပသရၣ်သရၣ်မုၣ်သ့ၣ်တဖၣ်အံၤန့ၣ် ပထံၣ်ဘၣ်လၢမ့ၢ်ပှၤကစုဒုသ့ၣ်တဖၣ်, ဒီးပထံၣ်ဘၣ်လၢမ့ၢ်ပှၤလၢအိၣ်ဒီးတၢ်ဆီၣ်လီၤသးသ့ၣ်တဖၣ်, ဒီးပကွၢ်လိအီၤတတုာ် ပလုၢ်အီၤတတုာ်စ့ၢ်ကီးန့ၣ် ပၢ်ဧၢ ပအၢၣ်လီၤစ့ၢ်ကီးန့ၣ်လီၤ. ဒီးပဒိးန့ၢ်ဘၣ်ပခိၣ်ပနၢ်သ့ၣ်တဖၣ်အံၤ မ့ၢ်ဒၣ်ထဲပှၤကူၣ်ဘၣ်ကူၣ်သ့ ပှၤလုၢ်ဒိၣ်ပှ့ၤဒိၣ် ပှၤကစုဒုသ့ၣ်တဖၣ်အဃိ ပၢ်ဧၢ တၢ်ဘျုးလီၤ. အဝဲသ့ၣ်တဖၣ်အံၤန့ၣ် တၢ်အိၣ်မူန့ၣ် ကဲထီၣ်မးဒိကွၢ်လိ ဒိၣ်ထီၣ်ထီလၢပဂီၢ်အဃိ ပၢ်ဧၢ တၢ်ဘျုးလီၤ. အဃိ ပဝဲဖိလံၤသ့ၣ်တဖၣ်အံၤစ့ၢ်ကီးန့ၣ် ပၢ်ဧၢ ပအိၣ်ဘၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ဒီးပအိၣ်ဘၣ်ဒီးမ့ၢ်သုးသ့ၣ် သကဲးပှၤလၢအဂ့ၤသ့ၣ်တဖၣ် အိၣ်ဝဲအသိးန့ၣ် ပကကွၢ်လိအီၤ, ဒီးပကမၤလိအီၤ, ဒီးအမ့ၢ်သ့ၣ်လၢဟ့ၣ်ခီဟ့ၣ်နီၤပှၤလၢတၢ်စူၢ်တၢ်နာ်သ့ၣ်တဖၣ်အံၤစ့ၢ်ကီး ပၢ်ဧၢ, ပကမ့ၢ်ဖိသ့ၣ်တဖၣ်လၢအိၣ်မူပိာ်ထွဲလဲၤတၢ်ဒ်တၢ်ဘၣ်ကစၢ်သးဘိယွၤအသးအဂီၢ် ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်တိာ်သ့ၣ်တဖၣ်န့ၣ်လီၤ. တိာ်တဒၢလၢကစၢ်သးဘိယွၤအမဲာ်ညါဘၣ်. ပၢ်ဧၢ, ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးလၢပဝဲလၢပမၤသကိးတၢ်အပူၤစ့ၢ်ကီးန့ၣ်လီၤ. ပကအိၣ်ဒီးတၢ်နၢ်ပၢၢ်လိာ်သး, ပကအိၣ်ဒီးတၢ်ဃူတၢ်ဖိး, ပကအိၣ်ဒီးတၢ်ဆီၣ်လီၤသး, ဒီးပသးခီၣ်ရှ့ၣ်သ့ၣ်တဖၣ်န့ၣ် ကဆှီဝဲ, ဒီးပတၢ်ထံၣ်သ့ၣ်တဖၣ်အဖီခိၣ်စ့ၢ်ကီး ကဂ့ၤဝဲအဖီခိၣ်အဂီၢ်, ပလိၣ်ဘၣ်ကစၢ်သးဘိတၢ်မၤစၢၤ, ဝံသးစူၤဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. လၢပကစၢ်အကၠိကရၢၢ်ပူၤန့ၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်ဖိပလံၤ ပဖုသ့ၣ်တဖၣ်လၢ ဟဲအိၣ်ကဒုဝဲသ့ၣ်တဖၣ်စ့ၢ်ကီးအိၣ်ဝဲ, ပၢ်ဧၢ, ဟ့ၣ်ဘၣ်မ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤကိးဒံနီၢ်ဂၤဒဲး, ဟ့ၣ်ဘၣ်မ့ၢ်သ့ၣ် သးအဂံၢ်ဘါလၢလၢပှဲၤပှဲၤ, တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးပၢ်ဧၢ, တၢ်ဆိၣ်ဂ့ၤကျဲအသီသီန့ၣ် အမ့ၢ်သ့ၣ်တဖၣ်စ့ၢ်ကီးကဒိးန့ၢ်ဘၣ်ဝဲ, ဒီးပနာ်လၢအမ့ၢ်သ့ၣ်ဒိးန့ၢ်ဘၣ်ဝဲလံ. ဒီးပၢ်ဧၢ, မ့ၢ်ဘၣ်ကစၢ်သးဘိယွၤအသးလီၤ. ဆၢကတီၢ်ဘၣ်ဒီးအမ့ၢ်သ့ၣ်န့ၣ် ကက့ၤအိၣ်က့ၤဆိးဘၣ်ဒံးလၢ ဒူသဝီဟံၣ်ဃီ, ဒီးအမ့ၢ်သ့ၣ်တဖၣ်န့ၣ် ကက့ၤသူၣ်ထီၣ်ဘၣ်က့ၤဝဲဒံး အဝဲအဂီၢ်ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးန့ၣ်လီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပထံပကီၢ်တဘ့ၣ်အံၤတၢ်အိၣ်သးလီၤ. ပၢ်ဧၢ, တအိၣ်တဒၢလၢ ကစၢ်သးဘိယွၤအခီၣ်ထံးမဲာ်ညါဘၣ်. တၢ်မုာ်တၢ်ခုၣ်, တၢ်မ့ၢ်တၢ်တီ, တၢ်တီတၢ်လိၤန့ၣ် ပသးလီလီၤ. ပမၤလၢပဂံၢ်ပဘါတသ့ဘၣ်. ပမၤသ့ထဲလၢလီၤကစၢ်သးဘိယွၤအဂံၢ်ဘါအဃိ ပၢ်ဧၢ, ပကွၢ်ထီၣ်တ့ၢ်လံ, ပဃ့ထီၣ်တ့ၢ်လံ, ဒီးပဃ့ကဒီးလီၤ. ပသးတဟးဂီၤဘၣ်. အဂ့ၢ်ဒ်လဲၣ်, ပှၤလၢအမၤဘၣ်လီၤဘၣ်စးန့ၢ်ပှၤသ့န့ၣ်မ့ၢ်ဒၣ်ထဲကစၢ်သးဘိယွၤတဂၤဧိၤအဃိန့ၣ်လီၤ. အဃိပၢ်ဧၢ, ပထံပကီၢ်တဘ့ၣ်အံၤန့ၣ် ကမုာ်ကခုၣ်က့ၤဝဲ, ကအိၣ်ဆူၣ်အိၣ်ချ့က့ၤဝဲ, ကသးခုဘၣ်က့ၤဝဲလၢအဆိအချ့အဂီၢ်ပၢ်ဧၢ, ဝံသးစူၤလီၤ. မၤဘၣ်လီၤဘၣ်စးက့ၤန့ၢ်ပှၤန့ၣ်တက့ၢ်. ဒီးပဒီပုၢ်ဝဲၢ်လၢ ကူၣ်ထီၣ်တၢ်လၢအအၢသ့ၣ်တဖၣ်ဒုန့ၣ် အဝဲဒုန့ၣ် ကကူၣ်ထီၣ်ဝဲ, ကဆိကမိၣ်ဝဲအမျိုးမျိုးန့ၣ် ကဆိကမိၣ်ဝဲသ့လီၤ. သနာ်က့ပၢ်ဧၢ, နဒီတဒၢန့ၢ်ပှၤသ့လီၤ. တၢ်လၢအတဂ့ၤသဝါသ့ၣ်တဖၣ်အံၤန့ၣ် အသုတဘၣ်လၢပထံဖိကီၢ်ဖိလၢ အသုတဘၣ်လၢပဒူသဝီဖိသ့ၣ်တဖၣ်လၢတဂ့ၤအဂီၢ်ပၢ်ဧၢ, ပကဘၣ်က့ၤပထံပကီၢ်ပဒူသဝီ သ့ၣ်တဖၣ်, ဒီးပဘၣ်က့ၤပထံဖိကီၢ်ဖိ, ပထံဖိကီၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, လၢတၢ်အိၣ်သးဒ်အံၤအဖီခိၣ်န့ၣ် ပစံးဘျုးနၤဒိၣ်နီၢ်မးန့ၣ်လီၤ. ပအိၣ်ဘၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢ အဲၣ်မၤဂ့ၤမၤစၢၤတၢ် တနီၤလီၤ မုာ်သးမၤကလီ ဟ့ၣ်လီၤသးလၢာ်ဂံၢ်လၢာ်ဘါ, ပၢဘၣ်အီၤမ့ၢ်သ့ၣ်တၢ်အိၣ်မူ, ဒီတဒၢဘၣ်အီၤမ့ၢ်သ့ၣ်တၢ်အိၣ်မူ, ဒီးဒ်အီၤမ့ၢ်သ့ၣ် ဒ်ဆှၢတၢ်ဖိတၢ်လံၤသ့ၣ်တဖၣ်န့ၣ် ကလူၤကတူၢ်ဝဲဒၣ်လၢ ပှၤလၢအလိၣ်ဘၣ်တၢ်သ့ၣ်တဖၣ်အဂ့ၢ်ကျဲၤအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢထံလီၢ်ကီၢ်ပူၤထံဂုၤကီၢ်ဂၤအါဒံအါဂၤ, ဒီးတနီၤဒၣ်လဲာ်ပၢ်ဧၢ, မ့ၢ်ဒၣ်လဲာ်ကလုာ်ဂၤ, ပှၤလၢတစူၢ်က့ၤနာ်က့ၤနၤသ့ၣ်တဖၣ်ဒၣ်လဲာ်အိၣ်ဝဲ အဝဲသ့ၣ်တဖၣ်န့ၣ် ယူာ်ဃီၤ ဆူတၢ်ဟ့ၣ်တၢ်မၤဘူၣ်မၤတီၤ, ဒီးတနီၤလၢတၢ်အီၣ်တၢ်အီ, တနီၤလၢတၢ်ပီးတၢ်လီ တၢ်လၢအလိၣ်ဘၣ်လိၣ်ဘၣ်သ့ၣ်တဖၣ်အဖီခိၣ်န့ၣ်, အဝဲသ့ၣ်တဖၣ်န့ၣ် ယူာ်ဃီၤဝဲဒၣ်တၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူ, ဆိၣ်ဂ့ၤဘၣ်ဆူထံန့ၣ်တၢ်ဖံးတၢ်မၤလၢဖံးမၤဝဲ, ဒီးဟ့ၣ်ဘၣ်အဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤထီထီတီတီ, ဒီးကစၢ်ဖိလၢတသ့ၣ်ညါ တတူၢ်လိာ်ကစၢ်သးဘိ တတူၢ်လိာ်ဘၣ်ဒ်ကစၢ်ခရံာ်သးဘိဒံးဒၣ်လဲာ်န့ၣ် ကမ့ၢ်က့ၤဖိသ့ၣ်တဖၣ်လၢ သ့ၣ်ညါက့ၤနၤ ပလၢၢ်ဘၣ်က့ၤနၤ အၢၣ်လီၤတူၢ်လိာ်က့ၤနၤလၢတၢ်မူပူၤအီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဒီတဒၢဘၣ်စ့ၢ်ကီး ပသရၣ်သရၣ်မုၣ်တနီၤ ပဖိပလံၤတနီၤလၢနုာ်လီၤ CDM သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပလိၣ်ဘၣ်ကစၢ်သးဘိယွၤတၢ်ဒီတဒၢလီၤ. ဒီးပထံၣ်ဘၣ်လၢတၢ်အိၣ်သးဒ်အံၤအဖီခိၣ်န့ၣ် လၢပုဂ္ဂလိကတၢ်ဆါဟံၣ်န့ၣ် ပထံၣ်ဘၣ်လၢတၢ်ကွၢ်ဟုၣ်ကွၢ်စူၣ်အိၣ်, တၢ်မဲာ်ချံသ့ၣ်တဖၣ်စ့ၢ်ကီးအိၣ်ဝဲအဃိ, ဒုးပူၤဖျဲးဘၣ်က့ၤ ပသရၣ်သရၣ်မုၣ်လၢတၢ်ဆါဟံၣ်တၢ်ဆါဒၢးအဖီခိၣ်မ့ၢ်ဂ့ၤ, ဒီးတနီၤလၢ တလဲၤဒီးသဲးလိတၢ်သ့ၣ်တဖၣ် အဖီခိၣ်မ့ၢ်ဂ့ၤ, ပၢၤဘၣ်အဝဲသ့ၣ်တၢ်ဃ့ၢ်ထီၣ်ခါလီၤ, ဒီးပၢၤဘၣ်အဝဲသ့ၣ်တၢ်အိၣ်လၢတၢ်အိၣ်ဆိးလီၢ်ပူၤ, အံးထွဲကွၢ်ထွဲဒီးပၢၤဃာ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးပခိၣ်ပနၢ်တနီၤ, ပဒီပုၢ်ဝဲၢ်တနီၤ, ပထံဖိကီၢ်ဖိတနီၤ, လၢဘၣ်တၢ်ဖီၣ်ဃာ်စၢဃာ်အီၤလၢတၢ်တီတၢ်လိၤအပူၤန့ၣ် အိၣ်ဝဲဒၣ်တဘျုးဒ်တဘျုးဂၤလီၤ. ဂီၢ်မုၢ်ဂီၢ်ပၤစ့ၢ်ကီးန့ၣ်လီၤ. ကထူၣ်ဖျဲးဘၣ်က့ၤလၢအဆိအချ့ကိးဒံနီၢ်ဂၤဒဲး, ဒီးမ့ၢ်သ့ၣ်တၢ်အိၣ်မူပူၤလီၤ. ကပူၤဖျဲးဒီးစံၣ်ကၠီယဲန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤသပှၢ်ပှၢ်လီၤ. ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးကစၢ်ဖိမုၣ်ဖိခွါ လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢအဲၣ်နၤ, အဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဲၣ်ပှဲၤခရံာ်တၢ်အိၣ်ဖှိၣ်, ဒီးတကးဒံးဘၣ် အဲၣ်ပှဲၤတဂၤဘၣ်တဂၤသ့ၣ်တဖၣ်န့ၣ်လီၤ. ယူာ်ဃီၤဝဲဒၣ်အဝဲသ့ၣ်ဆူတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ, ဒီးလူလီၤဂာ်လီၤနတၢ်ဆိၣ်ဂ့ၤမူခိၣ်တၢ်ထူၣ်ဖျိလၢအလိၤ, ကဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်ဒံးအလီၢ်, ဒီးဆိၣ်ဂ့ၤဘၣ်စ့ၢ်ကီးဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်တဖၣ်န့ၣ်တက့ၢ်. ပၢ်ဧၢ, တနီၤနီၤဒၣ်လဲာ် ပတသ့ၣ်ညါအမံၤဘၣ်. သနာ်က့နသ့ၣ်ညါ အဝဲသ့ၣ်ထံထံဆးဆးလီၤတံၢ်လီၤဆဲးကိးဒံနီၢ်ဂၤဒဲးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပဃ့ထီၣ်ကိးထီၣ်ဘၣ်တၢ်ဆူနအိၣ်အဃိတၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဒီးဆိၣ်ဂ့ၤမၤလၢပှဲၤန့ၢ်တၢ်တိာ်တၢ်မုၢ်လၢ်တၢ်ပညိၣ်ကိးမံၤကိးမျိုးဒဲး, ဒီးတနီၤလၢတၢ်ဘၣ်ကွၢ်ဆၢၣ်မဲာ် တၢ်ဘၣ်ယိၣ်ဘၣ်ဘီအပူၤ ဝံသးစူၤ မၤဘၣ်လီၢ်ဘၣ်စးက့ၤန့ၢ်ကိးဒံနီၢ်ဂၤဒဲး, ဒီးပကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်မံသးမုာ်လၢလၢပှဲၤပှဲၤ လၢဟဲလၢကစၢ်သးဘိယွၤအအိၣ် ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဆၢကတီၢ်လၢအိၣ်လီၤတဲာ် အိၣ်စ့ၢ်ကီးဒီးတၢ်အုၣ်သး, ဒီးတၢ်မၤလိတၢ်ဟ့ၣ်ခီဟ့ၣ်နီၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ, တၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤ, တဆၢကတီၢ်တဆၢကတီၢ် တၢ်ခဲလၢာ်ကလဲာ်သးလၢအဂ့ၤဝီစ့ၢ်ကီး ပလိၣ်ဘၣ်နၤန့ၣ်လီၤ. ဝံသးစူၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပဃ့ထီၣ်ကိးထီၣ်တၢ်ခဲအံၤစ့ၢ်ကီး တမ့ၢ်လၢတၢ်လၢတၢ်ပှဲၤဘၣ်. ဝံသးစူၤလီၤ. ဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ပဃ့ထီၣ်တၢ်တမ့ၢ်လၢပတၢ်ဂ့ၤတၢ်ဝါဘၣ်. ထဲတမံၤလီၤ. ပဒိးသန့ၤထီၣ်ပသးလီၤလၢပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်မံၤအဃိ ပဃ့နၤပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ. အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ် ပနီၢ်သရၣ်မုၣ်ဟဲဆၢဒိၣ်နီၢ်မး လၢ တီခိၣ်ရိၣ်မဲန့ၢ်ပှၤလၢတၢ်ထုကဖၣ်, ဒီးလၢပိာ်မုၣ်ကရၢခၢၣ်စး ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒီး အခဲအံၤန့ၣ် ကမ့ၢ်ဝဲဒၣ်တၢ်သိၣ်လိ လၢပတံၤသရၣ်ဒိၣ် Doctor Aurelia န့ၣ်လီၤ. ဒီးပထံၣ်ဖျါလၢပတံၤအဝဲဒၣ်နုာ်လီၤလၢ Zoom အပူၤလံ. အဃိဒီးပသးခုဒိၣ်မး, ဒီးပစံးဘျုးဘၣ်အတံၤလၢဟ့ၣ်ပှၤသ့ၣ်တဖၣ်တၢ်ဆၢကတီၢ် လၢတနံၤညါအံၤ ကတီခိၣ်ရိၣ်မဲန့ၢ်ပှၤလၢတၢ်သိၣ်လိအဃိန့ၣ်လီၤ. အဃိဒီးအခဲအံၤ တၢ်ဆၢကတီၢ်လၢပတံၤဒိးန့ၢ်ဝဲ လၢလၢပှဲၤပှဲၤအံၤန့ၣ် ပဟ့ၣ်လီၤက့ၤလၢပတံၤသရၣ်အစုပူၤ လၢကသိၣ်လိပှၤလၢတၢ်သိၣ်လိအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. ယမ့ၢ် share screen ကသ့ဧါ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. တနံၤညါအံၤဒိးန့ၢ်ဘၣ်တၢ်ခွဲးတၢ်ယာ်လၢ ဘၣ်မၤလိသကိးကစၢ်ကလုၢ်ကထါ ဃုာ်ဒီး ခရံာ်ဖိလံၤပျဲၢ်ဘီၣ်လၢဆီတံသီ ဘၣ်ထွဲဒီးဆီတံသီသ့ၣ်တဖၣ်မ့ၢ်ဂ့ၤ, တံၤသကိးဂုၤဂၤသ့ၣ်တဖၣ်မ့ၢ်ဂ့ၤ, သကိးသကိးန့ၣ်လီၤ. တနံၤညါအံၤတၢ်မၤလိန့ၣ် ဘၣ်ဃးဒီး တၢ်ဂ့ၢ်န့ၣ်ဘၣ်ဃးဒီး သုမ့ၢ်မၤဘၣ်ပှၤဆံးကတၢၢ်အိၣ်သုကျါန့ၣ် မ့ၢ်သုမၤဘၣ်ယၤလီၤ. အဝဲန့ၣ်မ့ၢ်ခိၣ်တီလၢသရၣ်ဒိၣ်အဲၣ်လီၤလၢဟ့ၣ်ယၤ, ယဘၣ်ဟ့ၣ်အီၤတၢ်သိၣ်လိ, ယသ့ၣ်ညါလၢတၢ်သိၣ်လိဝဲအံၤ မ့ၢ်တၢ်လၢအရ့ဒိၣ်လၢပဝဲပှၤခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်, မ့ၢ်စ့ၢ်ကီးတၢ်စူၢ်တၢ်နာ် လၢဘၣ်ပာ်ဖျါအီၤ လီၤဆီဒၣ်တၢ်လၢခ့ခါမုၢ်ဆါတနံၤညါအံၤန့ၣ်လီၤ. ဒ်သိးတၢ်သိၣ်လိန့ၣ် တၢ်သးစဲကအိၣ်န့ၣ် ယမၤတဂၤဖးအီၤပှၤဖိတစဲး, အဃိသတးန့ၣ် ယအဲၣ်ဒိးပျး ယဖးအီၤပှၤဒီးပကကွၢ်ဒီးပကမၤလိသကိးအီၤန့ၣ်လီၤ. တၢ်မၤလိခိၣ်တီန့ၣ်ဝဲဒၣ် တၢ်စူၢ်က့ၤနာ်က့ၤ ခရံာ်ခီဖျိ တၢ်မၤဘၣ်ပှၤအဆံးလၢပသိးပကျါန့ၣ်လီၤ. တၢ်မၤလိန့ၣ်ဝဲဒၣ် ဆီတံသီလၢတံၤခရံာ်တၢ်အိၣ်ဖှိၣ် 2 သီ 2024 န့ၣ်လီၤ. တၢ်ပမ့ၢ်ဖးဖဲ လံာ်မးသဲအဆၢဒိၣ် 25, 35 တုၤလၢ 36 ဒီး လံာ်မးသဲအဆၢဒိၣ် 25 အဆၢဖိ 40 ဖဲန့ၣ်န့ၣ် ပထံၣ်ဘၣ်အီၤလၢ ကစၢ်ယ့ၣ်ၡူးခရံာ်တဲဝဲဒၣ်, အဂ့ၢ်ဒ်အံၤ, တၢ်သးဝံၣ်ယသး, ဒီးသုဟ့ၣ်အီၤယၤလီၤ. တၢ်သူယသးလၢထံ, ဒီးသုဒုးအီၤယၤလီၤ. ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့, ဒီးသုဒုးကူဒုးသိးယၤလီၤ. ယဆူၣ်ယဆါ, ဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤ, ဒီးသုဟဲဆူယအိၣ်လီၤ. ယစံးဘၣ်တဲဘၣ်သုတီတီအံၤ, မ့ၢ်သုမၤဘၣ်ပှၤဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး မ့ၢ်သုမၤယၤလီၤ. လံာ်စီဆှံတဆၢအံၤ မ့ၢ်ဝဲဒၣ်တၢ်ဂ့ၢ်လၢပကမၤလိသကိးလၢတနံၤညါအံၤန့ၣ်လီၤ. ပမ့ၢ်ဘၣ်ကွၢ်န့ၣ် လံာ်စီဆှံဝဲအံၤန့ၣ် မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်သိၣ်လိမိၢ်ပှၢ် တချုးအဝဲ ဘၣ်တၢ်ပျၢ်ထီၣ်လၢသူၣ်စုညါအလိၤ သိၣ်လိတ့ၢ်ဝဲဒၣ် လၢဘီၣ်သ့ၣ်တဖၣ် ဒီးလံာ်စီဆှံတဆၢညါအံၤန့ၣ် ပထံၣ်ဘၣ်လၢလံာ်မးသဲအပူၤသနာ်က့န့ၣ် ပမ့ၢ်ဘၣ်တဲန့ၣ် အတၢ်ဘၣ်ထွဲအိၣ်ဒီး လံာ်စီဆှံဒီတဘ့ၣ်လီၤ. အတၢ်ဘၣ်ထွဲန့ၣ် ဘၣ်ထွဲစ့ၢ်ကီးဒီးလံာ်စီဆှံအလီၢ်လံၤတကတြူၢ်, ဒီးဘၣ်ထွဲစ့ၢ်ကီးလံာ်စီဆှံအသီ လၢတၢ်ကွဲးအဂုၤအဂၤသ့ၣ်တဖၣ်န့ၣ်လီၤ. အဃိသတးတနံၤညါအံၤ ပကမၤလိသကိး ဘၣ်ဃးဒီးတၢ်မၤဘၣ်ပှၤအဆံးန့ၣ် အရ့ဒိၣ်ထဲလဲၣ်န့ၣ်, လၢကစၢ်ယွၤတၢ်ဖံးတၢ်မၤအပူၤ ကစၢ်ယွၤအတၢ်သိၣ်လိအပူၤန့ၣ် အရ့ဒိၣ်ထဲလဲၣ်န့ၣ် ပကမၤလိသကိး လၢမုၢ်မဆါတနံၤလၢလံာ်စီဆှံအပူၤ ပမ့ၢ်ဖးဖဲ လံာ်မိၤၡ့ 5 မိၤၡ့ အဆၢဒိၣ် 26 တုၤလၢ 19 ဖဲန့ၣ်န့ၣ်, အဆၢဖိဝဲဒၣ် 19 19 ဒ့သနာ်က့န့ၣ် ပတဖးခဲလၢာ်ဘၣ်. ဘၣ်ဆၣ်လၢ ပမ့ၢ်ဖး လံာ်မိၤၡ့ဆၢဒိၣ် လံာ် 5 မိၤၡ့ဆၢဒိၣ် 26 တုၤလၢ 19 ပူၤန့ၣ် ပထံၣ်ဘၣ်တၢ်ဂ့ၢ်သၢခါ လၢယွၤသိၣ်လိအီၤပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်သၢဘီလၢယွၤသိၣ်လိအီၤအံၣ်စရ့လးဖိလၢလံာ်စီဆှံဆၢဝဲအပူၤန့ၣ် တၢတဘီန့ၣ်မ့ၢ်ဝဲဒၣ် အံၣ်စရ့လးဖိသ့ၣ်တဖၣ် ကဘၣ်မၤဘူၣ်ယွၤလၢတၢ်သးဆိတဖၣ် ဒ်အမ့ၢ်တၢ်ပနီၣ်လၢတၢ်စံးဘျုးယွၤ ဒီးတၢ်သ့ၣ်နီၣ်ထီၣ်က့ၤယွၤအတၢ်မၤပူၤဖျဲးဝဲသ့ၣ်လၢ ကုၢ်အလီၢ်လၢအဲၤကူပတူးအပူၤန့ၣ်လီၤ. လံာ်စီဆှံဆၢတၢ်သိၣ်လိဝဲအံၤန့ၣ် ဘၣ်တၢ်ဟ့ၣ်လီၤ ဆူပှၤအံၣ်စရ့လးဖိတဖၣ်ခီဖျိစီၤမိၤၡ့, အဝဲသ့ၣ်န့ၣ် မ့ၢ်ကွၢ်လၢပှၤအံၣ်စရ့လးဖိသ့ၣ်တဖၣ်တၢ်လဲၤခီဖျိန့ၣ် စးထီၣ်လၢထီၣ်ဒီးအဲၤကူပတူးဝံၤန့ၣ် တချုးလၢနံၣ်အနုာ်လီၤလၢကီၢ်ကနၤဧၣ်ပူၤဒၣ်လဲာ်န့ၣ် အဝဲသ့ၣ်ကဘၣ်အိၣ်လၢ ပှၤမုၣ်ကနၢပူၤအနံၣ် 40, လၢနံၣ် 40 ပူၤန့ၣ် တဲကဘၣ်အီၣ်ဝဲဒၣ် ကိၣ်မၤနးလီၤ. အဝဲသ့ၣ်န့ၣ် တသူၣ်တၢ်ဖျါတၢ်ဒံးဘၣ်. ဘၣ်ဆၣ်န့ၣ် တချုးအနုာ်လီၤဆူကီၢ်ကနၤဧၣ်ပူၤန့ၣ် ကစၢ်ယွၤမၢလိာ်အီၤ, အဂ့ၢ်ဒ်လဲၣ်န့ၣ် တုၤမ့ၢ်တုၤလီၤလၢကီၢ်ကနၤဧၣ်ပူၤန့ၣ် အဝဲသ့ၣ် ကစးထီၣ်ဖံးတၢ်မၤတၢ်ကသူၣ်တၢ်ဖျါတၢ်ဒီး အဝဲသ့ၣ်အတၢ်အိၣ်မူကဆီတလဲအသးန့ၣ် ကစၢ်ယွၤထံၣ်စိဝဲဒၣ်, ဒီးကစၢ်ယွၤမၢလိာ်အီၤလၢ တုၤမ့ၢ်ဝဲတုၤလီၤလၢကီၢ်တၢ်စံးပာ်ပူၤန့ၣ် မ်အဝဲသ့ၣ်ကစံးဘျုးယွၤ ခီဖျိမၤဘူၣ်ယွၤလၢတၢ်သးဆိသ့ၣ်တဖၣ်, အဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်သိၣ်လိအီၤတဘီ, ဒီးခံဘီတဘီန့ၣ် ကဘၣ်ဟ့ၣ်တၢ်ဆံဆဲၣ်ပူတပူၤဆူ ပှၤလ့ၤဝံဖိ, ပှၤတခီဘီမုၢ်ဖိ, ပှၤဖိၣ်ဃဲ, ဒီးပှၤမုၣ်ကမဲန့ၣ်လီၤ. တၢ်ဟ့ၣ်တၢ်သးဆိဝံၤအလီၢ်ခံစ့ၢ်ကီး အဝဲသ့ၣ်ကဘၣ်ပာ်ဖှိၣ်စ့ၢ်ကီး တၢ်ဆံဆဲၣ်ပူတပူၤ, ဒီးတုၤမ့ၢ်ဆၢကတီၢ်ဘၣ်ဒီး ကဘၣ်လဲၤစိာ်တၢ်ဆံဆဲၣ်ပူတပူၤဆူ ပှၤလ့ၤဝံဖိ လၢမ့ၢ်ပှၤလုၢ်တၢ်ဒိၣ်သ့ၣ်တဖၣ်အအိၣ်, လၢပှၤတခီဘီမုၢ်, ပှၤတခီဘီမုၢ်စံးတၢ်န့ၣ် ပှၤလၢအတမ့ၢ်ပှၤ အံၣ်စရ့လးဖိသ့ၣ်တဖၣ်, ဒီးပှၤဖိၣ်ဃဲသ့ၣ်တဖၣ်, ဒီးပှၤမုၣ်ကမဲတဖၣ်န့ၣ်လီၤ. ပထံၣ်ဘၣ်လၢစးထီၣ်လၢအဝဲသ့ၣ်နုာ်လီၤကီၢ်စံးပာ် တၢ်စံးပာ်အပူၤတဘျီဃီန့ၣ် ကစၢ်ယွၤသိၣ်လိအီၤလၢ ကဘၣ်အံးထွဲကွၢ်ထွဲ ပှၤတခီဘီမုၢ်ဖိ, ပှၤဖိၣ်ဃဲဖိ, ပှၤမုၣ်ကမဲဖိန့ၣ် ကစၢ်ယွၤသိၣ်လိလၢန့ၣ်လံၤလံၤန့ၣ်လီၤ. ဒီးသၢဘီတဘီန့ၣ် ကဘၣ်တိၢ်န့ၢ်ယွၤအတၢ်မၤလိာ်, ဒီးကဘၣ်အိၣ်မူပာ်ဖျါယွၤအလၤကပီၤ, ဒီးယွၤ ဒ်ယွၤအပှၤဃုထၢဖိလၢပှၤကလုာ်တဖၣ်အကျါန့ၣ်လီၤ. အန့ၣ်မ့ၢ်စ့ၢ်ကီးယွၤဟ့ၣ်မူဒါ လၢကအိၣ်မူကမ့ၢ်တၢ်အုၣ်သးလၢကစၢ်ယွၤအဂီၢ်, ကအိၣ်မူပာ်ဖျါထီၣ်ယွၤအလၤကပီၤ, ခီဖျိတၢ်ဒိကနၣ်ကစၢ်ယွၤအကလုၢ်ကထါ, တၢ်အံးထွဲကွၢ်ထွဲ ပှၤဘၣ်ကီဘၣ်ခဲ ပှၤဖှီၣ်ဖိယာ်ဖိ, ဒီးတၢ်လူၤပိာ်ထွဲကစၢ်ယွၤ တၢ်သိၣ်တၢ်သီတၢ်ဘၣ်သးန့ၣ်လီၤ. လံာ်စီဆှံဝဲအံၤန့ၣ် ပထံၣ်ဘၣ် စးထီၣ်လၢ အံၣ်စရ့လးဖိသ့ၣ်တဖၣ် နုာ်လီၤလၢကီၢ်ကနၤဧၣ်အပူၤန့ၣ် ယွၤသိၣ်လိအီၤ ခီဖျိစီၤမိၤၡ့ ဒ်သိးဒီးကဘၣ်လူၤပိာ်ထွဲမူပိာ်ထွဲန့ၣ်လီၤ. ဘၣ်ဆၣ်ဒီး ပမ့ၢ်တဲလၢအဖုၣ်န့ၣ်လီၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် တုၤမ့ၢ်တုၤလီၤလၢကီၢ်ကနၤဧၣ်အပူၤန့ၣ် အဝဲသ့ၣ်န့ၣ်သးပ့ၤနီၣ်ဝဲဒၣ် ကစၢ်ယွၤအတၢ်မၤလိာ်သ့ၣ်တဖၣ်, ဒီးအဝဲသ့ၣ်န့ၣ် ကဘၣ်ပာ်ကစၢ်ယွၤဒ်အမ့ၢ်ကစၢ်ယွၤလၢ အဝဲသ့ၣ်ကဘၣ်ဘူၣ်အီၣ်ဘါအီၣ်ထဲတဂၤအအိၣ်န့ၣ် အဝဲသ့ၣ်န့ၣ်သးပ့ၤနီၣ်ဝဲ, ဒီးတၢ်ဂီၤဝဲအံၤန့ၣ်ပထံၣ်ဘၣ်အီၤလီၤ. အဝဲသ့ၣ်ဘူၣ်ဘါဝဲဒၣ်တၢ်ဂီၤတၢ်ဖီသ့ၣ်တဖၣ်, ဒီးပမ့ၢ်ဘၣ်ကွၢ်ဖဲလံာ်စံၣ်ညီၣ်ကွီၢ်ဆၢဒိၣ် 12 ဆၢဖိ 11 တုၤလၢ 12 ဖဲန့ၣ်န့ၣ် စံးဝဲဒၣ်လၢ တုၤနုၤတစုကီၢ်အံၣ်စရ့လးအပှၤဂီၢ်မုၢ်မၤတၢ်ဒဲးဘး ထီဒါယွၤဒီး စးထီၣ်မၤဘၤလးအတၢ်န့ၣ်လီၤ. စးထီၣ်ဘါဝဲဒၣ် ဘၤလး, ဘၤလးအတၢ်န့ၣ် မ့ၢ်ဝဲဒၣ် ဖဲန့ၣ်အခါန့ၣ် ကီၢ်ကနၤဧၣ်အပူၤန့ၣ် တၢ်ဘူၣ်တၢ်ဘါအကလုာ်ကလုာ်အကျါန့ၣ် ဘၤလးတၢ်ဘူၣ်တၢ်ဘါန့ၣ် ပှၤဘါတၢ်ဂီၤတၢ်ဖီၣ်ဝဲသ့ၣ်တဖၣ်အိၣ်အါမံၤ, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် စးထီၣ်ဘါဝဲဒၣ်ဘၤလးတၢ်ဘူၣ်တၢ်ဘါ အဝဲသ့ၣ်ဆိတ့ၢ်ဘူၣ်ထီၣ်ဘါထီၣ်ယွၤ လၢအမ့ၢ်အဝဲသ့ၣ်အမိၢ်ပၢ်ဖံဖုလၢပျၢၤတဖၣ် ကစၢ်ယွၤလၢအထုးထီၣ်အဝဲသ့ၣ်လၢကီၢ်အဲၤကူပတူးအပူၤ, ဒီးအဝဲသ့ၣ်စးထီၣ် ဘူၣ်ထီၣ်ဘါထီၣ်ကစၢ်အဂၤတဖၣ် လၢအမ့ၢ်ပှၤဂီၢ်မုၢ်လၢအခိၣ်အဃၢၤတဖၣ်အကစၢ်တဖၣ်န့ၣ်လီၤ. အဝဲသ့ၣ် တီၢ်လီၤလၢကစၢ်တဖၣ်န့ၣ်အမဲာ်ညါဒီး မၤသးဒိၣ်ထီၣ်ကစၢ်ယွၤလီၤ. န့ၣ် ပဖးလၢလံာ်စံၣ်ညီၣ်ကွီၢ်အပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ယွၤမၤလိာ်အီၤ မၤဒ်သိးကအိၣ်ဒီး တၢ်သ့ၣ်နီၣ်ထီၣ်က့ၤကစၢ်ယွၤ ကစံးဘျုးယွၤ ဒီးကဘူၣ်ဘါယွၤ ဒီးကအိၣ်မူလၢယွၤလၤကပီၤအဂီၢ် ကအံးထွဲကွၢ်ထွဲပှၤဖိၣ်ဃဲ မုၣ်ကမဲဖိၣ်ဃဲသနာ်က့န့ၣ်ဒီး အဝဲသ့ၣ်တုၤမ့ၢ်တုၤလၢကီၢ်ကနၤအၣ်ပူၤန့ၣ် တၢ်ပ့ၤနီၣ်ဒၣ်ဝဲဒီး ဘါဝဲဒၣ်ကလုာ်ဂၤသ့ၣ်တဖၣ် တၢ်ဘူၣ်တၢ်ဘါတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးလၢခံစီၤပၤဆၢဒိၣ် 19 မး 9 တုၤလၢ 10 ဖဲန့ၣ် ပထံၣ်ဘၣ်စ့ၢ်ကီးအဝဲသ့ၣ် မၤထီၣ်ဝဲဒၣ်တၢ်ဂီၤတၢ်ဖီၣ် ကစၢ်မုၣ် goddess Asherah, Asherah ပှၤကညီတဲလၢ အဝဲသ့ၣ်ဘါယွၤကလုာ်ကလုာ်အကျါန့ၣ် အဝဲသ့ၣ်ဘါတၢ်တနီၤမ့ၢ် မ့ၢ်စ့ၢ်ကီးပိာ်မုၣ်, ပိာ်မုၣ် တၢ်လၢ သုးခိၣ်မုၣ်ဃါမုၣ်အီၤဒ်န့ၣ်လီၤ. မၤတဲန့ၣ် အဝဲသ့ၣ် မၤစ့ၢ်ကီးတၢ်ဂီၤတၢ်ဖီၣ်ဒ်သ့ၣ်တဖၣ်စ့ၢ်ကီး ဘူၣ်ဘါဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်ဖဲလံာ်ယဃ့စက့လးအဆၢဒိၣ် 22, 29 ဖဲန့ၣ်န့ၣ် စံးဝဲဒၣ် ပှၤထူးပှၤတီၤတဖၣ် လီတၢ်ဒီး ဂုာ်ဆူၣ်ကျီဆူၣ်တၢ်န့ၣ်လီၤ. အဝဲသ့ၣ်မၤနးမၤဖှီၣ်ပှၤဖှီၣ်ဖိယာ်ဖိတဖၣ်, ဒီးဃုအဘျုးအဖှိၣ်ဒၣ်ဝဲလၢ ပှၤတခီဘီမုၢ်ဖိတဖၣ်အဖီခိၣ်န့ၣ်လီၤ. လၢနုာ်လီၤကီၢ်ကနၤအၣ်ဆၢကတီၢ်န့ၣ် ကစၢ်ယွၤသိၣ်လိအီၤလၢကဘၣ် အံးထွဲကွၢ်ထွဲပှၤဖှီၣ်ဖိယာ်ဖိ ပှၤတခီဘီမုၢ်ဖိသ့ၣ်တဖၣ် ကဘၣ်လုၢ်အီၣ်လုၢ်အီသနာ်က့န့ၣ် အဝဲသ့ၣ်တုၤမ့ၢ်အိၣ်ဒီးထံကီၢ်ဘီမုၢ်ဒီး အဝဲသ့ၣ်တၢ်အၢတၢ်သီအါထီၣ်အါထီၣ်, ဒီးထံၣ်ဘၣ်အီၤလၢလံာ်ယဃ့စက့လးအပူၤ ဝံယဃ့စက့လးအပူၤ တဲဖျါထီၣ်ဝဲဒၣ် အဝဲသ့ၣ်အတၢ်အၢတၢ်သီသ့ၣ်တဖၣ်လၢအမ့ၢ်ဝဲဒၣ် တၢ်မၤဆူၣ်မၤနးပှၤဖှီၣ်ဖိယာ်ဖိတဖၣ်ဒီး တၢ်ဟံးန့ၢ်ဝးန့ၢ်ပှၤဖှီၣ်ဖိယာ်ဖိသ့ၣ်တဖၣ် တၢ်ဖိတၢ်လံၤ ဒီးပှၤတခီဘီမုၢ်သ့ၣ်တဖၣ် တၢ်မၤအၢမၤနးပှၤတခီဘီမုၢ်ဖိသ့ၣ်တဖၣ် ပထံၣ်ဘၣ်အီၤဒ်န့ၣ်, ဒီးလၢလံာ်အၤမိၣ်အဆၢဒိၣ် 2, 6 လၢ 7 ဖဲန့ၣ်စ့ၢ်ကီး ပထံၣ်ဘၣ်အီၤ ဒီးယွၤစံးဝဲဒၣ် ပှၤအံၣ်စရ့လးဖိတဖၣ်မၤတ့ၢ်လံတၢ်ဒဲးဘးတဘျီဝံၤတဘျီလံ. ဒီးလၢတၢ်အံၤအဃိ ယကစံၣ်ညီၣ်အီၤသပှၢ်ကတၢၢ်လီၤ. အဝဲသ့ၣ်ဆါလီၤကွံာ်ပှၤတီပှၤလိၤလၢ အလိက့ၤအကမၣ်တမ့ၢ်တဖၣ်ဆူကုၢ်အလီၢ်. အဝဲသ့ၣ်မၤဝဲတၢ်ဒဲးဘးဒီး အဝဲသ့ၣ်မၤတဲန့ၣ် မၤနးမၤဖှီၣ်ဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်, ပှၤလၢ ဘၣ်တဲန့ၣ်ဟ့ၣ်လိာ်ဝဲပှၤဖှီၣ်ဖိယာ်ဖိသ့ၣ်တဖၣ်ကျိၣ်စ့, ပှၤလၢအဟ့ၣ်အီၤတန့ၢ်သ့ၣ်တဖၣ်န့ၣ် ဟ့ၣ်ဆၢအီၤတန့ၢ်သ့ၣ်တဖၣ်န့ၣ် အဝဲဆါလီၤကွံာ်ဆူကုၢ်အလီၢ်, ဒီးပှၤဖှီၣ်ဖိယာ်ဖိလၢအလိက့ၤအကမၣ်တန့ၢ်တဖၣ်န့ၣ် လၢခီၣ်ဖံးတဆိအပှ့ၤဒၣ်လဲာ်လီၤ. ခီန့ၣ် ဆါလီၤကွံာ်ဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ် လၢခီၣ်ဖံး တမ့ၢ်လၢတိၢ်အါအါဂီၢ်ဘၣ်, ခီၣ်ဖံးတခိၣ်အပှ့ၤဒၣ်လဲာ်န့ၣ် ဆါလီၤဝဲဒၣ်န့ၣ်လီၤ. အဝဲသ့ၣ်ယီၢ်တံၢ်လီၤပှၤဂံၢ်စၢ်ဘါစၢ်ဒီးပှၤလၢတၢ်မၤစၢၤအီၤတအိၣ်ဒီး ဆီၣ်ဖျိကွံာ်ပှၤဖှီၣ်ဖိယာ်ဖိလၢအကျဲန့ၣ်လီၤ. ပထံၣ်ဘၣ်လံာ်ယၤမိၣ် ပာ်ဖျါစ့ၢ်ကီး ပှၤအံၣ်စရ့လးဖိသ့ၣ်တဖၣ် လဲၤကပာ်ကစၢ်ယွၤအတၢ်မၤလိာ် လၢအမ့ၢ်ကဘၣ်ကဟုကယာ်ပှၤဖှီၣ်ဖိယာ်ဖိ, ပှၤမုၣ်ကမဲဖိဃဲ ပှၤတခီဘီမုၢ်ဖိသ့ၣ်တဖၣ်န့ၣ်လီၤ. တၢ်ဒဲးဘးသ့ၣ်တဖၣ်အံၤန့ၣ် တုၤမ့ၢ်အံၣ်စရ့လးဖိသ့ၣ်တဖၣ် နုာ်လီၤလၢကီၢ်ကနၤဧၣ်ဒီးအိၣ်ဒီးစီၤပၤထံကီၢ်ဒိၣ်ထီၣ်ဒီး အဝဲသ့ၣ်န့ၣ် တၢ်ဒဲးဘးသ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်, အဝဲသ့ၣ်သးပ့ၤနီၣ်ဝဲဒၣ်ကစၢ်ယွၤအတၢ်မၤလိာ်ဒီး လီၤဆီဒၣ်တၢ်လဲၤကပာ်ဝဲဒၣ် ဒီးမၤအၢမၤနးဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. ပမ့ၢ်ဖးဖဲလံာ် 1 စီၤပၤဆၢဒိၣ် 21 ဆၢဖိ 1 တုၤလၢ 29 န့ၣ် ပထံၣ်ဘၣ်အီၤန့ၣ် စီၤပၤအၤဟၣ်, စီၤပၤ ကလီၤဝါပတဲလၢအၤဟၣ်ဘၣ်, ဖဲန့ၣ် ပှၤကညီကျိာ်လၢအၤဃး, စီၤပၤအၤဃးန့ၣ် ဟံးဆူၣ်န့ၢ်ဝဲဒၣ် စီၤနၤဘိၣ်အစပံးလီၤ. ပထံၣ်ဘၣ်တၢ်ဂ့ၢ်ဝဲန့ၣ် ပယဆိကမိၣ်ပဖးပူၤဃီဒဲးလီၤ. တဲဝဲဒၣ် စီၤပၤအၤဃးန့ၣ် ဖဲကဲစီၤပၤဆၢကတီၢ်န့ၣ် စီၤနၤဘိၣ်န့ၣ် မ့ၢ်ဝဲဒၣ်ပှၤတဂၤလၢအမၤအီၣ်တၢ်ခီဖျိတၢ်သူၣ်စပံးလီၤန့ၣ်လီၤ. အိၣ်ဒီးစပံးလီၤ ဘၣ်ဆၣ်စပံးလီၤန့ၣ် အိၣ်ဘူးလၢစီၤပၤအနီၢ်ဒီးစီၤပၤန့ၣ် အဝဲန့ၣ် အဲၣ်ဒိးဟံးန့ၢ်ဝဲဒၣ် အဝဲအစပံးလီၤ ဒီးကစၢ်စီၤပၤလဲၤတဲလၢ လဲၤတဲအီၤလၢကဟ့ၣ်အဝဲစပံးလီၤဆူ ဒီးအဝဲခီပညီန့ၣ် ယကဟံးန့ၢ်နစပံးလီၤလီၤ, နမ့ၢ်ဟ့ၣ်ယၤန့ၣ် ယကဟ့ၣ်နၤတၢ်လီၢ်အသီတခါ. ဘၣ်ဆၣ်န့ၣ် စီၤနၤဘိၣ်တဲဝဲဒၣ်တၢ်ဝဲန့ၣ် မိၢ်ပၢ်ဖံဖု အတၢ်ဟ့ၣ်လီၤပှၤ ဒီးပ ခီပညီန့ၣ် ပဆီတလဲတသ့ဘၣ်, ပဟ့ၣ်ပှၤဂၤတသ့ဘၣ်, ပဘၣ်ပၢဃာ်န့ၣ်လီၤ. ဖဲန့ၣ်အခါန့ၣ် စီၤပၤန့ၣ် ခီပညီန့ၣ် အသးထီၣ် ဒီးအိၣ်ဒီးတၢ်ဘၣ်မိၢ်ဘၣ်မါ အသးတမုာ်ဒီး ဘၣ်ဆၣ်န့ၣ် ပထံၣ်ဘၣ်အမါဘၣ်နီၤ, အမါန့ၣ် အမါလၢအမ့ၢ် Jezebel န့ၣ် အဝဲန့ၣ် ကူၣ်ထီၣ်ဖးလီၤဝဲဒၣ်တၢ်ဒီး ဟ့ၣ်လီၤဝဲတၢ်ကလုၢ်ဒီး ပှၤကဖီၣ်စီၤနၤဘိၣ် ဒီးပှၤကမၤသံအီၤ ဒ်သိးဒီး စပံးလီၤဝဲအံၤန့ၣ် ကကဲထီၣ်အဝၤစီၤအၤဟၣ်အတၢ်န့ၣ်လီၤ. ပထံၣ်ဘၣ် တၢ်ဝဲအံၤန့ၣ်ပာ်ဖျါဝဲဒၣ် တမ့ၢ်ထဲလၢ ပှၤအံၣ်စရ့လးဖိသ့ၣ်တဖၣ်တဂၤတဂၤ မုၢ်ဆ့ၣ်မုၢ်ဂီၤတၢ်အိၣ်မူန့ၣ် တၢ်ဆီၣ်ဘံၣ်ဆီၣ်ဘၢပှၤဖှီၣ်ဖိယာ်ဖိအိၣ်န့ၣ်ဘၣ်. လၢတၢ်ပၢတၢ်ပြးစ့ၢ်ကီးန့ၣ် ပဒိၣ်ပပှၢ်လီၤဆီဒၣ် စီၤပၤသ့ၣ်တဖၣ်စ့ၢ်ကီးန့ၣ် ပၢတၢ်လၢတၢ်စုဆူၣ်ခီၣ်တကးအပူၤဒီး မၤနၢၤစ့ၢ်ကီးဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်အံၤ, တၢ်ဝဲန့ၣ်မ့ၢ်ဝဲဒၣ် တၢ်တမံၤလၢ ပထံၣ်ဘၣ်အီၤလၢအံၣ်စရ့လးတၢ်အိၣ်မူဖဲန့ၣ်အဆၢကတီၢ်, ဒီးပထံၣ်ဘၣ်အီၤ ခီဖျိလၢတၢ်ဝဲအံၤအဃိန့ၣ် ဝံအ့လံယၤ လၢကစၢ်ယွၤမၢလီၤအီၤလၢကလဲၤတဲဘၣ်အီၤ စီၤအၤဟၣ်လၢအမၤကမၣ်တၢ်အံၤအဃိ, ဒီးကဘၣ်တၢ်စံၣ်ညီၣ်အီၤန့ၣ်လီၤ. တၢ်ဝဲန့ၣ် မ့ၢ်စ့ၢ်ကီး တၢ်အၢတၢ်သီ တမံၤလၢအအိၣ်ထီၣ်လၢ ကီၢ်အံၣ်စရ့လး ပှၤအံၣ်စရ့လးသ့ၣ်တဖၣ် အထံကီၢ်ပူၤ, တၢ်ပၢတၢ်ပြးသ့ၣ်တဖၣ်မ့ၢ်စ့ၢ်ကီး တၢ်လၢအတဘၣ်လီၢ်ဘၣ်စး, ဒီးမ့ၢ်စ့ၢ်ကီးတၢ်လၢအမၤကီမၤခဲပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. ခီဖျိလၢတၢ်ဝဲအဃိန့ၣ် ပထံၣ်ဘၣ်အီၤ စီၤဝံသ့ၣ်တဖၣ်ဘၣ်ယွၤမၢလီၤဒ်သိးဒီးကတဲဖျါထီၣ်က့ၤ တၢ်မ့ၢ်တၢ်တီ, ဒ်သိးဒီး အံၣ်စရ့လးဖိသ့ၣ်တဖၣ်ကသ့ၣ်နီၣ်ထီၣ်က့ၤ အမူဒါလၢကဘၣ်အံးထွဲကွၢ်ထွဲဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ် ပှၤမုၣ်ကမဲဖိဃဲသ့ၣ်တဖၣ်န့ၣ်လီၤ. ဒီးပမ့ၢ်ဖးဖဲလံာ်ဝံယၡါယၤအပူၤမ့ၢ်ဂ့ၤ, လံာ်ယံးရမံယၤမ့ၢ်ဂ့ၤ, လံာ်အၤမိၣ်မ့ၢ်ဂ့ၤ, ပထံၣ်ဘၣ်အီၤလၢယွၤတဲအီၤဝဲသ့ၣ်လၢသုတၢ်လုၢ်တၢ်ပာ် သုတၢ်ဘူၣ်တၢ်ဘါ သုတၢ်လၢသုဟဲစိာ်ဆူယအိၣ်သ့ၣ်တဖၣ်န့ၣ် ယတသးလီဘၣ်. အန့ၣ် တၢ်လုၢ်တၢ်ပာ်လၢသုမၤသ့ၣ်တဖၣ်န့ၣ် လီၤသးဘၣ်အၢလၢယမဲာ်ညါ. ဒီးပမ့ၢ်ဖးဖဲလံာ်ယၡါယၤအဆၢဒိၣ် 1 အဆၢ 16 တုၤလၢ 10 န့ၣ်တဲဝဲဒၣ်, သ့စီကွံာ်သုသး, ဒီးမၤကဆှီထီၣ်သုသးတက့ၢ်. ဆိကတီၢ်တၢ်အၢလၢယထံၣ်လၢသုမၤအီၤအံၤန့ၣ်တက့ၢ်. မ့ၢ်လီၤ, ဆိကတီၢ်တၢ်မၤအၢမၤသီတၢ်, ဒီးမၤလိမၤတၢ်အဘၣ်တက့ၢ်. မၤလိမၤဘၣ်တၢ်တက့ၢ်. တၢ်စံၣ်ညီၣ်တီမၤအသးကဆှီလီၤဧါ. ပာ်သူၣ်ပာ်သးတက့ၢ်. မၤစၢၤပှၤလၢအဘၣ်တၢ်မၤအၢမၤနးအီၤတဖၣ်တက့ၢ်. ဟ့ၣ်ဖိဃဲတဖၣ်အတၢ်ခွဲးတၢ်ယာ်, ဒီးဒိဒၣ်အိၣ်ပှိၤမုၣ်ကမဲတဖၣ်တက့ၢ်. ပမ့ၢ်ဖးလၢကလၤဝါတလီၢ်န့ၣ် ယၡါယၤန့ၣ် ဒ်ယွၤမၢလီၤအသိး လဲၤတဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် learn to do good, seek justice, သ့ၣ်ညါမၤတၢ်ဂ့ၤ, ဃုတၢ်မ့ၢ်တၢ်တီ, correct oppression, တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်န့ၣ် ခီပညီန့ၣ် တဘၣ်မၤတဂ့ၤ bring justice to the fatherless, ပှၤလၢခီပညီန့ၣ် ပှၤဖိဃဲသ့ၣ်တဖၣ်အဂီၢ်န့ၣ် မၤတၢ်ဒ်သိးတၢ်မ့ၢ်တၢ်တီလၢကအိၣ်လၢအဝဲသ့ၣ်အဂီၢ်, plead the widow's cause, ခီပညီန့ၣ်ဘၣ်ဟုကယာ် ပှၤမုၣ်ကမဲဖိဃဲသ့ၣ်တဖၣ်န့ၣ်လီၤ. တၢ်ဝဲန့ၣ်မ့ၢ်ဝဲဒၣ် ဝံသ့ၣ်တဖၣ်တၢ်ဒုးသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤလိာ်လၢအမၤလိာ်တ့ၢ်အီၤလၢအနုာ်လီၤကီၢ်ကနၤဧၣ်အဆၢကတီၢ်, ဘၣ်ဆၣ်န့ၣ် အဝဲသ့ၣ်သးပ့ၤနီၣ်ဝဲဒၣ်န့ၣ် ဝံသ့ၣ်တဖၣ်ကဘၣ်ဒုးသ့ၣ်နီၣ်ထီၣ်က့ၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်ယံးရမံယၤ ဆၢဒိၣ် 22, 3 န့ၣ် ယွၤတဲစ့ၢ်ကီး ယၤယွၤအံၤ ယမၤလိာ်သုဒ်သိးသုကမၤတၢ်စံၣ်ညီၣ်တီဒီးတၢ်အဘၣ်န့ၣ်လီၤ. အိၣ်ပှိၤမၤစၢၤပှၤတဂၤလၢဘၣ်တၢ်လီန့ၢ်အီၤ, လၢပှၤတဂၤလၢအလီန့ၢ်အီၤအစုပူၤတက့ၢ်. မၤအၢမၤသီ မ့ၢ်ဂ့ၤ, မၤနးမၤဖှီၣ် ပှၤတခီဘီမုၢ်ဖိတဖၣ်, ပှၤဖိၣ်ဃဲဖိတဖၣ်, မ့တမ့ၢ်ပှၤမုၣ်ကမဲတဖၣ်တဂ့ၤ. တၢ်ဝဲန့ၣ် ပထံၣ်ဘၣ်စ့ၢ်ကီးလၢဝံယံးရမံယၤစ့ၢ်ကီး အဝဲသ့ၣ်ဒ်ယွၤမၢလီၤအသိး ဒုးသ့ၣ်နီၣ်ဒီးသိၣ်လိစ့ၢ်ကီး ပှၤအံၣ်စရ့လးဖိသ့ၣ်တဖၣ်လၢကသ့ၣ်ညါမၤတၢ်မ့ၢ်တၢ်တီ ဒီးကအိၣ်ဃိးမၤစၢၤပှၤလၢဘၣ်ကီဘၣ်ခဲသ့ၣ်တဖၣ် ဒီးပှၤမုၣ်ကမဲဖိၣ်ဃဲသ့ၣ်တဖၣ်န့ၣ် သုတမၤအၢမၤနးအီၤတဂ့ၤန့ၣ် မ့ၢ်ဝဲဒၣ် ဝံအတၢ်ဒုးသ့ၣ်နီၣ်ထီၣ်စ့ၢ်အဝဲသ့ၣ်န့ၣ်လီၤ. တၢ်ဝဲန့ၣ်မ့ၢ် ပထံၣ်ဘၣ်လၢလံာ်စီဆှံလီၢ်လံၤပူၤန့ၣ် တၢ်မၤဘၣ်ပှၤလၢအဆံးသ့ၣ်တဖၣ်န့ၣ် မ့ၢ်ယွၤအတၢ်မၤလိာ်, ယွၤအတၢ်သိၣ်တၢ်သီ လၢအသိၣ်လိတ့ၢ်အီၤအံၣ်စရ့လးဖိသ့ၣ်ဒီး ပကမၤပိာ်ထွဲ ကအိၣ်မူပိာ်ထွဲဘၣ်ဆၣ်န့ၣ်ဒီး အါစုအါဘျီ အဝဲသ့ၣ်သးပ့ၤနီၣ်တ့ၢ်ဝဲဒၣ်, ဒီးဝံသ့ၣ်တဖၣ်ကဘၣ်ဒုးသ့ၣ်နီၣ်ထီၣ်စ့ၢ်အီၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်မၤကူးအဆၢဒိၣ် 10 အဆၢဖိ 17 တုၤလၢ 31 န့ၣ် ပထံၣ်ဘၣ်အီၤ ဖဲန့ၣ်ကစၢ်ယ့ၣ်ၡူးခရံာ်အတၢ်သိၣ်လိအကျါဘၣ်နီၤ. ဖဲန့ၣ်ပထံၣ်ဘၣ်လၢပှၤထူးပှၤတီၤသးစၢ်တဂၤဟဲဝဲလၢကစၢ်ယ့ၣ်ၡူးခရံာ်အအိၣ်, ဟဲဆူကစၢ်ယ့ၣ်ၡူးခရံာ်အအိၣ်ဒီးသံကွၢ်ဝဲဒၣ်, ကစၢ်ဧၢ, ဒ်သိးယကဒိးန့ၢ်ဒီးတၢ်မူအထူအယိာ်အဂီၢ်န့ၣ် ယကဘၣ်မၤမနုၤလဲၣ်. ဒီးကစၢ်ယ့ၣ်ၡူးခရံာ်တဲအီၤ, နမၤလူၤပိာ်ထွဲတၢ်သိၣ်တၢ်သီသ့ၣ်တဖၣ်, ပမ့ၢ်တဲလၢအဖုၣ်န့ၣ် နမၤလူၤပိာ်ထွဲတၢ်သိၣ်တၢ်သီသ့ၣ်တဖၣ်, အဝဲတဲဝဲဒၣ်, ယလူၤပိာ်ထွဲတၢ်သိၣ်တၢ်သီသ့ၣ်တဖၣ်လၢယဖိသၣ်လံၤလံၤလီၤ. ဒီးကစၢ်ယ့ၣ်ၡူးခရံာ်တဲဝဲလၢ နဘၣ် နတၢ်န့ၣ်တဝံၤဒံးဘၣ်, မ့မ့ၢ်တခီနဘၣ်ဆါလီၤစ့ၢ်ကီးနတၢ်ပီးတၢ်လီသ့ၣ်တဖၣ်, တၢ်ဖိတၢ်လံၤသ့ၣ်တဖၣ်ဒီးနဘၣ်ဟ့ၣ်မၤစၢၤပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. တၢ်ကစၢ်ယ့ၣ်ၡူးခရံာ်အတၢ်သိၣ်လိအဝဲအံၤန့ၣ် မ့ၢ်စ့ၢ်ကီး တၢ်တုၤလၢမူခိၣ် ဒ်သိးပကတုၤလၢမူခိၣ်ဘီမုၢ်အဂီၢ်န့ၣ် တၢ်အံးထွဲကွၢ်ထွဲတၢ်မၤစၢၤပှၤဖှီၣ်ဖိယာ်ဖိန့ၣ် မ့ၢ်စ့ၢ်ကီးတၢ်လၢအရ့ဒိၣ်န့ၣ်လီၤ. တဘျီဘျီ ပှၤခရံာ်ဖိသ့ၣ်တဖၣ် ပတဲပမ့ၢ်စူၢ်က့ၤနာ်က့ၤတၢ်န့ၣ်ဝံၤလံ. ဘၣ်ဆၣ်န့ၣ် ဖဲပှၤသးစၢ်တဂၤလဲၤသံကွၢ်ကစၢ်ယ့ၣ်ၡူးခရံာ်လၢ ဒ်သိးပကဒိးန့ၢ်တၢ်အုၣ်က့ၤခီၣ်က့ၤ တၢ်မူထူယိာ်ဘၣ်မၤဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်တတဲလၢစူၢ်က့ၤနာ်က့ၤယၤဘၣ်. တဲခီပညီန့ၣ် နဘၣ်ဆါလီၤကွံာ်နတၢ်ဖိတၢ်လံၤ, ဒီးနဘၣ်ဟ့ၣ်လီၤဆူပှၤဖှီၣ်ဖိယာ်ဖိ မၤစၢၤပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်န့ၣ် လၢတၢ်ဂီၤဝဲအံၤပထံၣ်လီၤ. ပှၤထူးပှၤတီၤသးစၢ်တဂၤန့ၣ် တုၤကစၢ်ယ့ၣ်ၡူးခရံာ်အမၢဆါလီၤကွံာ်တၢ်ဖိတၢ်လံၤဟ့ၣ်လီၤန့ၣ် ဟ့ၣ်လီၤဝဲတကဲဘၣ်. အဃိသတးန့ၣ် အဝဲထွါထီၣ်ဝဲဒၣ်န့ၣ်လီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်ပျဲၢ်ဘီၣ် ယ့ၣ်ၡူးစံးဝဲ စံးကဒီးဝဲ, ယဖိယလံၤသ့ၣ်ဧၢ, ပှၤကလဲၤနုာ်ဆူကစၢ်ယွၤအဘီအမုၢ်ပူၤန့ၣ် မ့ၢ်တၢ်ကီဒိၣ်မးလဲၣ်. ကီၤလၤအူတဒုကလဲၤနုာ်ဝၣ်ဖျိထးမဲာ်ခံအပူၤန့ၣ် မ့ၢ်တၢ်ညီဒိၣ်န့ၢ်ဒံးပှၤထူးပှၤတီၤတဂၤကလဲၤနုာ်ဆူကစၢ်ယွၤအဘီအမုၢ်အပူၤတက့ၢ်လီၤ. တၢ်ဝဲန့ၣ် တၢ်သိၣ်လိဝဲအံၤန့ၣ် မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်စ့ၢ်ပှၤဝဲခရံာ်ဖိတၢ်အိၣ်မူ, တၢ်အိၣ်မူအထူအယိာ် အဝံၤဒီးတၢ်အုၣ်က့ၤခီၣ်က့ၤ ဒ်သိးကတုၤလၢမူခိၣ်ဘီမုၢ်ယွၤဘီမုၢ်အပူၤန့ၣ် တၢ်အံးထွဲကွၢ်ထွဲပှၤဖှီၣ်ဖိယာ်ဖိန့ၣ် မ့ၢ်စ့ၢ်ကီးတၢ်လၢအရ့ဒိၣ်န့ၣ်လီၤ. ဒီးအဝဲန့ၣ် ပမ့ၢ်ကွၢ်ဝဲန့ၣ် ပထံၣ်ဘၣ်စ့ၢ်ကီးအဝဲန့ၣ်မ့ၢ်ဝဲဒၣ် စီၤစးဃဲန့ၣ်လီၤ. စီၤစးဃဲန့ၣ် ဒ်ပသ့ၣ်ညါအသိးလီၤ, မ့ၢ်ပှၤဃ့သွဲတဂၤ, မ့ၢ်ပှၤအဲၣ်ကျိၣ်အဲၣ်စ့တဂၤလီၤ. ဒီး ဘၣ်တဲန့ၣ် ပှၤပာ်အီၤလၢပှၤတၢ်ဒဲးဘးဖိလီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ် သ့ၣ်ညါလၢကစၢ်ယ့ၣ်ၡူးခရံာ်ဟဲလၢဝ့ၢ်ယရူၤၡလ့ၣ်အဆၢကတီၢ်န့ၣ် အဝဲအဲၣ်ဒိးထံၣ်ဒီးလဲၤထီၣ်ဝဲလၢသ့ၣ်ဖီခိၣ် အနီၢ်ဖုၣ်ဒီးတထံၣ်ဝဲဘၣ်. ဒီးကစၢ်ယ့ၣ်ၡူးခရံာ်ထံၣ်အီၤဒီးတဲ ဟဲက့ၤလီၤ, တနၤတဟါညါအံၤ ယကလဲၤလၢနဟံၣ်လီၤန့ၣ် အဝဲသူၣ်ခုသးခုဟဲက့ၤဒီးဟါခီန့ၣ် လဲၤတူၢ်လိာ်ခီၣ်ဆၢဝဲဒၣ်ကစၢ်ယ့ၣ်ၡူးခရံာ်လၢအဟံၣ်န့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် လံာ်စီဆှံအဒုးတတဲလၢကစၢ် တၢ်ကတိၤကစၢ်ယ့ၣ်ၡူးခရံာ်အတၢ်သိၣ်လိအီၤဒ်လဲၣ်ဒုးပတဲတဘၣ်. ဘၣ်ဆၣ်န့ၣ် ပဖးဘၣ်လံာ်စီဆှံလၢစီၤစးဃဲတုၤမ့ၢ်ကစၢ်ယ့ၣ်ၡူးခရံာ်ဟဲတုၤလၢအဟံၣ်န့ၣ် အဝဲသူၣ်ခုသးခုဒီးတဲဝဲဒၣ် ယတၢ်ဖိတၢ်လံၤတဝာ်န့ၣ် ယကဆါလီၤကွံာ် ဒီးဟ့ၣ်လီၤကွံာ်ပှၤဖှီၣ်ဖိယာ်ဖိသ့ၣ်တဖၣ်, ဒီးယမ့ၢ်ဟံးဘၣ်ပှၤတၢ်လၢတကြၢးတဘၣ်တဂၤဂၤန့ၣ် ယကဟ့ၣ်က့ၤလွံၢ်ဆးန့ၣ်လီၤ. ဖဲအဝဲတဲတၢ်န့ၣ်အလီၢ်ခံန့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်လၢ မုၢ်မဆါတနံၤအံၤ တၢ်အုၣ်က့ၤခီၣ်က့ၤ ဟဲတုၤလၢဟံၣ်တဖျၢၣ်အံၤလံ. အဂ့ၢ်ဒ်အံၤ, ပှၤတဂၤအံၤစ့ၢ်ကီးမ့ၢ်ဝဲစီၤအၤဘြၤဟၣ်အစၢၤအသွဲလီၤ. ဖဲလံာ်လူၤကၣ်အဆၢဒိၣ် 19 အဆၢဖိ 9 န့ၣ်လီၤ. တုၤမ့ၢ်စီၤစးဃဲတဲလၢ တၢ်ကဟ့ၣ်လီၤတၢ်ဖိတၢ်လံၤ တဝာ်ဆူပှၤဖှီၣ်ဖိယာ်ဖိ, ဒီးတၢ်မ့ၢ်ဟံးဘၣ်ပှၤတၢ်တတီတလိၤ ဒီးကဟ့ၣ်က့ၤလံစၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် တဲဝဲဒၣ် တၢ်အုၣ်က့ၤခီၣ်က့ၤန့ၣ် ဟဲတုၤလၢဟံၣ်တဖျၢၣ်အံၤလံ. အဝဲမ့ၢ်ဝဲဒၣ်စီၤအၤဘြၤဟၣ်အစၢၤအသွဲလီၤ. တၢ်လၢစီၤအၤဘြၤဟၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်ပာ်အီၤလၢ father of faith, တၢ်စူၢ်တၢ်နာ်အပၢ်. အဃိသတးန့ၣ် စီၤစးဃဲအတၢ်အိၣ်မူ အတၢ်ပာ်ဖျါဝဲအံၤန့ၣ် မ့ၢ်ဝဲဒၣ် တၢ်စူၢ်တၢ်နာ်တမံၤ လၢအအုၣ်က့ၤခီၣ်က့ၤအဝဲန့ၣ်လီၤ. အဃိန့ၣ် ဒီးလၢ ဖဲပတဲတၢ်စူၢ်တၢ်နာ်တဘျီဘျီန့ၣ် ပတဲလၢပထးခိၣ်တသ့ဘၣ်. အဃိန့ၣ် ပသးအီၤန့ၣ် ကဘၣ်ဆီတလဲဒီး ပသးလၢဟ့ၣ်မၤဂ့ၤတၢ် သးလၢ အံးထွဲကွၢ်ထွဲပှၤဘၣ်ကီဘၣ်ခဲ ပှၤဖှီၣ်ဖိယာ်ဖိစ့ၢ်ကီးန့ၣ် လိၣ်စ့ၢ်ကီးဝဲဒၣ်န့ၣ်လီၤ. စီၤစးဃဲအသးဝဲအံၤပထံၣ်အီၤ မ့ၢ်ဝဲဒၣ်တၢ်စူၢ်တၢ်နာ်အပနီၣ်တမံၤ. အဃိန့ၣ်ဒီး ကစၢ်ယ့ၣ်ၡူးခရံာ်တဲဝဲလၢတၢ်အုၣ်က့ၤခီၣ်က့ၤန့ၣ် ဟဲတုၤလၢဟံၣ်တဖျၢၣ်အံၤအပူၤလံ. တၢ်ဝဲန့ၣ်မ့ၢ်စ့ၢ်ကီး တၢ်သိၣ်လိတမံၤလၢ ပဘၣ်ပာ်သူၣ်ပာ်သးအီၤလီၤဆီဒၣ်တၢ် တၢ်ဆိကမိၣ်တၢ်လၢပှၤဘၣ်ကီဘၣ်ခဲသ့ၣ်တဖၣ်အအိၣ်, တၢ်န့ၣ်မ့ၢ်စ့ၢ်ကီးတၢ်လၢ ပမၤလိအီၤလၢစီၤစးဃဲအတၢ်အိၣ်မူပူၤသ့ဝဲဒၣ်န့ၣ်လီၤ. ပမ့ၢ်ဖးဖဲလံာ်လူၤကၣ်အဆၢဒိၣ် 16 အဆၢဖိ 19 တုၤလၢ 31 ဖဲန့ၣ်န့ၣ်, ပမၤလိဘၣ်စ့ၢ်ကီး ပှၤထူးပှၤတီၤတဂၤဒီးစီၤလါစရူးအဂ့ၢ်န့ၣ်လီၤ. ပှၤထူးပှၤတီၤဒီးစီၤလါစရူးအဂ့ၢ်န့ၣ် ပမ့ၢ်တဲန့ၣ် တဲဝဲ ကစၢ်ယ့ၣ်ၡူးခရံာ်တဲဝဲဒၣ်လၢပှၤထူးပှၤတီၤတဂၤန့ၣ် အိၣ်လၢအဟံၣ်အိၣ်လၢ မ့ၢ်တဲလၢ တၢ်ဘီၣ်တၢ်ညီပူၤ, အဝဲန့ၣ် luxury မ့ၢ်နီၤ, luxury အီၣ်တၢ်အီၣ်တၢ်အီလၢအဘဲ ကူတၢ်ကူတၢ်ခးလၢအပှ့ၤဒိၣ်, ဘၣ်ဆၣ်လၢအဟံၣ်မဲာ်ညါန့ၣ် တဲဝဲဒၣ်စီၤလါစရူးတဂၤန့ၣ် လၢအမ့ၢ်ပှၤဖှီၣ်ပှၤယာ်တဂၤန့ၣ် ဘၣ်ထွဲလဲၤခီတၢ်ဒီးတၢ်အီၣ်တၢ်အီမ့ၢ်လီၤတဲာ်တဖၣ်န့ၣ် ဘၣ်အီၣ်ဝဲဒၣ်, ဒီးအပူၤလီၢ်အိၣ်ဒီးထွံၣ်သ့ၣ်တဖၣ်ကဘၣ်, ခီပညီန့ၣ်ကဘၣ်လံာ်ဝဲဒၣ် အပူၤလီၢ်သ့ၣ်တဖၣ် တၢ်တဲဝဲအံၤန့ၣ် နမ့ၢ်ကနၣ်လီၤတံၢ်လီၤဆဲးန့ၣ်, နမ့ၢ်ဖးလီၤတံၢ်လီၤဆဲးန့ၣ်, ပှၤထူးပှၤတီၤတဂၤန့ၣ် တမၤနး, တမၤ, ခီပညီန့ၣ် တမၤကမၣ်ဘၣ် စီၤလါစရူးနီတစဲးဘၣ်. စီၤလါစရူးတဂၤလဲၤအိၣ်ဒၣ်လၢအဟံၣ်မဲာ်ညါလီၤ. လဲၤဆ့ၣ်နီၤဒၣ်အဟံၣ်မဲာ်ညါ, အဝဲသ့ၣ်တမၤအၢမၤနးဘၣ်, တတီၢ်နီတစဲးဘၣ်. ဘၣ်ဆၣ်န့ၣ်ဒီး တုၤမ့ၢ်အဝဲသ့ၣ်ခံဂၤသံဝံၤအလီၢ်ခံန့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပှၤထူးပှၤတီၤတဂၤန့ၣ် လဲၤတုၤဆူလရာ်ပူၤ, မ့မ့ၢ်စီၤလါစရူးန့ၣ် လဲၤအိၣ်ဘၣ်လၢစီၤအၤဘြၤဟၣ်အတၢ်နါပှၢ်အလိၤ ဒီးတဲဝဲဒၣ်ဒ်န့ၣ်, ယဖးဝံၤဒီးယဆိကမိၣ်နီၤ, ပှၤထူးပှၤတီၤတဂၤ ဘၣ်မနုၤတမၤကမၣ်စီၤလါစရူးသနာ်က့န့ၣ် ဘၣ်မနုၤလဲၤတုၤလၢလရာ်ပူၤလဲၣ်. လၢပမၤလိတၢ်လၢလံာ်စီဆှံကၠိအခါန့ၣ် သရၣ်တဂၤတဲဝဲဒၣ်, ပှၤထူးပှၤတီၤတဂၤန့ၣ် တမၤကမၣ်စီၤလါစရူးန့ၣ် မ့ၢ်ကစီဒီ, ဘၣ်ဆၣ်န့ၣ် လဲၤကပာ်အဃိသတးမ့ၢ်နီၤ, ပှၤဖှီၣ်ဖိယာ်ဖိအိၣ်လၢအကပိာ်ကပၤန့ၣ် တထံၣ်ဝဲဘၣ်, လဲၤကပာ်ဝဲအဃိသတးန့ၣ် တၢ်ဝဲန့ၣ်မ့ၢ်စ့ၢ်ကီး တၢ်လၢတဘၣ်ယွၤအသးဘၣ်, လၢတၢ်န့ၣ်အဃိန့ၣ် အဝဲန့ၣ်တုၤလၢတၢ်စံၣ်ညီၣ်အပူၤန့ၣ်လီၤ. တၢ်ဝဲန့ၣ် ကစၢ်ယ့ၣ်ၡူးခရံာ်အတၢ်တဲပှၤတၢ်ဒိတၢ်တဲာ်သ့ၣ်တဖၣ်အံၤန့ၣ် အိၣ်ဒီးထူယၤကျိၤခီပညီ လၢတၢ်အံးထွဲကွၢ်ထွဲပှၤဖှီၣ်ဖိယာ်ဖိ ပှၤဘၣ်ကီဘၣ်ခဲန့ၣ် မ့ၢ်တၢ်ရ့ဒိၣ်ထဲလဲၣ်န့ၣ် ပမၤလိဘၣ်လၢလံာ်စီဆှံအဆၢသ့ၣ်တဖၣ်အံၤ တၢ်လဲၤခီဖျိသ့ၣ်တဖၣ်အံၤန့ၣ်လီၤ. ပမ့ၢ်ကွၢ်ဖဲလံာ်ယၤကိာ်အဆၢဒိၣ် 1 အဆၢဖိ 27 န့ၣ် တဲဝဲဒၣ်, တၢ်လၢပၢ်ကစၢ်ယွၤပာ်ဝဲလၢအမ့ၢ်တၢ်ကဆှီဒီးတၢ်ဘူၣ်တၢ်ဘါနီၢ်နီၢ်န့ၣ်မ့ၢ်ဝဲ, တၢ်အံးက့ၤကွၢ်က့ၤပှၤ ဖိဃဲဒီးမုၣ်ကမဲတဖၣ်လၢအတၢ်နးတၢ်ဖှီၣ်အပူၤ, ဒီးတၢ်ပၢလီၤက့ၤပသး ဒ်သိးပသုတဘၣ်တၢ်မၤအၢပှၤလၢဟီၣ်ခိၣ်အဃံးအမူတဖၣ်အဂီၢ်န့ၣ်လီၤ. တၢ်ဘူၣ်တၢ်ဘါနီၢ်နီၢ်န့ၣ် လံာ်ယၤကိာ်ပူၤန့ၣ် အဝဲဘၣ်တၢ်သိၣ်လိဘၣ်လၢတၢ်ဘူၣ်တၢ်ဘါလၢအစီဆှံ တၢ်ဘူၣ်တၢ်ဘါနီၢ်နီၢ်န့ၣ် မ့ၢ်ဝဲဒၣ်တၢ်အံးက့ၤကွၢ်က့ၤ ပှၤမုၣ်ကမဲဖိဃဲ ပှၤဖှီၣ်ဖိယာ်ဖိ ပှၤဘၣ်နးဘၣ်ဖှီၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ဖဲလၢကလီၤဝါတီၢ်န့ၣ် religion that God our Father accepts as pure and faultless is this. အဃိသတးန့ၣ် တၢ်ဘူၣ်တၢ်ဘါအစီဆှံလၢယွၤတူၢ်လိာ် ဒီးယွၤအလိၣ်ဘၣ်န့ၣ်မ့ၢ်ဝဲဒၣ် to look after orphans and widows. ပကဘၣ်ကွၢ်ထွဲပှၤဖိၣ်ဃဲသ့ၣ်တဖၣ် ပှၤမုၣ်ကမဲသ့ၣ်တဖၣ် in their distress လၢအဝဲသ့ၣ်တၢ်ကီတၢ်ခဲအပူၤ, ဒီး to keep oneself from being polluted by the world. န့ၣ် ပကဘၣ်တဘၣ်မၤဘၣ်အၢဘၣ်သီလၢဟီၣ်ခိၣ်တၢ်ဃံၣ်မူသ့ၣ်တဖၣ်ဘၣ်. ပဘၣ်ပာ်စီပာ်ဆှံပသး, တၢ်ဝဲန့ၣ်မ့ၢ်စ့ၢ်ကီး တၢ်ဘူၣ်တၢ်ဘါနီၢ်နီၢ်လၢယွၤအမဲာ်ညါန့ၣ်လီၤ. ဖဲန့ၣ်အခါန့ၣ် မးသဲန့ၣ် ဒ်ပှၤအံၣ်စရ့လးဖိသ့ၣ်တဖၣ် ယွၤမၢလိာ်အီၤသနာ်က့န့ၣ် အဝဲသ့ၣ်န့ၣ် သးပ့ၤနီၣ်ဒီး ဘူၣ်ဘါတၢ်ဂီၤတၢ်ဖီၣ်သ့ၣ်တဖၣ် တၢ်လုၢ်တၢ်ပာ်သ့ၣ်တဖၣ်ဒီး အဝဲန့ၣ် တၢ်ဘူၣ်တၢ်ဘါဒ်န့ၣ်တဖၣ် ယွၤတအဲၣ်အီၤအသိးန့ၣ် လၢစီၤယၤကိာ်အစိၤန့ၣ် မးသဲန့ၣ် ပှၤခရံာ်ဖိသ့ၣ်တဖၣ် မးသဲန့ၣ် ပှၤခရံာ်ဖိသ့ၣ်တဖၣ်သနာ်က့န့ၣ် ကဲထီၣ်ပှၤခရံာ်ဖိလီၤ. ဘၣ်ဆၣ်န့ၣ် အတၢ်အံးထွဲကွၢ်ထွဲလိာ်သးတအိၣ်ဘၣ်. ပှၤမုၣ်ကမဲဖိဃဲသ့ၣ်တဖၣ် ပှၤလဲၤကပာ်အီၤ. အဃိသတးန့ၣ် စီၤယၤကိာ်သိၣ်လိဝဲဒၣ်တၢ်ဝဲအံၤ, ပှၤခရံာ်ဖိတၢ်အိၣ်မူန့ၣ် တဘၣ်မ့ၢ်ဒ်န့ၣ်ဘၣ်. တၢ်ဘူၣ်တၢ်ဘါနီၢ်နီၢ်န့ၣ် တဘၣ်မ့ၢ်ဒ်န့ၣ်ဘၣ်. မးသဲ စီၤယၤကိာ်တဲစ့ၢ်ကီးတၢ်ကတိၤတဘီလၢပသ့ၣ်ညါညီနုၢ်အီၤနီၤ, တၢ်စူၢ်တၢ်နာ်လၢအတအိၣ်ဒီးတၢ်မၤန့ၣ် မ့ၢ်တၢ်နာ်လၢအသံလီၤ. တၢ်ဝဲန့ၣ် မ့ၢ်စ့ၢ်ကီးတၢ်လၢပဘၣ်ပာ်သူၣ်ပာ်သးမုၢ်မဆါတနံၤညါအံၤ ပဝဲခရံာ်ဖိတၢ်အိၣ်မူန့ၣ် တၢ်စူၢ်တၢ်နာ် တုၤမ့ၢ်တၢ်တဲတၢ်စူၢ်တၢ်နာ်န့ၣ် ပဘၣ်သ့ၣ်နီၣ်ယွၤအတၢ်မၤလိာ်လၢအမ့ၢ်ဝဲဒၣ် တၢ်အံးထွဲကွၢ်ထွဲပှၤမုၣ်ကမဲဖိဃဲ ပှၤဘၣ်ကီဘၣ်ခဲသ့ၣ်တဖၣ်, ဒီးမ့ၢ်စ့ၢ်ကီးကစၢ်ယ့ၣ်ၡူးခရံာ်အတၢ်မၤလိာ်, သုမ့ၢ်မၤဘၣ်ပှၤဆံးကတၢၢ်လၢသုကျါန့ၣ် မ့ၢ်သုမၤဘၣ်ယၤလီၤ. တနံၤညါအံၤန့ၣ် ဘၣ်သ့ၣ်ညါလၢကစၢ်ယွၤန့ၣ် မၤတၢ်ခီဖျိဒၣ်ပှၤကညီ, ဆိၣ်ဂ့ၤပှၤကညီ, ဒီးမၤတၢ်ခီဖျိဒၣ်ပှၤကညီ, အဃိသတးန့ၣ် တုၤမ့ၢ်ပမ့ၢ်ပှၤယွၤဖိလံၤတဖၣ်လၢစူၢ်က့ၤနာ်က့ၤယွၤဒီး ပကဘၣ်မ့ၢ်တၢ်တမံၤဃီဒီးယွၤ, ပဘၣ်ရ့လိာ်ဒီးယွၤ, ပဘၣ်ဒိးသူပသးဒီးလၢယွၤ, ဒ်သိးဒီးပကမ့ၢ်စုဒုၣ်စုတီၤသ့ၣ်တဖၣ်လၢယွၤမၤတၢ် လၢပှၤဘၣ်ကီဘၣ်ခဲ, ပှၤမုၣ်ကမဲဖိဃဲသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ တၢ်သိၣ်လိန့ၣ်မ့ၢ်ဒၣ်ထဲအံၤလီၤ. စံးဘျုးဘၣ်သုကိးဂၤဒဲးလၢသုကဒိကနၣ်တၢ်အဃိန့ၣ်လီၤ. နဘၣ် unmute နကလုၢ်, နကလုၢ်တနုာ်လီၤဘၣ်. န mic ပိတ်သး. ပတံၤသရၣ် လၢတနံၤညါအံၤ ခီဟ့ၣ်နီၤပှၤလၢတၢ်သိၣ်လိသ့ၣ်တဖၣ်, ဒီး မ့ၢ်တၢ်လၢအကဲဘျုးကဲဖှိၣ်ဒိၣ်မး, အဃိသတးန့ၣ် ယနာ်သပှၢ်ကတၢၢ်လၢ တၢ်သံကွၢ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်လီၤ. အဃိဒီး အခဲအံၤပတၢ်ဆၢကတီၢ်လၢတၢ်သံကွၢ်အဂီၢ်န့ၣ်လီၤ. ဒီးတၢ်သံကွၢ်သ့ၣ်တဖၣ် ပတံၤအဝဲဒၣ်ကစံးဆၢက့ၤဝဲဒၣ်ခဲကစ့ၢ်ကီးန့ၣ်လီၤ. စံးဘျုးကစၢ်ယွၤဒိၣ်မးလီၤ. ထဲပသရၣ် ဟ့ၣ်သါမၤဝဲဒၣ်အတံၤအတံၤလီၤ ယကွၢ်ဃါသရၣ်ဟီၣ်ကဲလဲၣ်အသးပှၢ်ထီၣ်ဖးဒိၣ်, သရၣ်ဟီၣ်ကဲလဲၣ်အိၣ်ဒၣ်ပဝဲၢ်အယွဲၢ်လီၤ, အိၣ်ဒၣ်ပဝဲၢ်အသကိးလီၤ. ဘၣ်ဆၣ်မ့ၢ်ပှၤတဂၤလၢအလဲၤမၤန့ၢ်ဝဲဒၣ် တၢ်ကထၢၣ်လၢ Germany ဒီးကဲထီၣ်သရၣ်ဒိၣ်ဘျီန့ၣ် ပကိးကိးအီၤကဲလဲၣ်ကိးအီၤကဲလဲၣ် ဘၣ်ဆၣ်က့ဒ်မ့ၢ်ဒၣ် ပှၤလၢသိၣ်လိ MIT တဂၤအဃိသတးန့ၣ် အဝဲဒၣ်တနံၤအံၤသိၣ်လိတၢ်ဒီးတၢ်လၢယပာ်သူၣ်ပာ်သးတခါမူက့ၤလၢပဝဲသ့ၣ်တဖၣ် ပအဲၣ်ဒိးစ့ၢ်ကီးလၢသရၣ်ဝဲဒၣ်ကဒုးနၢ်ပၢၢ်ပှၤအါထီၣ်စ့ၢ်ကီး, ဒီးကဒုးကတဲပှဲၤအါထီၣ်စ့ၢ်ကီး မူကတၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် ပှၤထူးပှၤတီၤသ့ၣ်တဖၣ် လီၤဆီပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်လၢလံာ်စီဆှံလီၢ်လံၤပူၤန့ၣ် အဝဲဒၣ်ဟ့ၣ်ဝဲဒၣ် တလဲဝဲဒၣ်ဒီးအပှ့ၤန့ၣ် ဟ့ၣ်ဝဲဒၣ်လၢခီၣ်ဖံးတစူၢ် အခီပညီန့ၣ် ပာ်ဝဲဒၣ်အပှ့ၤထဲသိးခီၣ်ဖံးတစူၢ်စ့ၢ်လီၤ. အဃိန့ၣ် တနံၤအံၤဘၣ်ဃးဒီးတၢ်ဂ့ၢ်တခါန့ၣ် ပအဲၣ်ဒိးလၢသရၣ်အဝဲဒၣ်ကဒုးနၢ်ပၢၢ်အါထီၣ်ပှၤမ့ၢ်ခီၣ်ဖံးတစူၢ်လၢလံာ်စီဆှံလီၢ်လံၤအပူၤန့ၣ် မ့ၢ်တၢ်အဂၤလၢတၢ်မနုၤအိၣ်ဒ်လဲၣ်, ဒီးပထံၣ်ဘၣ်စ့ၢ်ကီးဖဲအန့ၣ် ပထံၣ်ဘၣ်စ့ၢ်ကီးဖဲနီၢ်ရူၤသးအစိၤစ့ၢ်ကီး, ပထံၣ်ဘၣ်လၢဝ့ၢ်အခိၣ်န့ၣ် ပှၤတဂၤလၢ ကဆါကွံာ်ဝဲဒၣ် အကရၢၢ်န့ၣ် ဟ့ၣ်က့ၤဝဲဒၣ်စီၤဘိအး, ပထံၣ်ဘၣ်ဘ့ၣ်လီၤန့ၢ်ဝဲခီၣ်ဖံး အဃိသတးန့ၣ် ပထံၣ်ဘၣ်ဝဲဒၣ် လၢလံာ်စီဆှံလီၢ်လံၤပူၤ ဖိသဒါစ့ၢ်ကီး အပၢ်ဒုးဒီးခီၣ်ဖံး, အဃိပထံၣ်ဘၣ်ဒၣ် စီၤမိၤၡ့စ့ၢ်ကီး ကစၢ်ယွၤမၢဘ့ၣ်လီၤခီၣ်ဖံးအဃိန့ၣ် ပထံၣ်ဘၣ်ဝဲဒၣ် ပှၤသူဝဲဒၣ်ခီၣ်ဖံးတဘျုးတီၤတဘျုးတီၤအဃိန့ၣ် ပအဲၣ်ဒိးစ့ၢ်ကီးလၢသရၣ်ကဒုးနၢ်ပၢၢ်အါထီၣ်ပှၤ, အခီပညီမ့ၢ်အိၣ်လၢအဂၤလၢ သရၣ်ကတဲပၠးပှၤဘၣ်ဃးဒီးပှၤအဝဲသ့ၣ်ဟ့ၣ်တၢ်အပှ့ၤလၢခီၣ်ဖံး ပှၤဟီၣ်ခိၣ်ဖိယာ်ဖိလၢအဝဲသ့ၣ် တလၢဝဲဒီးခီၣ်ဖံး သရၣ်ကဒုးနၢ်ပၢၢ်အါထီၣ်စ့ၢ်ကီးပဝဲသ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်လၢအဲၣ်ဒိးသ့ၣ်ညါဒီးသရၣ်ကဒုးနၢ်ပၢၢ်အါထီၣ်ပဝဲသ့ၣ်တဖၣ်စ့ၢ်ကီးလီၤ. တၢ်ဘျုးဒိၣ်မးလီၤ. ဘၣ်ဃးလၢတၢ်ဂ့ၢ်ဝဲအံၤဒုး ယဘၣ်တဲန့ၣ် ယတဲထံထံဆးဆးဒုးတဘၣ်သနာ်က့န့ၣ် ပမ့ၢ်တဲန့ၣ် ခီၣ်ဖံးနီၤ ပတဲလၢတၢ်ဆါလီၤစ့ၢ်ပှၤဟီၣ်ဖိယာ်ဖိ လၢထဲဒၣ်လၢခီၣ်ဖံးတစိၤအပှ့ၤပူၤဒၣ်န့ၣ် အဝဲန့ၣ် တၢ်လၢခီၣ်ဖံးန့ၣ် မ့ၢ်တၢ်လၢ ခီပညီန့ၣ် တၢ်လၢပဖျီၣ်လၢပခီၣ် ဒီးမုၢ်ဆါတနံၤညါအံၤဒ်ခီၣ်ဖံးဒ်ဘၣ်တဲန့ၣ် မ့ၢ်တဲမ့ၢ်လဲၤလၢ တၢ်ဆါခီၣ်ဖံးလီၤဒ်ခီၣ်ဖံးတနီၤအိၣ် brand မျိုးမျိုး ပေါ့နော်, အိၣ် brand မျိုးမျိုး န့ၣ် အပှ့ၤဒိၣ်လဲၣ်ကအိၣ်လီၤ အပှ့ၤဆံးလဲၣ်ကအိၣ်လီၤ ပေါ့နော်, တနီၤဒ်အပှ့ၤကဒိၣ်ဘၣ်ဆၣ်န့ၣ် ဖဲန့ၣ်အဆၢကတီၢ်န့ၣ် ခီၣ်ဖံးဒ်မ့ၢ်ဒၣ်တၢ်လၢပှၤဖျီၣ်လၢပှၤခီၣ် ဒီးပှၤတပာ်အီၤလၢတၢ်ထူးတၢ်တီၤဘၣ်, ပှၤတပာ်အီၤလၢတၢ်လၢအပှ့ၤဒိၣ် တပှၤလုၢ်ဒိၣ်ပှ့ၤဒိၣ်ဘၣ်နီၤ. အန့ၣ် မ့ၢ်ဒၣ်တၢ်ပီးတၢ်လီၢ်တခါလၢအရ့တဒိၣ် ပှၤထံၣ်အီၤလၢဒ်န့ၣ် အပီးတၢ်လီၢ်တခါလၢတမ့ၢ်တၢ်လုၢ်ဒိၣ်ပှ့ၤဒိၣ်နီၤ. အဃိသတးန့ၣ် ဟ့ၣ်ဝဲဒၣ်တၢ်အဒိ တၢ်လၢပှၤကညီပှၤဖှီၣ်ဖိယာ်ဖိအတၢ်အိၣ်မူန့ၣ် ခီလၢယွၤအမဲာ်ညါန့ၣ် မ့ၢ်တၢ်ထူးတၢ်တီၤ ပှၤလုၢ်ဒိၣ်ပှ့ၤဒိၣ် မ့ၢ်ယွၤအတၢ်ဘၣ်တ့သနာ်က့န့ၣ် မ့မ့ၢ်လၢပှၤထူးပှၤတီၤသ့ၣ်တဖၣ်အမဲာ်ညါပေါ့နော်, ပှၤအဲၣ်ကျိၣ်အဲၣ်စ့သ့ၣ်တဖၣ်အမဲာ်ညါန့ၣ် အပှ့ၤန့ၣ် လီၤဂာ်ဒ်ခီၣ်ဖံးဘၣ်နီၤ, ပှၤတပာ်လုၢ်ပာ်ပှ့ၤအီၤနီၤ, အန့ၣ်မ့ၢ်တၢ်လၢပှၤယီၢ်လၢပှၤခီၣ် ပှၤတပာ်လုၢ်ပာ်ပှ့ၤအဝဲသ့ၣ်အတၢ်အိၣ်မူဘၣ်နီၤ. ဘၣ်ဆၣ်န့ၣ် အဝဲသ့ၣ်နီၢ်နီၢ်န့ၣ်မ့ၢ်ဝဲဒၣ်ယွၤအတၢ်ဘၣ်တ့, ယွၤမ့ၢ်ဝဲဒၣ်ယွၤအတၢ်ဘၣ်တ့ဒီး မ့ၢ်တၢ်လုၢ်ဒိၣ်ပှ့ၤဒိၣ်သးသမူကိးဂၤဒဲး, ပမ့ၢ်ပှၤဟီၣ်ခိၣ်ဖိဒ်သိးသိး ပမ့ၢ်ပှၤအိၣ်ဒီး တလုၢ်ပှ့ၤဒ်သိးသိးလၢကစၢ်ယွၤအမဲာ်ညါသနာ်က့ ပှၤဖှီၣ်ဖိယာ်ဖိသ့ၣ်တဖၣ်ဖဲန့ၣ်အဆၢကတီၢ်န့ၣ် ပှၤတၢ်ပာ်အီၤလၢတၢ်ပီးတၢ်လီၢ်တခါလၢပှၤယီၢ်လၢပှၤခီၣ်, ဒီးမ့ၢ်တၢ်လၢ ဖဲန့ၣ်အဆၢကတီၢ်ဒီး ပှၤတပာ်အီၤလၢတၢ်ထူးတၢ်တီၤဘၣ်, တၢ်လၢအပှ့ၤဒိၣ်ဘၣ်မ့ၢ်နီၤ, န့ၣ် ပှၤတပာ်လုၢ်ပာ်ပှ့ၤအီၤဘၣ်နီၤ. အန့ၣ် မ့ၢ်တဲန့ၣ် မ့ၢ်ဒၣ်ဝဲလီၤ. ယဲယတနၢ်ပၢၢ်အသိးန့ၣ် တၢ်သံကွၢ်ဂၤအိၣ်ဒံးဧါ. ပှၤလၢအိၣ်လၢ Zoom ဖီခိၣ်သ့ၣ်တဖၣ်သနာ်က့န့ၣ် သံကွၢ်သ့, အလၢဆ့ၣ်နီၤလၢ ပမိၢ်န့ၣ် သံကွၢ်ဝဲသ့န့ၣ်လီၤ. အဆၢကတီၢ်အိၣ်တစဲးဒံးအဃိသတး ပမ့ၢ်တဲအါထီၣ်သ့ကစီဒီ. ပှၤလၢကသံကွၢ်သ့ၣ်တဖၣ်ဟဲထီၣ်သံကွၢ်လၢတၢ်ဖီခိၣ်မး အန့ၣ်ဘၣ်ပှၤအဂၤလၢကနၢ်ဟူရှဲရှဲ တစဲး ညါစၢ်သးကသံကွၢ်ဟဲဟဲထီၣ် သရၣ်အီကဲဒ်နဘၣ်သံကွၢ် နဘၣ်သံကွၢ်သရၣ် doctor ဝဲ နဘၣ်သံကွၢ်မ့ၢ်ဆူၣ် အဝဲ ကွၢ်လၢန့ၣ်ဒီးသ့ၣ်ညါတၢ်, အဝဲသ့ၣ်ညါဝဲ တဲနၤနုာ်ခဲလၢာ်အဃိ ဟဲသံကွၢ်, မၤဘံဘျီဝဲဒၣ် ပနၢ်ဟူတမ့ၢ်နသုကွၢ်လၢလီၢ်တနၢ်ဟူနီတမံၤ ပအဲၣ်ဒိးသ့ၣ်ညါဘၣ်ဃးလၢ ပကဘၣ်ဟ့ၣ်တၢ်ဆံဆဲၣ်ပူတပူလၢပှၤလ့ၤဝံဒီးပှၤတခီဘီမုၢ်ဖိ ပှၤဖိၣ်ဃဲဒီးမုၣ်ကမဲ, အဃိန့ၣ်န့ၣ်ဒီး ခဲအံၤန့ၣ်န့ၣ် တၢ်ဆံဆဲၣ်ပူတပူန့ၣ် ပမ့ၢ်သံကွၢ်သရၣ်သမါမ့ၢ်ဂ့ၤ, အပျဲၢ်အဘီၣ်သ့ၣ်တဖၣ်မ့ၢ်ဂ့ၤ, ဟ့ၣ်ဝဲတၢ်ဆံဆဲၣ်ပူ အကလုာ်ကလုာ်လီၤ. ခီမီန့ၣ်န့ၣ်ဒီး ပမ့ၢ်သံကွၢ်ဝဲဒၣ် အိၣ်ဒီးပတၢ်ဘၣ်ဘျုးအဖီခိၣ်န့ၣ်န့ၣ် ပဟ့ၣ်ဒ်န့ၣ်လီၤ. ခီမီန့ၣ် လီၤလီၤဆီဆီလၢတၢ်ဆံဆဲၣ်ပူတပူန့ၣ် တပာ်ဝဲဘၣ်အဂီၢ်နီၤ. အခီမီန့ၣ်န့ၣ် တဲလီၤဝဲလၢပတၢ်ဘၣ်ဘျုးအဖီခိၣ်န့ၣ်န့ၣ်ဒီး အန့ၣ်န့ၣ် ပတၢ်လၢအလိၣ်ဒ်သိးအဒိန့ၣ် မုၣ်ကမဲဖိၣ်ဃဲပှၤဖှီၣ်ဖိယာ်ဖိန့ၣ်ဒီး ပဟ့ၣ်လီၤ. တနီၤနီၤတဲ ပကဘၣ်ဟဲစိာ်လၢတၢ်လုၢ်ဟံၣ်, ဒီးပကဘၣ်ဟဲပာ်ဖှိၣ်အီၤလၢတၢ်လုၢ်ဟံၣ် ပတၢ်ဆံဆဲၣ်ပူတပူခဲလၢာ်. ပှၤတနီၤနီၤန့ၣ်န့ၣ်ဒီး အဝဲသ့ၣ်အီၤန့ၣ်န့ၣ်ဒီး ပာ်လီၤတၢ်ဆံဆဲၣ်ပူတပူလၢအအိၣ်, ဒီးဟ့ၣ်ဝဲဒၣ် သရၣ်သမါပှၤလၢအမၤတၢ်သးခုကစီၣ်အတၢ်ဖံးတၢ်မၤရၢန့ၣ် အဃိန့ၣ်ဒီး ပဘၣ်မၤလီၤတံၢ်က့ၤ ပတၢ်ဆံဆဲၣ်ပူတပူတခါဒ်လဲၣ်ဒ်ပတနၢ်ပၢၢ်ဘၣ်မ့ၢ်နီၤ. အဃိန့ၣ် ပသရၣ်န့ၣ်ကရှဲအါထီၣ်န့ၢ်ဝဲတစဲးဖိမ့ၢ် ဒ်သိး ပတၢ်ဆံဆဲၣ်ပူတပူန့ၣ် ပသုတဟ့ၣ်ကမၣ်ဘၣ်အီၤတဂ့ၤမ့ၢ်နီၤ. တၢ်ဘျုးဒိၣ်မးလီၤ. ပမ့ၢ်ပကွၢ်လၢလံာ်စီဆှံပူၤန့ၣ် ဝံမၤလကံမ့ၢ်ဂ့ၤ သိၣ်လိပှၤလၢတၢ်ဆံဆဲၣ်ပူတပူအဂ့ၢ်, ဒီးခဲအံၤန့ၣ် ပထံၣ်ဘၣ်စ့ၢ်ကီးလၢ လံာ်ယဲၢ်မိၤၡ့အဆၢဒိၣ် 26 န့ၣ် ပထံၣ်ဘၣ်စ့ၢ်ကီးတၢ်ဆံဆဲၣ်ပူတပူအဂ့ၢ်န့ၣ်လီၤ. ဘၣ်ဆၣ်န့ၣ် ပမ့ၢ်ကွၢ်လီၤတံၢ်လီၤဆဲးန့ၣ် ပဘၣ်သူအီၤဒ်လဲၣ်အီၤဒီး တဲဒၣ်လၢပဘၣ်ဟ့ၣ်ယွၤတၢ်ဆံဆဲၣ်ပူတပူလီၤ. ပဘၣ်ဟ့ၣ် ပုံစံ ဒ်လဲၣ် နတတဲလီၤတံၢ်ဘၣ် လံာ်စီဆှံပူၤန့ၣ်. ဘၣ်ဆၣ်ဖဲပမ့ၢ်ကွၢ်ဖဲလံာ် မုၢ်ကယဲၢ်မိၤၡ့ အဆၢဒိၣ် 26 ဆၢဖိ 1 တုၤလၢ 9 အပူၤန့ၣ် တဲဝဲဒၣ်လၢဘၣ်လဲၤစိာ်ဆူ ပှၤလ့ၤဝံဖိတဖၣ်အအိၣ်, ပှၤတခီဘီမုၢ်ဖိသ့ၣ်တဖၣ်အအိၣ်, ပှၤဖှီၣ်ဖိယာ်ဖိ ပှၤမုၣ်ကမဲဖိၣ်ဃဲသ့ၣ်တဖၣ်အအိၣ်, ခီန့ၣ် ဘၣ်လဲၤစိာ်ဆူအဝဲန့ၣ်အအိၣ်နီၤ. ဒီး ခီန့ၣ် တၢ်ဆံဆဲၣ်ပူန့ၣ် ပဟ့ၣ်သ့လၢကျဲအဘိဘိနီၤ, ကျဲအဘိဘိ အဒိန့ၣ် ပဝဲတနီၤနီၤန့ၣ် ပတၢ်ဆံဆဲၣ်ပူတပူန့ၣ် တဝီတၢ်ကဲၣ်ဆိးအဃိသတးန့ၣ် ပလဲၤစိာ်တၢ်ဆူသရိာ်ပူၤတဘျီဘျီန့ၣ်မ့ၢ်နီၤ. တဘျီန့ၣ် ပလဲၤစိာ်တၢ်ဆူသရိာ်ပူၤဒီး ပလဲၤပာ်ဖှိၣ်ဆူပှၤလ့ၤဝံဖိအအိၣ်မ့ၢ်နီၤ, ဆူ ပတဲလၢ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အအိၣ်, ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ဘၣ်တဲန့ၣ် ပာ်ဖှိၣ်ဒီး ဘၣ်တဲန့ၣ် သုးကျဲၤဝဲဒၣ်, သုးကျဲၤဝဲဒၣ်လၢ တၢ်လၢအလိၣ်လၢယွၤအဘီအမုၢ်အဂီၢ်ခဲလၢာ်မ့ၢ်နီၤ. တၢ်လၢယွၤအဘီအမုၢ်အဂီၢ်န့ၣ် ပှၤသူအီၤလၢတၢ်အိၣ်ဖှိၣ်တၢ်ဒိၣ်ထီၣ်လဲၤထီၣ်အဂီၢ်သ့, ဘၣ်ဆၣ်န့ၣ် တၢ်သူအီၤလၢပှၤမၤစၢၤပှၤမုၣ်ကမဲဖိၣ်ဃဲသ့ အန့ၣ် ပမ့ၢ်လဲၤစိာ်ဆူသရိာ်အီၤဒုး အတဲန့ၣ် ကဘၣ်တၢ်စီမံခန့်ခွဲအီၤလၢ ပတဲပှၤလုၢ်တၢ်ဒိၣ်သ့ၣ်တဖၣ်မ့ၢ်နီၤ. ဘၣ်ဆၣ်န့ၣ် ပမ့ၢ်ဖးလီၤတံၢ်လံာ်စီဆှံ 26 ပူၤန့ၣ် ပဘၣ်ဟဲစိာ်ဆူပှၤလ့ၤဝံတဖၣ်အအိၣ်, ဟဲစိာ်ဆူပှၤတခီဘီမုၢ်သ့ၣ်တဖၣ်, ဟဲစိာ်ဆူ ပှၤဖှီၣ်ဖိယာ်ဖိသ့ၣ်တဖၣ်အအိၣ်န့ၣ် တၢ်အန့ၣ် ပနၢ်ပၢၢ်စ့ၢ်ကီးတဘျီဘျီန့ၣ် ပှၤလၢအလိၣ်ဘၣ်ပတၢ်မၤစၢၤ ပဟ့ၣ် direct အိၣ်အီၤလီၤမ့ၢ်နီၤ, တဘျီဘျီပဟ့ၣ် direct အိၣ်အီၤလီၤ. ပတလဲၤခီဖျိလၢ သရိာ်ဘၣ်, တလဲၤခီဖျိလၢ န့ဆၢအိၣ်အီၤလီၤမ့ၢ်. ယဲယတၢ်ထံၣ်န့ၣ် ပမၤခံခါစလၢာ်သ့မ့ၢ်နီၤ, တဘျီဘျီပလဲၤစိာ်ဆူ သရိာ်ပူၤ, ဒီးပ ခီပညီန့ၣ် ပလဲၤပာ်ဖှိၣ်လၢ ပှၤလ့ၤဝံသ့ၣ်တဖၣ်အအိၣ်, ဒီးခီပညီန့ၣ် အဝဲသ့ၣ်သုးကျဲၤဒီး သူဝဲဒၣ်ကျိၣ်စ့သ့ၣ်တဖၣ်လၢအကျိၤကွာ်ဒၣ်ဝဲမ့ၢ်နီၤ. ဘၣ်ဆၣ်တဘျီဘျီန့ၣ် ပလဲၤစိာ် direct ဆူ ပှၤဖှီၣ်ဖိယာ်ဖိအအိၣ်, ပှၤဘၣ်ကီဘၣ်ခဲဖိအအိၣ် အိၣ်စ့ၢ်ကီးလီၤမ့ၢ်နီၤ. ယဲယဆိကမိၣ်လၢအလီၢ်အလီၢ်ဒၣ်ဝဲမ့ၢ်နီၤ, ပမၤသ့ ပဟ့ၣ်သ့အီၤခဲလၢာ်လီၤ. မ့ၢ်ဘၣ်ထွဲဃါဒီးတၢ်ဆံဆဲၣ်ပူတပူန့ၣ် ကစၢ်ယ့ၣ်ၡူးခရံာ်အီၤန့ၣ် အဝဲဒုးတဲဝဲဒၣ်လၢတၢ်ဆံဆဲၣ်ပူတပူအီၤန့ၣ် တမ့ၢ်တၢ်လၢအရ့, တမ့ၢ်တၢ်လၢ number 1 ဘၣ်, တၢ်လၢ number 1 မ့ၢ်ဒၣ်တၢ်သးအိၣ်မ့ၢ်နီၤ. တၢ်သးအိၣ်တဘျီဘျီန့ၣ် ပဟ့ၣ်တၢ်သနာ်က့ ပမ့ၢ်ဟ့ၣ်အီၤလၢ ပတဲလၢမူဒါအသိး တမ့ၢ်လၢတၢ်အဲၣ်တၢ်ကွံ တၢ်သူၣ်အိၣ်သးအိၣ်အသိးန့ၣ်ဘျီန့ၣ် အဘျုးတအိၣ်စ့ၢ်ကီးဘၣ်. ကစၢ်ယ့ၣ်ၡူးခရံာ်အီၤဒုး ပမ့ၢ်ဟ့ၣ်ထဲလဲၣ်ထဲလဲၣ်သနာ်က့ အရ့ဒိၣ် တၢ်လၢအရ့ဒိၣ်န့ၣ်မ့ၢ်ဒၣ်တၢ်သးအိၣ်, ဒီးမုၣ်ကမဲတိၢ်ခံဘ့ၣ်မ့ၢ်နီၤ, အဝဲန့ၣ်မ့ၢ်စ့ၢ်ကီး တၢ်လၢကစၢ်ယ့ၣ်ၡူးခရံာ်သိၣ်လိပှၤအဃိသတးန့ၣ် ယဲယထံၣ်ဒုး တမံၤဂ့ၤတမံၤဂ့ၤမ့ၢ်နီၤ, ပလဲၤစိာ်ဆူသရိာ်ပူၤ ဒ်သိးဒီး ပှၤလုၢ်တၢ်ဒိၣ်သ့ၣ်တဖၣ် ကသုးကျဲၤဒီး ဘၣ်တဲန့ၣ် စံးမၤခါခွဲး ဒီးဟ့ၣ်လီၤက့ၤဆူ ပှၤလၢအလိၣ်ဘၣ် တၢ်ဘၣ်ကီဘၣ်ခဲသ့ၣ်တဖၣ်အအိၣ်, ဒီးပှၤသူအီၤလၢ တၢ်အိၣ်ဖှိၣ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်သ့, တဘျီဘျီန့ၣ် ပဟ့ၣ်အီၤတၢ်ရဲၣ်ဆူ ပှၤဘၣ်ကီဘၣ်ခဲ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်သ့စ့ၢ်ကီးဝဲဒၣ်န့ၣ်လီၤ. တၢ်ဝဲန့ၣ် ယတဲဒၣ်ဝဲန့ၣ် မူတံၤထီၣ်အသးလၢ လံာ်ယဲၢ်မိၤၡ့ အဆၢဒိၣ် 26 အဖီခိၣ်လီၤ. ဘၣ်ဆၣ်န့ၣ် မုၢ်ဆါတနံၤညါအံၤ တၢ်အိၣ်ဖှိၣ်ဧါ တၢ်ဘျၢအီၤဒ်ပတဲန့ၣ် တဘျီဘျီန့ၣ် တၢ်လၢတၢ်ဘျၢန့ၣ်ဘၣ်တဲန့ၣ် တနီၤနီၤဘၣ်တၢ်ဒုးအိၣ်ထီၣ်လၢတၢ်အိၣ်ဖှိၣ်ခိၣ်နၢ်သးပှၢ်သ့ၣ်တဖၣ်လၢပျၢၤစ့ၢ်ဒီး တဘျီဘျီပလူၤပိာ်ထွဲတၢ်ဘျၢခံလီၤ. အဝဲန့ၣ်မ့ၢ်ဝဲ တၢ်ဘျၢအီၤဒ်တၢ်ဘျၢမ့ၢ်နီၤ, ဘၣ်ဆၣ်လၢလံာ်စီဆှံပူၤ လၢလံာ်စီဆှံပူၤ ဘၣ်တဲန့ၣ် တၢ်အိၣ်ဖှိၣ်တဖုတဖုအိၣ်စ့ၢ်ကီးဒီး constitution အိၣ်စ့ၢ်ကီးဒီးတၢ်ဘျၢ အဃိသတးန့ၣ် နတဲလီၤတံၢ် ဘၣ်မၤဒ်အံၤန့ၣ် တဘျီဘျီနတဲကီမ့ၢ်နီၤ, တၢ်သံကွၢ်ဝဲအံၤ ပှၤသံကွၢ်ယၤထီဘိလီၤ, ယဟးတတီၤတတီၤ ပှၤသံကွၢ်ယၤထီဘိလီၤ. တၢ်ပှၤလုၢ် ခီပညီန့ၣ် တၢ်ဆံဆဲၣ်ပူန့ၣ် ဘၣ်ဟ့ၣ်အီၤဒ်လဲၣ်, ဘၣ်ဟ့ၣ်မတၤလဲၣ်. ဘၣ်သရၣ်တနီၤနီၤတဲတဂၤတမံၤစ့ၢ်ဒီး တဲတဂၤတမံၤစ့ၢ်ဒီး အဝဲသ့ၣ်အတၢ်အိၣ်ဖှိၣ်အတၢ်ဘျၢတဂၤမးတဂၤတဒ်သိးလိာ်သးဘၣ်. တဒ်သိးလိာ်သးအဃိသတးန့ၣ် အဝဲသ့ၣ်အတၢ်သံကွၢ် ပှၤသံကွၢ် သုမ့ၢ်ပှၤသံကွၢ်ဒီး အဝဲသ့ၣ်ဖံးတဂၤတမံၤလီၤ. လဲၤသးဒ်န့ၣ်မ့ၢ်နီၤ. ပမ့ၢ်ကွၢ်လၢလံာ်စီဆှံပူၤ မုၢ်ကလၢလံာ်ယဲၢ်မိၤၡ့ 26 ပူၤအီၤဒုး နလဲၤ ပဘၣ်လဲၤစိာ်ဆူပှၤလုၢ်တၢ်ဒိၣ် ပှၤလ့ၤဝံဖိသ့ၣ်တဖၣ်အအိၣ် ပာ်စ့ၢ်ကီးလီၤ. ပဘၣ်လဲၤစိာ်ဆူပှၤဖှီၣ်ယာ်ဖိသ့ၣ်တဖၣ်အအိၣ် ပှၤတခီဘီမုၢ်ဖိသ့ၣ်တဖၣ်အအိၣ် လဲၤပာ်စ့ၢ်ကီးလီၤ. အဃိသတးန့ၣ် ယဲယထံၣ်ထဲ ပမၤသ့ခဲလၢာ်ဘၣ်နီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. တၢ်သံကွၢ်အဂၤတအိၣ်လၢၤဘၣ်. အဃိသတးန့ၣ် တၢ်ပစံးဘျုးဘၣ် ပသရၣ်ဒိၣ်နီၢ်မးလၢတနံၤညါအံၤ လၢတၢ်တီခိၣ်ရိၣ်မဲဒီးဟ့ၣ်ခီဟ့ၣ်နီၤလၢတၢ်သိၣ်လိ ဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ဒီးပဃ့ကညးဘၣ်လၢပ တၢ်သံကွၢ်အိၣ်ဒံးတခါဒံးနီၤ, တၢ်သံကွၢ်တခါဒံး ပတံၤသရၣ်ဖျိမုၣ် အဝဲဒၣ်ကသံကွၢ်တၢ်သံကွၢ်ဖိတခါန့ၣ်လီၤ. ပသရၣ်ပတထံၣ်အီၤဖးယံာ်, သရၣ် နခိၣ်ဒီးယခိၣ်န့ၣ် ဒ်သိးသိးလီၤသးလံ. တၢ်ဘျုးဖးဒိၣ်လီၤ. တၢ်ဟ့ၣ်တၢ်အကျါန့ၣ်မ့ၢ်နီၤ, ယတရှဲဘၣ်ယၤလၢ ဟ့ၣ်ကဲစၢ်လၢကဲစၢ်အတၢ်, ဒီးလၢယွၤဒီးယွၤအတၢ်ခါန့ၣ်, ကဲစၢ်အတၢ်ခါန့ၣ် စ့အီၤဒ်သိးသိးလီၤ. အဃိဒီး ပဘၣ်ဟ့ၣ်ကဲစၢ်လၢကဲစၢ်, မ့ၢ်ဘၣ်ဃးလၢယွၤခါန့ၣ် ပဘၣ်ဟ့ၣ်လၢယွၤခါန့ၣ်, ဝံသးစူၤရှဲပၠးတစဲးဖိဧါ. တၢ်ဘျုးဒိၣ်မးလီၤ. ပမ့ၢ်ဘၣ်ကွၢ်, သုနၢ်ဟူကစၢ်ရၣ်, နၢ်ဟူကစၢ်ရၣ်နီၤ. ပမ့ၢ်ဘၣ်ကွၢ်လၢလံာ်စီဆှံအလီၢ်လံၤတကတြူၢ်အပူၤန့ၣ်, ပဘၣ်, တၢ်န့ၣ် ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် တုၤမ့ၢ်အနုာ်လီၤလၢကီၢ်ကနၤဧၣ်အပူၤန့ၣ်, အဝဲသ့ၣ် ဘၣ်တဲန့ၣ် ဘၣ်တၢ်ပၢအီၤလၢပှၤစံၣ်ညီၣ်ကွီၢ်သ့ၣ်တဖၣ်ဒီးလၢခံန့ၣ်, ဘၣ်တဲန့ၣ် ပှၤလၢဖဲန့ၣ်အကျါန့ၣ် ပှၤလုၢ်တၢ်ဒိၣ်သ့ၣ်တဖၣ်စ့ၢ်ကီးမ့ၢ်ဝဲဒၣ်အဝဲသ့ၣ်အခိၣ်နၢ်, အဝဲသ့ၣ်အခိၣ်နၢ်, ဒီး တယံာ်တမီၢ်န့ၣ် အဝဲသ့ၣ်အိၣ်ဒုးအိၣ်ထီၣ်စီၤပၤတၢ်ပၢတၢ်ပြးဒ်သိးမ့ၢ်စီၤစီလူးမ့ၢ်ဟဲ စီၤပၤစီၤဒၤဝံး စီၤစီၤမိၣ်ဟဲသးဒ်တဆီတဆီဘၣ်နီၤ. တၢ်ပၢတၢ်ပြးန့ၣ် တုၤမၤတဲန့ၣ် ပှၤပၢအီၤလၢစံၣ်ညီၣ်ကွီၢ် ပှၤလုၢ်တၢ်ဒိၣ် ပှၤစီၤပၤသ့ၣ်တဖၣ်သနာ်က့န့ၣ် အဝဲသ့ၣ်အဆၢကတီၢ်ဖဲန့ၣ်အခါန့ၣ် မၤတဲန့ၣ် အ system လီၤ. အဝဲသ့ၣ်အပၢတၢ်စနစ်န့ၣ် မ့ၢ်ဝဲဒၣ် theocracy ဘၣ်နီၤ. တၢ်လၢ theocracy န့ၣ် မ့ၢ်ဝဲဒၣ်ယွၤအတၢ်ပၢ, ယွၤအတၢ်ပၢ, စီၤပၤဂ့ၤ ပှၤလုၢ်တၢ်ဒိၣ်ဂ့ၤ, မ့ၢ်ဝဲဒၣ်ပှၤသ့ၣ်တဖၣ်လၢယွၤသူအီၤလၢစုဒုးစုတီၤလၢကပၢတၢ်လၢအခၢၣ်စးမ့ၢ်နီၤ. ဒီးပမ့ၢ်ဘၣ်တဲန့ၣ် ဖဲန့ၣ်အခါန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် စနစ်တခါလၢအမ့ၢ်ဝဲဒၣ်တၢ်ဆံဆဲၣ်ပူတပူ, တၢ်ဆံဆဲၣ်ပူတပူ. ပမ့ၢ်ဘၣ်ကွၢ်လၢမုၢ်ဆါတနံၤညါအံၤန့ၣ် ဒ်သိးဒီးထံကီၢ်ကီၢ်မုၢ်နုာ်သ့ၣ်တဖၣ်အိၣ်ဒီး ထံဖိကီၢ်ဖိသ့ၣ်တဖၣ်ကဘၣ်ဟ့ၣ်တၢ်ကူၣ်တၢ်သးမ့ၢ်နီၤ, 10%, တနီၤနီၤန့ၣ် 20%, တနီၤ 50%, 15 မနၤကယၤ 15, မနၤကယၤ 15 ဒ်န့ၣ်မ့ၢ်နီၤ. ဖဲန့ၣ်အခါန့ၣ် အဝဲဒုးအိၣ်ထီၣ်ဝဲဒၣ် theocracy လၢယွၤပၢတၢ်ဖီလာ်န့ၣ်, ဘၣ်မနုၤန့ၣ် ဒုးအိၣ်ထီၣ်ဝဲဒၣ် စနစ်တခါလၢအမ့ၢ်တၢ်ဟ့ၣ်တၢ်ဆံဆဲၣ်ပူတပူ. ပမ့ၢ်ဘၣ်ကွၢ်လၢမုၢ်ဆါတနံၤညါအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်တၢ်ကူၣ်တၢ်သးလၢကစၢ်ယွၤ, အန့ၣ်မ့ၢ်ဒၣ်ထံကီၢ်အဂီၢ်သနာ်က့န့ၣ် အဝဲသ့ၣ်ပာ်လၢကစၢ်ယွၤအတၢ်ခဲလၢာ်လီၤ. ဒီးဖဲန့ၣ်အခါန့ၣ် ပတဲန့ၣ် system အီၤန့ၣ်အိၣ်ဒၣ်တခါလီၤ. မ့ၢ်ဒၣ် ဘၣ်တဲတၢ်ပၢတၢ်ပြးန့ၣ်မ့ၢ်ဒၣ် ယွၤတၢ်ပၢအီၤဖဲန့ၣ်ဆၢကတီၢ်, မ့ၢ်ဘၣ်တၢ်ပၢအီၤလၢပှၤလုၢ်တၢ်ဒိၣ်မ့ၢ်ဂ့ၤ, မ့ၢ်ဘၣ်တၢ်ပၢအီၤလၢစံၣ်ညီၣ်ကွီၢ်မ့ၢ်, မ့ၢ်ဘၣ်တၢ်ပၢအီၤလၢစီၤပၤသနာ်က့န့ၣ် အစနစ်န့ၣ် ဖဲန့ၣ်အခါန့ၣ်မ့ၢ်ဝဲဒၣ် theocracy ယွၤတၢ်ပၢ, အဃိသတးန့ၣ် အဝဲသ့ၣ်အိၣ်ဒၣ်တၢ်မၤဘူၣ်တၢ်ဆံဆဲၣ်ပူတခါန့ၣ် မ့ၢ်ဝဲဒၣ်တၢ်သိၣ်တၢ်သီလီၤ ဖဲန့ၣ်ဆၢကတီၢ်န့ၣ်. ဘၣ်ဆၣ်တုၤမ့ၢ်ကစၢ်ယ့ၣ်ၡူးခရံာ် ဘၣ်တဲလၢအဝဲသ့ၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝံၤအလီၢ်ခံအစိၤဘၣ်နီၤ ဘၣ်တဲန့ၣ် အဝဲသ့ၣ်အိၣ်လၢ ပှၤယူဒၤဖိသ့ၣ်တဖၣ်အိၣ်လၢရိမ့ၤအတၢ်ပၢဖီလာ်, ရိမ့ၤအတၢ်ပၢဖီလာ်အစိၤဒီး အဝဲသ့ၣ်မၤတဲန့ၣ် အိၣ်မူလၢ system ခံခါဖီလာ်, အိၣ်မူဝဲဒၣ်လၢစနစ်ခံခါဖီလာ်. ခီမ့ၢ်န့ၣ် မ့ၢ်ကွၢ်လၢတခီန့ၣ် အဝဲသ့ၣ်အိၣ်မူလၢရိမ့ၤစီၤပၤသ့ၣ်တဖၣ်တၢ်ပၢဖီလာ်အဃိသတးန့ၣ် ဒ်မ့ၢ်ထံဖိကီၢ်ဖိလၢအအိၣ်လၢရိမ့ၤတၢ်ပၢဖီလာ်အသိး ကဘၣ်ဟ့ၣ်ဝဲဒၣ် ကဲစၢ်တၢ်ခိၣ်တၢ်သွဲန့ၣ် မူဒါအိၣ်လီၤ. ဘၣ်ဆၣ်န့ၣ် မ့ၢ်ကွၢ်လၢယူဒၤတၢ်ဘူၣ်တၢ်ဘါတခီန့ၣ် တၢ်လၢကဘၣ်ဟ့ၣ်ယွၤန့ၣ်အိၣ်စ့ၢ်ကီး ဘၣ်ဃးဒီးတၢ်ဆံဆဲၣ်ပူတပူမ့ၢ်ဂ့ၤ တၢ်မၤဘူၣ်ယွၤမ့ၢ်ဂ့ၤ, ဘၣ်ဃးဒီး အဝဲသ့ၣ်အိၣ်ဝဲ system ခံခါဖီလာ်အဃိသတးန့ၣ် အဝဲသ့ၣ် ခီပညီန့ၣ် ကဘၣ်အိၣ်ဒီးမူဒါခံခါလၢကဘၣ်မၤလၢပှဲၤဘၣ်နီၤ. မ့ၢ်ကွၢ်လၢ အန့ၣ်တခီန့ၣ် ကဘၣ်ဟ့ၣ်တၢ်ခိၣ်တၢ်သွဲဆူ ရိမ့ၤစီၤပၤကဲစၢ်, ဒီးမ့ၢ်ကွၢ်န့ၣ်တခီန့ၣ် ဒ်အမ့ၢ်အဝဲသ့ၣ်မ့ၢ်ဝဲဒၣ် ယူဒၤ တၢ်ဘူၣ်တၢ်ဘါဖိလံၤသ့ၣ်တဖၣ်အဃိန့ၣ် ကဘၣ်ဒ်တၢ်ဘူၣ်တၢ်ဘါ အဝဲသ့ၣ်အစနစ်အသိးန့ၣ် အဝဲသ့ၣ်ကဘၣ်ဟ့ၣ်ဝဲဒၣ်တၢ်ဆံဆဲၣ်ပူသ့ၣ်တဖၣ် လၢအမ့ၢ်ယွၤအဂီၢ်လီၤ. ဒီးဖဲန့ၣ်အခါကစၢ်ယ့ၣ်ၡူးခရံာ် အနီၢ်ဒ်ဖဲန့ၣ်အခါန့ၣ် ပှၤအဲၣ်ဒိး ပှၤလၢအသံကွၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ခီပညီန့ၣ် ကစၢကွၢ်ဝဲဒၣ်ကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်ဒ်သိးစံးဆၢတၢ်န့ၣ် မ့ၢ်ကမၤဘၣ်ဖုန့ၣ် ခီပညီန့ၣ် သုကဘၣ်ကီဘၣ်ခဲအဂီၢ်ဘၣ်နီၤ. ဘၣ်ဆၣ်ကစၢ်ယ့ၣ်ၡူးခရံာ်န့ၣ် ဖဲန့ၣ် အဝဲမၤစံးဆၢဝဲဒၣ်သ့သ့ဘၣ်ဘၣ်လီၤနီၤ. ဖဲန့ၣ်ဒ်တၢ်အိၣ်သးအဆၢကတီၢ်အသိးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်အိၣ်လၢတၢ်ပၢခံခါဖီလာ်, ရိမ့ၤတၢ်ပၢဖီလာ်, ဒီးအန့ၣ်တခီန့ၣ် အဝဲသ့ၣ်တၢ်ဘူၣ်တၢ်ဘါတၢ်ပၢဖီလာ်. ခီပညီန့ၣ် ဒ်ရိမ့ၤတၢ်သိၣ်တၢ်သီအသိး တၢ်ခိၣ်တၢ်သွဲကဘၣ်ဟ့ၣ်, နမ့ၢ်တဟ့ၣ်န့ၣ် ခီပညီန့ၣ် ပှၤစီၤပၤသ့ၣ်တဖၣ်မၤကီဘၣ်ခဲနၤသ့, နမၤဟ့ၣ်လီၤ. အဃိသတးန့ၣ် ပှၤတနီၤအဲၣ်ဒိးသံကွၢ်ဝဲဒၣ်ဒ်သိးဒီး ကစၢ်ယ့ၣ်ၡူးခရံာ်ကစံးဆၢအီၤဒ်လဲၣ်ဘၣ်နီၤ. ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်အီၤဒုး တၢ်သိၣ်တၢ်သီအသိး အဝဲတဲလီၤ. ဒီးဒ်နအိၣ်လၢရိမ့ၤအဖီလာ်တၢ်ပၢအသိးန့ၣ် နဘၣ်ဟ့ၣ်, တၢ်လၢနဘၣ်ဟ့ၣ်ကဲစၢ်န့ၣ် နဘၣ်ဟ့ၣ်လီၤ. ဘၣ်ဆၣ်ဒီးတၢ်လၢနဘၣ်ဟ့ၣ်ယွၤ ဒ်တၢ်ဘူၣ်တၢ်ဘါတၢ်သိၣ်တၢ်သီအသိးန့ၣ် နဘၣ်ဟ့ၣ်န့ၣ် နဘၣ်ဟ့ၣ်လီၤ. အန့ၣ်မ့ၢ်ဝဲဒၣ် စနစ်ခံခါဖီလာ်အဃိသတးဘၣ်နီၤ, ကဲထီၣ်သးဒ်န့ၣ်. အဒိန့ၣ် ကစၢ်ယ့ၣ်ၡူးခရံာ်မ့ၢ်တဲဘၣ်ဟ့ၣ်ဒၣ်ထဲကစၢ်ယွၤလီၤန့ၣ် ကဘၣ်ကီဘၣ်ခဲစ့ၢ်ကီးလီၤ. မုၢ်ဆါတနံၤညါအံၤ ပမ့ၢ်ကွၢ်လၢပှၤအိၣ်လၢအမဲရကၤ, ပှၤအိၣ်လၢအမဲရကၤသ့ၣ်တဖၣ်န့ၣ် အိၣ်ဝဲဒၣ် system ခံခါဖီလာ်, အိၣ်ဝဲဒၣ် system ခံခါဖီလာ်. မ့ၢ်ပကွၢ်လၢပဒိၣ်အမဲရကၤ ပဒိၣ်တၢ်ပၢတၢ်ပြးပူၤန့ၣ် နဘၣ်ဟ့ၣ်တၢ်ခိၣ်တၢ်သွဲမျးကယၤထဲလဲၣ်ထဲလဲၣ်, အန့ၣ်တလါတလါန့ၣ် နဘၣ်ဟ့ၣ်လီၤ, နတဟ့ၣ်တသ့ဘၣ်. ဘၣ်ဆၣ်န့ၣ်လၢတခီန့ၣ် ပဝဲပအိၣ်စ့ၢ်ကီးဒီးပတၢ်ဘူၣ်တၢ်ဘါ, ပအိၣ်ဒီးတၢ်ဆံဆဲၣ်ပူ, တၢ်မၤဘူၣ်ဒၣ်ဝဲလၢပဘၣ်မၤအီၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တၢ်ဝဲခံခါန့ၣ် ပှၤခရံာ်ဖိသ့ၣ်တဖၣ်လၢအမူလၢထံကီၢ်သ့ၣ်တဖၣ်န့ၣ် ဘၣ်မၤလီၤ. ခီပညီန့ၣ် တၢ်လီၤဆီဒၣ်မုၢ်ဆါတနံၤညါ ပှၤအိၣ်လၢအမဲရကၤန့ၣ် ကဘၣ်ဟ့ၣ်ဝဲဒၣ်တၢ်ခံခီဘၣ်မၤတဲန့ၣ်လီၤ. လၢတခီန့ၣ် ကဘၣ်ဟ့ၣ်ဝဲဒၣ်အမဲရကၤပဒိၣ်တၢ်ခိၣ်တၢ်သွဲ နတဟ့ၣ်အီၤတန့ၢ်အီၤနီၤ. တၢ်ခံခီတခီန့ၣ် တၢ်မၤဘူၣ်ကစၢ်ယွၤခီဖျိတၢ်အိၣ်ဖှိၣ်တၢ်ဖံးတၢ်မၤအီၤနီၤ. တၢ်န့ၣ်မ့ၢ်ဝဲဒၣ် မ့ၢ်တဲန့ၣ် ဒ်သိးလိာ်သးလၢကစၢ်ယ့ၣ်ၡူးန့ၣ် ပှၤယူဒၤဖိသ့ၣ်တဖၣ်လၢအိၣ်မူလၢကစၢ်ယ့ၣ်ၡူးခရံာ်အစိၤသ့ၣ်တဖၣ်ဘၣ်နီၤ. ဘၣ်ဆၣ်မ့ၢ်ကွၢ်လၢလံာ်စီဆှံလီၢ်လံၤတကလုာ်အံၤစနစ်တခါလီၤဘၣ်နီၤ. Theocracy စ့ၢ်ကီး ယွၤအတၢ်ပၢဖီလာ်အဃိသတးန့ၣ် တၢ်ခိၣ်တၢ်သွဲန့ၣ်အိၣ်ဒၣ်ဆံဆဲၣ်ပူတပူတခါလီၤ. တၢ်ဘျုးဒိၣ်မးလီၤ. တၢ်ဘျုးလီၤ. ဒီးခဲအံၤန့ၣ် လၢတၢ်ထုကဖၣ်အဆၢဂ့ၤဆၢဝါက့ၤ ပတံၤဒီးဒူၣ်ဖိထၢဖိသ့ၣ်တဖၣ်, ဃ့ကညးဘၣ်လၢပဝဲသရၣ်စၣ်စံ ကဘၣ်ထုကဖၣ်ဆၢဂ့ၤဆၢဝါက့ၤ ပသရၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ဒီးတၢ်သးခုကစီၣ်တၢ်ဖံးတၢ်မၤဆူညါအဂီၢ် ဘါထုကဖၣ်. ယွၤပကစၢ်ဧၢ, ပစံးဘျုး, စံးဘျုး, စံးဘျုးဘၣ်က့ၤနဘျုးနဖှိၣ်ဒိၣ်မးလီၤ. နမၤတၢ်အဒိၣ်တဖၣ်လၢပဂီၢ်, ဒီးပသးခုလၢနဃိလီၤ. လၢခံသီတသီ တၢ်ဒုၣ်တၢ်အီၣ်တၢ်ရဲၣ်တၢ်ကျဲၤဒ်သိးအံၤန့ၣ်ဒီး, ပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်လီၤအဆၢကတီၢ်လၢကစၢ်အဂီၢ်အဃိ, တၢ်ဘျုးဒိၣ်မးန့ၣ်လီၤ. လၢပခိၣ်ပနၢ်သ့ၣ်တဖၣ်အသိးအကျါန့ၣ်ဒီး, ပအိၣ်စ့ၢ်ကီးဒီးပပၢ်သရၣ်ဒိၣ် အနီၢ်ကစၢ်ဒၣ်ဝဲလၢတၢ်တချုးတဒါအပူၤဒၣ်လဲာ် အဝဲဒၣ်ဟ့ၣ်တၢ်ဆၢကတီၢ်လၢကစၢ် ခီဖျိတၢ်ဟ့ၣ်ခီဟ့ၣ်နီၤက့ၤ ပဝဲဒၣ်ဖိလံၤပျဲၢ်ဘီၣ်သ့ၣ်တဖၣ်လၢကစၢ်အကလုၢ်ကထါအဃိဒီးပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, နကဆိၣ်ဂ့ၤဘၣ်ပပၢ်သရၣ်ဒိၣ် လၢသးသမူအတၢ်လဲၤ ဃုာ်ဒီးအဟံၣ်ဖိဃီဖိ လၢကစၢ်တၢ်သးခုကစီၣ်တၢ်ဖံးတၢ်မၤ ဒ်ကစၢ်ပာ်ထီၣ်ထီလၢကစၢ်အကလုၢ်ကထါပူၤအသိးန့ၣ်ဒီး ကစၢ်ကဆိၣ်ဂ့ၤအီၤထူးထူးတီၤတီၤ, ဒီးဒ်မ့ၢ်တ့ၢ်လံပှၤတဂၤလၢကျဲးစၢးတ့ၢ်တၢ်, ဒီးကဲထီၣ်တ့ၢ်လံခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိး, သးခံစးလၢအတၢ်ကျဲးစၢးအံၤကလီၤကဒုဘၣ်လၢဖိလံၤ ဃုာ်ဒီးပဝဲဒၣ်သ့ၣ်တဖၣ်အလိၤ, ပလိၤကစၢ်တၢ်မၤစၢၤလီၤ. ကအိၣ်ဒီးအတၢ်လဲၤခီဖျိသ့ၣ်တဖၣ်အါမးလီၤ. ကစၢ်ကဆိၣ်ဂ့ၤအီၤ လဲၤတၢ်ဒီးအီၤ ဒ်န့ၣ်အသိးလၢ 2024 သးသမူတၢ်လဲၤ, ဘါထုကဖၣ်ဆၢဂ့ၤဆၢဝါက့ၤ ပၢ်သရၣ်ဒိၣ် ဃုာ်ဒီးဟံၣ်ဖိဃီဖိ လၢကစၢ်တၢ်သးခုကစီၣ်အတၢ်ဖံးတၢ်မၤ, ကစၢ်ကဆိၣ်ဂ့ၤအီၤ လဲၤဃုာ်တၢ်ဒီးအီၤ, ဒုးပူၤဒုးဖျဲးအီၤဒီးတၢ်ကူၣ်အၢကူၣ်သီ တၢ်ဆူးတၢ်ဆါ တၢ်ဘၣ်ဒိဘၣ်ထံးအက့ၢ်အဂီၤကလုာ်မျိုးမျိုး, ဒီးလၢကစၢ်အကလုၢ်ကထါစီဆှံကၠိ လၢအမၤထံၣ်ဒၣ်လဲာ် အဝဲဒၣ်န့ၢ်ဘၣ်စ့ၢ်ကီးတၢ်ဆၢကတီၢ် တၢ်ခွဲးတၢ်ယာ်ဒ်သရၣ်သိၣ်လိတၢ်ဟ့ၣ်ခီဟ့ၣ်နီၤတၢ်တဂၤအသိး, ကစၢ်ကဖှူအီၤလၢကစၢ်သးစီဆှံအစိကမီၤလၢလၢပှဲၤပှဲၤ, ဒ်န့ၣ်အသိး တဘျီဘၣ်တဘျီ လၢတၢ်ဟ့ၣ်ခီဟ့ၣ်နီၤဒ်သိးအံၤ, လၢတၢ်အိၣ်ဖှိၣ်အတီၤမ့ၢ်ဂ့ၤ, လၢကီၢ်အတီၤမ့ၢ်ဂ့ၤ, ကအိၣ်စ့ၢ်ကီးဝဲ, ဒီးတဘျီတခီၣ်လၢထံဂုၤကီၢ်ဂၤဒၣ်လဲာ် လၢတၢ်မၤသကိးလၢကစၢ်တၢ်သးခုကစီၣ်လၢတၢ်ဟ့ၣ်ခီဟ့ၣ်နီၤဒၣ်လဲာ်ကအိၣ်ဝဲ, အဃိဒီးကစၢ်ဧၢ, ဆိၣ်ဂ့ၤက့ၤ ပပၢ်သရၣ်ဒိၣ်လၢသးသမူအတၢ်လဲၤ, ကစၢ်ကဖှူအီၤလၢကစၢ်သးစီဆှံစိကမီၤ, ဒီးကစၢ်ကသူဒံးအီၤလီၤလိၢ်လီၤလးလၢကစၢ်တၢ်သးခုကစီၣ်တၢ်ဖံးတၢ်မၤ, လိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပဝဲတဂၤဒီးကိးဂၤဒဲးလၢမုၢ်တဂီၤအံၤ ပအိၣ်ဖျါထီၣ်လၢကစၢ်ခီၣ်ထံးမဲာ်ညါ, လၢပတၢ်လုၢ်စီဆှံအပူၤမ့ၢ်ဂ့ၤ, လၢကလံၤကျါတဂၤဒီးကိးဂၤဒဲး, တကတီၢ်နၣ်ရံၣ်အံၤတၢ်လၢပမၤန့ၢ်အီၤ, ဒီးတၢ်လၢပနၢ်ဟူအီၤန့ၣ်ဒီး ပမၤန့ၢ်အီၤထဲလဲၣ်, အိၣ်လၢပဝဲတဂၤဘၣ်တဂၤအဘိန့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤက့ၤပဝဲတဂၤဒီးကိးဂၤဒဲး, ဒ်ကစၢ်အကလုၢ်ကထါ လၢတကတီၢ်နၣ်ရံၣ်ပမၤန့ၢ်အီၤအသိး ပကမူထွဲမၤထွဲတုၤလၢတၢ်လၢတၢ်ပှဲၤတစုအဂီၢ်စ့ၢ်ကီး, မ့ၢ်ပတၢ်ဃ့ကညးကစၢ်န့ၣ်လီၤ. ပၢ်ဧၢ, ပတလၢတပှဲၤဘၣ်, ပမ့ၢ်ပှၤအဂံၢ်စၢ်ဘါစၢ်လီၤ. ပဃ့ထီၣ်ကိးထီၣ်တၢ်လၢကစၢ်အအိၣ် လၢပပၢ်သရၣ်ဒိၣ်အဂီၢ်န့ၣ်ဒီး ကတလၢတပှဲၤဘၣ်, ကစၢ်ထံၣ်သ့ၣ်ညါလီၤ. ကစၢ်ကလူလီၤမၤလၢပှဲၤဒ်တၢ်ဘၣ်ကစၢ်အသးအသိးတက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤပပၢ်အိၣ်လၢဝ့ၢ်မူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပဝဲသရၣ်စၣ်စံလၢတၢ်ထုကဖၣ်ဆၢဂ့ၤဆၢဝါက့ၤ ပသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤတၢ်သိၣ်လိလၢဆၢကတီၢ်နၣ်ရံၣ်န့ၣ်လီၤ. ဒီးအခဲအံၤန့ၣ် ကပိာ်ထွဲထီၣ်အခံလၢပသရၣ်မုၣ် Doctor ဖီလာ်စ့ အဝဲဒၣ်အ lecture သ့ၣ်တဖၣ်န့ၣ်လီၤ. ဒီးတချုးလၢအဖံးလီၤဒံးတၢ်ဆၢကတီၢ်န့ၣ် ပကသးဝံၣ်ထါသးဝံၣ်တယုၢ်, ပကဂဲၤဆၢထၢၣ်ဒီးသးဝံၣ်သကိးထါသးဝံၣ်တယုၢ်, ဒီးမ့ၢ်ဝံၤမး နတၢ်သးကညီၤလၢပှဲၤမး ခဲအံၤ, တန့ၢ်လၢနၤ, တန့ၢ်ထဲလၢနၤ, နၤယဲထဲနၤထဲနၤ, တန့ၢ်ထဲလၢနၤ, ယနာ်လၢနမၤကဆှီယၤ လၢယတၢ်ဒဲးဘး, ယနာ်လၢနမၤစီဆှံယၤ လၢနသွံၣ်, တန့ၢ်လၢနၤ, တန့ၢ်ထဲလၢနၤ, နၤယဲထဲနၤထဲနၤ, တန့ၢ်ထဲလၢနၤ. ယနာ်လၢနတၢ်စိကမီၤ ဟးဂီၤနီတဘျီ, နကလုၢ်ကထါတဲဘၣ်ယၤ ကမၤနၢၤ, တန့ၢ်လၢနၤ, တန့ၢ်ထဲလၢနၤ, နၤယဲထဲနၤထဲနၤ, တန့ၢ်ထဲလၢနၤ. ယနာ်နၤကစၢ်ယ့ၣ်ၡူးဧၢ, ပျဲလီၤဃံၤတဂ့ၤ, နၤယဲနၤထီဘိတထံဃီ, လီၤစိၤလီၤ, တန့ၢ်လၢနၤ, တန့ၢ်ထဲလၢနၤ, နၤယဲထဲနၤထဲနၤ, တန့ၢ်ထဲလၢနၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ် တၢ်ကထၢၣ်ဖီလာ်စ့အစုပူၤ လၢကသိၣ်လိပှၤလၢတၢ်သိၣ်လိခံသီတသီ, ဒီးတနံၤညါအံၤမ့ၢ်ဝဲဒၣ်တၢ်သိၣ်လိခံအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နံၤလၢအဂ့ၤလီၤ. ယနာ်လၢမဟါကပကနၣ် တၢ်သိၣ်လိလၢအမ့ၢ်ဝဲဒၣ် positive thinking, တၢ်လၢအသုထံၣ်တၢ်ဂ့ၤ, ဒီးပက warming up ပကဒုးသ့ၣ်နီၣ်ထီၣ်က့ၤပသး, ယနာ်လၢသုကသးခု, သုကက့ၤဆိကမိၣ်လၢအဂ့ၢ်အကျိၤမ့ၢ်နီၤ. မတၤအဲၣ်ဒိး sharing လဲၣ်, မၤန့ၢ်တၢ်မနုၤလဲၣ်. မၤန့ၢ်တၢ်မနုၤလဲၣ်, ဟါမၢ်လံဧါ. တၢ်လၢအဆှၢနၤလၢမဟါကပမၤလိ positive thinking မ့ၢ်နီၤ, အကောင်းမြင်စိတ်, တၢ်လၢအသုထံၣ်တၢ်ဂ့ၤန့ၣ်, မနၤကပတီၢ်ဒီးပစုလၢ ပခိၣ်တိသၣ်လိၤ ဒီးပဆိကမိၣ်လၢအဂ့ၢ်အကျိၤဒံးဧါမ့ၢ်နီၤ. သရၣ်ဒိၣ်ဒုးသးဆိကမိၣ်ဒီး ပှၤဂုၤပှၤဂၤ, နတဆိကမိၣ်ဒုးဘၣ်ဘါထုကဖၣ်သုဂီၢ်, တၢ်ထုကဖၣ်ဟဲအါထီၣ်သီတဘီလံ, ဆိကမိၣ်ဒံးဧါအဂ့ၢ်အကျိၤ. ဆိကမိၣ်ဘီန့ၣ် သုဒိးန့ၢ်ဘၣ်တၢ်အတဟီၣ်ကစီဒီဧါ. ဒိးန့ၢ်ဘၣ်တၢ်အတဟီၣ်ကစီဒီဧါ. တၢ်အတၢ်စိတၢ်ကမီၤ လၢပကအိၣ်မူဆူညါ ပဃ့ဘါထုကဖၣ်. ကစၢ်သးဘိစီဆှံယွၤဧၢ, နမ့ၢ်ပလၢၢ်ပလ့ပတိာ်ဒီးပတၢ်မုၢ်လၢ်လီၤ. ပဟဲဃီၤဆူနဂီၢ်ထံး ပှဲၤဒီးဟီၣ်ခိၣ်အဃံးအမုာ်, နအဲၣ်ပှၤ, နဆိၣ်ဂ့ၤပှၤ, တၢ်လၢအလိၣ်ဒီးပှၤနဟ့ၣ်ပှၤ, နသိၣ်လိပှၤ လၢကျဲအါဘိ, နဒုးနၢ်ဟူပှၤ, နဒုးထံၣ်ပှၤ, ဘၣ်ဆၣ်သနာ်က့ဒီး ပလုၢ်ပသးပမၤပတၢ် နအဲၣ်ပှၤထီဘိ နပျၢ်ပတၢ်ကမၣ်ထီဘိ ပစံးဘျုးနၤလီၤ. ကစၢ်သးဘိဧၢ, မ်နမံၤဘၣ်တၢ်ပာ်စီဆှံတၢ်မၤလၤကပီၤအထီဘိတဘိယူၢ်ဃီန့ၣ်တက့ၢ်. ပဟဲဃီၤဆူ 2024 သီတသီအံၤ, ဒီးပစံးဘျုးနၤ ပမံဘၣ်မနၤကအမုာ်မုာ်လီၤ. တၢ်သီၣ်တၢ်သဲဒိၣ်ဆံး ဒိၣ်မ့ၢ်ဂ့ၤဆံးမ့ၢ်ဂ့ၤ, ပပူၤဖျဲးဒီးကျိချံမျိာ်သၣ်, ပပူၤဖျဲးဒီးတၢ်ဖှီၣ်တၢ်လဲၣ်, ပပူၤဖျဲးဒီးတၢ်တတၢာ်တနါခဲလၢာ်, မ့ၢ်ထဲကစၢ်အဘျုးလီၤ. ပပၢၢ်ထီၣ်လၢဂီၤ, နဟ့ၣ်ပှၤမုၢ်နံၤအသီတနံၤ, ဃုာ်ဒီးသးသမူလၢပကအိၣ်မူလဲၤက့ၤဖံးမၤအဃိတၢ်ဘျုးလီၤ. တၢ်ဘျုးကစၢ်ဧၢ, ဆၢကတီၢ်ခဲအံၤ, ပပာ်ဖှိၣ်ထီၣ်ပသး လၢဆီထံသီတၢ်အိၣ်ဖှိၣ်, လၢတၢ်ဒုးတၢ်အီၣ်တၢ်ဘါထုကဖၣ်တၢ် တၢ်မၤလိသကိးတၢ်, လၢပကလဲၤဆူညါဃုာ်ဒီးနၤဃုာ်ဒီးနီၢ်ခိဂံၢ်ဘါသးဂံၢ်အဘါ, ဒီးတမ့ၢ်ထဲပဂီၢ်ဘၣ် ပကအိၣ်မူလၢပှၤအဂၤအဂီၢ် အါထီၣ် ပဟဲဃီၤဆူတၢ်လီၢ်တတီၤအံၤ, ဝံသးစူၤဟဲလီၤအိၣ်ဒီးပှၤ, အီၣ်ဃိထီၣ်ပသးအမဲာ်အတြဲၤ, အီၣ်ဃိထီၣ်ပတၢ်ကူၣ်သ့တၢ်သ့ၣ်ညါလၢနဟ့ၣ်တ့ၢ်ပှၤလၢအသံတ့ၢ်ဒီးတမူဝဲဘၣ်သ့ၣ်တဖၣ်, ဒီးအီၣ်ဃိထီၣ်ပသူၣ်ပသး ဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါ တၢ်သးဆးတၢ်သးဖး လၢတၢ်လဲၤတၢ်ဆူညါဃုာ်ဒီးကစၢ်န့ၣ်တက့ၢ်. ပျၢ်လၢပတၢ်ဂံၢ်စၢ်ဘါစၢ်, ပကွဲမုာ်ဃီၤကစၢ် လၢပတၢ်သိၣ်လိတဘျီညါအံၤ လၢခရံာ်မံၤအဃိပဃ့, ဒီးပစံးဘျုးနၤလီၤ တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. ပကဆဲးက့ၤ မဟါကတနွံအတၢ်, တနံၤညါအံၤန့ၣ် ပကမၤလိ The power of positive mind, အကောင်းမြင်စိတ်၏စွမ်းအား, တၢ်လၢအသ့ထံၣ်တၢ်ဂ့ၤအတဟီၣ် အတဟီၣ်ဆူၣ်ဒိၣ်မး, အဝဲန့ၣ်န့ၣ် ပက မဟါကတနံၤန့ၣ်န့ၣ် ပသ့ၣ်ညါလံ, ပသ့ၣ်ညါလၢ ပမၤလိသကိးဘၣ်ဃးဒီး တၢ်မနုၤလဲၣ်, တၢ်လၢအသ့ထံၣ်တၢ်ဂ့ၤန့ၣ် မ့ၢ်တၢ်မနုၤလဲၣ်, ဒီးတၢ်လၢအသ့ထံၣ်တၢ်ဂ့ၤန့ၣ်န့ၣ် ဘၣ်မနုၤအဃိသတးလၢကြၢးအိၣ်လဲၣ်, ဒီးတၢ်လၢအသ့ထံၣ်တၢ်ဂ့ၤန့ၣ် ကြၢးအိၣ်ဒ်လဲၣ်, ဒီးကမၤစၢၤပှၤတဂၤစုာ်စုာ်ဒ်လဲၣ်, ဒီးခီဖျိလၢပှၤတဂၤစုာ်စုာ်န့ၣ် အိၣ်ဒီးတၢ်လၢ အသ့ထံၣ်တၢ်ဂ့ၤအဃိသတးန့ၣ် ကမၤစၢၤစ့ၢ်ကီးပှၤဂၤဒ်လဲၣ်, အကျိၤအကျဲသ့ၣ်တဖၣ်န့ၣ် ပမၤလိအီၤဒီးပက warming up လၢသၢဘိဖိလၢတၢတဘီန့ၣ်, တၢ်လၢအသ့ထံၣ်တၢ်ဂ့ၤန့ၣ် မ့ၢ်နီၣ်ဝံာ်ခံလၢ ကဆှၢပှၤဆူတၢ်မူလၢအပှဲၤဒီးတၢ်သူၣ်ဖှံသးညီထီဘိ, တၢ်သူၣ်ဖှံသးညီလၢအမ့ၢ်တၢ်. ခံဘီတဘီန့ၣ် တၢ်လၢအသ့ထံၣ်တၢ်ဂ့ၤန့ၣ် ကဆှၢပှၤလၢတၢ်ဂ့ၢ်ကိးကပၤဒဲး ဒိၣ်န့ၢ်အါန့ၢ်ဒံးတၢ်လၢအထံၣ်တၢ်အၢ. ဒီးသၢဘီတဘီလၢမဟါကပမၤလိအီၤန့ၣ် အဆိုးမြင်အတွေးတွေကို အကောင်းမြင်စိတ်ဓာတ်နဲ့ အစားထိုးလိုက်တာနဲ့ အပြုသဘောဆောင်တဲ့စိတ်တွေ စတင်ပါ။ တမ့ၢ်ဝဲဒၣ်တၢ်ကဖီကယူၢ်ဘၣ်, တမ့ၢ်ဝဲဒၣ် တၢ်လၢပတဲမုာ်နၢ်ပှၤဘၣ်, တၢ်လၢပထံၣ်တၢ်ဂ့ၤန့ၣ်မ့ၢ်နီၤ, ကမ့ၢ်ဝဲဒၣ်တၢ်လၢပဖံးပမၤသ့ၣ်တဖၣ်န့ၣ် ကမ့ၢ်တၢ်နီၢ်အသံး. လွံၢ်ဘီတဘီန့ၣ် ပာ်တ့ၢ်ဒီးဆီတလဲကွံာ်နတၢ်ဆိကမိၣ်လၢ အဖှံအညီတဖၣ်လၢဟ့ၣ်နၤတၢ်ဆူးတၢ်ဆါ တၢ်ဃၢတၢ်စူၢ်, ဒီးတၢ်သးဘၣ်တံာ်တာ်တဖၣ်, ပကလဲၤဆူညါအဂီၢ်န့ၣ် ပမ့ၢ်တပာ်တ့ၢ်ဝဲဒၣ် တၢ်သ့ၣ်တဖၣ်န့ၣ် ပလဲၤဆူညါ တသ့ဘၣ်. အဃိသတးန့ၣ်န့ၣ် ပမၤလိတၢ်ဝဲန့ၣ်ဒီး အကတၢၢ်န့ၣ်န့ၣ် ပတဲဒ်လဲၣ် အကောင်းမြင်ပါ be optimistic, practice gratitude ကျေးဇူးတရားကို လေ့ကျင့်ပါ, ဒီး practice healthy self talk ကတိၤလီၤနသး လၢတၢ်ကတိၤလၢအဂ့ၤသ့ၣ်တဖၣ်လၢ ယွၤဟ့ၣ်နၤ ယွၤဆိၣ်ဂ့ၤနၤသ့ၣ်တဖၣ်, တၢ်လၢအအိၣ်ဒီးနၤသ့ၣ်တဖၣ်, ကျန်းမာသောမိမိကိုယ်ကို ကျန်းမာဖို့ စကားပြောလေ့ကျင့်ရမယ်, take care of your physical health ပနီၢ်ကစၢ်န့ၣ် မ့ၢ်အိၣ်ဆူၣ်အိၣ်ချ့မး ပကဲထီၣ်ဝဲဒၣ် ပတၢ်စံးတၢ်ကတိၤ ပတၢ်လဲၤထီၣ်က့ၤလီၤဖံးမးခဲလၢာ်န့ၣ် ကမ့ၢ်ဝဲလၢတၢ်အဂ့ၤတကပၤဒီး ကကဲထီၣ်ဝဲဒၣ် ကဲဘျုးလၢပှၤအဂီၢ်, ဒီး try to experiences တၢ်အိၣ်မူလၢတၢ်လဲၤခီဖျိအသီအသီဟဲဂ့ၤမ့ၢ်ဂ့ၤ အၢမ့ၢ်ဂ့ၤန့ၣ် လဲၤခီဖျိအီၤ တိဂၤအီၤ ဃုာ်ဒီးယွၤအစိကမီၤအလၤကပီၤလၢ ဟ့ၣ်နၤ နကကျဲးစၢးလၢနီၢ်ခိတၢ်ဂံၢ်တၢ်ဘါအဂီၢ် ဒီးလၢနီၢ်သးအဂံၢ်အဘါလၢကစၢ်ယွၤဟ့ၣ်နၤ, set time to take care of yourself ကိုယ့်ကိုယ်ကို ဂရုစိုက်ဖို့ အချိန်ပေးပါ. ဒီး develop a morning routine ကိးနံၤဒဲးစးထီၣ်လၢဂီၤ နကမၤတၢ်မနုၤလဲၣ် တခါဒီးတခါတခါန့ၣ်န့ၣ် ပာ်လီၤအကျဲ, ဒီး celebrate your accomplishments လၢဟီၣ်ခိၣ်ချၢန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် ပှၤကသးပ့ၤနီၣ် စံးထီၣ်ပတြၢၤနၤ ပှၤကသးပ့ၤနီၣ် မၤလၤကပီၤနၤ ဘၣ်ဆၣ်န့ၣ် ကစၢ်ယွၤမၤလၤကပီၤနၤထီဘိအသိးန့ၣ် နဲစ့ၢ်ကီးမၤလၤကပီၤနသး, အဝဲန့ၣ်မ့ၢ်တၢ်သ့ၣ်တဖၣ်လၢမဟါကပမၤလိ, ဒီးတနံၤညါအံၤန့ၣ်န့ၣ် အသီတဆီ ပကလဲၤဃီၤဆူအသီတဆီန့ၣ်န့ၣ် the power of positive mind အကောင်းမြင်စိတ်ဓာတ်၏ စွမ်းအား အသဟီၣ်, အသဟီၣ်န့ၣ်န့ၣ် ကဟ့ၣ်ပှၤတၢ်မနုၤလဲၣ် ပကမၤလိသကိးတၢ်ဝဲန့ၣ်, တနံၤညါအံၤနီၤ အကောင်းမြင်စိတ်ဓာတ်၏ စွမ်းအား တၢ်သ့ထံၣ်, တၢ်သ့ထံၣ် တၢ်ဂ့ၤ ယဲအသဟီၣ်သ့ၣ်တဖၣ် အ power အစိအကမီၤ လၢကဆှၢပှၤန့ၣ်လီၤ. 2024 အပူၤလံ ပအိၣ်, 2024 အပူၤ ဒီး think positive အဝဲအံၤန့ၣ်န့ၣ် မ့ၢ်ဝဲဒၣ် မဟါကအတၢ်သိၣ်လိဒီးတနံၤညါအံၤန့ၣ် ပကစးထီၣ်အီၤအသီတမံၤန့ၣ်လီၤ. Mindset, set your mindset to get the power of yourself, of God, God's power. ပသးအခီၣ်ရှ့ၣ် ပသးန့ၣ်မ့ၢ်တၢ်အရ့ဒိၣ်, မ့မ့ၢ်ပှၤသ့စဲအ့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်တဲဝဲဒ်လဲၣ် social psychology လၢသးတကပၤန့ၣ် brain control everything. တၢ်လၢပှၤခိၣ်နူာ်န့ၣ် အိၣ်ဝဲအပတီၢ်ပတီၢ်ပတီၢ်, ပှၤခိၣ်နူာ်န့ၣ် အဝဲ control တၢ်ခဲလၢာ်လီၤ. အဃိသတးမဟါကပမၤလိတၢ်မနုၤလဲၣ်, လၢပအိၣ်ဖျဲၣ်ထီၣ်လံၤလံၤ, လၢဟံးဒံၣ်တၢ်သၣ်လီၤလံၤလံၤ, ကစၢ်ယွၤပာ်လီၤန့ၢ်ပှၤ ဟ့ၣ်ဝဲပှၤဟီၣ်ခိၣ်ဖိကိးဂၤဒဲး လၢတၢ်ဘၣ်တ့ခဲလၢာ်အကျါန့ၣ် ခိၣ်နူာ် brain အဒိၣ်ကတၢၢ်န့ၣ် တၢ်ခဲလၢာ်ဒီး ခိၣ်နူာ်ဝဲအံၤန့ၣ်န့ၣ် မ့ၢ်ဝဲဒၣ် ဟ့ၣ်ဝဲဒၣ်ပှၤ knowledge of truth and evil နီၤ, တၢ်သ့ၣ်ညါထၢနုာ်ဃုာ်န့ၢ်ပှၤ တၢ်သ့ၣ်ညါလၢ တၢ်သ့ပဲာ်ဖးနီၤဖး တၢ်ဂ့ၤဒီးတၢ်အၢ ဘၣ်ဆၣ်အါစုအါဘျီန့ၣ် ပဝဲသ့ၣ်တဖၣ်န့ၣ် ဥပမာ ပမ့ၢ်နၢ်ဟူတၢ်တခါ, တၢ်တခါအံၤဒ်အံၤလီၤ, ပတူၢ်လိာ်အီၤတဘျီဃီလီၤ. တၢ်သ့ပဲာ်ဖးနီၤဖး တၢ်ဂ့ၤဒီးတၢ်အၢန့ၣ် ကစၢ်ယွၤဟ့ၣ်ပှၤ, တဘၣ်ဃးဒီးတဲာ်တီၤဘၣ်. နထိၣ်ဒွးအီၤသ့ လၢပတၢ်လဲၤခီဖျိကိးနံၤဒဲး နဘၣ်ထိၣ်ဒွးအီၤ ကစၢ်ယွၤဟ့ၣ်နၤ. အဃိသတးန့ၣ်န့ၣ် အဝဲန့ၣ်န့ၣ် လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဒၣ်လၢ brain control everything. ဝဲဒၣ်ပှၤခရံာ်ဖိန့ၣ် ပသ့ၣ်ညါလၢတၢ်ကူၣ်ဘၣ်ကူၣ်သ့တကပၤန့ၣ် ပခိၣ်နူာ်န့ၣ် ဆှၢပှၤပၢပှၤလၢတၢ်ခဲလၢာ်ဘၣ်ဆၣ် ပှၤလၢအပၢၤပခိၣ်နူာ် ပှၤလၢအတ့လီၤပခိၣ်နူာ်န့ၣ် မ့ၢ်ဝဲကစၢ်ယွၤ. အဃိသတးန့ၣ် အပတီၢ်ထီဒိၣ်ထီၣ်တက့ၢ်. အဃိသတးန့ၣ် mindset န့ၣ် ပမ့ၢ်ဆိကမိၣ်န့ၣ် မ့ၢ်ကအိၣ်ဒီးတၢ်မနုၤလဲၣ် attitude, attitude စိတ်နေသဘောထား, တၢ်ပာ်သူၣ်ပာ်သး, တၢ်ပာ်သူၣ်ပာ်သးလၢတၢ်တခါခါအဖီခိၣ်, တၢ်တခါခါခဲလၢာ်အဖီခိၣ်, ပတၢ်ပာ်သူၣ်ပာ်သးဒ်လဲၣ်. အဒိ ခဲအံၤန့ၣ် ပမ့ၢ်လဲၤကွၢ်လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် လၢထူစဲး ပှၤဆါထူအကျါန့ၣ် ပတဲလၢပှၤဘၣ်ကီဘၣ်ခဲ ပှၤတူၢ်တအိၣ်ဘၣ်, ဒီးပှၤဘၣ်ကီဘၣ်ခဲထဲလဲၣ်ထဲလဲၣ်သနာ်က့ ထူအကျါန့ၣ် နမ့ၢ်လဲၤကွၢ်န့ၣ် ပှၤပှဲၤ ယဲတၢ်မုၢ်လၢ်ယသး လၢပှၤတိဒီးပှၤလဲၤပှ့ၤဝဲဒၣ်ထူသ့ၣ်တဖၣ်န့ၣ် တၢ်မုၢ်လၢ်ပှ့ၤသးအီၤလီၤ. ဒီးယဆိကမိၣ် ပတဲလီၤပသးဒီး ပှၤတဲပှၤတူၢ်တအိၣ်ဘၣ်ဒီး ပှၤလဲၤတၢ်လီၤထူအကျါပူၤလီၤ ပှၤတဆှၢန့ၢ်န့ၣ်မး တဲဝဲန့ၣ်သးအီၣ်တအိၣ်ဘၣ်. နမ့ၢ်ထံၣ်လၢတၢ်အၢဒ်န့ၣ် တၢ်အၢ နမ့ၢ်ထံၣ်လၢ negative တကပၤန့ၣ် ဘၣ်ဆၣ်ဘၣ်မနုၤပှၤလဲၤပှ့ၤလဲၣ်န့ၣ် ယသ့ၣ်နီၣ်ထီၣ်က့ၤ ယမိၢ်န့ၣ် အဝဲ တချုးပာ်လီၤတ့ၢ်ဟီၣ်ခိၣ် အဝဲ ဟ့ၣ်တ့ၢ်ဝဲယၤတၢ်ဘိၣ်ဖိတဘိၣ်တဘိၣ်တဘိၣ် လၢအကျါန့ၣ် ယကွၢ်တဘိၣ်န့ၣ် ဟိအိၣ် 75 ဘၣ်အိၣ်ဒီပုၢ် သီဆါဆိအခဲထံၣ်လီၤ ကူတၢ်တထီၣ် မၤဃါဝဲအကထၢကထၢမး ယဆိကမိၣ်သးတၢ်တခါအံၤဒုးတၢ်မနုၤလဲၣ်ဝဲလီၤ မ့ၢ်ဝဲဒၣ်တိၢ်အဆၣ်လၢ်ဟီဧါ ဘၣ်န့ၣ် တမ့ၢ်လၢ ပဟံၣ်ဖိဃီဖိန့ၣ် တမ့ၢ်လၢကဲဒိၣ်ကဲပှၢ်ဘၣ်, တမ့ၢ်လၢဖှီၣ်ဘၣ်, တလါတလါတၢ်ဟဲနုာ်ဖိအိၣ်လၢပၢ်အတၢ်ဖံးတၢ်မၤအိၣ်, ဒီးအဝဲန့ၣ် ပာ်ဃာ်ဝဲတိၢ်သီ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 ဖိဆါန့ၣ် မၤဝဲတၢ်မၤဘူၣ်အမျိုးမျိုးဒီး အဝဲတခါန့ၣ် ကြၢးဒီးနၤလီၤ. ဒီးယဆိကမိၣ်သးလၢတိၢ်မနုၤလဲၣ် ကွၢ် 75 ဘး, တဲဝဲဒၣ် 75 ဘးဝဲအံၤန့ၣ် ဒုးသ့ၣ်နီၣ် အမိၢ်အဲၣ်ဒိးတဲတ့ၢ်နၤ 75 ဘးဝဲန့ၣ် ဒုးလီၤအမိၢ်အမဲာ်ထံ ဖးယံာ်ကံညါ, ဘၣ်မနုၤလဲၣ်ဆိုရင် ပပှ့ၤအီၣ်ဒၣ်ကိၣ်လၢတနံၤဂီၢ်တနံၤဂီၢ်လီၤ. ဒီးထူစ့န့ၣ် သးတလီၤကီဘၣ်. အဃိသတးန့ၣ်ဒီး သးစူးအီၤတစဲးတစဲးဖိဒီး လၢဟံၣ်ဖိလံၤသ့ၣ်တဖၣ်တၢ်လိၣ်န့ၣ် နံၣ်မံကတၢၢ်န့ၣ် သးကပှ့ၤန့ၢ်လီၤ. တနံၤညါအံၤဒုး သးပှ့ၤန့ၢ်သု Christmas ဒ်သိးမဟါကဲပတဲမး Christmas န့ၣ် ပသးခု ပကဒိးန့ၢ်ဘၣ်တၢ်ဆ့ကၤအသီမး, ခဲသးပှ့ၤန့ၢ်သုတန့ၢ်လၢၤဘၣ်. အဃိသတးန့ၣ်ဒီး သးမဲာ်ထံလီၤ တၢ်အံၤဧၢ တိၢ်တခါအံၤအိၣ်မး ပှ့ၤဃာ်ထူမး, ဒီးပှ့ၤဃာ်တၢ်တခါခါမး. အဃိသတးန့ၣ်ဒီး အီၤ ယခိၣ်နူာ်ဆှၢယၤ ကမ့ၢ်ဒၣ်ပှၤတဆံန့ၣ် တမ့ၢ်လၢအတိၢ်အိၣ်အါအီၤဘၣ်, အတိၢ်ကအိၣ်တစဲးတမှဲလၢဟးမၤတၢ်ပ့ၢ်ပါ, ဒီးကဆူၣ်အံၤခီလီခီလီလီၤ ကဒွးဝဲဒၣ်ဒီးကလဲၤပှ့ၤလီၤ. ပထံၣ်လၢတၢ်ဂ့ၤတကပၤ ကဆူၣ်အံၤခီလီခီလီလီၤမး နသုမၤတသ့န့ၣ်, အိၣ်ဒၣ်နဘၣ်ပာ်အလၣ် ပှၤမ့ၢ်အဲၣ်ဒိးလီၤကီ ယကဟ့ၣ်တဂၤတဘ့ၣ်, 75 ဘးတၢ်သုတထံၣ်ဘူးဘၣ်, ဝံၤတန့ၣ်န့ၣ် အိၣ်စၢ်တဘးတၢ်တဆံန့ၣ်, ဝံၤတဆံပြါတၢ် ငါးပြားတၢ်န့ၣ် သုတထံၣ်ဘူးလၢၤဘၣ်, ဝဲပထံၣ်ဘူးဒံး. အဃိသတးန့ၣ်န့ၣ် တုၤမ့ၢ်ပထံၣ်ပှၤလဲၤတိဒီးပှၤပှ့ၤထူဒ်န့ၣ် နထံၣ်ဒီးအၢတကပၤန့ၣ် ပှၤတကျါန့ၣ်န့ၣ် အီၣ်ဆၣ်တအိၣ်လဲၤပှ့ၤအါဒီးထူ, ဘၣ်ဆၣ်န့ၣ် ပဘၣ်ထံၣ်က့ၤဒ်လဲၣ်, အိ ပှၤလၢအလဲၤပှ့ၤထူတကျါအံၤန့ၣ်န့ၣ် တမ့ၢ်ပှၤထူးပှၤတီၤဘၣ်. ဘၣ်သ့ၣ်သ့ၣ်အတိၢ်ဖိလၢဟးမၤတၢ်ပ့ၢ်ပါဒီးကအိၣ်တစဲးဖိ, ကအိၣ်တစဲးဖိ, ဒီးဘၣ်ယိၣ်လၢကဟးမၤအဃိသတးန့ၣ် ကဟးမၤကလီကလီ ကကဲထီၣ်ကလီကလီ အဝဲန့ၣ်ဂံၢ်ဘါကပၢၤကဝါ, သွံဆွ့, သွံကပၢၤဘၣ်လီၤမၤတၢ်, ဒီးလဲၤပှ့ၤဝဲလီၤ. နထံၣ်က့ၤလၢတၢ်ဂ့ၤတကပၤန့ၣ် အိ နဘၣ်သးခု, ပှၤတဆံအံၤန့ၣ်န့ၣ် ဘၣ်သ့ၣ်သ့ၣ်လၢအတၢ်အိၣ်မူန့ၣ် ထူန့ၣ်တတီၢ်ထီၣ်ဘူးဒီးဆူနီတဘျီဘၣ်. မၤတၢ်ဒီးပ့ၢ်ပါ ဒီးပှ့ၤဝဲလီၤ. ယရှဲပၠးယဖိခွါဒ်န့ၣ်လီၤ. ယဖိခွါတဲအံၤ ဟုတ်တယ်နော် မ့ၢ်. အဃိသတးန့ၣ်န့ၣ် တၢ်လၢ attitude ပတၢ်ပာ်သးလၢတၢ်တခါခါအဖီခိၣ်န့ၣ် လၢယွၤတ့လီၤပှၤလံၤလံၤနီၤ တၢ်ဂ့ၤဒီးတၢ်အၢအိၣ်, ဘၣ်ဆၣ်တၢ်လၢပှၤကညီတဂၤန့ၣ်န့ၣ် တၢ်ဂ့ၤမ့ၢ်အိၣ်အါလၢအပူၤဒီး အတၢ်ထံၣ်တၢ်န့ၣ် တၢ်အၢအိၣ်တၢ်ဂ့ၤအိၣ်ဘၣ်ဆၣ် ထံၣ်သ့ဟံးန့ၢ်ဝဲလၢအဂ့ၤတကပၤ ဒီးအဝဲန့ၣ်န့ၣ် ဟ့ၣ်နၤတၢ်သူၣ်ဖှံသးညီ တၢ်သူၣ်မံသးမုာ်. ပမ့ၢ်ထံၣ်မ့ၢ်ကဲထဲတၢ်အၢတခါန့ၣ် ပှၤတဆံန့ၣ် အတိၢ်တအိၣ်ဘၣ်, ဒီးလဲၤပှ့ၤဒၣ်နထံၣ်န့ၣ် နသးန့ၣ်အၢထီၣ်တၢ်ထီဘိလီၤ. ထီဘိထီဘိဘၣ်န့ၣ် နအဲၣ်ဒိး ဆူမဲာ်ညါဆူမဲာ်ညါန့ၣ်ဒီး ကူၣ်ထီၣ်ထဲတၢ်အၢန့ၣ်ဒီး မၤထဲတၢ်အၢလီၤ. အဃိသတးန့ၣ် attitude တၢတဘီၣ် ခံဘီတဘီန့ၣ် behavior အမူအကျင့် လၢတခါန့ၣ်အပူၤအိၣ်နီၤ သရၣ်မုၣ်လၢ slide အပူၤအိၣ်နီၤ ပတၢ် မဟါကပတဲမး ပတဲအကျါန့ၣ်န့ၣ် habit ပမၤအီၤဒ်န့ၣ် ပမၤညီနုၢ်ဒ်န့ၣ် ပှၤတဂၤလၢအဘါထုကဖၣ် ပှၤတနီၤနီၤန့ၣ်တဲန့ၣ် ကစၢ်ယွၤန့ၣ် အိၣ်လၢတၢ်လီၢ်ကိးပူၤဒဲးလီၤ. ဒီးဆ့ၣ်နီၤဘါထုကဖၣ်တၢ် တနီၤနီၤန့ၣ်ဒီး အိၣ်လၢစူၣ်ပူၤဒီး ဘါထုကဖၣ်တၢ်အိၣ်ဒံး ပလဲၤတၢ်လီၢ်ဖဲလဲၣ်ဖဲလဲၣ်န့ၣ် ပမ့ၢ် ပတၢ်သကဲးပဝး ပမၤန့ၢ်ပ habit မ့ၢ်နီၤ ပမၤန့ၢ်အမူအကျင့် အပြုအမူ တၢ်လၢပမၤအီၤသ့ၣ်တဖၣ်န့ၣ် ပမ့ၢ်မၤအီၤထီဘိလၢတၢ်သညူတပှၢ် ပကမၤအီၤထီဘိဒ်န့ၣ်လီၤ. ပမ့ၢ်မၤအီၤလၢတၢ်ကၢၣ်တၢ်ကျူဒီး ပကမၤအီၤလၢတၢ်ကၢၣ်တၢ်ကျူပူၤလီၤ. ပမ့ၢ်မၤအီၤလၢအပီၢ်ယၢ်ပတဲ တၢ်ဖျါဒၣ်လၢခိအဂီၢ်န့ၣ် ပကမၤဒ်သိးတၢ်ဖျါဒၣ်လၢခိအဂီၢ်လီၤ. ပမ့ၢ်မၤလၢသူၣ်လၢသးန့ၣ် ပယီၤဖိအတၢ်ကတိၤအိၣ်ဝဲဒ်လဲၣ်, မန်သောစကား ခါတယ် လၢတၢ်စံးတၢ်ကတိၤမ့ၢ် တၢ်လဲၤက့ၤမ့ၢ်ဂ့ၤ တၢ်သူၣ်တၢ်ကျၢၤမ့ၢ် နမ့ၢ်မၤတၢ်အဘၣ်န့ၣ် ပှၤဟီၣ်ခိၣ်ဖိအနံၤစၢၤ ပှၤလၢအမၤတၢ်ဘၣ်ကတၢၢ်န့ၣ် ဘၣ်အိၣ်လၢစံဝါအချၢ လီၤဆီဒၣ်တၢ်လၢ ပှၤခရံာ်ဖိအတၢ်ကရၢကရိ ဆိကမိၣ်နီၤ တၢ်ဝဲအံၤတၢ်ဆိကမိၣ် mindset ပှၤလၢအတဲတၢ်မ့ၢ်ဘၣ်လီၤတံၢ်တံၢ်တံၢ်န့ၣ် ပှၤထံၣ်အၢအီၤလီၤ. အဝဲန့ၣ်ဘၣ်အိၣ်ဝဲလၢ ဘၣ်မနုၤလဲၣ်ဆိန့ၣ် အဝဲန့ၣ် ပသရၣ်နံၤလၢန့ၣ်လံ တၢ်လၢပှၤခရံာ်ဖိအတၢ်ကရၢကရိန့ၣ် အဝဲဘၣ်ခးဃာ်ဝဲဒံး ဘၣ်ခးဃာ်ဝဲလီၤ. နမၤမၤဒၣ် yes ခဲလၢာ်လီၤ. ပှၤခရံာ်ဖိအတၢ်စူၢ်တၢ်နာ်အဂံၢ်ထံးန့ၣ် ယွၤတ့လီၤပှၤလံၤလံၤန့ၣ် ယွၤဟ့ၣ်ပှၤကိးဂၤဒဲးတၢ်ကူၣ်သ့တၢ်သ့ၣ်ညါလၢပကဘၣ်ပဲာ်ဖးနီၤဖးအီၤ. ဘၣ်ဆၣ်သနာ်က့န့ၣ် ပှၤခရံာ်ဖိအတၢ်ဖံးတၢ်မၤ behavior အတၢ်ပာ်သးလၢပှၤခရံာ်ဖိအကရၢၢ်ပူၤန့ၣ် အိၣ်ဒီးအဘၣ် ဘၣ်ခးဃာ်ဝဲဒၣ် နတဲတၢ်ဘၣ်တန့ၢ်ဘၣ်. နတဲတၢ်ဘၣ်တန့ၢ်ဘၣ်န့ၣ် သရၣ်ဒိုင်နံၤဝဲဒၣ်နီၤ အဝဲန့ၣ်န့ၣ် အခီပညီယိာ်ဒိၣ်မး တၢ် philosophy မ့ၢ်နီၤ အခီပညီယိာ် အခီပညီယိာ် အဒိန့ၣ်န့ၣ် အဒိန့ၣ်န့ၣ် ပဘၣ်တဲ တၢ်ဝဲန့ၣ် ပှၤခရံာ်ဖိန့ၣ် 2024 ပကဘၣ်မၤဂ့ၤထီၣ်တၢ်အိၣ်အါကံဒံး အဒိန့ၣ် တၢ်ကရၢကရိတနီၤနီၤန့ၣ် အတၢ်မၤဘူၣ်မၤတီၢ်အိၣ်ပာ်လီၤဝဲအအ့ၣ်အဖီ နလဲၤတဲဆါကွၢ်ကွၢ်မး နမၤအိၣ်လၢကရၢၢ်ချၢဒ်သိးယၤလီၤ. ဘၣ်ဆၣ်သနာ်က့န့ၣ် မ့ၢ်ကပမၤန့ၢ်ဘၣ် positive thinking အိၣ်ဒီးပှၤလံ power of positive thinking မ့ၢ်အိၣ်န့ၣ် ပှၤပာ်နၤကရၢၢ်အချၢနၤ ပှၤအဲၣ်နၤအိၣ်အါကံလီၤ. လီၤလီၤဆီဆီန့ၣ် ကစၢ်ယွၤအဲၣ်နၤဒိၣ်မး, တၢ်လၢနဃ့န့ၣ်ဟ့ၣ်နၤခဲလၢာ်လီၤ. ကစၢ်ယွၤသ့ၣ်ညါယဖိတဂၤအံၤ တမၤဝဲလၢအဂီၢ်ဒၣ်ဝဲဘၣ်န့ၣ် သ့ၣ်ညါပာ်စၢၤအံၤ. အဃိသတးန့ၣ်န့ၣ် behavior စိတ်နေသဘောထား တၢ်ပာ်သးလၢတၢ်တခါတခါအဖီခိၣ်န့ၣ် လၢပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလံန့ၣ်န့ၣ် အဝဲန့ၣ်န့ၣ် ပကဘၣ်ပာ်က့ၤပသးလၢ ဘၣ်ဘျိးဘၣ်ဒါ ဒ်သိးဒီး တၢ်လၢပတူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် ကအိၣ်တ့ၢ်ကွံာ်ဝဲဒၣ်ဒၣ်ဝဲ ဒီးပတၢ်ပာ်သးလၢတၢ်တခါခါအဖီခိၣ်အံၤန့ၣ်န့ၣ် ကဆှၢပှၤလၢ ဆူမဲာ်ညါတၢ်ဒိၣ်ထီၣ်ထီၣ်လၢနီၢ်ခိသးအဂီၢ်, ဒီးသၢဘီတဘီန့ၣ် action ပပာ်ပသးဒ်န့ၣ်ဝံၤလံန့ၣ်န့ၣ် တၢ်ဖံးတၢ်မၤကဘၣ်ပိာ်ထီၣ်အခံ လံာ်ယၤကိာ် သိၣ်လိပှၤလီၤ. တၢ်နာ်တအိၣ်ဒီးတၢ်မၤန့ၣ် မ့ၢ်တၢ်နာ်လၢအသံလီၤ. ယလဲၤအိၣ်ဒီးသရၣ်မုၣ်ကၠိခိၣ် ကလံၤဝါလံာ်စီဆှံ သရၣ်မုၣ်ကၠိခိၣ်လၢအမၤတ့ၢ်တၢ် Doctor Anna May စ့ဖး, ယလဲၤမၤလိတၢ်လၢအအိၣ်အါမးအကျါန့ၣ် တနံၤတနံၤန့ၣ်န့ၣ် ပဘၣ်ပာ်လီၤဝဲဒၣ် မ့ၢ်ကဒ်သိးမဟါကပသိၣ်လိလီၤ ပဘၣ်ပာ်လီၤပတၢ်ဆၢကတီၢ်, ဂီၤခီန့ၣ် ပကမၤ ပကဂဲၤဆၢထၢၣ်ဖီဒၣ် ပကမၤတၢ်မနုၤမနုၤန့ၣ် တၢ်ဖးလံာ်အဂီၢ်န့ၣ် တသီန့ၣ်န့ၣ် အစှၤကတၢၢ် ကဘၣ်အိၣ်ဝဲ 3 နၣ်ရံၣ် မ့ၢ်ပပာ်လီၤပ time table အဃိသတးန့ၣ် ဖိသၣ်ပိာ်မုၣ်ဖိလၢအိၣ်လၢကစၢၢ်ခိၣ်သ့ၣ်တဖၣ်လၢယ မၤ women empowerment န့ၣ် အဝဲသ့ၣ်န့ၣ် ဆွဲ မ့ၢ်ဟဲတုၤန့ၣ် ဆွဲသု timetable အဝဲသ့ၣ်တသ့ၣ်ညါဝဲ ဘၣ်ဆွဲဒ်လဲၣ်သရၣ်မုၣ်, နဘၣ်ဆွဲဒ်လဲၣ်န့ၣ် သိၣ်လိအီၤ, မၤဆွဲ ဒ်သိး န timetable နတၢ်ဆၢကတီၢ်အသိးန့ၣ် နကဘၣ်မၤဒ်န့ၣ်လီၤ. အဝဲန့ၣ်န့ၣ် တုၤမ့ၢ်နမၤအီၤ action, နမၤအီၤဒ်န့ၣ်အတၢန့ၣ် ပှၤတဂၤအံၤန့ၣ် မ့ၢ်ပှၤလၢအအိၣ်ဒီး discipline, အအိၣ်ဒီးစည်းကမ်း, မၤတၢ်လၢအဆၢကတီၢ်ဆၢကတီၢ်. ပဝဲသရၣ်သမါဆၢန့ၣ် ပမ့ၢ်ဟးဘါယွၤ ပဟးဘါဘၣ် ပထံၣ်လီၤပသး ပကတိၤတၢ်တကတၢၢ်တကတၢၢ်လၢၤဘၣ် လၢဟံၣ်အီၤန့ၣ်န့ၣ်မ့ၢ် ပဖိဒီးပမါအိၣ်ဒ်လဲၣ်လၢပတသ့ၣ်နီၣ်ထီၣ်လၢၤဘၣ်. ဟးကတိၤတၢ်တၢ် ပကလဲၤဘါယွၤ ပထံၣ်လီၤပသးတဘျီတခီၣ်မ့ၢ်ဒၣ်ကယၢၢ် တၢ်ဆၢကတီၢ်တၢ်ဆၢကတီၢ် လၢတၢ်ဘူၣ်တၢ်ဘါအဂီၢ် လၢတၢ်မနုၤအဂီၢ် ပကဘၣ်ပာ်လီၤ အန့ၣ်လၢ action န့ၣ် ပကဘၣ်မၤလီၤတံၢ်လီၤဆဲး. အဝဲတမ့ၢ် action ယိယိဘၣ်. လၢ action ဝဲအံၤန့ၣ် ပကွၢ်လၢ ဖဲန့ၣ် လၢ slide ကိညါန့ၣ် action န့ၣ် မ့ၢ် solution, မ့ၢ်ဝဲဒၣ်တၢ်တခါလၢကဟ့ၣ်တၢ်အစၢလၢ ပကဒိၣ်ထီၣ် ဖီၣ်မံလိာ်သးအဂီၢ်, မ့ၢ်ဝဲဒၣ်တၢ်တခါလၢ ပကဘၣ်ပာ်လီၤအီၤ, ဒီးပကဘၣ်မၤအီၤ ပတမၤလၢာ်တၢ်ကဝီၤတၢ်ဆၢကတီၢ်. ပမ့ၢ်လဲၤလၢကီၢ်ယူရပၤန့ၣ် နကထံၣ်ဘၣ်, ပှၤတဆၢန့ၣ် မၤတၢ်လၢအဆၢကတီၢ် အဆၢကတီၢ် မၤတၢ်လၢအဆၢကတီၢ်လီၤ. မ့ၢ်ဟဲထံၣ်လီၤနၤန့ၣ် တဟဲထံၣ်လီၤပာ်သ့ၣ်နၤတနၣ်ရံၣ်တခီဖဲနၤ, ပှၤဒီတၢ်အဲၣ်တီဆၢန့ၣ်န့ၣ် လီၤဖးလီၤအသးဒီး အါတက့ၢ်န့ၣ် ယဲယမၤ counseling မ့ၢ် ပှၤလၢအလီၤဖးဆၢန့ၣ် ဟဲလၢယအိၣ်, တသံကွၢ်ဘၣ်မလဲၣ်, ကျမက ကျမရည်းစားပြောတယ်, ငါနင့်ကို အာရုံမလာတော့ဘူး, ယတဲ အာရုံမလာတာ ဘာကြောင့်လဲ, သူ့အချိန်မပေးလို့. လၢထံၣ်အီၤနတၢ်အဲၣ်တီန့ၣ်န့ၣ် တခါ ဘယ်လိုအချိန်မပေးတာလဲ ပြောပါဦးသမီး, သူကလည်း ခဏခဏပဲ တွေ့ချင်တာ, တွေ့ရင် ကျမလည်း စာဖတ်တော့ အချိန်မရှိဘူး, အဲ့တော့ ခဏလေးပဲတွေ့တယ်, 15 မိနစ်လောက်ပဲ, ဟိုဥစ္စာ ကြေးအိုးလေးစားပြီးတော့နော်, အော်ကြေးအိုး အော်ဝဲဒၣ်တၢ်ဝံၤဒီး ပြီးပြန်လာ, အဝဲတကျေနပ်ဘူး, တကျေနပ်တော့ သူက ဘာဆက်လုပ်ချင်သေးလဲ, သမီးမှန်တယ်, သမီးပြန်လာတာ, နော်, အခုခေတ်က ယောက်ျားလေးတွေက မယုံရဘူး, မိန်းကလေးလည်း မယုံရပါဘူးနော်, ဆိုတော့ မၤတၢ်လၢအဆၢကတီၢ်ဆၢကတီၢ်, တၢ်ဆၢကတီၢ်န့ၣ် ပှၤသးစၢ်သ့ၣ်တဖၣ်တပာ်ကဲဘၣ်. မ့ၢ်သးဝံၣ်တၢ်တဘီန့ၣ်န့ၣ် အဲၣ် 2 နၣ်ရံၣ် 3 နၣ်ရံၣ်လီၤ. တၢ်သးဝံၣ်န့ၣ် ပအဲၣ်ကိးဂၤဒဲးလီၤ. တုၤမ့ၢ် 3 နၣ်ရံၣ်ဘီန့ၣ် မတၤမးကီၢ်တကဲလၢၤဘၣ်, နနၢ်န့ၣ်မး နနၢ်လံၤန့ၣ် ကီၢ်တကဲလၢၤဘၣ်. အဆၢကတီၢ် ဆၢကတီၢ် solution တၢ်ဝဲန့ၣ်န့ၣ် တမ့ၢ် solution တၢ်ဟ့ၣ်, တမ့ၢ်ဝဲတၢ်ဟ့ၣ်တၢ်အစၢလၢပှၤတဂၤ ကနၣ်တၢ်သးဝံၣ်အီၤ ကသးခုပကၠဲးသရၣ်ဒိၣ် အတၢ်သးဝံၣ်အါကံလီၤ. ဘၣ်ဆၣ်နကနၣ် 3 နၣ်ရံၣ်ခါ ကနၣ်တကဲဘၣ်လီၤ. တၢ်သးဝံၣ်အဖျၢၣ်သ့ၣ်တဖၣ်န့ၣ် တကတိၤတၢ်ဒီးပှၤလၢၤဘၣ်. တၢ်ဝဲန့ၣ်န့ၣ် မတၤမးမၤတန့ၢ်ဘၣ်, လၢဟီၣ်ခိၣ်ချၢမတၤမးမၤတန့ၢ်ဘၣ်. ကဘၣ်မၤတၢ်လၢအဆၢကတီၢ်အဆၢကတီၢ်, လီၤဆီဒၣ်တၢ်ပဝဲသ့ၣ် သးပှၢ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, ဒီးပဝဲလၢ သရၣ်သမါလၢအစိာ်တၢ်သးခုကစီၣ်သ့ၣ်တဖၣ်မ့ၢ်ဂ့ၤ, တၢ်တခါန့ၣ် ပမၤပသဲအီၤ လၢပမ့ၢ်လဲၤဘါယွၤန့ၣ် ကတိၤပသဲတၢ်ဖးယံာ်ကံ. အဃိသတးန့ၣ်န့ၣ် ပှၤတနီၤနီၤန့ၣ် ဝဲပမ့ၢ်လဲၤဘါယွၤဒီး ကတိၤတၢ် နှုတ်ဆက်လီၤသး ထံၣ်လီၤသး သးခုဒီး အဆူၣ်ကတၢၢ်ဒီး အမံးနံး 30 သၢ တၢ်ကတိၤမးတအိၣ်လဲၣ်န့ၣ် တၢ်ကတိၤနကတိၤအါဝဲန့ၣ် အကမၤပာ်အါလီၤ. ထံၣ်လီၤသးသးခု နှုတ်ဆက်လီၤသး ထဲန့ၣ်ဘၣ်လီၤ. တကတၢၢ်တကတၢၢ်လၢၤဘၣ်န့ၣ်န့ၣ် ဝဲလၢနတၢ်ဆၢကတီၢ်န့ၣ် လွဲၢ်လံလီၤ. အဃိသတးယဲ ယဘၣ်ဟးဘါယွၤ ယပျံၤ, ယပျံၤစ့ၢ်တၢ် ယမၤဃးယတၢ်ဆၢကတီၢ်ဆၢကတီၢ်လၢ ပကဖးလံာ် ပကဘၣ်မၤတၢ်မနုၤ ပက န့ၣ်မ့ၢ်နီၤ လၢပဂီၢ်ဒၣ်ဝဲ ဒီးဟါခီလီၤဆိၣ်အံၤ ပကဘၣ်လဲၤ walking exercise လၢပကအိၣ်ဆူၣ်အိၣ်ချ့အီၤ ပမ့ၢ်အိၣ်ဆူၣ်အိၣ်ချ့မး မၤကယတဲဝံၤလံ ပှၤလၢအအိၣ်ဒီးသွေးတိုးဆီးချိုန့ၣ် အသးဖုၣ် အဝဲန့ၣ်န့ၣ် ပာ်ဖျါတၢ်မနုၤလဲၣ် ပှၤလၢတအိၣ်တဆူၣ်တချ့န့ၣ် အသးဖုၣ် အဃိသတးန့ၣ် ပှၤလၢအိၣ်ဒီး သွေးတိုးဆီးချိုရှိတဲ့လူ စိတ်မရှိဘူး. အဃိသတးန့ၣ် ပဘၣ်အိၣ်ဆူၣ်, မဟါကပတဲ ပဘၣ်မၤအိၣ်ဆူၣ်လီၤ. ပနီၢ်ခိ, ပနီၢ်ခိမ့ၢ်အိၣ်ဆူၣ်မးဒီး အဝဲန့ၣ်န့ၣ် ပကအိၣ်ဆူၣ်အိၣ်ချ့, ပကထံၣ်တၢ်, ပမဲာ်ချံကအိၣ်ဆူၣ်အိၣ်ချ့, ပထံၣ်တၢ်ကအိၣ်ဆူၣ်အိၣ်ချ့, ပနၢ်ကအိၣ်ဆူၣ်အိၣ်ချ့, ပနၢ်ဟူတၢ်ဒီး ပနၢ်န့ၣ် ကအိၣ်ဆူၣ်အိၣ်ချ့, ပတၢ်ဆိကမိၣ်ကအိၣ်ဆူၣ်အိၣ်ချ့, ပကသ့ပဲာ်ဖးနီၤဖးတၢ်, ပှၤကညီတဂၤန့ၣ်န့ၣ် အဃိသတးန့ၣ် set action အရ့ဒိၣ် action ဒီးတနံၤတနံၤအတၢ်အိၣ်မူဝဲန့ၣ်န့ၣ် ဒီးနမံန့ၣ် တၢ်လၢပှၤကညီတဂၤန့ၣ် အစှၤကတၢၢ်န့ၣ် ပမ့ၢ်ကွၢ်လၢ ပှၤကူၣ်ဘၣ်ကူၣ်သ့ရှဲပာ်လီၤဝဲဘၣ်ဃးဒီးတၢ်ဆူးတၢ်ဆါတကပၤ, ပှၤဘၣ်မံအစှၤကတၢၢ်န့ၣ် ပှၤသးအိၣ်ပှဲၤနံၤဒီးပှဲၤနံၤ ဘၣ်မံ 8 နၣ်ရံၣ်. ဆိုတော့ ပှၤသးနံၣ်လၢအအိၣ်ထဲန့ၣ်အဘၢၣ်စၢၤန့ၣ် မံ 8 နၣ်ရံၣ်မ့ၢ်တပှဲၤန့ၣ် အဝဲနခိၣ်နူာ်န့ၣ် မၤသးတမျိုးဖိဒံး, နသးန့ၣ်န့ၣ် ကနီၣ်, မ့ၢ်တနာ်န့ၣ်န့ၣ် နမၤကွၢ် တဲာ်နံၤတဲာ်နၤ 24 နၣ်ရံၣ် နတမံန့ၣ် လီၢ်ခံဘီန့ၣ် နအဲၣ်ဒိးက့ၤမံထီဘိလီၤ. နသးတမုာ်လၢၤဘၣ်, ပှၤမၤတၢ်တၢ်ဆၢကတီၢ်, အဝဲန့ၣ်ကစၢ်ယွၤဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါဝဲန့ၣ် ကိးဂၤဒဲးလီၤ. တမ့ၢ်ကသံၣ်သရၣ်မးမၤသ့ဘၣ်. ပဘၣ်မၤတၢ်လၢအဆၢကတီၢ်, ထံန့ၣ်တသီန့ၣ်န့ၣ် ပကဘၣ်အီအစှၤကတၢၢ်သၢပလီၢ်, လၢအပူၤကွံာ်န့ၣ် ထံန့ၣ်န့ၣ် အခဲအံၤနမ့ၢ်ပှ့ၤဝဲဒၣ် အန့ၣ် ကွဲးဒီးနၤလၢ ပာ်ဃာ် ပာ်ဒီး health ပာ်တၢ်ဆူးတၢ်ဆါန့ၣ် အဝဲနမ့ၢ် set ထီၣ်လၢဘၣ်ဃးဒီးတၢ်အိၣ်န့ၣ် အဝဲဒုးသ့ၣ်နီၣ်ထီၣ်နၤ, နဖီၣ်တဘျီဃီန့ၣ် အဝဲဖီၣ်န့ၢ်နၤဘၣ်. သွေးရောတွေဘာတွေ ကိုက်ပြီးလေ, ကျမတို့ အခြားသောလူမျိုးတွေလည်းပါတယ်, သွေးရောတွေဘာတွေ ကိုက်ပြီးတော့ ဖီၣ်န့ၢ်နၤ, drink water ဒုးသ့ၣ်နီၣ်ထီၣ်နၤ. ဝဲပတအိၣ်ထံဘၣ်. ရေမသောက်တော့ ဘာရောဂါတွေရလဲ, အခု ကျောက်ကပ်ရောဂါ ဘာတွေရလဲနဲ့ ကျမတို့က ဘာကိုသွားပြီးတော့ အပြစ်ပုံလဲ, ပှၤဆါတၢ်တရှဲန့ၣ်န့ၣ် ဖှံကသံၣ်ကသီ, ကိုယ့်ကိုယ်ကိုလည်း ကိုယ်တတ်နိုင်တဲ့ဘက်မှာလည်း လုပ်ရမယ်လေ. ပမ့ၢ်လဲၤပှ့ၤအီၣ်တၢ်အီၤန့ၣ်န့ၣ် အစားအစာ သွားဝယ်စားလို့ရှိရင် ဟိုဥစ္စာမှာ ခရမ်းချဉ်သီးဆို ငါတို့က အလုံးလှလှတွေမှ သွားဝယ်တာ. ကျမသူငယ်ချင်းက အမေရိကန်မှာနေတယ်, သူတို့ ခရမ်းချဉ်သီး သွားရွေး ပိုးထိုးတဲ့ဟာပဲ ရွေးတယ်, ပိုးထိုးတဲ့ဟာတွေက ဆေးမထိလို့. အဲ့တော့ လူရဲ့သဘောသဘာဝ မျက်စိထဲမှာ လှတဲ့ဟာတွေ သွားဝယ်တယ်. ကျမ အခု ဟိုဥစ္စာလေ ပြမလို့လား, ကျမဖုန်းက အပေါက်ခံရတော့ ကွဲသွားပြီ. အဲ့ ပန်းသီး ကျမအမေနေမကောင်းတော့က အမေက ပြီးခဲ့တဲ့နှစ် ဆုံးသွားတာ တစ်နှစ်ရှိပြီနော်, သီးအို တနံၤလံ. အဲ့ဒါ ပန်းသီး သွားဝယ်ပေးတာ, ဟိုလှလှလေးလေ, နီနီလေးနဲ့ လှလှလေး သွားဝယ်တာ, ဈေးကလည်း ကြီးတယ်နော်, တစ်လုံးကို 3000 တောင်မှ မြန်မာငွေနဲ့. အဲ့တော့ ကျမဝယ်ပေးတော့ အမေဆုံးသွားတော့ အဲ့ဒီပန်းသီးလေး ကျန်ခဲ့. ကျမလည်း ဟေး အဲ့ဒီပန်းသီးလေးတွေ အမေတောင် ကုန်အောင် မစားနိုင်ဘူးပေါ့နော်, သိမ်းထားတာ 5 လ, တစ်နှစ် လုံးဝမပုပ်, ဒီအတိုင်းပဲ လှနေ, စဉ်းစားကြည့်. အဲ့ဒါကြောင့်မို့ ကျမအမြဲပြောတယ်, ဘုရားပေးတဲ့ original မူလ knowledge of truth and evil ပကပာ်ဖျါတၢ်ဂ့ၢ်ဒီးတၢ်အၢအဂီၢ် ကစၢ်ယွၤဟ့ၣ်ပှၤတၢ်သ့ၣ်ညါဝဲန့ၣ် ဘာဖြစ်လို့မသုံးလဲ? ကျမတို့မျက်လုံးက လှတာပဲ ကြိုက်တယ်. ယသကိးတဂၤန့ၣ်န့ၣ် အဝဲတဲ ဟါ ဖီလာ်အံၤ, အခု မနေ့ကအဆက်နော်, ဟာ အဲ့လိုမှန်းသိလေ, ငါလေ နင့်ကို အရင်တော့ ရည်းစားစကားပြောပါတယ်, ဘာဖြစ်လို့လဲ, နင်ကလေ မိတ်ကပ်ဖိုးလည်း မကုန်ဘူး, မျက်ခုံးမွေးဆွဲတံတော့ ဈေးတော်တယ်, မျက်ခုံးမွေးဆွဲတံတော့ ဈေးတော်တယ်, နင့်သူငယ်ချင်းကကွာ အလလ ငါ မိတ်ကပ်ဖိုး မတတ်နိုင်တော့ဘူး. အဲ့စကားပြောစရာလား, နင့်စကားထဲမှာ ငါ့ကို စော်ကားတဲ့စကား ပါတယ်နော်. မဟုတ်ပါဘူး, နောက်တာပါ, လှတာမဲ့ရင် ညစာခဲမယ်. ငါတို့အခု လှတာမဲ့တော့ တယောက်သေပြီဆို cancer ပဲ, တယောက်ဖျားပြီဆို cancer ပဲ. အဲ့တော့ ကျမတို့က ဘယ်သူ့သွား အပြစ်သွားတင်လဲ? ပလဲၤပာ်ဒံးပာ်ကမၣ်လၢ စီးပွားရေးသမား, စီးပွားရေးသမား, စီးပွားရေးသမား သူလုပ်မှာပဲ. ကိုယ့်အသိနဲ့ ပတၢ်သ့ၣ်ညါ ပာ်ဖျါတၢ်ပဝဲ ခေါက်ဆွဲခြောက် ဈေးတော်တယ်. ကျမတို့နိုင်ငံရပ်ခြားမှာ စင်ကာပူမှာ ရောက်ဖူးတဲ့လူ သိမှာပဲ, ခေါက်ဆွဲခြောက် တစ်ထုပ်ကို ဟိုဥစ္စာ သူတို့ ဟိုဥစ္စာ စင်ကာပူဒေါ်လာနဲ့ 10, 10 ဆို ကျမတို့မြန်မာငွေနဲ့ 10000 ကျော် တကလးဘျဲၣ်. ဟ့ၣ်အ့ၣ် မဝယ်စားဘူး, စင်ကာပူသွားတာ ခေါက်ဆွဲလုံးဝပဲ. Europe နီၤ, ပလဲၤလၢ Europe လၢ ဂီၢ်မုၢ်နုာ် Norway, Sweden ဖဲန့ၣ်တဆၢန့ၣ်, လဲၤအိၣ်ယံာ်ထီၣ်တစဲးဘီ, တၢ်မိၣ်အီၣ်သး ခေါက်ဆွဲကြော်, ပသ့ၣ်နီၣ်လၢတီအူပီခေါက်ဆွဲ, တၢ်မိၣ်အီၣ်ပသးဒီး လဲၤနုာ်လၢဆိုင်ပူၤ ပကလဲၤအီၣ်, အဘျီ ကွၢ်လီၤလၢ menu အလံာ်ပူၤမး, ခေါက်ဆွဲတပွဲ 50 တဲ ငါမစားဘူး, ယဲယတဲယသကိး ယတအီၣ်ဘၣ်, ကိးဂၤဒဲးလီၤ ကွၢ်လီၤဝဲဒီး ဟံးဝဲဒၣ် တခွးလီၤ, ပဝဲအီၣ်သကိးဝဲ ပှၤသးဒိၣ်ဘၣ်, ဆိုင်ကစားသးဒိၣ်ဘၣ်, ပဝဲအီၣ်ဘၣ်ဆၣ် ပဟးဘှံးအီၣ်လၢတၢ်ဂၤ အဘှံးဒိၣ်ရၣ်, ဘာဖြစ်လို့အဘှံးဒိၣ်လဲဆို သူက chemical အနည်းဆုံး, ဝဲကီၢ်ပယီၤန့ၣ်န့ၣ် မၤမၤခေါက်ဆွဲတဘိခံဘီ, ကီၢ်ပယီၤန့ၣ်ခံဘီန့ၣ်န့ၣ် တၢ်မနုၤအပှ့ၤအိၣ်လဲၣ်, ကီၢ်ပယီၤအတူၢ်အပှ့ၤတအိၣ်, ပအီၣ်ပသံးလီၤ. အဃိသတးပှၤဖိသၣ်ဒၣ်လဲာ် ဒိးန့ၢ်ဘၣ်ဝဲဒၣ် cancer ဆိဆိ, ဘၣ်မနုၤလဲၣ်န့ၣ် ခေါက်ဆွဲထုတ်ဝဲန့ၣ်န့ၣ် ဘၣ်ဃးပာ်ဝဲဒီး တာရှည်ခံဆေး, တာရှည်ခံဆေးဝဲန့ၣ်န့ၣ် ပကိးလၢကလၤဝါကျိာ်လၢကသံၣ်သရၣ်ရှဲစိၣ်ပိာ်သ့ၣ်ညါဒိၣ်, မၤဟးဂီၤဒုးကဲထီၣ်ဝဲဒၣ် cancer ပအီၣ်ဘဲ, ပဖိပလံၤမ့ၢ်အိၣ်တဆူၣ်န့ၣ် အလိၤမံကိၢ်န့ၣ်န့ၣ် ပလဲၤချီဒီးအီၤလၢ မၤမၤခေါက်ဆွဲ ပကဘၣ်ဆိကမိၣ်ပတတၢ်လီၤ. Action လၢနတၢ်ဖံးတၢ်မၤကိးနံၤဒဲး, အဝဲန့ၣ်ပတဲအနုစိတ်နီၤ, တၢ်ဖံးတၢ်မၤကိးနံၤဒဲးလၢတၢ်အီၣ်တၢ်အီ, တၢ်လဲၤတၢ်က့ၤ တၢ်ခဲလၢာ်ခဲဆ့ပဘၣ်ပလီၢ်ပသး, ဒီးအဝဲန့ၣ်န့ၣ် result လၢဖဲတခီန့ၣ် ပကွၢ် performance, performance န့ၣ် ကိးနံၤဒဲးပတၢ်လဲၤထီၣ်က့ၤလီၤ ဖံးမၤအီၣ်အီ ဆိကမိၣ်တၢ်ထံၣ်တၢ်နၢ်ဟူတၢ် performance ကိးနံၤဒဲး အ performance ကိးနံၤဒဲး အတၢ်အိၣ်မူလဲၤထီၣ်က့ၤလီၤဝဲန့ၣ်န့ၣ် ကဟ့ၣ်ပှၤ result ဒ်နဖှံတၢ်အသိးနကကူးဘၣ်လီၤ. ဝဲန့ၣ်လီၤ. အဃိသတးန့ၣ်န့ၣ် the power of ပ mindset ပသးအတၢ်ဆိကမိၣ် တၢ်ခဲလၢာ်ခဲဆ့လၢ ယွၤအတၢ်ဘၣ်တ့အိၣ်သမျးခဲလၢာ်န့ၣ် ကဘၣ်ပဲာ်ဖးအီၤလၢအခီၣ်ထံးလံၤလံၤန့ၣ် တၢ်သ့ပဲာ်ဖးတၢ်ဂ့ၤဒီးတၢ်အၢဝဲန့ၣ်န့ၣ် ယတဲလၢအခီၣ်ထံးလံၤလံၤလီၤ. အဃိသတးန့ၣ် mindset န့ၣ် မ့ၢ်တၢ်တခါလၢဆှၢနၤ အချ့ကတၢၢ်လီၤ. အဒိ အဒိန့ၣ် လၢဟီၣ်ခိၣ်ချၢန့ၣ် အဝဲန့ၣ်သရၣ်လၢအသိၣ်လိပှၤ ယလဲၤသိၣ်လိ American Center နီၤ တၢ်ဝဲအံၤ သရၣ်လၢအသိၣ်လိပှၤတဂၤန့ၣ် သံကွၢ်ပှၤလၢဟီၣ်ခိၣ်ချၢန့ၣ် တၢ်မနုၤအချ့ကတၢၢ်လဲၣ်. ဒီးပတဲကဘီယူၤ ပဒီပုၢ်ကဘီယူၤဒီးပသ့ၣ်ညါကဘီယူၤ, တဲတဲဖဲန့ၣ်ခါပတသ့ၣ်နီၣ်ပသး, တၢ်ချ့ကတၢၢ်န့ၣ် ပသး, ပတၢ်ဆိကမိၣ်, ပသရၣ်ဒိၣ်န့ၣ်အိၣ်ဖဲအံၤ ဘၣ်သ့ၣ်သ့ၣ်အသးကအိၣ်လၢအဖိမုၣ်အိၣ်, ဘၣ်သ့ၣ်သ့ၣ်အသးကအိၣ်လၢအသရၣ်မုၣ်အိၣ် လဲၤတုၤဖးယံာ်ကံ, ပှၤသးစၢ်ရှဲစိၣ် ဟဲဘူၣ်ထီၣ်ဘါယွၤဖဲအံၤ, ဖဲသးဝံၣ်တၢ်ဆၢကတီၢ်ကသးဝံၣ်လီၤ, အဆၢကတီၢ်အဂၤန့ၣ်န့ၣ် အသးကအိၣ်လၢအတၢ်အဲၣ်တီအိၣ် အဃိသတးန့ၣ် စံးဘျုးကစၢ်ယွၤလၢတၢ်ဂ့ၤ, ဘၣ်မနုၤသးပှၤတဲသရၣ်မုၣ်တဂၤ ဟးမၤပသံးလၢတီအူဖးယံာ်ကံလဲၣ်, ဒီးသရၣ်မုၣ် အတွဲတအိၣ်တၢ်တအိၣ်, တၢ်ဂ့ၤတကပၤ အတွဲတအိၣ်န့ၣ်တလိၣ်, ပှၤဒုၣ်ဒွဲၣ်နၤနာ်က့န့ၣ်န့ၣ် နဘၣ်ကွၢ်လၢတၢ်ဂ့ၤတကပၤ အတွဲတအိၣ်အဃိသတးန့ၣ် တၢ်လၢယအဲၣ်ဒိးမၤယမၤန့ၣ် မ့ၢ်ကဲလၢတၢ်, ပှၤဒီတၢ်အဲၣ်တီလၢအလီၤဖးလီၤသးန့ၣ်, ဟ့ၣ်အတၢ်အဲၣ်တီတၢ်ဆၢကတီၢ်တန့ၢ်အဃိသတးန့ၣ် လီၤဖး. ပထီၣ်လံာ်စီဆှံကၠိအခါန့ၣ်န့ၣ်, ပှၤဒီတၢ်အဲၣ်တီခံဂၤန့ၣ် အဲၣ်လီၤသး, ယဲန့ၣ်န့ၣ်, ယမၤလီၤနံၤလီၤအ့တၢ်သ့ဒီး တၢ်စဲးကိၣ်မး စိတ်ပညာ ဝဲန့ၣ် ယသးစဲလၢဖဲန့ၣ်ကတည်းကဒီး ယထီၣ်ကၠိကတည်းကန့ၣ် ယသရၣ်မုၣ်ကၠိခိၣ် ဃုနံၤညါ scholarship သရၣ်မုၣ်ကၠိခိၣ် Doctor Anna May စံးဖးဃုနံၤညါ scholarship ဝဲ ယလဲၤထီၣ်လၢ American Center ယအိၣ်ဒီး certificate ကကနန အဝဲသ့ၣ်မၢယသိၣ်လိက့ၤမးနီၤ, ဒီးယဖးလံာ်လၢအမ့ၢ်ဘၣ်ဃးဒီး ပှၤစူလၢ် အဘိအဘိအတိၢ်န့ၣ် ယဖးအီၤန့ၣ် ဖဲန့ၣ်ခါယမၤဘၣ်ဒီတဘ့ၣ်ဒီး ယဖးတဘျုးဘ့ၣ်ညါ လွံၢ်ဘ့ၣ်ယဲၢ်ဘ့ၣ်, ဘျီယဟးစံၣ်ဃဲၤ ယဟးဟီန့ၢ်ဝဲဘၣ်. လဲၤထီၣ်ကၠိန့ၣ် ကီခဲဒိၣ်မး, ဘၣ်ဆၣ်သနာ်က့န့ၣ် ဟးဟီန့ၢ်ပှၤန့ၣ် အီၣ်ဘၣ်တၢ်ထဲအဘဲလီၤ, အီၣ်ဘၣ်တၢ်ထဲအဘဲလီၤ မၤန့ၢ်တိၢ်ဖိတၢ်ထးဖိ, တမ့ၢ်လၢယဟီအီၣ်ယဆၣ်အီၤဘၣ်, ယသးစ့အဃိသတးယဖးအီၤဒီး ဘၣ်ဆၣ်သနာ်က့န့ၣ် ပှၤမ့ၢ်ဟဲဂီၢ်လီၤပှၤစု ဖးလံာ်အဆၢကတီၢ်ဆၢကတီၢ် ယမၤလၢအဆၢကတီၢ်, ဟးခီလီၤန့ၣ်မး လၢယလီၢ်န့ၣ်မး ပှၤပှဲၤ, ပှၤဟဲဒီလီၤပှၤစုတဂၤတဂၤဒီး, ပှၤဟဲဒီလီၤပှၤစုတဂၤတဂၤဒီး တၢ်ယဖးဃာ်မး, အနီၢ်နီၢ်န့ၣ်တၢ်ဝဲန့ၣ် သးအသဟီၣ် စိတ်ပညာ, နဖးလံာ်န့ၣ် တဟ့ၣ်နၤတၢ်စံးဆၢထဲန့ၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤတဂၤလၢယကဟီန့ၣ် ယသံကွၢ်ပှၤစၢၤအဂ့ၢ်လၢအသကိးအကပၤ, ယသံကွၢ်အဂ့ၢ်, ဒီးပှၤတဂၤန့ၣ် ဟဲဝဲဒၣ်, ဟီၣ်ဝဲဒၣ်ဒီး, ယတဲအီၤ ဟဲပျး ဟီၣ်ပေးပါဦး, ရည်းစားနဲ့ အချိန် 80 မှာ ယူရမလား မယူရဘူးလား ဘယ်လို ဟီၣ်ဝဲဒၣ်, ဘၣ်ယသံကွၢ်အဂ့ၢ်ဝံၤလံမး ယပာ်ဆ့ၣ်နီၤယသး, ဆ့ၣ်နီၤကကနနဟူ, ယဆ့ၣ်နီၤဝဲဒီးယကွၢ်အစု, ယကွၢ်, ဟာ နင့်ရည်းစားနဲ့ နင်နဲ့ မဖြစ်ဘူး အဆင်မပြေဘူး မဟုတ်လား, ဟုတ်တယ်, ဖော်လာကြီး မှန်လိုက်တာ, အခုက နင့်ရည်းစားနင့်ကို ဥစ္စာ လျစ်လျူရှုတယ်မဟုတ်လား။ ဟုတ်တယ်။ အရမ်းခံစားရတယ်။ လျစ်လျူရှုတယ်။ နင့်ရည်းစားက အခြားတစ်ယောက်နဲ့ တွဲနေပြီ။ ငါတွေ့နေတယ်။ ဟုတ်တယ်။ ဟုတ်တယ်။ အိုး ဖော်လိုက်ရင် မှန်လိုက်တာ။ အဲ့တော့ ရှေ့ဆက် ဘယ်လိုလုပ်ရမလဲ။ အန့ၣ်ပြောပြမယ်နော်။ ရှေ့ဆက်တခါဒု တသ့ၣ်ညါအီၤမ့ၢ်နီၤ, ပှၤသ့ၣ်ညါအိၣ်ဒၣ်ကစၢ်ယွၤလီၤ. အန့ၣ်ခါဒု ကွၢ်တဘၣ်လၢၤဘၣ်, ကွၢ်တဘၣ်ဒီးယတဲအီၤဒ်လဲၣ်, ပိတ် အန့ၣ်ဟီပမဲာ်, ပိတ်ယဖော်စု, ယဘါထုကဖၣ်န့ၢ်အီၤတၢ်, ယဘါထုကဖၣ်န့ၢ်အီၤတၢ်ဝံၤဝဲန့ၣ်န့ၣ် ယတဲအီၤ, ညီမလေး ရည်းစားနဲ့ စောစောစီးစီးပြ, မပြနိုင်ဘူး ဟောပသိဘၣ် ဟဲဒုက္ခပဲ, နင်မပြရင် နင်ဒုက္ခရောက်မယ်, နင့်ရည်းစား နင့်ကို တစ်ခုခုလုပ်လိမ့်မယ်လို့, နင်သူ့ကို တောက်လျှောက် အဲ့လိုသွားခေါ်တာ, နင်က စွဲလမ်းပြီး သွားခေါ်တာ, နစွဲလမ်းအောင် နလဲၤကိးအောင်နေ, ကမၤနၤတခါခါဆိုတော့ မပြနိုင်ဘူး, အေး မပြနိုင်လဲ အမလည်း မတတ်နိုင်ဘူး, အမ ဆုတောင်းပေးမယ်, ယဘါန့ၢ်အီၤတၢ်, တၢ်ဘၣ်ဆၢဘၣ်ဒီးလီၢ်ခံတဂီၤန့ၣ် အဝဲ တၢ်လၢဆောင်န့ၣ် ပှၤအီၣ်မ့ၤအလီၢ်အိၣ်မး, အဝဲတၢ်အီၣ်မ့ၤန့ၣ် အတၢ်အဲၣ်တီတၢ်တကနၣ်ဟူအီၤလၢၤဘၣ်, မ့ၢ်လဲၤအီၣ်မ့ၤအီၣ်ဝဲတဂၤန့ၣ်န့ၣ် အီၣ်ဝဲတဘ့ၣ်, လဲၤကိးဝဲလီၤ, လဲၤကိးဝဲလီၤအဆောင်, တၢ်တဂၤန့ၣ် တၢ်ဒိၣ်တၢ်ဟဲလီၤတဘိဃီန့ၣ် အန့ၣ်ဟဲစိာ်ဝဲတၢ်မၤလံာ်မး ဟဲစိာ်ဝဲဒၣ်ဒီး ဘောပင်တဘိ, အတၢ်ဆဲးပသ့ၣ်အစုအစုထူၣ်ဖျိ, အဘျီအဝဲ တဲဝဲဒၣ်တၢ်ဖီၣ်မး လီၢ်ခံမးတဲပျးဝဲ တၢ်ဖီၣ်အီၤ မၤဒ်န့ၣ်တဂ့ၤ ပာ်တ့ၢ်သးတဂ့ၤဒီး အတၢ်ထူအီၤမး, အတၢ်ထူအီၤ, အတၢ်ထူအီၤဒီး ဆၢထၢၣ်ဝဲဒၣ် အ့ၣ်ပှၤတဂၤဒ်န့ၣ် ပှၤန့ၢ်စၢ်မ့ၢ်အဲၣ်ဒၣ်တခါဒု တၢ်ခါ တၢ်အဲၣ်ဝဲန့ၣ်ဒု တမ့ၢ်ဝဲဒၣ်လၢ knowledge of truth and evil လၢၤဘၣ်နီၤ, တမ့ၢ်လၢကစၢ်ယွၤဟ့ၣ်ပှၤ တၢ်ကူၣ်သ့တၢ်သ့ၣ်ညါ နဘၣ်ပဲာ်ဖးလၢၤဘၣ်နီၤ, တၢ်အဲၣ်ဝဲန့ၣ်တမ့ၢ် knowledge of truth and evil ဘၣ်, ဒီးအဝဲန့ၣ်အဲၣ်ဒၣ်တခါတခီတၢၢ်န့ၣ် agape အချစ်အီၤန့ၣ်တမျိုးမး အခဲခါန့ၣ်န့ၣ် အဝဲ တၢ်ထူအီၤန့ၣ် လီၤဃံၤဝဲ တၢ်ဂဲၤဆၢထၢၣ်ဝဲ တၢ်ဖီၣ်အခီၣ်မး, တၢ်ဖီၣ်အခီၣ်ဝဲ အဝဲတၢ် ယီၤတံၢ်ဝဲအခီၣ်ဒီး အန့ၣ်မး အခီၣ်န့ၣ်ညီကဖိဝဲဟးဝဲတသ့ ဟဲက့ၤဝဲဟီၣ်ဝဲ လဲၤထီၣ်ကၠိတကဲ, လဲၤထီၣ်ကၠိတကဲဝဲန့ၣ် ဝဲတဲ ဟါခီလီၤလၢ ပှၤဖးလံာ်ဝံၤပူၤဝံၤဆဲးမး, ဆရာမဖော်လာ သွားခေါ်ပေးဦး, ပှၤဟဲကိးယၤ ယနၢ်ဟူအဂ့ၢ်ဝံၤလံမး, ယနၢ်ဟူအဂ့ၢ်ဝံၤဘၣ်ဒီး အဝဲယလဲၤဝဲတဲ ဟ့ အမရေ အမပြောတာ မှန်လိုက်တာ, အမပြောစကားကို နားမထောင်လို့, အခုက ဒီမှာကြည့် အခီၣ်န့ၣ်ညီဟးသ့ ကၠိတၢ်သူၣ်တၢ်သီအိၣ်မး, ပှၤဒုးအိၣ်ကတီၢ်ကၠိအပိာ်ခွါန့ၣ် ပှၤကိးလၢ violence against women တၢ်မၤနၢၤမၤဃၣ်ပိာ်မုၣ်, ပိာ်မုၣ်ဂ့ၤပိာ်ခွါဂ့ၤဘၣ်နီၤ, ဖဲန့ၣ်ဝဲပကၠိန့ၣ်အိၣ်ဒီးတၢ်သူၣ်တၢ်သီန့ၣ် ပှၤထုးထီၣ်ဂ့ၤကၠိ တစိၤသး, ထုးထီၣ်ဂ့ၤကၠိ ဒီးယဟးဟီတၢ်ဒ်န့ၣ် အခီပညီန့ၣ် ဒ်သိးပကဟ့ၣ်ပှၤတဂၤန့ၣ် သးတဟီၣ်အဂီၢ်ဘၣ်နီၤ, သးတဟီၣ်အဂီၢ်န့ၣ် ယဟးဖးလံာ်ဝဲန့ၣ်ဟီ ဘၣ်ဆၣ်ယသ့ၣ်ညါ, မ့ၢ်ပှၤမ့ၢ်တဲယၤလၢ future တခါန့ၣ်န့ၣ် ဆူမဲာ်ညါတၢ်ကမၣ်ဒ်လဲၣ်ဒီး ယတဲတဘူၣ်, ဘၣ်မနုၤလဲၣ် တၢ်ဆူမဲာ်ညါတၢ်ဒိၣ်လၢကစၢ်ယွၤအစုပူၤလီၤနီၤ, ပကစၢ်ဒၣ်ပဝဲဒီးပခီၣ်န့ၣ် ပတထံၣ်လီၤဘၣ်. အဃိသတးန့ၣ်န့ၣ် အဝဲန့ၣ်န့ၣ် ပတၢ်အိၣ်မူကိးနံၤဒဲးကိးနံၤဒဲး တၢ်မၤအသးသ့ၣ်တဖၣ်န့ၣ် တၢ်အမ့ၢ်အိၣ် တၢ်အတမ့ၢ်အိၣ် တၢ်အဘၣ်အိၣ် တၢ်တဘၣ်အိၣ် ပသးအတဟီၣ်မ့ၢ်ဆူၣ်ဝဲ လၢမဟါကၢၣ်ပမၤလၢ positive thinking ဝဲန့ၣ် မ့ၢ်အိၣ်လံ, ပသး ပကဒိးန့ၢ်မးသးအတဟီၣ်, ဒီးပပာ်ဒိၣ်ယွၤလံန့ၣ်န့ၣ် ပတၢ်အိၣ်မူန့ၣ်န့ၣ် တၢ်မနုၤမ့ၢ်ဟဲမ့ၢ်ဟဲ ပလဲၤခီဖျိအီၤ မူဒါ မုၢ်တယုၢ်လီၤ. အံးအံးဆံးဆံး ပသးဂၢၢ် အဝဲန့ၣ်န့ၣ်မ့ၢ်တၢ်အရ့ဒိၣ်ဝဲဒၣ်လၢ mindset ပသးလၢပတၢ်ပာ်သူၣ်ပာ်သးတခါခါ ဒီးန့ၣ် ပှၤဟဲပျးပှၤစုဝဲန့ၣ်နာ်က့န့ၣ် လီၢ်ခံန့ၣ် ယတဲပျးအဝဲသ့ၣ်မး လၢယဟီသရၣ်အဆၢကတီၢ်တၢ်ပအိၣ်ဒီးတၢ်ဘါလၢဂီၤခီဟါခီ အဝဲသ့ၣ်အံၤန့ၣ် ဖးဝဲဒီးတနၢ်ပၢၢ်ဝဲမး ယဖးဖးယံာ်ယံာ်အီၤဒီး ယလဲၤမၤလိလၢ American Center ဒီး ယဟဲက့ၤဖး ဘျီယနၢ်ပၢၢ်အီၤဝဲဒီး ယဟီန့ၢ်အဝဲသ့ၣ်န့ၣ် ပဟီန့ၣ်မးပတသ့ၣ်ညါန့ၣ် ယတၢ်ကွဲးဆၢန့ၣ်လီၤ ပှၤကညီကွဲးလီၤန့ၣ် ဆိုတော့ အဝဲန့ၣ်န့ၣ် ပဃုသ့ၣ်ညါအဂ့ၢ်အကျိၤဝဲဒီး ပဟီပတၢ်လဲၤကွဲးတံာ် အဝဲန့ၣ်တၢ်ကူၣ်သ့တခါလီၤ. လဲၤကွဲးတံာ်ဝဲန့ၣ် နအီၣ်ဘၣ်ကသူလီၤကိးနံၤဒဲးလီၤ. ပှၤအီၣ်ပဲဟင်းလၢယဲယအီၣ်ဘၣ်ကသူကိးနံၤဒဲးလီၤ. အမၤဒ်န့ၣ်မးနီၤ. ဆိုတော့ အဝဲန့ၣ်ပသးတၢ်လၢယအဲၣ်ဒိးတဲန့ၣ် ပသးလၢ တခါခါန့ၣ်န့ၣ် ပသးမ့ၢ်စၢၤဆၢဒီးယွၤထီဘိ ပမ့ၢ်အိၣ်ဒီး daily routine လၢအဘၣ်လၢအဆၢကတီၢ်ဆၢကတီၢ် တၢ်မ့ၢ်တခါခါမ့ၢ်ဟ့ပှၤန့ၣ် ပကထိၣ်ဒွးအီၤ တၢ်အတဃိးဝဲန့ၣ်ဒီး ဃုာ်ဒီး ယွၤအတၢ်မုာ်စီဆှံဘၣ်နီၤ, ပကထိၣ်ဒွးအီၤဒီး ပတၢ်အိၣ်မူန့ၣ်န့ၣ် အကမၤကစှၤ ပမၤကမၣ်တၢ်ကစှၤ, ပလီၢ်ဆူလီၢ်ပလံၤကစှၤ, ပတၢ်အရှု, အရှု ဆိုတာ တၢ်လၢအလီၤမုၢ်လီၤမၢ်ကစှၤ, အဝဲန့ၣ်န့ၣ်န့ၣ် ပဘၣ်ကူၣ်တ့ဒီးတၢ်ကူၣ်တ့ဝဲန့ၣ် မ့ၢ်ဝဲဒၣ် တၢ်အတဃိးလၢကဆှၢပှၤန့ၣ်လီၤ. အဃိသတးန့ၣ် တၢ်လၢ positive mindset န့ၣ် အကောင်းမြင်စိတ်ဓာတ် slide အသီတခါန့ၣ် ပကထံၣ်ဘၣ် positive mindset န့ၣ်မ့ၢ်ဝဲဒၣ် လၢပယီၤကျိာ်န့ၣ် အကောင်းမြင်စိတ်ဓာတ်, အကောင်းမြင်စိတ်, တၢ်တဘီန့ၣ်န့ၣ် အကောင်းမြင်စိတ်ဝဲန့ၣ်မ့ၢ်အိၣ်န့ၣ် နကကဲထီၣ်ပှၤဒ်လဲၣ်. ကိုယ့်ကိုယ်ကို တန်ဖိုးထားမှု ပိုတိုးတက်လာသည်. အကောင်းမြင်စိတ်ဝဲန့ၣ်မ့ၢ်အိၣ်န့ၣ် ခီပညီန့ၣ် နတကဒူးကဒ့ၣ်လီၤနသးလၢၤဘၣ်, နတဆိကမိၣ်ဆံးလီၤနသးလၢၤဘၣ်. နမ့ၢ်ထံၣ်တၢ်ဂ့ၢ်ခဲလၢာ်, နမ့ၢ်ထံၣ်အီၤတၢ်ဂ့ၢ်သ့ၣ်တဖၣ်အါလၢနပူၤန့ၣ်န့ၣ် နတဆိကမိၣ်ဆံးလီၤနသးလၢၤဘၣ်. ဒ်သိးမဟါကယတဲလီၤမ့ၢ်နီၤ ပတၢ်ဒိၣ်ထီၣ်န့ၣ်န့ၣ် ပဒိၣ်ထီၣ်တၢ်လီၤ လဲၤသးတၢ်လီၤ ပုံမှန်ဖိလီၤ. ပုံမှန်ဖိတလါတလါတၢ်ဟဲနုာ်လၢ ပၢ်မၤတၢ်အဃိသတးဒီး ပပၢ်မၤတၢ်အဃိသတး တလါတလါတၢ်ဟဲနုာ် ပအိၣ်ဒၣ်ထဲန့ၣ်လီၤ. တၢ်အပိာ်တအိၣ်, တၢ်အလိၤတအိၣ် တဘျီတခီၣ်အဃိသတးန့ၣ် ပတဲနံၤဒၣ်မး အန့ၣ်န့ၣ် ပနၢ်ဟူလၢသရၣ် တၢ်ဖိသရၣ်ဟီသရၣ်ဘၣ် တဲဝဲဒၣ်လၢ တၢ်လဲၤလၢတၢ်လီၢ်တတီၤဝဲ ပဟံၣ်ဖိဃီဖိတၢ် ပဘၣ်ကွၢ်ဆၢၣ်မဲာ်တၢ်ဝဲန့ၣ်အီၤလီၤ. တၢ်လဲၤဘါယွၤတဘျီဃီန့ၣ်န့ၣ် တၢ်ဒီပုၢ်ဝဲၢ်ဖိခံဂၤန့ၣ် ပှၤကဒီးအသးမ့ၢ်ဒီး ပှၤတဲအီၤလဲၤအိၣ်လၢန့ၣ်ဘၣ် ဟဲအမိၢ်ကလးအီၤက့ၤအိၣ်လၢန့ၣ် ပှၤကဒီးအီၤသရၣ်မ့ၢ် ဘၣ်ကွၢ်လၢ ကွၢ်ဝဲဒၣ်လၢတြဲၤအဘူးဝဲန့ၣ်မး ဟဲ ဟဲယၤ အန့ၣ် နဆီအကံၢ်ဒူၣ်ပာ်တလိၤအံၤ နဆီအကံၢ်ဒူၣ်ပာ်တလိၤန့ၣ် ဒီး ဒ်န့ၣ်လီၤဝဲ ပဒီပုၢ်ဝဲၢ်ဆၢနာ်က့မး ယဲယတဲခဲ ယမ့ၢ်ဟးဖဲလဲၣ်ဖဲလဲၣ်န့ၣ် ယတဲထီဘိ ပှၤမ့ၢ် ပှၤတနီၤကနၢ်ဟူဘူးနီၤ ပှၤမ့ၢ်ဒီးယၤဆီအကံၢ်ဒူၣ် ယအီၣ်တသ့ဧိၤ, ပှၤမ့ၢ်ဒီးယၤဆီအီထူအညၣ် ယအီၣ်တသ့ဧိၤ, ဘၣ်မနုၤယအီၣ်တသ့လဲၣ် လၢယဖိသၣ်လံၤလံၤ ယမ့ၢ်ပှၤခၢၣ်သးဒီး ပှၤဒီးယၤဒၣ်တၢ်အခိၣ် မ့တမ့ၢ်ဒီးအခံထူၣ် အဃိသတးယအီၣ်ဆီန့ၣ် ယအီၣ်သ့ဒၣ်လီၤ အခိၣ်ဒီးအခံထူၣ်ခံခါလီၤ. ဒီးယမ့ၢ်လဲၤဘါယွၤသူအိၣ်သူဘၣ်ပာ်သူၣ်ပာ်သးန့ၣ် ဟဲဒီးယၤ ပှၤမ့ၢ်ပှၤပာ်ကဲပှၤဒီး ပှၤဟဲဒီးပှၤလၢအညၣ်မး ယသးဘၣ်ဖှီၣ် ယအီၣ်တသ့ဘၣ်အနီၢ်ကီၢ်လီၤ. ဒီး ယမ့ၢ်တဲဝဲန့ၣ်မး ယမိၢ်တဲယၤဒ် ဘၣ်လံ နတဲတၢ်ခါန့ၣ်ပာ်ကတီၢ်, ယတဲအမိၢ် ပဖိသၣ်ခါန့ၣ် နဖီဆီမး တဒီးယၤကံၢ်ဒူၣ်နီတခီၣ်ဘၣ်. အီထူအညၣ်ဆိၣ်အံၤ အဖိခွါအဒိၣ်အဂီၢ်, အကံၢ်ဒူၣ်ဆိၣ်အံၤ အဖိခွါအဆံခံဂၤအဂီၢ်, ဒီး အန့ၣ် အဒံဆ့ဒီး အညၣ်ဝဲန့ၣ်န့ၣ် အဖိမုၣ်ဒိၣ်အဂီၢ်, ဖိမုၣ်ခၢၣ်သးတဂၤန့ၣ် ဖိမုၣ် နဲန့ၣ်န့ၣ် နတၢ်ကတိၤစှၤအဃိသတး နဘၣ်အီၣ်တၢ်အခံထူၣ် ပတၢ်ကတိၤစှၤန့ၣ် တၢ်တဲတၢ်ခံထူၣ်န့ၣ် ဃုာ်ဒီးပှၤအီၣ်ဒီးမ့ၢ်စဲဃဲ ခဲအံၤကတိၤလီၤတၢ်နီၤ. ဆိုတော့ အဝဲန့ၣ်န့ၣ် ပတၢ်အိၣ်မူ ပတၢ်လဲၤခီဖျိ ဒီးပဆိကမိၣ်ဆံးလီၤပသးခီဖျိလၢပတၢ်အိၣ်မူန့ၣ် လဲၤအသးအိၣ်ဒ်န့ၣ်အဃိသတးဒီး ပကဟးလၢပှၤမဲာ်ခိၣ်မဲာ်ညါန့ၣ် ပှၤတဲလူၤဒီမတိၤ ပဟးလၢပှၤမဲာ်ခိၣ်မဲာ်ညါတဘူၣ်, ပကဆၢထၢၣ်လၢပှၤမဲာ်ခိၣ်မဲာ်ညါတဘူၣ်, ပခီၣ်ကနီၣ်ဆူကနီၣ်, အခဲအံၤဒုး ခီၣ်တကနီၣ်ဆူတကနီၣ်ဘၣ်. တုၤမ့ၢ် positive mindset အိၣ်လံန့ၣ်န့ၣ် လဲၤလၢပှၤထူးပှၤတီၤအကျါမ့ၢ်ဂ့ၤ, လဲၤလၢထံဂၤကီၢ်ဂၤမ့ၢ်ဂ့ၤ, လဲၤဖဲလဲၣ်မ့ၢ်ဂ့ၤ, လဲၤဘူးလီၤ. ယမ့ၢ်တၢ်လၢယမ့ၢ် တၢ်လၢယအိၣ်အိၣ်ဒီးယၤသ့ၣ်တဖၣ်န့ၣ် လၢယဂီၢ်န့ၣ် လုၢ်ဒိၣ်ပှ့ၤဒိၣ်ခဲလၢာ်လီၤ. တၢ်လၢကီၢ်မုၢ်နုာ်အီၤန့ၣ် အဝဲသ့ၣ်တကွၢ်တလီၤပှၤ ကအိၣ်ဒုကအိၣ်ဒိၣ်ဆံး, တကွၢ်တလီၤဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် သ့ၣ်ညါပၢၢ်ဝဲလၢတဂၤဒီးတဂၤအတၢ်အိၣ်အသး, မ့ၢ်လၢကီၢ်အ့ရှၢန့ၣ် ယလဲၤမၤတၢ်လၢကီၢ်အ့ရှၢန့ၣ် ပဘၣ်လဲၤထံကီၢ်အဘ့ၣ် 10 န့ၣ်, အဝဲသ့ၣ်နဟဲလၢကီၢ်ပယီၤန့ၣ် ဒ်သိးမဟါကယတဲလီၤ နဟဲလၢကီၢ်ပယီၤ ဒီးမၤဝဲဒၣ် တၢ်သိၣ်လိဖးဒိၣ်တခါဘၣ်နီၤ, ဟီၣ်ခိၣ်ဒီတဘ့ၣ်တၢ်သိၣ်လိဖးဒိၣ်တခါဒီး ပှၤဘၣ်ဟဲကၤဝဲဒၣ်စ့ကၤလၢ အဝဲသ့ၣ်ပာ်ဝဲတၢ်သိၣ်တၢ်သီ ဘၣ်ဟဲကၤခိၣ်အ့ကၠံဘၣ်, ယလဲၤသံကွၢ်ဒီး ခိၣ်အ့ကၠံတဘ့ၣ်န့ၣ် ဘၣ် 5000, ယဒိးဘၣ် 5000 ဖဲန့ၣ်အခါ ဘၣ် 5000 ဆိုတော့ အါလၢလၢပှ့ၤဒိၣ် ယတပှ့ၤဘၣ်, ဘျီယလဲၤပှ့ၤလီၤလၢ ပုံပုံစတိုး န့ၣ်, ပုံပုံစတိုး ဆိုတာ ပသ့ၣ်ညါနီၤ, လၢအထံးဟီန့ၣ် ယလဲၤယွ့ ယဟဲက့ၤယွ့လၢတီအူ, ယမၤအီၣ်နၢမူနၢဆှီကနၣ်, တၢ်ဂ့ၤဘၣ်ဂံၢ်စၢ်လီၤဒီးနီၤ, တၢ်မနုၤအဃၣ်မးတပာ်, ဟဲက့ၤပူၤယဟ့ၣ်ဘၣ်တၢ်လၢကီၢ်ပယီၤစ့ 5000 လီၤဒီး, ဒီးလၢဖဲန့ၣ်န့ၣ် ဘၣ် 5000 ဒီး ကီၢ်ပယီၤစ့ 5000 ပကလဲၤဧါ, ပဟးကဘီယူၤနံၣ်အသွားအပြန်န့ၣ် 5000 န့ၣ်, ဖဲန့ၣ်ယလဲၤထီၣ်ကၠိခါန့ၣ် ဒီးယလဲၤကၤကိးအ့ကၠံဖိတဘ့ၣ်န့ၣ် ယဟဲက့ၤဝဲယဆးထီၣ်လၢ ယထီၣ်ထီၣ်န့ၣ်မး စဲးသံကတြံးကတြံးဖိ အိၣ်အိၣ် ယလဲၤမၤယသးတဘျီ, အဝဲသ့ၣ်န့ၣ် ထံၣ်ဝဲဒၣ်တဘျီ ဟီတဘျီဒၣ်န့ၣ် ဟ့ၣ်အ့ၣ် တၢ်ယလဲၤမၤလၢ စိန်အပွင့် ဖိနီၤ, စိန်အပွင့် တဖျၢၣ် 1000 န့ၣ် ယမၤဃီၤဖဲအံၤ, ယမၤဃီၤဖဲအံၤန့ၣ် သၢဖျၢၣ် ဖဲအံၤသၢဖျၢၣ်ဒီး ဖဲအခၢၣ်သးတဖျၢၣ်ခါဒိၣ်ဒိၣ်ဖိ ဟ့ၣ်အ့ၣ်တဘျီတၢ်န့ၣ်န့ၣ် ပှၤကွၢ်နဆ့ကၤတခါန့ၣ်မး, လၢအပူၤကွံာ်ကဲကီၢ်ပယီၤဘၣ်မနုၤမနုၤခဲ စိန်တခါမၤတၢ် စိန်အီၤန့ၣ် တမ့ၢ်အနီၢ်ကီၢ်အတူၢ်, တဖျၢၣ် 1000, တဖျၢၣ် 1000 န့ၣ် ယလဲၤပှ့ၤဆ့ကၤတဘ့ၣ် 5000, အန့ၣ်တၢ်အတၢ်ဝဲန့ၣ်လၢာ်ဝဲဒၣ် နွံဖျၢၣ် 7000, 7000 တမ့ၢ်ဘၣ် အန့ၣ်တခါန့ၣ် 1000 အဒိၣ်ဒိၣ်တဖျၢၣ်န့ၣ် အဆံးဆံးဖိရှဲန့ၣ် ယဲၢ်ပီၢ်, ဒီးဆ့ကၤတဘ့ၣ် မၤတလၢာ်ဝဲဒၣ် အန့ၣ်ဘၣ် လၢအကလးဘၣ်. ဘျီန့ၣ် ယလဲၤမၤတၢ်အဝဲသ့ၣ်ထံၣ်ဝဲစိန်အတၢ်ကတြံးကတြံးကတြံးဒ်န့ၣ်ဘၣ်. ဘျီအဝဲသ့ၣ်အတၢ်ဆိကမိၣ်လဲၤဖးယံာ်ကံ, တဲဝဲဒၣ်လၢကီၢ်ပယီၤန့ၣ်န့ၣ် စိန်ကောင်းန့ၣ် ထွက်တယ် လီၢ်ခံဘီန့ၣ် ဟဲဆါပကပှ့ၤနတၢ်အီၣ်အီ တသ့ၣ်ညါဝဲလၢတၢ်တခါအံၤအတူၢ်အိၣ်, ဘၣ်ယပာ်အံၤမဲာ်ဘျ့တလံၣ်လီၤ တၢ်လၢပှၤကညီန့ၣ်လီၤ, ယပာ်အံၤမဲာ်ဘျ့တလံၣ်လီၤ, ဘျ့တလံၣ်ဝဲန့ၣ် ယဒီးတၢ်တခါအံၤန့ၣ်န့ၣ် ပှၤဟဲလၢပှၤကလဲၤ တီၣ်ထီၣ်ဖံးဖၢၣ်မ့ၢ်နီၤ, ဒ်ပှၤကဟ့ၣ် lecture ပှၤကတီၣ်ထီၣ်အဂီၢ်န့ၣ် ယပာ်လၢပှၤကျါ, ပှၤဟဲလၢတၢ်ဝဲန့ၣ်အဂီၢ်န့ၣ် ပှၤကွၢ်တၢ်ကူတၢ်ကၤစ့ၢ်ကီး ဝဲန့ၣ်ပှၤဟီၣ်ခိၣ်ဖိအ nature, ဒီးလၢပှၤဟီၣ်ခိၣ်ဖိအ nature န့ၣ်န့ၣ် ပှဲၤဝဲန့ၣ်အခီၣ်ထံးယတဲာ်ဒီးလဲၤလ့တက့ၢ်ဘၣ်. ဘၣ်မနုၤလဲၣ် အဝဲသ့ၣ်မ့ၢ်ကိးဝဲလၢ formal န့ၣ် အဝဲန့ၣ်မၤမၤနသးဒ်သိးပှၤတဲနၤအသိးလီၤ. ကွဲးလီၤဃာ်ဝဲဖဲန့ၣ်တဘျီတဘျီ, formal တခါနမ့ၢ်လဲၤန့ၣ် တိၢ်ကလၢာ်လၢအကလီၢ်လၢအကဆံအဘျဲၣ် လၢတမ့ၢ်တၢ်လဲၤတၢ်က့ၤဒ်ပှၤဟ့ၣ်ပှၤခဲလၢာ်လံ. တၢ်ကူတၢ်ကၤန့ၣ်န့ၣ် နမ့ၢ်မၤန့ၣ်လၢအကလီၢ် 10 ဘျဲၣ် တၢ်တမိၣ်လဲၤတၢ်လ့တက့ၢ်ဘၣ်. ဘၣ်ဆၣ်သနာ်က့န့ၣ် ဒ်သိးမ့ၢ်ကပတဲ the power of mindset, the power of mindset အိၣ်ဘၣ်န့ၣ် တၢ်ဝဲန့ၣ် တၢ်တဟီၣ်ဆူၣ်တခါန့ၣ်န့ၣ်အိၣ်န့ၣ် ဒုးကူၣ်တ့နၤလီၤ. တၢ်ကူတၢ်ကၤကလၢာ်ထဲအံၤထဲ တမၤဘၣ်ဃုကျဲဒ်လဲၣ်. အဝဲန့ၣ်န့ၣ် the power of mindset န့ၣ်န့ၣ် ပှၤဒိၣ်ပှၤပှၢ်အကျါမ့ၢ်ဂ့ၤ, ပှၤကူၣ်ဘၣ်ကူၣ်သ့အကျါမ့ၢ်ဂ့ၤ, ပှၤဆံးကျါမ့ၢ်ဂ့ၤ, နတဆိကမိၣ်ဆံးလီၤနသးလၢၤဘၣ်. နဆိကမိၣ်လီၤနသးဒ်သိးနမ့ၢ်တၢ်, နပာ်ကဲလီၤနသးဒ်သိးယွၤအကံၢ်အဂီၢ်, နပာ်ကဲလီၤနသးဒ်သိးယွၤပာ်နၤအသိး no problem, ဘာပြဿနာမှမရှိ, တၢ်မနုၤကီခဲမးတအိၣ်, ဆိုတော့ နလဲၤဒုးထံဒုးကီၢ်, ပကိးလၢလူဝင်ဆန့်န့ၣ်, ပှၤတဲလၢလူဝင်ဆန့်န့ၣ် ဆိုတာ ပဆိကမိၣ်လၢပှၤထူးပှၤတီၤ ပှၤတၢ်ထူးတၢ်တီၤအိၣ်မး, တမ့ၢ်ဘၣ်. လူဝင်ဆန့်န့ၣ် ဆိုတာ ပှၤလၢအအိၣ်ဒီးသးအတဟီၣ် လၢသုပာ်ကဲလီၤအသး ဒ်အမ့ၢ်တၢ်အသိး, ဒ်ယွၤပာ်အီၤအသိး, ဒ်ယွၤဟ့ၣ်အီၤအသိး ဒီးသူဝဲဒၣ် တၢ်ကူၣ်သ့တၢ်သ့ၣ်ညါ လၢအအိၣ်ဒီးအီၤလၢယွၤဟ့ၣ်အီၤ, သူဝဲဒၣ်လၢအလီၤဘၣ်အလီၤဘၣ်, ကိုယ့်ကိုယ်ကို တန်ဖိုးထားမှု တိုးတက်လာတယ်. တၢ်သးတဟီၣ်ဝဲအံၤ, ခံခါတခါန့ၣ် ချစ်ခင် ပိုရင်းနှီးမှု ပိုရလာတယ်. ဒ်သိးယတဲလီၤ နဆၢထၢၣ်ဘၣ်ဘျိးဘၣ်ဒါ နမ့ၢ်တ့တၢ်ဘၣ်ဘၣ်န့ၣ် မှန်သောစကား ခါတယ်. နမ့ၢ်တ့တၢ်အဘၣ်န့ၣ် ခါတယ်လၢပှၤဂီၢ်န့ၣ်, ဘၣ်ဆၣ်သနာ်က့န့ၣ် ပှၤသးဟ့နၤန့ၣ်အိၣ်စှၤလီၤ. နသးအတဟီၣ်ဝဲန့ၣ်န့ၣ် မ့မ့ၢ်လၢ positive mind ဝဲန့ၣ် ပှၤအဲၣ်နၤအါ, နအိၣ်ဒီးနတံၤနသကိးအါ, ပှၤမ့ၢ်လိၣ်ဘၣ်တၢ်မၤစၢၤန့ၣ် ပှၤသံကွၢ်နၤ, နလဲၤခီဖျိဒ်လဲၣ်. ယထီၣ် theology ဝံၤဒီး bachelor master ဝံၤဒီး ယဆဲးထီၣ်လၢ secular လၢအမ့ၢ်ဝဲဒၣ် ဒ်သိးမ့ၢ်က social psychology ဒီး အနလီၤန့ၣ် ဆဲးကျိးလီၤသးခဲလၢာ်လီၤ. ဘၣ်ဃးဒီးတၢ်ဘူၣ်တၢ်ဘါမ့ၢ်ဂ့ၤနီၤ, ဒီးယဆဲးထီၣ်ဒ်န့ၣ် တုၤခဲအံၤထံး PhD in social science ဒီး ပှၤသးစၢ်သ့ၣ်တဖၣ်ခဲအသးစဲဒိၣ်မး အါတက့ၢ်န့ၣ် အဝဲသ့ၣ်သံကွၢ်ဝဲယတၢ်လဲၤခီဖျိ, သရၣ်မုၣ်, နဝံၤလၢ theology ဝံၤ နလဲၤဂ့ၤလၢဘၣ်ခီဒ်လဲၣ်. ပှၤသးစၢ်သ့ၣ်တဖၣ်လၢ အဲၣ်ဒိးမၤလိန့ၢ်တၢ်လၢ ပတၢ်အိၣ်မူ ပတၢ်လဲၤခီဖျိ အါထီၣ်အါထီၣ်, ရင်းနှီးမှုတွေ ပိုရလာတယ်. သၢခါတခါန့ၣ် စိတ်ကျန်းမာရေး ပိုကောင်းလာတယ်. နသး နမ့ၢ်ထံၣ်တၢ်သးဘၣ်ဒိန့ၣ် ဒ်လံာ်စီဆှံတဲပှၤလီၤ, သးခုဃုာ်ဒီးပှၤသးခု, သးအုးဃုာ်ဒီးပှၤသးအုး, ဘၣ်ဆၣ်နက့ၤဂၢၢ်က့ၤနသး, နပာ်ဂၢၢ်က့ၤနသး, ချ့ဒိၣ်န့ၢ်ပှၤလၢတအိၣ်ဒီးတၢ်ထံၣ်တၢ်ဂ့ၢ်သးတဟီၣ်ဝဲန့ၣ် နပာ်ဂၢၢ်က့ၤနသးဂၢၢ်ဂၢၢ်ဖိ, ဒီးနကတိၤကျဲၤအီၤဆူညါဒ်လဲၣ်န့ၣ် တၢ်ကူၣ်တၢ်ဆးဟဲထီၣ်, နသးမ့ၢ်တဂၢၢ်န့ၣ် တညီဘၣ်. ယသကိးမုၣ်တဂၤန့ၣ် အဝဲ တရူးဒီးယိၤမုၢ်စး ဘၣ်မၤဝဲဒၣ်န့ၣ် ပှၤပၢၤလီၢ်ဆ့ၣ်နီၤ လၢပွဲတပွဲန့ၣ် ဖးဒိၣ် ဟီၣ်ခိၣ်ဒီတဘ့ၣ်, အဝဲ မုၢ်နၤခီန့ၣ် ဒ်သိးမ့ၢ်ကတဲလီၤ မံတလၢမံဘၣ်, မံတလၢမံဘၣ်န့ၣ်န့ၣ် အဝဲအိၣ်ဝဲဒၣ်န့ၣ်မး, အိၣ်ဝဲဒၣ်ဘံယၤအါဘီဒီး ယတဲအီၤတဘၣ်အိၣ်ကဲၣ်ဆိးတဂ့ၤ ခဲမုၢ်ဆ့ၣ် နခိၣ်သးဃံကဆါ, အဝဲတဲတၢ်စံၣ်ညံး အဝဲဒၣ်က့ၤအတၢ်အဲၣ်တီပာ်တ့ၢ်အီၤ, စံၣ်ညံး ဟးတိထဲပှၤတၢ်အဲၣ်တီပာ်တ့ၢ်လီၤ, ပှၤဒိၣ်တၢ်ဂံၢ်ဆၢန့ၣ် အတၢ်အဲၣ်တီပာ်တ့ၢ်အီၤအါဘီ, ဒီး အန့ၣ် တဲဝဲဒၣ် အိၣ်ဝဲဝဲတဲတၢ်စံၣ်ညံးအဃိသတး ယတဲခဲမုၢ်ဆ့ၣ် နကဘၣ်မၤအနၢ်စၢၤ ပှၤပၢၤလီၢ်ဆ့ၣ်နီၤ, ဒီးတဘၣ်အီတၢ်ကဲၣ်ဆိးတဂ့ၤ နခိၣ်သးဃံကဆါ, တနံၤဧၢ ဒီးတၢ်ကမၤဟါမၢ်ဝံၤ တၢ်တၢ်ကိၢ်တၢ်ဂီၤလၢ တၢ်အိၣ်တခါအံၤ, ဒီးအိၣ်ဝဲဝံၤဒီး ပတဲလၢအဖုၣ်န့ၣ်လီၤခံတသီတဘျီဃီန့ၣ်န့ၣ်, ဒီးလဲၤထီၣ်လၢပှၤမဲာ်ညါလီၤ. တၢ်အခိၣ် မံဝဲတလၢမံဘၣ်မး, မံဝဲတလၢမံ မံဒၣ် 4 နၣ်ရံၣ် ဆိုတော့ နသးမၤသး ပှၤသ့ၣ်ညါစ့ၢ်ကီးနီၤ နမံမံတလၢမံန့ၣ် ပသးမၤသးဟိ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 ဒ်န့ၣ်မး, မ်တပျုာ်ဝဲတဲတၢ်ယဲန့ၣ်, တဲတၢ်ယဲန့ၣ် အခီၣ်ကနီၣ်ဆူကနီၣ်, ခီၣ်ကနီၣ်ဆူကနီၣ်, အတၢ်အဆံးတပျ့ၤ. အဃိသတးန့ၣ်န့ၣ် ကျန်းမာရေး ပိုကောင်းလာဖို့အတွက် ဒ်သိးပတၢ်အိၣ်ဆူၣ်ချ့ကဂ့ၤအဂီၢ်န့ၣ်န့ၣ် ဘၣ်ကသးအသဟီၣ်သ့ၣ်တဖၣ် မ့ၢ်အိၣ်န့ၣ် နတၢ်အိၣ်ဆူၣ်ချ့ဂ့ၤထီၣ်. ယဲ COVID ဘၣ်ယၤန့ၣ် ခံဝီန့ၣ် နလၢ်မထူၣ်နၤ, ယအိၣ်ဒီးယသူသ့ၣ်ဖးခီၣ်သ့ၣ်ဖး ယခိၣ်ဆါ အ့ၣ်နးဒိၣ်မး ဘၣ်ဆၣ်သနာ်က့န့ၣ် လီၤသးသဟီၣ်ဆူၣ်, သးသဟီၣ်ဆူၣ်အဃိသတးန့ၣ်န့ၣ် ဝံၤတယမၤ စိတ်ပဒီမးနီၤ, အဝဲန့ၣ် ယရူးလံာ်စီဆှံထီဘိထီဘိ, အဃိသတးန့ၣ်န့ၣ် ခဲယဒိးန့ၢ်က့ၤ သးဂံၢ်အဘါနီၢ်ခိဂံၢ်ဘါစၢ်တၢ်နီၤမး နသးဂံၢ်ဘါမ့ၢ်ဆူၣ်န့ၣ်န့ၣ် နလဲၤဆူညါန့ၣ် နလဲၤဆူညါန့ၣ် ဒီးနခိၣ်နူာ်န့ၣ် နမ့ၢ်အိၣ်တဆူၣ်နၤ နခိၣ်နူာ်န့ၣ်တအိၣ်တဆူၣ်ဘၣ်. ယလဲၤ check ကွၢ် ယခိၣ်နူာ်, ယလဲၤ check ကွၢ်န့ၣ် တဘၣ်ဒိဒံးအီၤဘၣ်. ခိၣ်နူာ်မ့ၢ်ဘၣ်ဒိဒုတမ့ၢ်ကညီဒီး ခိၣ်နူာ်မ့ၢ်ဘၣ်ဒိဒု ပဟးဟီန့ၢ်ပှၤလက္ခဏာတသ့လၢၤဒီး ဆိုတော့ အဝဲန့ၣ်န့ၣ် လၢ ချုပ်တီးမှု ပိုအားကောင်းသည် တွေ့လား. တၢ်ပၢၢ်သး တကတိၤတၢ်နါစိၤကြီကြီလၢၤဘၣ်. တကတိၤတၢ်နါစိၤကြီကြီလၢၤဘၣ်. ခဲ အါတက့ၢ်ပဘါထုကဖၣ်တၢ်လၢ အန့ၣ် သုးခိၣ်ဒိၣ်စိရိၤဖးဒိၣ်တဂၤန့ၣ်အဂီၢ်န့ၣ် ပှၤဘါထုကဖၣ် နကနၣ်မးတဘူၣ်. ယတဲလၢအပူၤကွံာ်န့ၣ် ယဘါ online မး, ယဘါ online န့ၣ် ယကနၣ် ပှၤထုကဖၣ်တခါအံၤ ယကနၣ်ဝဲ ယခိၣ်တဖျၢၣ်မၤသး ဟွါ ဟွါ ယကနၣ်တကဲလီၤသးဒီး ပှၤခရံာ်ဖိအတၢ်စူၢ်တၢ်နာ်လၢ အိၣ်ဘၣ်နီၤ. အဃိသတးန့ၣ်ဒီး ယတဘါလၢ online လၢၤဘၣ်. ယဘါထုကဖၣ်လၢအဂီၢ်ဒ်လဲၣ် ဆိုတော့ ယဘါထုကဖၣ်ကစၢ်ဧၢ, အဖုၣ်မးနီၤ, ဟ့ၣ်ဘၣ်အဝဲသ့ၣ်သး, ပှၤသ့ၣ်တဖၣ်အံၤန့ၣ် ကူၣ်ဒီးတၢ်အၢတၢ်သီ, ဟ့ၣ်အဝဲသ့ၣ်သးဒ်သိး ကလဲလိာ်အသးဒ်သိး ကအဲၣ်ဒိးပျၢ်ဝဲဒၣ် နီၢ်တယၢ်အဝါ, ဘါထုကဖၣ်ဒ်န့ၣ်လီၤ. ပှၤဘါထုကဖၣ်လၢကသံ, ပှၤဘါထုကဖၣ်လၢအမဲာ်ကဘျီ, ပှၤဘါထုကဖၣ်လၢလီၤပျံၤလီၤဖုး. အဃိသတးန့ၣ် နအိၣ်ကကွၢ်လၢကစၢ်ယွၤအလီၢ်မး, ပှၤဘါထုကဖၣ်ပသ့ဒ်န့ၣ်ဝဲ နဘၣ်ဟ့ၣ်တၢ်စံးဆၢဖဲလဲၣ်တခါလဲၣ် နတသ့ၣ်ညါလၢၤဘၣ်. အဃိသတးပဘါထုကဖၣ်ဒ်သိးကလဲလိာ်အသးလၢ တုၤခဲတထံၣ်န့ၣ် ပှၤဘါထုကဖၣ်တၢ်လၢ န့ၣ်မးနီၤ, တၢ်လၢ ဒ်န့ၣ်မးနီၤ, စိုက်သည့်အတိုင်းရိတ် နဖှံတၢ်အသိး နကကူၣ်ဘၣ်ကဘၣ်သံလီၤ. ပှၤဖီၣ်မ့ၢ်န့ၢ်ဒီးမးန့ၣ် နဆွေးနွေးဒီးပှၤန့ၣ် ပှၤဖီၣ်မ့ၢ်န့ၢ်ကဘၣ်သံ, တမ့ၢ်ဘၣ်. ပှၤသးသမူတဖျၢၣ် ဘါထုကဖၣ်တၢ်ဒ်သိး အသးကလဲလိာ်ဒီးကအဲၣ်ဒိးပျၢ်ထီၣ်ဝဲနီၢ်တယၢ်အဝါ. အဝဲန့ၣ်အဃိသတးန့ၣ် ချုပ်တီးမှု တၢ်ပၢၤသူၣ်ပၢၤသး, တၢ်ကီၤသူၣ်ကီၤသး တၢ်သ့ၣ်တဖၣ်န့ၣ် ဘၣ်ကစၢ်ယွၤအသးခဲလၢာ်လီၤ. ဘၣ်ကစၢ်ယွၤအသးခဲလၢာ်လီၤ. အဃိသတးန့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် positive mindset သးသဟီၣ်လၢပမ့ၢ်အိၣ်ဒီး positive thinking န့ၣ်န့ၣ် positive mindset ဝဲန့ၣ်န့ၣ် မ့ၢ်တၢ်လၢ ကဟ့ၣ်ပှၤ ကိုယ့်ကိုယ်ကို တန်ဖိုးထားမှု ပိုတိုးလာမယ်။ ချစ်ခင်လေးစားမှု ရင်းနှီးမှု ပိုရလာမယ်။ စိတ်ကျန်းမာရေး ပိုကောင်းလာမယ်။ ချုပ်တည်းမှု ပိုအားကောင်းလာမယ်။ What is positive mindset? ရိုးရိုးဖိလီၤ. You are optimistic about the world around you. You are optimistic about the world around you, and you expect that good things will happen to you. တၢ်လၢအိၣ်လၢပကပိာ်ကပၤခဲလၢာ်လၢဟီၣ်ခိၣ်ချၢ, စးထီၣ်လၢပနီၢ်ကစၢ်, စးထီၣ်လၢပဟံၣ်ဖိဃီဖိ, စးထီၣ်လၢပတၢ်အိၣ်ဖှိၣ်, စးထီၣ်လၢပဒူသဝီ, စးထီၣ်လၢပဝ့ၢ်လၢတၢ်ခဲလၢာ်န့ၣ်န့ၣ် နထံၣ်အီၤလၢအဂ့ၤ ဒီး you expect that good things will happen to you. နထံၣ်တၢ်သ့ၣ်တဖၣ်ခဲလၢာ်လၢတၢ်အဂ့ၤတကပၤ, ဒီးနဆိကမိၣ်အီၤလၢတၢ်ဂ့ၤကဟဲဆူနအိၣ် သပှၢ်တၢၢ်လီၤ ကဟဲလီၤ. How do you develop a positive mindset? ပကဒုးဒိၣ်ထီၣ်အီၤဒ်လဲၣ် positive mindset ကအိၣ်အဂီၢ်. Don't say anything to yourself that you won't say to anyone else. တဘၣ်တဲလီၤနသးလၢ, တဘၣ်တဲလီၤနသးလၢ အန့ၣ်တဂ့ၤ, တၢ်ဝဲအံၤယတတဲဘၣ်တၢ်မၤပူၤ တၢ်လၢအမၤသးသ့ၣ်တဖၣ် ယတတဲဘၣ်တၢ်, တဘၣ်တဲလီၤသးန့ၣ်တဂ့ၤ. ဝံၤတဲန့ၣ်န့ၣ် ဖဲအံၤတိၢ်တ့ၢ် don't say yourself that you, I can't, I don't. တဘၣ်တဲလီၤနသးလၢ ယမၤတန့ၢ်ဘၣ်, ယမၤတကဲဘၣ် တဘၣ်တဲတဂ့ၤ. တၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်န့ၢ်ဃီန့ၣ် ဂုာ်ကျဲးစၢးမၤအီၤ. Be gentle and encouraging with yourself. Be gentle. နူးညံ့ရမယ်. အိၣ်ဒီးတၢ်သညိသပှၢ်လၢနကစၢ်, နနီၢ်ကစၢ်အဂီၢ်. Be gentle and encouraging with yourself. နနီၢ်ကစၢ်အိၣ်ဒီးတၢ်သညိသပှၢ် ဒီးဟ့ၣ်ဂံၢ်ဟ့ၣ်ဘါလီၤနသးလၢအဆိ, ဒ်သိးနကကဲထီၣ်တၢ်ဂံၢ်တၢ်ဘါလၢပှၤဂၤအဂီၢ်န့ၣ် ဟ့ၣ်ဂံၢ်ဟ့ၣ်ဘါလီၤနသးလၢအဆိ. ဝံၤဒီး if a negative thought enters your mind, evaluate it rationally and respond with တၢ်တဂ့ၤတဘၣ် မ့ၢ်ဟဲတုၤအိၣ်နၤန့ၣ် evaluate မ့ၢ်ကပတဲလီၤ ပ့ၣ်ဖးအီၤ, ဂ့ၤအၢ ပ့ၣ်ဖးအီၤ, မ့ၢ်တဂ့ၤဘၣ်ဒီး ပိာ်ထွဲတဂ့ၤ, မ့ၢ်ဂ့ၤဒီးမၤထွဲအီၤ, မ့ၢ်တဂ့ၤဘၣ်ဒီး တဲဘၣ်စ့ၢ်ကီးပှၤအဂၤ, ဒီးပှၤအဂၤကသ့ၣ်ညါ, ဒီးကသးခုဘၣ်လၢနဃိ. အဝဲန့ၣ်န့ၣ် ပကမၤအီၤဒ်လဲၣ်န့ၣ် မ့ၢ်တၢ်လၢအရ့ဒီး origin. အဝဲအံၤန့ၣ်န့ၣ် positive mental attitudes is a concept first around in 1937 ကတည်းက အိၣ်ပာ်စၢၤနီၤ, တၢ်ဝဲတမ့ၢ်ပတဲအခဲအံၤဘၣ်. အိၣ်ပာ်စၢၤလၢတကထိ, အိၣ်ပာ်စၢၤဃဲဃဲဃီဃီလံ ဘၣ်ဆၣ်သနာ်က့န့ၣ် အခ့စးထီၣ်ဘၣ်နီၤ. ဖဲ1937 Napoleon Hill in the book Think and Grow Rich, Think and Grow Rich အဝဲကွဲးဝဲလံာ်တဘ့ၣ်အံၤ Napoleon Hill န့ၣ် လၢအလံာ်အပူၤန့ၣ် တဲဝဲဒ်လဲၣ် ဖဲ1937 နီၤ, Think and Grow Rich, ဆိကမိၣ်ဒီး ဆိကမိၣ်ဒၣ်လၢ နကဒိၣ်ထီၣ်ထီထီၣ်အဂ့ၤ အဝဲန့ၣ်ဒီး လၢအပူၤကွံာ်မ့ၢ်ကပတဲန့ၣ် action မ့ၢ်နီၤ, နမ့ၢ်ဆိကမိၣ်ဒ်န့ၣ်ဒီး နကဘၣ်မၤအီၤဒ်လဲၣ် ဒ်သိးတၢ်သ့ၣ်တဖၣ်ကကဲထီၣ်, နမ့ၢ်ပာ်လီၤနကျဲလံန့ၣ် နကဘၣ်မၤအီၤဒ်လဲၣ်န့ၣ် နကူၣ်ထီၣ်ဒီး ကဲထီၣ်လီၤ. The book never actually used in the term, but discussed the importance of positive thinking as a contributive factor of success. ပတၢ်အိၣ်မူန့ၣ် ကအိၣ်ဒီးတၢ်မၤနၢၤ, တုၤမ့ၢ်ပတဲတၢ်မၤနၢၤန့ၣ်န့ၣ် အိၣ်အကလုာ်ကလုာ်နီၤ, တၢ်မၤနၢၤသ့ၣ်တဖၣ်အဂီၢ်န့ၣ်န့ၣ် ပကဘၣ်အိၣ်ဒီးတၢ်သ့ထံၣ်တၢ်ဂ့ၤ ဒီးလီၤဆီဆီန့ၣ် ပာ်လုၢ်ပာ်ပှ့ၤ value yourself, ပာ်လုၢ်ပာ်ပှ့ၤလီၤနသး. နမ့ၢ်ပာ်လုၢ်ပာ်ပှ့ၤလီၤနသးမးဒီး ပှၤကပာ်လုၢ်ပာ်ပှ့ၤနၤ. နမ့ၢ်ပာ်လုၢ်ပာ်ပှ့ၤလီၤနသးမးဒီး နသးအသဟီၣ်ဝဲန့ၣ်န့ၣ်, နတၢ်လုၢ်တၢ်ပှ့ၤဝဲန့ၣ်န့ၣ် ကကတိၤတၢ်လီၤ. ကဲ how do you stay positive in your mindset? အကောင်းမြင်စိတ်ကို ဘယ်လိုထားသင့်သလဲ။ အိၣ်ဝဲ အကလုာ်ကလုာ်အိၣ်ဝဲအဘီဘီဘၣ်ဆၣ်ယက တဲဒၣ်လီၤ ယဲၢ်ဘီဖိလီၤ. တၢတဘီန့ၣ် Notice and reframe negative thoughts. At first, you may not even be aware of your negative thoughts. မင်းရဲ့အဆိုးတွေကို သတိပြုပါ။ အစပိုင်းတော့ မင်းရဲ့အဆိုးအတွေးတွေကို မမြင်နိုင်ဘူး။ တၢ်လၢတၢ်တဂ့ၤတၢ်အၢသ့ၣ်တဖၣ်န့ၣ် ပဆိကမိၣ်ဒ်သိးမဟါကယတဲလီၤ ပသရၣ်မုၣ်တဲပှၤ နံၣ်ထီၣ်သီမံကတုၤလံန့ၣ် တၢ်ဂ့ၤတၢ်အၢ ဝဲဘၣ်လဲၣ် ကွဲးလီၤကွဲးလီၤကွဲးလီၤ. တဘျီတခီၣ်န့ၣ် ပဟးကွဲးထဲပတၢ်ဂ့ၤလီၤမး တၢ်အၢတခါပဆိကမိၣ်တဘၣ် တၢ်အၢတသ့အိၣ်ကဲၣ်ဆိး. ဘၣ်ဆၣ်န့ၣ် တဘျီတခီၣ်န့ၣ် တုၤမ့ၢ်နခံကွၢ်စီၤကွၢ်က့ၤလီၤနသးန့ၣ် ဘၣ်သ့ၣ်သ့ၣ်န့ၣ် တၢ်အၢတၢ်ဆိကမိၣ်လၢအအၢန့ၣ် ဘၣ်သ့ၣ်သ့ၣ်န့ၣ် နတထံၣ်အီၤဘၣ်. ဘၣ်ဆၣ်သနာ်က့န့ၣ် ဆိကမိၣ်အီၤတၢ်နထံၣ်က့ၤ နတၢ်အၢလၢနဆိကမိၣ်လၢ မၤလီၤဆံးလီၤစှၤနၤ တၢ်အတဂ့ၤလၢနဆိကမိၣ်လၢနမၤတသ့ဘၣ်, တၢ်အတဂ့ၤတဘၣ် နတၢ်ဆိကမိၣ်အတဂ့ၤအတဘၣ်လၢ နကလံၤဆူညါအဂီၢ်န့ၣ် ကဲထီၣ်တၢ်တံာ်တာ်ဆိကမိၣ်တၢ်တဆၢန့ၣ် ကွဲးလီၤအီၤ, ကွဲးလီၤအီၤဒီးပာ်ကတီၢ်အီၤဒီး ပာ်သူၣ်ပာ်သးအီၤ. ခံဘီတဘီန့ၣ် practice gratitude. Take time to acknowledge the good things in your life. ကျေးဇူးသိတတ်အောင် လေ့လာပါ။ သင်ရဲ့ဘဝကောင်းတဲ့အရာတွေကို အသိအမှတ်ပြုဖို့ အချိန်ယူပါ။ မ့ၢ်ကဒုးပထံၣ်တၢ်အၢလံ, ပတၢ်အၢ တၢ်လၢအမၤတံာ်တာ်ပှၤ, တၢ်လၢအဒီသဒၢပတၢ်အိၣ်မူလၢကလဲၤဆူညါ အဝဲန့ၣ်န့ၣ် ပထံၣ်က့ၤဝံၤလံ. ခံဘီတဘီန့ၣ်န့ၣ် တၢ်အဂ့ၤတဆၢလၢအအိၣ်န့ၣ်န့ၣ် ပကဘၣ်သ့စံးဘျုး ပှၤလၢအဟ့ၣ်ပှၤဒုးအဂံၢ်ထံးဒုးကစၢ်ယွၤ, ဒီးတၢ်လၢတၢ်ဘၢၣ်စၢၤလၢပှၤမၤစၢၤပှၤလၢတၢ်ဘၢၣ်စၢၤ ပကဘၣ်သ့စံးဘျုးအီၤတၢ်ဂ့ၤသ့ၣ်တဖၣ်န့ၣ် ဝံၤဒီးပတၢ်အိၣ်မူလၢအအၢအိၣ်ထဲလဲၣ်သနာ်က့ မ့ၢ်ကတၢ်အၢအိၣ်လံ, တၢ်အဂ့ၤတဆၢအံၤန့ၣ်န့ၣ် ပကပာ်သူၣ်ပာ်သးအီၤ, ပကဟံးန့ၢ်တၢ်ဆၢကတီၢ်လၢ ပာ်သူၣ်ပာ်သးက့ၤတၢ်ဂ့ၤသ့ၣ်တဖၣ်အံၤ ဒီးပကသ့စံးဘျုးတၢ် ဒီး be kind to yourself. ကိုယ့်ကိုယ်ကို ကြင်နာပါ။ Be kind to yourself. ကိုယ့်ကိုယ်ကို ကြင်နာပါ။ အဝဲဒုး share လီၤ. ဒီးအသီတဘီန့ၣ်န့ၣ် do something good for others. သူတစ်ပါးအတွက် ကောင်းတာလုပ်ပါ။ နကဒိးန့ၢ်တၢ်သူၣ်ဖှံသးညီ ဒီးအကတၢၢ်တဘီန့ၣ် တီၢ်တၢ်ပတမၤဘၣ်, ခဲအံၤပကဘၣ်မၤ ယဲၢ်ဘၣ်. မ့ၢ်ထံၣ်လိာ်သးဝဲန့ၣ်န့ၣ် ဟ့ၣ်အ့ၣ်သရၣ်ယဲ, ဟ့ၣ်အ့ၣ် COVID တခါမၤယၤ ယမၤတကဲလၢၤဘၣ်. မ့ၢ်ထံၣ်သရၣ်ဒိၣ်အဲၣ်လီၤလၢ်န့ၣ် အဖီလာ်နအိၣ်ဆူၣ်, ကွၢ်လီၤ ယစုခါသ့ၣ်ဖး ယဆါသ့ၣ်လီၤသရၣ်ဧၢ, ခဲဘျီယတမၤဘၣ် မ့ၢ်ထံၣ်လိာ်သးဘၣ်နံၤ, အိၣ်ဆူၣ်လီၤဘၣ်နံၤ, ခဲပကဘၣ်နံၤကိးဂၤဒီး ပကဘၣ်နံၤက့ၣ်လိာ်ပသး ခဲပကမၢပသရၣ်ဒိၣ် အန့ၣ် မၢပနံၤတၢခံတၢနံၤ ဟါဟါဟါ အန့ၣ်တၢ်အိၣ်ဆူၣ်ချ့, ဟါဟါဟါအံၤန့ၣ် မျက်နှာလည်း လေ့ကျင့်ခန်းရသွား, တ့လား, နမဲာ်တတိၢ်လၢၤဘၣ်. ပသရၣ်ဒိၣ်အဲၣ်လီၤလၢ်န့ၣ် အဝဲဒိၣ်တၢ်ဂ့ၢ်ပသ့ၣ်အညၣ်ဝါဘၣ်ဆၣ်အမဲာ်တိၢ်, အန့ၣ်နဘၣ်နံၤဟါဟါဆိုတော့ အဝဲ နမဲာ်တိၢ်ဆဲဟါမၢ်လီၤ နဘၣ်နံၤ တရက်ကို သုံးကြိမ် လေ့ကျင့်ပေး အစွါကတၢၢ်မ့ၢ်နီၤ. အဝဲန့ၣ်န့ၣ် ဖဲယဟဲသိၣ်လိတၢ်ဆၢကတီၢ်ဒီး ယတထၢနုာ်တခါန့ၣ် reference တၢ်ဆၢကတီၢ်ကလုာ်အဃိသတး ပှၤမၤဟါန့ၣ်နမဲာ်န့ၣ် အဝဲ ယဲယသးအိၣ်ထဲယသကိးဆဲအမဲာ်တိၢ်န့ၣ်လံ လီၤတဲာ် အဝဲသ့ၣ်တစ့ၢ်ဝဲ နကွၢ်လီၤမၤန့ၣ် မၤဟါ နဘၣ်ကွၢ်နဘၣ်မၤဒ်လဲၣ်, နမၤအီၤတနံၤ သၢဘျီ ဟါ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 န့ၣ် နမၤအီၤသၢဘျီလွံၢ်ဘျီဝံၤဘၣ် laugh နီၤ တမ့ၢ် smile ဘၣ်နီၤ. တၢ်လၢန smile န့ၣ်န့ၣ် အဝဲတစဲးဖိဝဲန့ၣ် နမဲာ်သးန့ၣ် တိၢ်ဒိၣ် တမ့ၢ် smile ဘၣ် နဘၣ်နံၤဟါ နဘၣ်နံၤ နဘၣ်နံၤဒ်န့ၣ် ခံဘျီသၢဘျီလွံၢ်ဘျီယဲၢ်ဘျီ ယဲၢ်ဘျီဝဲန့ၣ်န့ၣ် နကၠီအီၤယဲၢ်ဘျီ မ့ၢ်ဝံၤဝဲနမၤတသီန့ၣ်သၢဘျီ နမဲာ်ကဘျ့ဒ်သိးယၤလီၤ တတိၢ်မး ယသးအိၣ်ယဲၢ်ဆံလံ ပှၤတဲယၤဘၣ်မူသးနမဲာ်ဘျ့ အန့ၣ်တၢ်ခူသူၣ်နီၤ. ယထၢနုာ်ထဲအမၤအသးလၢပတၢ်အိၣ်မူအပူၤတဆၢမး ပတနံၤဘၣ် နသုကွၢ်ယတထံၣ်သရၣ်ဒိၣ်အဲၣ်လီၤလၢ်န့ၣ် နံၤဟါဟါဟါနီတဘျီ အဝဲအမဲာ်န့ၣ်နံၤကမှံလီၤ နံၤကမှံဝဲအဃိသတးအမဲာ်တိၢ်ချ့ ဒိၣ်တၢ်ဂ့ၤဝဲသး အမဲာ်တိၢ်ချ့ဝဲသး နဘၣ်နံၤလၢ် အဝဲန့ၣ်န့ၣ် တၢ်ယဲၢ်မး အိၣ်ဒုးအိၣ်ဘီအယံၤလီၤ. ဘၣ်ဆၣ်တၢ်လၢပတမၤတဆၢန့ၣ် ယထၢနုာ်အီၤ တၢ်လၢပတမၤညီနုၢ်သ့ၣ်တဖၣ်အဃိသတးန့ၣ် ကဲ အဃိသတးန့ၣ် ခဲပကနံၤလၢ်ဘၣ် ပကဘၣ်မ့ၢ်ပသရၣ်ဒိုင် ဦးဆောင်နေပါ ဦးဆောင်နေပါ ကမျၢၢ်ဝဲန့ၣ် ဘၣ်နံၤသၢဘျီ ကဲ ဟဲသရၣ် ဟဲထီၣ်ဖဲ ဟဲထီၣ်ဖဲ laugh န့ၣ် တၢ်လၢ laughing န့ၣ် ပဝဲနံၤဖးဒိၣ်နီၤ အဝဲန့ၣ်န့ၣ် နမၤစ့ၢ်ကွၢ်သုမဲာ်န့ၣ် ကဘျ့လီၤနီၤ. ကဲ ready လံဧါ. မ့ၢ်တၢ် တၢ ခံ သၢ ပနံၤအါယီၤပျီနီၤ. တၢ ခံ သၢ. ယဲယမဲဒိၣ်ဘၣ်တဘၣ်. မဲတအိၣ်နာ်က့ လိၤအဲၣ်အီၤလီၤနီၤ. အဝဲန့ၣ်န့ၣ် ပကဘၣ်ကၠီအီၤ ပနံၤဝဲန့ၣ်န့ၣ် ပနံၤဝဲန့ၣ်န့ၣ်ကဲ အသီတခါ ပကကွၢ်ဘၣ် growth mindset နီၤ. Slide အသီတခါန့ၣ် ကပျၢ်ပှၤ growth mindset ပတၢ်ဆိကမိၣ်မ့ၢ်ကပတဲလၢပသးအခီၣ်ဆံၣ်န့ၣ် ပသးဝဲန့ၣ်န့ၣ် ပသးအတဟီၣ်ဝဲန့ၣ် အတၢ်ဒိၣ်ထီၣ် အိၣ်ဝဲခံကလုာ်လီၤ. Fixed mindset, fixed mindset န့ၣ်န့ၣ် ဘောင်ခတ်ထားတဲ့ ဘောင်ခတ်ထားတဲ့အတွေး ဘောင်ခတ်ထားတဲ့နှလုံးသား ဘောင်ခတ်ထားတဲ့ အသီတခါန့ၣ်န့ၣ် ဘောင်တခတ်ဘၣ်. ဖဲအံၤန့ၣ်န့ၣ် growth mindset န့ၣ် အခီပညီန့ၣ် fixed mindset စံးတၢ်န့ၣ်န့ၣ် I'm either good at it or I'm not. လဲၤအသးဒ်လဲၣ်, ယမၤန့ၢ်အီၤလီၤ, ယမၤတန့ၢ်ဘၣ်, လဲၤသးတဝးတဝး, fix. မ့မ့ၢ်လၢ growth mindset န့ၣ် I can do it. ပလဲၤထီၣ် PhD န့ၣ် တၢ်ကီကတၢၢ်န့ၣ် philosophy, တၢ်အတွေးအခေါ် တၢ်ဆိကမိၣ်န့ၣ် ပမ့ၢ်တဖျိန့ၣ် ပဆဲးထီၣ်တသ့ဘၣ် scholarship ဝံၤအပှဲၤလီၤ ပှၤဟ့ၣ်ပှၤသးသ့ၣ်ဆူၣ်, ဟ့ၣ်အံၤမ့ၢ်တဖျိန့ၣ်တပှဲၤဘၣ် လံာ်တခါအံၤ paper တခါ ပကဖျိဒ်လဲၣ် နဘၣ်ဖးလံာ်, အန့ၣ်မ့ၢ်တနွံန့ၣ် နဘၣ်ဖးလံာ်တပူၤအံၤန့ၣ် ဖးလံာ်နာ်က့အိၣ်ဒီး ပတဖးအီၤလိစ့ပာ်စ့န့ၣ်မ့ၢ် အဝဲအိၣ်ဒီးတခါန့ၣ်နီၤ အ technique ဒီးပမၤတန့ၢ်ဘၣ်ဘျီ ပဃဲၤလီၤ ယလဲၤအိၣ်မီကိၣ်လီၤ ယဃဲၤလီၤလီၤ, ဆိကမိၣ်လံာ်ခိၣ်သးဃံဆါ, အဘျီ လဲၤလါရှောက် လါရှောက် မၤသးကွၢ်ဒ်သိးမ့ၢ်ကတၢ်န့ၣ် ယလဲၤလါရှောက် လါရှောက်ဝဲ တသီန့ၣ် 45 မံးနံးဝဲန့ၣ် ဝံၤတန့ၣ် ကတီၤက့ၤသးလၢတၢ်အီၣ်တၢ်အီ, အဝဲသ့ၣ်နံၤတကတၢၢ်ဘၣ် အဝဲသ့ၣ်အမဲာ်, ခဲကအမဲာ်ကဘျ့လီၤ, ပတၢ်ဒိးအဲၣ်လီၤလၢန့ၣ် ဒိၣ်တၢ်ဂ့ၢ်ဒီတဂၤလီၤပှၤ ဘၣ်ဆၣ်အဝဲန့ၣ် တနံၤဝဲဘၣ်, အဝဲတနံၤဝဲအိၣ်ဒၣ် နံၤကမှံဝဲဒၣ် အမဲာ်တိၢ်ချ့န့ၣ်မး နံၤဟါန့ၣ်, အဝဲန့ၣ် နသးပ့ၤနီၣ်တၢ်ကိၢ်တၢ်ဂီၤဒီး, ဒီးအဃိသတးန့ၣ် ပလါရှောက် လါရှောက်ဝဲန့ၣ် ယတဲသကိးန့ၣ် ဟါ I think I cannot. အဝဲတဲ No, Paula, you can do it. လၢရှောက် ရှောက် ရှောက် အဝဲတဲ Paula, I think I cannot. No, you can do it. Okay, we will say together. I can do it, I can do it. တၢ်န့ၣ် ပလဲၤထီၣ်ကၠိန့ၣ် ပသးအိၣ်လံ 40 လံန့ၣ်, 42 နံၣ်ဆိလီၤ. အဝဲန့ၣ်န့ၣ် အသးစၢ်နံၣ်အတနံၣ် 41 နံၣ်, ပှၤလဲၤလၢပှၤဟးဂဲၤလိာ်ကွဲန့ၣ် အိၣ်ထဲပှၤသးစၢ်ပူၤဆၢလီၤ. ဆဲးကၠီၤသဲး 20 ဘျဲၣ်လီၤ. ပှၤသးပှၢ်ကတၢၢ်န့ၣ် အိၣ်ဒၣ်လၢ PhD အဖှဲးဆၢန့ၣ်, ဟးတဘျီဃီန့ၣ်န့ၣ် အဝဲဒီးယၤခံဂၤပလဲၤလိဆိမး. Okay, now we will say together, we can do it, I can do it. ရှောက် ပရှောက် ပသ့ၣ်နၤအဝီ 10 ညါန့ၣ် I can do it, I ကဘၣ်ဆိကမိၣ်သးပှၢ်လၢပခိၣ်နူာ်တဂ့ၤ, ပမ့ၢ်လဲၤအံၤန့ၣ် ပှၤသးစၢ်ဆၢတဲဒၣ် They two are coming. တၢ်ခံဂၤန့ၣ်ဟဲလံ. Don't see them negatively. တဘၣ်ထံၣ်ဝဲသ့ၣ်လၢ ဒုၣ်ဒွဲၣ်ဘၣ်အဃိသတး တဘၣ်ထံၣ်တဂ့ၤ. တၢ်ဂ့ၤဒိၣ်လၢခံပကတူၢ်, ပမၤကန့ၢ်, ပမ့ၢ်လီၤတဲာ်န့ၣ် ပှၤတဟ့ၣ်ဝဲသးသ့ၣ်ဆူၣ်လၢၤဘၣ်မး. No way, no way, let's start. So I can do it, I can do it. ခဲနာ်က့ ပကဘၣ်မၤနီၤ အဝဲန့ၣ်, ပကဘၣ်မၤ သရၣ်ဒိုင်န့ၣ် မ့ၢ်ခဲလီၤ ပကဘၣ်မၤ ပသရၣ်ဟဲမၤ I can do it ပကဘၣ်မၤအဘီ 10 နီၤ. ပမၤဝဲဒၣ် ပမၤအဝီ 10 မး ကွ့ဖးလဲၣ်လဲၣ်အံၤ အဝီ 10 န့ၣ် I can do it, I can do it မၤ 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 ဟ့ၣ် ပမၤတၢ်ဝဲန့ၣ် 6 လါပှဲၤထီၣ်တဘျီဃီန့ၣ်န့ၣ် ပခိၣ်နူာ်ကဆှဲကဆှီ ဘၣ်ကွဲးတၢ်မနုၤ ပဲာ်ထီၣ်တၢ် တၢ် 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 ဘၣ်ကွဲးတၢ်မနုၤဟဲထီၣ်လီၤ. အနီၢ်ကီၢ်တၢ်ဝဲ ဘျီဟဲထီၣ်လီၤ. ဘျီကွဲးဃီပၢ်ပၢ်ပၢ်န့ၣ် ဟဲထီၣ်လီၤ A လီၤ မၤန့ၢ် A လီၤ. ဟ့ၣ် အဘျီယဲသကိးန့ၣ် အဝဲမၤန့ၢ် B ဝဲသးတမံၤ. ယတဲန့ၣ် I can do it နမၤ I can do it အခါန့ၣ် I don't know, ယမါ I can do it နာ်က့န့ၣ် လီၤဂာ်ယမါတန့ၢ်ဘၣ်, နတၢ်အိၣ်ဒ်န့ၣ် ယဲဒၣ် I can do it လီၤ, I can do it န့ၣ် ဒီးပဖျိထီၣ်ဝဲန့ၣ်န့ၣ် ပဆဲးထီၣ်ဘၣ်ကၠိ မ့တမ့ၢ်ပကလီၤတဲာ် ပကဘၣ်ဟဲက့ၤလီၤ. ပကဘၣ်ဟဲက့ၤဝဲန့ၣ်န့ၣ် ဘၣ်ပျၢ်မဲာ်တၢ်ဒ်လဲၣ်တဲတဘၣ်နီၤ, ဘၣ်ပျၢ်ကၠိမဲာ်တၢ်ဒ်လဲၣ်တဲတဘၣ်. ဆိုတော့ အဝဲန့ၣ်န့ၣ် မ့ၢ်တၢ်အိၣ်ဆူၣ်အိၣ်ချ့ fixed mindset န့ၣ် အဝဲန့ၣ် failure များသောအားဖြင့် ပှၤလၢအရှုံးအတၢ်အိၣ်မူန့ၣ် လဲၤဆူညါတသ့န့ၣ် ပကိးလၢ fixed mindset အိၣ်ဒၣ် ဘောင်ခတ် မ့ၢ်ကပတဲလၢပှၤခရံာ်ဖိလၢအ ဘောင်ခတ် လၢပှၤခရံာ်ဖိအမျးကယၤန့ၣ် တအါထီၣ်, ဘၣ်မနုၤပှၤခရံာ်ဖိန့ၣ် အါတက့ၢ်န့ၣ် တၢ်ကရၢကရိသ့ၣ် ဘောင်ခတ်ဃာ်ဝဲဒၣ်. အဝဲန့ၣ်အနီၢ်ကီၢ်လီၤ ဆိကမိၣ်ဒၣ်သုတတၢ်တၢ်ဝဲ philosophy ဘောင်ခတ်ဃာ်ဝဲအဃိသတးန့ၣ် ပှၤခရံာ်ဖိန့ၣ် အမျးကယၤတအါထီၣ်ဘၣ် အိၣ်ထဲန့ၣ်လီၤ မျးကယၤ 20 ဘျဲၣ် 30 လီၤ လၢကီၢ်ပယီၤပူၤန့ၣ် တအါထီၣ်ဘၣ်. ဘၣ်မနုၤလဲၣ် ပ ဘောင်ခတ်ဃာ်မး, ပ ဘောင်ခတ်ဃာ်န့ၣ် ခရံာ်အိၣ်ဖျဲၣ်ဒီးမးန့ၣ် ပမၤတၢ်မုာ်တၢ်ပျီၤဒီး ပမၤတၢ်ပဂီၢ်လီၤန့ၣ် တဒေါင်းစားရှဲဒီးမးန့ၣ် ပတကွဲအီၤဘၣ်မး, ဘၣ်အၢဘၣ်သီ တၢ်တမုာ်ကွဲ, ပ ဘောင်ခတ်ဃာ်ပသးအိၣ်ဒၣ် အမျးကယၤတအါထီၣ်. အဃိသတးန့ၣ် ပကိးလၢ fixed mindset နမ့ၢ်နခိၣ်နူာ်တၢ်ကူၣ်သ့တၢ်သံၣ်တၢ်ဝဲန့ၣ် နမ့ၢ်မၤ ဘောင်ခတ်ဃာ်အီၤန့ၣ် နလဲၤခီဖျိတၢ် နမၤနၢၤတၢ်တသ့ဘၣ်. Growth mindset က challenges help me to grow. နမၤ challenge, I can do it န့ၣ် challenges, I can do it ဝဲန့ၣ် challenges. ဝံၤတၢ်န့ၣ်န့ၣ် I like to try new things. တၢ်အသီဝဲနာ်က့ ယအဲၣ်ဒိးကျဲးစၢးမၤ မ့ၢ်ဝဲ fixed mindset ကဒီး when I'm frustrated, I give up. စိတ်ရှုပ်တယ်ကွာ ထားခဲ့တော့မယ်, စိတ်ရှုပ်တယ် ထားခဲ့တော့မယ်. အဲဒါ fixed mindset. မ့မ့ၢ်လၢ growth mindset က I like to try new things. တၢ်အသီဝဲယအဲၣ်ဒိးဆဲးမၤဒီး ဝံၤဒီး growth mindset န့ၣ် failure is an opportunity to grow. တဘျီတခီၣ်န့ၣ် ပတၢ်အိၣ်မူန့ၣ် ပမ့ၢ်ထံၣ်ဒီးတၢ်အရှုံး တၢ်လီၤဆူပလီၢ်ပလ့ၤန့ၣ် ပဘၣ်ပာ်ဒ်လဲၣ်. တၢ်အရှုံးတၢ်လီၤပလ့ၤဝဲအံၤန့ၣ် ဒ်သိးယကလဲၤဆူညါအဂီၢ်မ့ၢ်ဝဲ vitamin တဖျၢၣ်. အဲဒါ growth mindset. တၢ်ပသးခိၣ်ဆံး ပသးလၢပဆိကမိၣ်တၢ်လၢ ပှၤကညီန့ၣ် လၢပတၢ်အိၣ်မူန့ၣ် တၢ်အရှုံးကအိၣ် တၢ်အနၢကအိၣ်, ဘၣ်ဆၣ်တၢ်အရှုံးမ့ၢ်အိၣ်န့ၣ် ပဘၣ်ပာ်အီၤဒ်အမ့ၢ် vitamin တဖျၢၣ်လၢကဟ့ၣ်ဂံၢ်ဟ့ၣ်ဘါပှၤအသီလၢ ပကလဲၤဆူညါ လဲၤထီၣ်ကၠိအခါန့ၣ်န့ၣ် ယကွဲးဘၣ်ဃးဒီး gender ပေါ့နော်, gender န့ၣ်န့ၣ် ကမၣ် ဘၣ်ဃးဒီး philosophy ခါန့ၣ် ကီဒိၣ်မး, ဘၣ်ဆၣ်နာ်က့ ကစၢ်ယွၤအဘျုးအဖှိၣ်လီၤ လဲၤခီဖျိ ယကွဲးဝံၤဝဲ ယလဲၤတီၣ်ထီၣ်လၢသရၣ်မုၣ်တဂၤန့ၣ်အိၣ်န့ၣ်, သရၣ်မုၣ်န့ၣ် တရူးဒီးယိၤစး, အဝဲန့ၣ်န့ၣ် ဖျဲးဒီး အဝဲန့ၣ်န့ၣ် ပှၤတဲကတိၤတၢ် တံၢ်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 ဒီးတအါနၤတၢ်, ယလဲၤတီၣ်ထီၣ်ယလံာ်တဘျီ အဝဲ အိးထီၣ်ဝဲဒၣ် ခရၢန့ၣ် အိးထီၣ်ဝဲ ဒီးအဝဲထံဝဲလံာ်န့ၣ် redo စူးကွံာ်ဝဲ, ဟ့ၣ်ယသးတဖျၢၣ်န့ၣ်မး, ဟ့ၣ်တၢ်မုၢ်ဃီပသံတၢ်လၢအမဲာ်ညါလီၤ, နမၤယၤ redo ဧါ သးန့ၣ်တဖျၢၣ်န့ၣ်, ယထၢထီၣ်ယလံာ်, okay, I will redo it, how many days you will give me? ယကဒွးန့ၣ် ဆူၣ်ထီၣ်တစဲး, အဝဲကွၢ်ထီၣ်ယမဲာ်, 1 week တနွံ ဟဲက့ၤတုၤလၢဟံၣ်ဘီန့ၣ် ဟီလီၤ, redo ဒီး ရှုံးမး, တၢ်အိၣ်မူန့ၣ်န့ၣ် redo က့ၤမၤက့ၤ, န့ၣ်ယတနၢ်ဟူဘူးနီတခီဘၣ်, ဒီးနၢ်ဟူဘူးအဃိသတးန့ၣ်ဒီး ဆူမဲာ်ညါ redo မ့ၢ်အိၣ်န့ၣ် ပတကိၢ်လၢၤဘၣ်, အဝဲန့ၣ်အဆိကတၢၢ် redo လီၤ, စူးကွံာ်ဝဲလံာ်လီၤ. ယတဲနကဲသရၣ်မုၣ်ဖးဒိၣ်န့ၣ် ယဲပသ့ၣ်ယီၤ ကမၤပျဲဒၣ်, ပာ်ဒ်သိးအမ့ၢ် vitamin တဖျၢၣ်လီၤ, ကမၤပျဲဒၣ်, တနွံဝံၤဝဲ, အဝဲတဲဒၣ် do not come to my office, ဟဲလၢယ office တဂ့ၤ, ဟဲလၢယ room တဂ့ၤ, ဆှၢန့ၢ်ယၤလၢ email ဘၣ် ယဆှၢန့ၢ်ယၤ, ကွဲးက့ၤယၤဒ်လဲၣ် excellent, ထံဧါ redo, နဟဲက့ၤဃီၤဒီး နတၢ်မၤတဝံၤဒီး, ယသကိးမုၣ်တဂၤန့ၣ် အဝဲလဲၤဆှၢဝဲ အဝဲသရၣ်သးသးတဂၤ လဲၤဆှၢဝဲဘၣ်, redo, ဟဲက့ၤဟီၣ်ဝဲ, ဟီၣ်ဝံၤဟီၣ်လီၢ်ခံတသီဒီး ဖီလာ်, နဟီၣ်ဒီးနလဲၤဖးလံာ် နခိၣ်နူာ်ကလဲၤတၢ်လဲၣ်ဧါ, ယတဲအီၤ, ဟီၣ်တဂ့ၤ, come here, ယအိးထီၣ်န့ၢ်အီၤ Got Talent မး, Got Talent emotional song န့ၣ် သုကွၢ် အဝဲဟဲဝဲဝံၤဒီး Got Talent ကွၢ်မး, ယဟီ, ယကွၢ်ဝဲယတၢ်ကညီၤမးနီၤ, ယကွၢ်တၢ်သးဝံၣ်, တၢ်သးဝံၣ်န့ၣ် ယကွၢ်ဒီး, ယဟီ ယဟီဝဲ အဝဲဟဲနုာ်ဝဲဟီ, အဝဲတဲ Why you are crying? You cannot do your paper? No, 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 I cannot do my paper. I learn from those who are crying. ယမၤလိတၢ်လၢပှၤလၢအဟီၣ်, ဘၣ်မနုၤဟီၣ်လဲၣ်. ဒီးအဝဲဟဲနုာ်ကွၢ်, ဟဲနုာ်ကွၢ်, Okay, can I sit beside you? Okay, နသးဆ့နီၤ ယကပာ်ဆ့နီၤ. ယအိးထီၣ်နံၤအီၤမး အဝဲကနၣ်ဝဲတၢ်သးဝံၣ်န့ၣ်, ဟီၣ်ဟူးဒီးယၤ ဟီၣ်ဟီၣ်ဟီၣ်. ပှၤကီပှၤခဲဒိၣ်န့ၢ်ပှၤအါကံလီၤ, နထံၣ်ဧါ. ပကနၣ်တၢ်သးဝံၣ်ဖိ ခံယုၢ်သၢယုၢ်န့ၣ် အပိာ်မုၣ်ဖိတဂၤန့ၣ် ဟ့ၣ်အ့ၣ်အိၣ်အဃံဒီးအဘ့ၣ်လီၤ, သုကွၢ်လၢ Got Talent, အဝဲဘၣ် cancer, တၢ်မုၢ်လၢ်တအိၣ်လၢၤဘၣ်. ဒီးအကလူၢ်ဖိန့ၣ်မုာ်ဒီးဟဲပြၢဝဲဒၣ်လၢ last minute လၢတချုးသံန့ၣ်, ဒီးအုၣ်ဝဲအသးန့ၣ်, နထံၣ်ဧါ last minute တောင်မှ သီချင်းဆိုနိုင်တာ နည်းတဲ့သတ္တိမဟုတ်ဘူး, ယတဲပြအီၤ ဘျီအဝဲ, တၢ်အဝဲန့ၣ်န့ၣ် တမ့ၢ်ထဲ redo တမ့ၢ်ဘၣ်မး, အဝဲန့ၣ်ပာ်ဃုာ်ဒီးအတၢ်အဲၣ်တီပာ်တ့ၢ်တၢ်ခါတၢ်ခါန့ၣ် မၤရှုပ်တာကြီးကျယ်, မၤရှုပ်တာကြီးကျယ်, အဃိသတးန့ၣ်န့ၣ် ယဲယတပာ်အဲၣ်တီအိၣ် စိတ်ရှုပ်တယ်လေနော်, အဃိသတးန့ၣ်န့ၣ် ခွဲခြား ကျကျနနလီၤ. ကွၢ်ပှၤမံဂ့ၤဒီး တၢ်တဂၤဂ့ၤအီၤဒီး တဘျးလီၤ, ဆိကမိၣ်ဂ့ၤလၢၤဘၣ် လုံးဝလီၤ. တၢ်ပမဲာ်ချံစၢ် ပကွၢ်ဂ့ၤဒီး ပဘၣ်တဲဂ့ၤလီၤ, မ့ၢ်တဂ့ၤဒီး ပတဲတဂ့ၤလီၤ. ညါခီ သရၣ်ဒိၣ်အဲၣ်လီၤလၢအဝဲၢ်တဂၤန့ၣ်မး ပလဲၤထံၣ်အီၤဖဲအဝဲတဲဘၣ်ယလဲၤလၢအဝဲအပၢ်စူးကွံာ်သးန့ၣ်, ဖဲယခိၣ်သူထီၣ်ထီၣ်အိၣ် ယကွၢ်အဝဲၢ်တဂၤန့ၣ် လီၤအဲၣ်ပသ့အီၤ, လီၤအဲၣ်လၢနဟဲက့ၤဆိကမိၣ်နဖးလံာ်ကဘၣ်ဧါ, တဆိကမိၣ်ဘၣ်, ကွၢ်တဘျးဒီးဟဲဒိၣ်တၢ်ဂ့ၤလီၤအဲၣ်ဒီးဝံၤလီၤ, ဖဲန့ၣ်လီၤ, ပာ်တ့ၢ်လီၤ, ခွဲခြားလီၤ. ဒီးအဝဲန့ၣ်န့ၣ် အဝဲဟီဝဲတသီဝံၤတကတၢၢ် ခံသီဒီးတကတၢၢ်ဝဲလီၢ်ခံ ဟဲတဘျီယပျၢ် ယဘၣ်ဟ့ၣ်အီၤဖးဝဲမနုၤလဲၣ်, ယဲယစးထီၣ်ဖးလံာ်လံမး အဝဲဖးဝဲတန့ၢ်, ယပျၢ်အီၤလၢ အောင်လန်းဆန်း, အောင်လန်းဆန်း ထိဒီးသွံၣ်လီၤပိာ်, အဝဲပျံၤဝဲဒၣ်, တဘၣ်ပျံၤတဂ့ၤ တၢ်ဝဲဟံးန့ၢ် အန့ၣ်တၢ်ဂံၢ်တၢ်ဘါ, ပှၤကနၢၤအဂီၢ်န့ၣ် ပှၤကၠီၣ်ပှၤသး ပှၤသွံၣ်လီၤဆံးအါလဲၣ်, နသွံၣ်မးတလီၤဒံးဘၣ် ယတဲအီၤ, တဲအီၤ အဝဲတန့ၢ်ဘၣ်, တန့ၢ်ဝဲဒီး ပှၤမ့ၢ်အိၣ်ဘှံးဃုလါသးန့ၣ်လီၤ. နခိၣ်နူာ်တဘၣ်လီၤဘၣ်စးဘၣ်, အိၣ်ဘှံးဃုလါ, ဒီးအခိၣ်နူာ်တဘၣ်လီၤဘၣ်စး ပှၤအိၣ်ဘှံးဃုလါဘၣ်. အဃိသတးယဲသၢနံၣ်တခီန့ၣ် ယဝံၤဘၣ် အဝဲတၢ်ဝံၤလၢ ယဲၢ်နံၣ်တခီ, ဘၣ်အိၣ်ဘှံးယဲဃုလါဝံၤ မၤကယီကယီဘၣ်. အဝဲ ခဲအံၤထံထံလီၤ, တဲတၢ်မၤန့ၢ်တၢ်ဂံၢ်တၢ်ဘါလၢယိာ်ဖးဒိၣ်နဲန့ၣ် ဟ့ၣ်အ့န့ၣ် so powerful ဘၣ်နီၤ, ယတဲအီၤ ယသရၣ်မုၣ်ဖးဒိၣ်န့ၣ် အဝဲသ့ၣ် women empowerment နီၤ, ပိာ်မုၣ်ကအိၣ်ဒီး သးအတဃီၤတၢ်စိကမီၤဒ်န့ၣ် ယမၤန့ၢ်တၢ်လၢယသရၣ်မုၣ်ဖးဒိၣ်အါကံ, သရၣ်မုၣ် Doctor အဲၣ်ဝါ Doctor အဲၣ်နၢ်မ့ၢ်စံးဖးရှဲန့ၣ်, အဃိသတးန့ၣ်န့ၣ် ယတဲပျၢ်အီၤဒီးအဝဲခဲအံၤန့ၣ် ကွၢ်ဆၢၣ်မဲာ်တၢ်ဘူၣ်ထီၣ်, အဃိသတးန့ၣ်န့ၣ် ပခိၣ်နူာ်လၢအအိၣ်န့ၣ်န့ၣ် fixed mindset ဘောင်ခတ်ထားတဲ့ တၢ်သ့ၣ်ညါအိၣ်, growth mindset အိၣ်ခံခါလၢာ်လီၤ. Fixed mindset မ့ၢ်ဒိၣ်စိန့ၣ်န့ၣ် ပကလဲၤဆူညါတညီဘၣ်. ပမ့ၢ်ဘောင်ခတ်ဃာ်တၢ်တခါခါန့ၣ် ပလဲၤဆူညါတညီဘၣ်. ဒ်သိးမ့ၢ်ကယဟ့ၣ်အတၢ်ဒိဒုအိၣ်အါကံ, ပှၤခရံာ်ဖိမျးကယၤတကဲထီၣ်အဂ့ၢ်ကအိၣ်ဝဲအါမး, ဘၣ်ဆၣ်တၢ်တဘီလၢအမ့ၢ်ဝဲဒၣ် fixed mindset အိၣ်လၢခိၣ်နၢ်သ့ၣ်တဖၣ်အလိၤန့ၣ်န့ၣ် မျးကယၤတအါထီၣ်ဘၣ်, အါထီၣ်တသ့ဘၣ်. Growth mindset မ့ၢ်ဒိၣ်စိန့ၣ်န့ၣ် I can do it. ကဲ ပသရၣ်ဟဲ ပကမၤ I can do it တဂၤအဘီ 10, ပက challenge, challenges have to grow. I like to try new things. I can do it, I can do it န့ၣ် ပကမၤအဘီ 10 ကီ. ကဲ သရၣ် I can do it ဘၣ်လီၤတဖျၢၣ် I can do it. ကဲ I can do it, I can do it, I can do it, I can do it. ကဲ I can do it, can do it, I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  can do it. တၢ်ဘျုးလီၤ. ဘိ 10. ကဲ ပမၤ I can do it လၢဝံၤလံ, ပနံၣ်သကိးလၢဝံၤလံ, ယဆိပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ပကဒိးန့ၢ်ဘၣ်တၢ်ဂံၢ်တၢ်ဘါကဟဲတတီၤတီၤ, ဒီးအသီတခါန့ၣ်န့ၣ် new mindset ပမ့ၢ်အိၣ်ဒီး ပကပာ်ကတီၢ်ကွံာ် fixed mindset ဒီး growth mindset န့ၣ် အိၣ်လၢပှၤကိးဂၤဒဲးလီၤ. အိၣ်လၢပှၤကိးဂၤဒဲးလီၤ. ပကပာ်သူၣ်ပာ်သး, ပကပျဲ growth mindset အိၣ်လၢ ပတၢ်ဆိကမိၣ်ဆိကမး ပတၢ်လဲၤထီၣ်က့ၤလီၤခဲလၢာ်, fixed mindset အိၣ်ဒၣ်ကယၢၤ, ပကပာ်ကတီၢ်အီၤ, ပကလဲၤဆူ new mindset ပတၢ်ဆိကမိၣ်ဆိကမးအသီ, new mindset န့ၣ် ကဟ့ၣ်ပှၤတၢ်မနုၤလဲၣ်န့ၣ် new result ကဟ့ၣ်ပှၤ တၢ်အဆၢအသီ တၢ်အဆၢလၢအသီအသီသ့ၣ်တဖၣ်. အဃိသတးန့ၣ် ပကဘၣ်ပာ်ကတီၢ်ကွံာ်တၢ်လၢအမၤတံာ်တာ်ပတၢ်အိၣ်မူ, တၢ်လၢအဘၣ်ခးပတၢ်ဒိၣ်ထီၣ်ထီထီၣ်, တၢ်လၢအဘၣ်ခး ခဲပဝဲလီၤဆီဒၣ်တၢ်လၢ တၢ်ဒုးဆူၣ်အကီၢ်သ့ၣ်တဖၣ်န့ၣ် ကိးဂၤဒဲးန့ၣ် ပအိၣ်ဒီး trauma သးအတၢ်ဆါကိးဂၤဒဲး, အခဲကဘီယူၤမ့ၢ်ဟဲန့ၣ် ပှၤကိးဂၤဒဲးန့ၣ် လၢအလီၢ်မံခိၣ်န့ၣ် ကစၢ်တဲကဘီယူၤဟဲလံ, ပှၤကိးဂၤဒဲးဒ်န့ၣ်လီၤ. အဃိသတးန့ၣ်န့ၣ် ပကပာ်ကတီၢ်ကွံာ်တၢ်ဝဲန့ၣ် fixed mindset ဝဲန့ၣ် အိၣ်ကိးဂၤဒဲးလီၤ. ပထုးသံကွံာ်အီၤညီညီတသံဘၣ်. ဘၣ်ဆၣ်သနာ်က့ ပကဘၣ်သ့ၣ်ညါလၢ ပှၤတဂၤစုာ်စုာ်န့ၣ် တအိၣ်ထဲ fixed mindset ဘၣ်, အိၣ်စ့ၢ်ကီးဒီး growth mindset လၢတၢ်လၢအဒုးဒိၣ်ဒီးထီထီၣ်တၢ်အိၣ်စ့ၢ်ကီး. အဃိသတးပကတူၢ်ထီၣ်က့ၤတၢ်တဆဲန့ၣ် ပကခူၣ်ဖျါထီၣ်က့ၤ ပနီၢ်တဂၤစုာ်စုာ်ယဲ အ growth mindset ဝဲန့ၣ်လၢ ပကျါဒီးပကဒုးအိၣ်ထီၣ် new mindset အသီ ဒီးတၢ်အသီဝဲအံၤသ့ၣ်တဖၣ် ပဒုးအိၣ်ထီၣ်မ့ၢ်သ့လၢပတဂၤစုာ်စုာ်န့ၣ် new result တၢ်အဆၢလၢအသီလၢတၢ်အဂ့ၤသ့ၣ်တဖၣ် ကဟဲလၢပဂီၢ်လီၤ. အဝဲန့ၣ်န့ၣ်မ့ၢ်တၢ်လၢ အရ့ဒိၣ်လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိသတးန့ၣ် စလါအံသီတဘ့ၣ်န့ၣ် ကပာ်ဖျါထီၣ်န့ၢ်ပှၤတၢ်မနုၤလဲၣ်န့ၣ် လၢလံာ်နီၤ အဝဲလံာ်ဝဲန့ၣ် Johnson Wells န့ၣ် အဝဲကွဲးဝဲဒၣ်ဒီးတဲဝဲတၢ်မနုၤလဲၣ် The power of a positive mindset ဒီးအဝဲကွဲးဝဲတၢ်မနုၤလဲၣ်န့ၣ် The power of the positive mindset မ့ၢ်ကပတဲလဲၣ် တၢ်သ့ထံၣ် သးလၢအသ့ထံၣ်တၢ်ဂ့ၢ်အသဟီၣ်ဝဲအံၤန့ၣ်န့ၣ် အစိအကမီၤဝဲန့ၣ် ဒိၣ်တုၤဒၣ်လဲာ် ဒိၣ်တုၤဒၣ်လဲာ် ပလဲၤကွံာ်တၢ်အၢတၢ်သီသ့ အဝဲအဆိၣ်န့ၣ် အဝဲတဲဝဲဒၣ် ပလဲၤကွံာ်တၢ်အၢတၢ်သီသ့ ဘၣ်မနုၤသတးလၢပဝဲပှၤခရံာ်ဖိသ့ၣ်တဖၣ်န့ၣ် ပတီတလဲကွံာ် တၢ်အၢတၢ်သီသ့ၣ်တဖၣ် တန့ၢ်ညီကဒၣ်လဲၣ်. ပကဘၣ်ထၢနုာ်က့ၤ the power of positive mindset ဆိကမိၣ်က့ၤ ဆိကမိၣ်က့ၤလီၤတံၢ်လီၤဆဲး သုမ့ၢ်က့ၤတနၤညါအံၤန့ၣ် positive mindset ပကဘၣ်မၤ ပကစၢ်ခရံာ်န့ၣ်မ့ၢ်ဒၣ်ပခိၣ်လၢဒုးအိၣ်ထီၣ်ဝဲတၢ်မုာ်တၢ်ပၢၢ် လၢတၢ်တဘၣ်လီၤဖီဒ့ၣ်လိာ်ကျါ ဝဲပမၤလံဧါ. အဝဲန့ၣ်န့ၣ် ပဘၣ်ပာ်သူၣ်ပာ်သး အဃိသတးန့ၣ် အသီစလါအံသီတခါန့ၣ် ကပာ်ဖျါထီၣ်ဝဲဒၣ် ပကခီဃီၤဆူ negative ပထံၣ်တၢ်အၢ ပထံၣ်တၢ်အၢတၢ်သီသ့ၣ်တဖၣ်အံၤ ပကခီဃီၤဆူ positive ပကထံၣ်လၢတၢ်အဂ့ၤတကပၤအဂီၢ်န့ၣ် ကွၢ် ကွၢ်လၢတၢ်ဂီၤအပူၤန့ၣ် တၢ်မနုၤအိၣ်လဲၣ်. ကျောက် တၢ်မနုၤအိၣ်လဲၣ်. ကျောက် န့ၣ် ပတဲလၢပှၤကညီကျိာ်ဒ်လဲၣ်. တြီဖးထီအိၣ်, တြီဖးထီအိၣ်အဃိသတးန့ၣ်န့ၣ် ကီဒိၣ်မးလၢပကခီဃီၤဆူ တၢ်အၢန့ၣ် လၢတၢ်သ့ထံၣ်တၢ်ဂ့ၤအဂီၢ်န့ၣ် ပကခီဃီၤန့ၣ်ကီဒိၣ်မး. ဘၣ်ဆၣ်န့ၣ် ပကဘၣ်ဟံးန့ၢ်သးအသဟီၣ် တၢ်ပခီအီၤန့ၣ် ဆူဘၣ်ခီ, အဝဲန့ၣ်မးဒီး new result ပကဒိးန့ၢ်ဘၣ် တၢ်အစၢလၢအသီအသီလၢ ကဟ့ၣ်ပှၤနီၢ်ခိဂံၢ်ဘါသးဂံၢ်ဘါဒီး ဒ်သိးပကလဲၤဆူညါအဂီၢ်န့ၣ်လီၤ. လၢပကမၤဒ်အံၤအဂီၢ်န့ၣ် ပကကွၢ် slide အသီတခါ လၢ 2024 အတီၢ်ပူၤန့ၣ်န့ၣ် ပစးထီၣ်လံ 2024 ပကစးထီၣ်မ့ၢ်ကပတဲလံ enhance self esteem တၢ်သ့ဟ့ၣ်ဂံၢ်ဟ့ၣ်ဘါလီၤပသး အဝဲမ့ၢ်ကပတဲလံနီၤ တၢ်သ့ဟ့ၣ်ဂံၢ်ဟ့ၣ်ဘါလီၤပသး ကိုယ့်ကိုယ်ကို တန်ဖိုးထားမှု တိုးတက်လာခြင်း enhance self esteem ခံဘီတဘီန့ၣ် more loving relationships ပ ကဒုးအိၣ်ထီၣ်က့ၤတၢ်အဲၣ်တၢ်ကွံလၢတဂၤဒီးတဂၤ အကဒဲကဒဲမ့ၢ်ဂ့ၤ, ချစ်ခင်ရင်းနှီးမှု ပိုများလာမယ်, ပိုရလာမယ်, ပကဒုးအိၣ်ထီၣ်တၢ်သ့ၣ်တဖၣ်အံၤ ဒီးသၢဘီတဘီန့ၣ် better mental health, စိတ်ကျန်းမာရေး ပိုကောင်းလာအောင် ဂရုပြုရမယ်, စိတ်ကျန်းမာရေးလည်း ပိုကောင်းလာမယ်. လွံၢ်ဘီတဘီန့ၣ်န့ၣ် stronger self control, ချုပ်တီးမှု ပိုအားကောင်းလာမယ်. မ့ၢ်ကပတဲလၢအခီၣ်ထံးဝံၤ တၢ်ဝဲန့ၣ်တဖၣ်န့ၣ်ကအိၣ်ဝဲ, ဒီး slide သီတခါန့ၣ် ကပာ်ဖျါထီၣ်ဝဲဒၣ် ဒ်သိးတၢ်သ့ၣ်တဖၣ်ကအိၣ်အဂီၢ်န့ၣ် တၢ်ဟ့ၣ်ကူၣ်ဟ့ၣ်ဖး ကအိၣ်ဝဲဒၣ်သၢဘီ, three useful tips for welcoming gratitude in your life. လၢပတၢ်အိၣ်မူဆူညါအဂီၢ်, တၢတဘီန့ၣ်န့ၣ် thank someone, say thanks to a person you appreciate or write them a note. မၤသးကွၢ်ကွၢ်, တယောက်ယောက်ကို ကျေးဇူးတင်ပါ, စံးဘျုးပှၤတဂၤဂၤ, ပဘၣ်စံးဘျုးပှၤဒုးအိၣ်အါမး, ကစၢ်ယွၤဂ့ၤမတၤဂ့ၤ ကစၢ်ယွၤဒုးပစံးဘျုးအီၤထီဘိလံ. Thank someone, thank someone, တယောက်ယောက်ကို ကျေးဇူးတင်ရန်, သင့်သဘောကျသောသူတစ်ယောက်ကို ကျေးဇူးတင်ကြောင်းပြောပါ, သို့မဟုတ် မှတ်စုတိုတစ်ခု ရေးထားပါ. နမ့ၢ်အဲၣ်ဒိးစံးဘျုးပှၤကအိၣ်အါဂၤဘၣ်ဆၣ် ဃုထၢထီၣ်တဂၤလီၤ. ကစံးဘျုးကစၢ်ယွၤလီၤ. ကစၢ်ယွၤအိၣ်တၢ်ဘျုးလီၤန့ၣ် တကတၢၢ်ဒံးဘၣ်. တၢ်ဂ့ၢ်မနုၤလဲၣ် ကွဲးလီၤအီၤ. ပကစံးဘျုးပသရၣ်ဒိၣ်အဲၣ်လီၤလၢ်လီၤ. တၢ်ဘျုးလီၤသရၣ်ဧၢ. ဘၣ်မနုၤလဲၣ်ဆိ ကစၢ်ယွၤပစံးဘျုးထီဘိလီၤ. အဃိသတးန့ၣ် ယကစံးဘျုးသရၣ်ဒိၣ်အဲၣ်လီၤလၢ်လီၤ. တၢ်ဘျုးလီၤသရၣ်ဧၢ, တဲအီၤ. နမ့ၢ်တတဲအီၤဒီး ကွဲးန့ၢ်အီၤလံာ်ဖိ, ဒီးကွဲးလီၤစံးဘျုးအီၤလၢတၢ်မနုၤအဘီတဆၢလဲၣ်. အဝဲန့ၣ်နကဒိးန့ၢ်မးသးအဂံၢ်အဘါ. နမ့ၢ် thank someone ဝဲအံၤန့ၣ် နကဒိးန့ၢ်တၢ်တမံၤမံၤ, နသးကမုာ် ပျော်ရွှင်မှုရမယ်. ပြီးတော့ ခံဘီတဘီန့ၣ်န့ၣ် keep a gratitude journal, write down three things you are grateful for each day. ကိးနံၤဒဲးမး, ပဝဲတၢ်ဝံၤပမၤတထီၣ်ဘး, ကိးနံၤဒဲးန့ၣ် ကွဲးလီၤတၢ်ဂ့ၢ်လၢနကြၢးစံးဘျုးအီၤသၢခါကိးနံၤဒဲး, မၤန့ၢ်လံာ်ဖိတဘ့ၣ်. ဘၣ်သ့ၣ်သ့ၣ်န့ၣ် ပှၤလၢအ challenge ဝဲလၢ ယကကွဲးလီၤန့ၣ် ပဆီထံအသီတၢ်အိၣ်ဖှိၣ် မ့ၢ်သုကျဲၤန့ၢ်ဝဲ notebook ဖိသ့ၣ်, သရၣ်ယကကွဲးလီၤ. နမ့ၢ် challenge လီၤ, နမ့ၢ်ပာ်လီၤနသးလၢနကကွဲးလီၤ, ကိးနံၤဒဲး နစံးဘျုးတၢ်သၢဘီကွဲးလီၤအီၤ. ကျေးဇူးတရားအကြောင်းကို သိမ်းထားပါ။ တစ်နေ့တာအတွက် သင့်ကျေးဇူးတင်သောအရာသုံးခုကို ရေးချပါ။ Keep a gratitude journal, notebook မၤဃး, write down three things you are grateful for each day. သၢခါတခါန့ၣ် practice meditation, တရားအားထုတ်ပါ, တရားအားထုတ်ပါ. မ့ၢ်သ့မ့ၢ်ဘၣ်န့ၣ်န့ၣ် ပှၤလၢအဲၣ်ဒိးမၤဝဲဒၣ် စိတ်ပဒီန့ၣ်, တၢ်ဝဲန့ၣ်တဘၣ်ဃးဒီး ဗုဒ္ဓဘာသာတခါန့ၣ်ဘၣ်နီၤ, ပှၤခရံာ်ဖိဗုဒ္ဓဘာသာဘၣ်, အဝဲန့ၣ်နဘၣ်မၤဂၢၢ်နသး, စိတ်ပဒီ, အဝဲန့ၣ်န့ၣ် သုမ့ၢ်အဲၣ်ဒိးမၤန့ၣ်န့ၣ် ပဒီ, ပတၢ်အိၣ်ဖှိၣ်ပှ့ၤသ့တမ့ၢ်နီၤ, ပဆီထံသီတၢ်အိၣ်ဖှိၣ်ပှ့ၤသ့, တမ့ၢ်အပှ့ၤဒိၣ်ဘၣ်. အိၣ်တဘိန့ၣ် တကထိတကထိယဲၢ်ပီၢ်န့ၣ် ပှၤလၢအဲၣ်ဒိးမၤန့ၣ်, တရားအားထုတ်ပါ. ဝံၤတန့ၣ် meditate to get clarity of mind to focus on grateful thoughts တဲ့, တရားအားထုတ်ပါ, ကျေးဇူးတင်တဲ့အတွေးတွေကို စိတ်ကြည်လင်စွာဖြင့် အာရုံစိုက်ကာ စိတ်နှင့်စိတ်ဓာတ်တွေ စုစည်းကာ ဆုတောင်းနေလိုက်ပါ. လၢဘၣ်ခီ slide တခါန့ၣ်န့ၣ် ကွဲးဃာ်လၢပယီၤကျိာ်အိၣ်, အကြံပြုချက်သုံးခု, ဒီးတၢ်သၢခါအံၤန့ၣ်န့ၣ် နမၤအီၤဒီး continue your journey via the lessons and tips below. ဆိုတော့ အဝဲအံၤန့ၣ်န့ၣ် နမ့ၢ်မၤအီၤန့ၣ်န့ၣ် မၤကွၢ်ကွၢ်, နသးပူၤအီၤန့ၣ်မး, ထဲနစံးဘျုးတၢ်သ့ၣ်တဖၣ်ဒီး နကွဲးလီၤဒံးအဃိသတးန့ၣ် positive thoughts ခါန့ၣ်မး အလိၤလိၤန့ၣ် ဟဲနုာ်လီၤလီၤ. တၢ်လၢအတဂ့ၤယဲန့ၣ်န့ၣ် ဟါမၢ်ဝဲကယီကယီကယီ. ပဆိကမိၣ်တၢ်အၢတၢ်သီဒီး တၢ်လၢအမၤတံာ်တာ်ပခိၣ်နူာ် တၢ်လၢအမၤပျံၤပှၤတဆၢန့ၣ် ဟါမၢ်ကွံာ်ဝဲကယီကယီလီၤ. အဝဲန့ၣ် အကြံပြုချက် ဒုးအိၣ်အါကံ, အဆိကတၢၢ်တဘီန့ၣ်, အဆိကတၢၢ်တခါန့ၣ်, ပမၤတၢ်သၢဘီအံၤလၢအဆိ, ဒီးအဝဲန့ၣ်နသးအံၤန့ၣ် ကအိၣ်ထဲတၢ်စံးဘျုး, တၢ်နကွဲးအီၤကိးနံၤဒဲးစိၤဒီး တၢ်စံးဘျုးန့ၣ်ဟဲနုာ်လီၤ. လ့လ့ တၢ်လၢအတဂ့ၤလၢနဆိကမိၣ်လၢနကစၢ်တဂ့ၤဘၣ် နဆိကမိၣ်လၢပှၤတဂ့ၤဘၣ်တခါန့ၣ် ဟါမၢ်ထီၣ်ကယီကယီကယီဖိ, ဒီးတၢ်လၢအမၤတံာ်တာ် မၤလီၤပျံၤလီၤဖုးပှၤ မၤတံာ်တာ်ပှၤတဆၢန့ၣ်န့ၣ် အဝဲန့ၣ်န့ၣ် ကဟါမၢ်ကွံာ်ဝဲကယီကယီ, ဒီးပကအိၣ်ဒီး သးအတဃီၣ်, တၢ်သ့ထံၣ် တၢ်အဂ့ၤ, သးအတဃီၣ်သ့ၣ်တဖၣ်န့ၣ် ကလုၢ်ဘၢကွံာ်ပှၤ, ဒီးပတၢ်အိၣ်မူဆူမဲာ်ညါန့ၣ် ပဘၣ်ကွၢ်ဆၢၣ်မဲာ်တၢ်မနုၤမနုၤအံၤ, ပကကွၢ်ဆၢၣ်မဲာ်အီၤလၢ တၢ်သးဂၢၢ်အပူၤ ဒီး meditation မ့ၢ် ပဒ်စ့ဝဲန့ၣ်န့ၣ် ကဟ့ၣ်နၤ မ့ၢ်ကဒ်သိး ဟ့ၣ်ဒံးတၢ်သးလီၤ ကစၢ်ယွၤဟ့ၣ်ပှၤ knowledge of truth and evil ကဟ့ၣ်နၤ တၢ်ကူၣ်သ့တၢ်သ့ၣ်ညါ တၢ်သူၣ်ဂၢၢ်သးကျၢၤလၢ နကပ့ၢ်ဖးနီၤဖး တၢ်ဂ့ၤဒီးတၢ်အၢအဆၢ, ဒီးနကပိာ်ထွဲတၢ်ဂ့ၢ်အခံန့ၣ်လီၤ. ပကမၤကွၢ်အီၤတက့ၢ်. ကဲ တနံၤညါအံၤန့ၣ် the power of positive mindset အကောင်းမြင်စိတ်၏ စွမ်းအားသ့ၣ်တဖၣ် တၢ်သ့ထံၣ် တၢ်ဂ့ၤသ့ၣ်တဖၣ် မဟါကတနံၤန့ၣ် positive thinking တနံၤညါအံၤန့ၣ်န့ၣ် the power of positive mind န့ၣ် ကမၤစၢၤပှၤ ဒ်သိးပကလဲၤဆူမဲာ်ညါ ဘၣ်ဘျီးဘၣ်ဒါ, ပကလဲၤဆူမဲာ်ညါဒ်သိး တၢ်ကမၣ်ကစှၤဝဲ ဒီးပတၢ်သူၣ်ဘူၣ်ပသးလၢယွၤအအိၣ်သ့ၣ်တဖၣ်န့ၣ် ကမ့ၢ်တၢ်သူၣ်ဘူၣ်သးလၢအဂၢၢ်အကျၢၤ လၢကမၤဂၢၢ်ပသူၣ်ပသး, ပတၢ်ဆိကမိၣ်ဆိကမး, ပတၢ်လဲၤထီၣ်က့ၤလီၤစံးကတိၤခဲလၢာ်န့ၣ်လီၤ. ဃ့ဘါထုကဖၣ်. ကစၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးလီၤ. နအိၣ်ဒီးပှၤစ့ၢ်ကီးလၢတနံၤညါအံၤအတၢ်မၤလိသကိး ဒီးတၢ်မၤလိသကိးလၢနၣ်ရံၣ်ဝံၤအဆၢကတီၢ်, ဒီးဆူညါပတၢ်အိၣ်မူအဂီၢ်န့ၣ် ပလိၣ်ဘၣ်ကစၢ်ကဟ့ၣ်ပှၤ တၢ်ကူၣ်သ့တၢ်သ့ၣ်ညါတၢ်သးဆးတဂၤစုာ်စုာ်, ဒ်သိးပကဆိကမိၣ်အီၤအဂ့ၢ်အကျိၤ, ဒီးပကအိၣ်မူ ဒ်တၢ်ဘၣ်ကစၢ်အသးအါထီၣ် ဒီးပတၢ်ကမၣ်ကစှၤဝဲ, ဒီးပတၢ်အိၣ်မူ တၢ်စံးကတိၤလဲၤထီၣ်က့ၤလီၤဖံးမၤခဲလၢာ်ကအိၣ်ဒီးအထူးအစီအလၤကပီၤ, ဒီးပဝဲပထံကီၢ်လီၤဆီဒၣ်တၢ်, ပပှၤကလုာ်သ့ၣ်တဖၣ်မ့ၢ်ဂ့ၤ ကလုာ်ခဲလၢာ်မ့ၢ်ဂ့ၤ, လၢတၢ်ဒုးဆူၣ်ဝဲအထံကီၢ်သ့ၣ်တဖၣ်န့ၣ်, ပအိၣ်ဒီးသးအတၢ်ဆါကိးဂၤဒဲး, ဒီးတၢ်မၤပျံၤမၤဖုးတၢ်အၢတၢ်သီသ့ၣ်တဖၣ် လုၢ်ဘၢက့ၤကွံာ်ပှၤ, တုၤဒၣ်လဲာ်ပဆိကမိၣ်လီၤပသးလၢပဆၢထၢၣ်တန့ၢ်လၢၤဘၣ် ပလဲၤဆူညါတသ့လၢၤဘၣ်န့ၣ်လီၤ. ကစၢ်ဧၢ, ဝံသးစူၤ တၢ်မၤလိမၤဒိးလၢပမၤလိသ့ၣ်တဖၣ်အံၤ သုတကဲထီၣ်ကလီကလီတဂ့ၤ, ကဟ့ၣ်ပှၤ သးအတၢ်ဂံၢ်တၢ်ဘါ, နီၢ်ခိအတၢ်ဂံၢ်တၢ်ဘါ, ဃုာ်ဒီးယွၤအသးမုၢ်စီဆှံ, ဒီးပကလဲၤဆူညါဒီးတၢ်ဂံၢ်တၢ်ဘါသ့ၣ်တဖၣ်အံၤခဲလၢာ်, ဒီးစံးဘျုးနၤထီဘိ, သူၣ်ဖှံသးညီလၢပအိၣ်မူဆၢကတီၢ်, ဒ်ကစၢ်ဟ့ၣ်ပှၤတၢ်သ့ၣ်တဖၣ်အံၤ ပကပာ်ကဲအီၤ, ဒီးအိၣ်မူဒ်တၢ်ဘၣ်နသးကသ့အီၤမၤစၢၤတက့ၢ်. ပျၢ်လၢပတၢ်ဂံၢ်စံးဘါစၢ်, ပအးလီၤနီၢ်ခိနီၢ်သးဆၢကတီၢ် တၢ်ခဲလၢာ်လၢကစၢ်စုပူၤ, ဆှၢက့ၤပှၤလၢနစုစီဆှံ, လၢခရံာ်မံၤအဃိပဃ့ဒီးပစံးဘျုးစံးထီၣ်ပတြၢၤနဘျုးနဖှိၣ်လီၤတၢ်အံၤကစၢ်သးဘိယွၤဧၢ, အၤမ့ၣ်. တၢ်သံကွၢ်အိၣ်ဒံးဧါ. မၤမၤဟါဟါဟါလီၤ. ကဲ, ပသရၣ်ဒိၣ်ကဟဲမၤန့ၢ်ပှၤဟါဟါအသီတဘျီဒီး ပကအိၣ်ဒီးတၢ်ဂံၢ်တၢ်ဘါ. ကဲ ဟါဟါန့ၣ် တနံၤအံၤပကမၤသရၣ်မုၣ်စၢ်လါမုၣ်တဂၤ, သရၣ်မုၣ်စၢ်လါမုၣ်တဂၤ, ကဲညါစၢ်ဒီး, ဟါဟါ, ညါဘိပာ်ဒံးဧါ, သရၣ်မနၤ, သရၣ်မနၤလၢတလးကဲ ဟါဟါ ကဲ သရၣ်မနၤ ယညါစၢ်လါ ယ ကျွန်တော် လုပ်မယ်နော်။ ဒီနေ့ ကျွန်တော် 15 နှစ်ပဲ ကျန်တော့တယ်နော်။ အသက် 15 နှစ်လောက်ပဲ ကျန်တော့တယ်။ I can do it. ကဲ ဆရာမဆလာ အလယ်မှာနေမယ်။ ဆရာမနၤ ဟိုဘက်မှာနေ။ Lady first ဆိုတော့ ပ ပကမၤဒ်လဲၣ်ဖိသၣ်, ပမၤဟးဟးလၢဘဲၣ်ဟးလၢညၣ်ဒံးဧါ. ဟးဟးဒီးဟ့ၣ်ဘၣ်ဆၢထၢၣ်လီၤ. စံးအီၤဘၣ်ပာ်, ပဘၣ်မၤသၢဘျီ, စံးအီၤဘၣ်ပာ်, ပဘၣ်မၤ, ပကမၤ, ပကဘၣ်ပာ်စုဒ်လီၤနီၤ. မ့ၢ်တန့ၣ်န့ၣ်န့ၣ် ပကမၤ အထီထဲလဲၣ်, မ့ၢ်ကဒ်သိးကိးတၢ် ပတကတၢၢ်လၢၤနီတဘျီ, ပဘၣ်မၤအထီထဲလဲၣ်, မ့ၢ်ဧါ. မ့ၢ်ဒ်န့ၣ်န့ၣ် ပကမၤဟးဟးန့ၣ်န့ၣ်သၢဘျီနီၤ, သၢဘျီနီၤ. ယဘၣ်မၤလၢညါမ့ၢ် ပဘၣ်မၤဒ်သိးသိးလဲၣ်, ပကမၤသးကဲ, ဟးဟး, ဟးဟး, ဟးဟး. တနံၤလၢသၢဘီဝဲပစ့နံၤဖးယံၤတကတၢၢ်, ကဲဆရာမန, လီၤက့ၤလီၤ. ဆရာလေး မျက်နှာလေး ဖောင်းဖောင်းလာဦးမယ်. ဟးဟးဟး, ဟးဟး, ဟးဟး. ဘၣ်သရၣ်လီၤ, ဒ်ပတဟဲ, ဘၣ်သရၣ်ဒိၣ်ကဲကဲ, ယကန့ၣ် ယမဲာ်ထံမဲာ်နိထီၣ်ဘၣ်သး. သရၣ်ဘၣ်ဟးဟးမံမး, ယဲ, ကဲ, ပကနံၤသၢဘီသၢဘီနီၤ, ယဲကနံၤသၢဘီ ယကနံၤသၢဘီလၢနံၤပှၤခံနီၤ. ကဲ, ကဲလၢ, ကဲ, အဖု အဖုအိၣ်တဂၤ, အဖု, အဖုဟဲလဲၣ်, သရၣ်ဖုဒၣ်မၢလီၤ ကဲအဖုဟဲနံၤအီၤတဘီ, ကဲအဖုဟဲနံၤအီၤဟးဟးဘီမး, အလၢနံၤဟးယံၤဒီးအပျိာ်ဆါဘၣ်သး, ကဲအဖုဟဲနံၤအီၤမး, ဆါစံဘိၣ် ဆါစံဘိၣ်အဖု တဂၤယဲယမၤန့ၢ်အနံၤလီၤ, ယမ့ၢ်နံၤဒ်လီၤက့ၤတဘၣ်ဃါယၤအံၤနီၤ, အဒ်သရၣ်ဖီလာ်စ့တဲ, ကဲဖု, နနံၤဘၣ်, နံၤဘျီပကပိာ်နခံ, ခံနနံၤတၢ်ပကပိာ်နခံ. မၤန့ၢ်အါထီၣ်တၢ်မၤလိတခါ နံၤလီၤမး, ကဲ I can do it. I can do it နီၤ, ပမၤအဘီအဘီစံလဲၣ်, မၤယဲၢ်ဘီနီၤ, I can do it, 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 ယဘီတကးလၢၤဘၣ်လၢ I can do it, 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 I can do it. I can do it, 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 I can do it. အဖိအတီၤတၢ်နၤ, အဖိအတီၤတၢ်နၤ, ဘၣ်မၤဒ်လဲၣ်, I can, I can, I can do it. သရၣ်, သရၣ်, သရၣ်ဘၣ် I can do it နီၤ. One, two, three, four. I can do it, I can do it, I can do it, I can do cold. I can do it, I can, I can do it. တခါကၠီကဘၣ်ကိးသရၣ်မုၣ်ဖီလာ်စ့တလါတဘျီမးသ့, ပဘၣ်မၤ exercise လၢခိၣ်နူာ်အီၤလၢသးအီၤလၢ တၢ်ချၢဒီးတၢ်ဘှံးအီၤလီၤကွၢ်, လဲၤလဲၤပစံးဘျုးသရၣ်မုၣ်ဒိၣ်မး ဒီးက့ၤက့ၤ တၢ်ဘျုးဒိၣ်မးလီၤ. ပစံးဘျုးဘၣ်ပသရၣ်မုၣ်လၢတနံၤညါအံၤ ဟ့ၣ်ခီဟ့ၣ်နီၤပှၤလၢတၢ်သိၣ်လိသ့ၣ်တဖၣ်, ဒီးမ့ၢ်တၢ်လၢအကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်နီၢ်နီၢ်လၢပတၢ်အိၣ်မူခါဆူညါအဂီၢ်အဃိဒီး ပသးခုဒိၣ်မး ဒီးပစံးဘျုးဘၣ်ပသရၣ်မုၣ်ဒိၣ်နီၢ်မး လၢဟ့ၣ်ပှၤတၢ်ဆၢကတီၢ် ဒီးတကးဒံးဘၣ်ဟ့ၣ်ခီဟ့ၣ်နီၤပှၤလၢတၢ်သိၣ်လိသ့ၣ်တဖၣ်အဃိဒီး ပသးခုစံးဘျုးဘၣ်ပသရၣ်မုၣ်ဒိၣ်ဒိၣ်အါအါစ့ၢ်ကီးန့ၣ်လီၤ. ဒီးအခဲအံၤန့ၣ် ပကဟံးန့ၢ်တၢ်အိၣ်ဘှံးတစိၢ်ဖိ ဒီးပကပာ်ဘှံးစ့ၢ်ကီး စဲးဖီကဟၣ်သ့ၣ်တဖၣ်တစိၢ်ဖိ, ပကက့ၤစးထီၣ်က့ၤလၢ 12 နၣ်ရံၣ် 15 နီၤ, 12 နၣ်ရံၣ် 15 မံးနံး ပကက့ၤစးထီၣ်က့ၤ, ဒီးပကစးထီၣ်က့ၤလၢမုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်, ပဝဲၢ်မုၢ်သရၣ်မုၣ်ကဲဘျုးဖီ အဝဲဒၣ်ကတီခိၣ်ရိၣ်မဲက့ၤန့ၢ်ပှၤန့ၣ်လီၤ. ပကစးထီၣ်က့ၤလၢ 12 နၣ်ရံၣ်ဒီး 15 မံးနံး တီတီအဆၢကတီၢ်န့ၣ်လီၤ.